Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး Saw Karen Storybook န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖါကီၢ်ဝါ, အဃိန့ၣ်ဘၣ်ဃးလၢဖါကီၢ်ဝါအဂ့ၢ်အကျိၤန့ၣ် ကမၤဝဲသးဒ်လဲၣ်. အဃိန့ၣ်, ခဲဒီးပကလဲၤဟ့ၣ်ဂံၢ်ဘါဆိလၢ ပှၤလၢဖါကီၢ်ဝါထံၣ်, ပှၤတၢ်တဲစိၤတဲဒိဝဲလၢ ပျၢၤလၢညါတဘျီ, တဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ် အိၣ်သူၣ်လီၤဝဲအသးလၢ ထံစၢၢ်ကွၢ်ခံလၢ ကစၢၢ်ခံကလိကျါလီၤတၢ်တဲဝဲ, တဘူးဒီးပှၤဒူပှၤတဝီလၢအဂုၤအဂၤဘၣ်. မ့ၢ်ဘၣ်သးလဲၤလၢတဝီတဖျၢၣ်ဘၣ်တဖျၢၣ်န့ၣ် တၢ်ဘၣ်ဒီဒီသီကျဲ ခံသီသၢသီကျဲန့ၣ် အိၣ်ကဒီးတနီၤက့ၤ အဃိန့ၣ်, တၢ်တဝီတဖျၢၣ်န့ၣ် ခိၣ်ဃၢၤန့ၣ် တၢ်အိၣ်ထဲန့ၣ်ပှၢ်လီၤတၢ်တဲဝဲ, တၢ်မ့ၢ်ဘၣ်လဲၤလၢတဝီအဂၤသ့ၣ်ဂ့ၤ ကဘၣ်လဲၤခီပှၤလီၤ. ကလဲၤလၢလံာ်သ့ၣ်, ကလဲၤလၢကျဲပျီပျီသ့ၣ်တအိၣ်ဘၣ်. အဃိန့ၣ်လၢ တဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီးမိၤဆိတဂၤ, မိၤဆိတဂၤန့ၣ် ပှၤဘၣ်တၢ်ကိးမံၤကိးသးလၢဖါကီၢ်ဝါ, ဒီးတၢ်တဲဝဲတၢ်လၢဖါကီၢ်ဝါန့ၣ် ကဲဝဲဒၣ်ကၠီပှၢ်လီၤ. ကစၢ်ဒုးသးနံၣ်အိၣ်လံ, ထီၣ်ဘးလၢ30လၢနံၣ်, မ့မ့ၢ်လၢအတမူတကိးအရဲၣ်နဲအီၤဒုးဒုး အပှၤထီၣ်ပှၢ်တၢ်န့ၢ်ဖိန့ၢ်လံၤန့ၢ်ဖိန့ၢ်မါလၢာ်ကၠီ ဒီးတဝီတဖျၢၣ်န့ၣ် ဟံၣ်ခိၣ်ဒုးထီၣ်ဘးလၢ10ဘျဲၣ်ဘျဲၣ်န့ၣ်, ဒ်သိးလၢပှၤဒူဖိပှၤတဝီဖိန့ၣ် တၢ်လုၢ်လီၤနီၢ်ခိသးသမူန့ၣ် မ့ၢ်ဒၣ်တၢ်ဖဲအီၤခုဖဲအီၤသံလီၤ. တၢ်ထူစံာ်လိာ်ပှဲၤတအိၣ်ဘၣ်. မ့ၢ်ဒၣ်ပှၤအီၣ်ကစၢၢ်အီၣ်ကလိအီၣ်သ့ၣ်ဒိၣ်တၢ်ပှၢ်, ဃုအီၣ်ဃးအီၣ်ကဲအီၣ်မိၢ်မုၣ်ကဲအီၣ်မိၢ်ဆိ ဘၣ်ဆၣ်သနာ်က့န့ၣ်န့ၣ် ပှၤဖဲအီၣ်ခုဖဲအီၤသံကိးဂၤလီၤ. ပှၤတဖဲအီၣ်ခုဖဲအီၤသံ ပှၤတမၤအီၣ်ဘုမၤအီၣ်ဟုဘၣ်န့ၣ်, တၢ်တဲဝဲအိၣ်ဒၣ်မိၤဆိဖါကီၢ်ဝါတဂၤလီၤ. မိၤဆိဖါကီၢ်ဝါန့ၣ် လုၢ်လီၤနီၢ်ခိသးသမူန့ၣ် ခးအီၤတၢ်လီၤ. န့ၢ်အီၤဝဲတၢ်ဖိလံၤဖိဃၢ်န့ၣ် န့ၢ်အီၤဝဲတၢ်ဖံးတၢ်ညၣ်န့ၣ် တၢ်ဟဲက့ၤတလဲအီၤဝဲဒီးဘုဘ့ၣ်ဟုသးအံသးမိၢ်ဂ့ၤန့ၣ် မၤဝဲဒၣ်ယါန့ၣ်လီၤ. ဒီးတၢ်တဲဝဲတၢ်လၢ မိၤဆိဖါကီၢ်ဝါန့ၣ် အိၣ်ဝဲလၢဒူပူၤတဝီပူၤန့ၣ် ပှၤယီၢ်ထီၣ်အခီၣ်လီၢ်တချုးနီတဂၤဘၣ်. ကဲဝဲမိၤဆိဖါဒိၣ်, ပှၤကစၢ်န့ၣ်ကဲဝဲပှၤတဂၤလၢဘုၣ် နီၣ်ထိၣ်ဖိဆီဖိမုၣ် အဒၢးဖးလၢ်န့ၣ် ဆီန့ၣ်အိၣ်မးဖဲန့ၣ် အဝဲဃုကုာ်နွံကုာ်ညါ, ဆီန့ၣ်အတၢ်အိၣ်မးဖဲန့ၣ် တဘျုးလၢအဃၢ်တဘျုးလၢအထၢညါ, ဘုၣ်ထီၣ်သ့ၣ်မုၢ်က့ၤ တဘျီန့ၣ် တၢ်တနံၤန့ၣ် မိၤဆိဖါကီၢ်ဝါန့ၣ် ဖးပျဲၢ်ဆ့ၣ်နီၤလၢဒၢးန့ၣ်, ဆ့ၣ်နီၤလၢအဒၢးသးလၢ်ပူၤန့ၣ် ဒၢးဖးဒိၣ်ဖိတဖျၢၣ်ညါက့ၤ အိၣ်ဝဲတဂၤလီၤ. ဆ့ၣ်နီၤလၢသးလၢ်ပူၤန့ၣ် ပှၤဖးပျဲၢ်ဘိအထံချီဖိ, အဝဲအီထံချီန့ၣ် ဆ့ၣ်နီၤစွဲလၢဃဲ ဃဲဃဲ ဆိကမိၣ်တၢ်လၢခူဂ့ၢ်ပှၤဂ့ၤလီၤ. တဘျီဖိဒီးလၢဒၢးခီၣ်ထံးန့ၣ် တၢ်ကလုၢ်သီၣ်, အၢ ဖိဒိၣ်, အၢ ဖိဒိၣ်ကီၢ်ဝါ မ့ၢ်မတဂၤဟဲကိးဒီးယဂၤလဲၣ်. တဘျီန့ၣ် မိၤဆိဖါကီၢ်ဝါန့ၣ် ကိးဆၢ အၢ မတဂၤလီၤ, ဟဲကိးလၢခိၣ်လာ်ဒ့န့ၣ် ဟဲထီၣ်လၢဒၢးပူၤသု. တဘျီန့ၣ် တၢ်လဲၤထီၣ်ဒီးဘၣ်လၢပှၤဒီမါဝၤခံဂၤန့ၣ်, ဘၣ်လၢမုၢ်ဂၤဒီးဖါတံၢ်ဒီမါဝၤခံဂၤန့ၣ် အတၢ်န့ၣ်အိၣ်အဒၢးန့ၣ် ဘူးလိာ်သးဒီးဖါကီၢ်ဝါယံၤလီၤ. တဘျီန့ၣ် လဲၤထီၣ်တုၤလီၤဒီး အၢ ဖျီၣ်ပှၤ နံၤလၢဂ့ၤဖိဒိၣ် နံၤလၢဂ့ၤဖိဒိၣ်, နံၤလၢဂ့ၤ မုၢ်ဂၤဖါတံၢ် လဲၤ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  ဟဲဆ့ၣ်နီၤလၢထံၣ် မုၢ်ဂၤဖါတံၢ်ဖဲန့ၣ် ဟံးအလဲၤဆ့ၣ်နီၤန့ၣ် လဲၤတၢ်တဲသကိးတၢ်ယၢ်ခီယၢ်ခီ ဆ့ၣ်နီၤဘိလီၤထံချီတဘ့ၣ်အဃိန့ၣ်, တၢ်တဲအီၤပှၤ ဖိဒိၣ်ဧၢ, အဲၣ်ဒုးမုၢ်ဂၤတဲဒုး တမံၤဂ့ၤတမံၤဂ့ၤန့ၣ် အဲၣ်ဒုးဒီးပှၤ သးသူအီၤမၤသးလၢတၢ်နၢဃိတၢ်မံၤလၢ် မ့ၢ်ဘၣ်ဆံးယံာ်လၢနကလဲၤဃုအီၣ်ဃးအီၣ်ကဒီးတၢ်လၢခိပူၤပှၢ်ပူၤလဲၣ် တၢ်တဲအီၤဖိဒိၣ် သ့ၣ်ညါဘၣ်နၤ တၢ်တဲအီၤမုၢ်ဂၤဖါတံၢ်, အအံၤဒီးမၤကလဲၤကလဲၤဆိကမိၣ်ခဲဂီၤဒုးပှၤ, ယကဘၣ်လိၤဝဲကဒီးလီၤနၤဧၢ, ဘၣ်မနုၤအဃိလဲၣ် ယအိၣ်ဘှံးအိၣ်သါလၢဟံၣ်ဒုး နထီၣ်ဘးတၢ်ခံနွံဘျဲၣ်လံ အဃိန့ၣ်ဒီး ယကဘၣ်လဲၤဃုအီၣ်ဃးတၢ်ဆိကမိၣ်ခဲဂီၤဒုး ယကဘၣ်ဘျိးလဲၣ်နၤ, ဘၣ်ပိာ်, ပှၤ, တဘျီန့ၣ်တၢ်တဲဝဲမုၢ်ဂၤတဂၤန့ၣ် အဝဲဟဲန့ၣ်တမ့ၢ်ဟဲခီလီၤက့ၤဘၣ်, အဝဲဟဲကၠီၣ်ဝဲဒီးတၢ်ဘိၣ်တၢ်စှၢဖဲန့ၣ်တဘိၣ်, ဘိၣ်ဝဲလၢ အဝဲ ဖးကမၣ်ပူၤန့ၣ် ပှၤဘၣ်ဖဲန့ၣ် မၤဒီးဘုဘ့ၣ်ဟုသးအံသးမူဂ့ၤန့ၣ် တဘျီနၤဝဲတဲပှၤတၢ်တဲအီၤဖိဒိၣ် နဒုးမုၢ်ဂၤဖါတံၢ်ဒုးနသ့ၣ်ညါ ပဂ့ၢ်ပကျိၤလီၤ. ဝဲဒၣ်န့ၣ် ပတအိၣ်သံအိၣ်ဘါအိၣ်ပၢၤအိၣ်ဆိးအိၣ်ဘှဲဘၣ်. နီၢ်မ့ၢ်ဒၣ်ပှၤကညီပှၤကစၢၢ်ခိၣ်ကဲဒုးအိၣ်ဒၣ်လၢဘံဘ့ၣ်ဟုသးအံသးမိၢ်ဂ့ၤလီၤ တၢ်တဲအီၤဖိဒိၣ်. ပှၤနၢ်ဝံသးစူၤလီၤ မုၢ်ဂၤဖါတံၢ်ဒုးန့ၣ်နီၢ် တဘျီညါဒုး ပှၤဘၣ်သးအီၣ်မၤသးလၢတၢ်ဟိညၣ်ဃ့သ့ၣ်, ပှၤမၤသးလၢထိးမံၤသ့ၣ် လၢန့ၣ်တကရၢနၤ. အဃိဒီးဖိဒိၣ် နလဲၤဃုအီၣ်မ့ၢ်ဘၣ်ဃီဒီး သးပ့ၤနီၣ်မုၢ်ဂၤဖါတံၢ်တဂ့ၤနီၤ. အအံၤ အဘူးအလဲဒုးမုၢ်ဂၤဖါတံၢ်ကဟ့ၣ်နၤလၢဘံဘ့ၣ်ဟုသးတခဲလီၤ. ပှၤကွၢ်ဝဲဟုသးဒုး နတၢ်အိၣ်မးဖဲန့ၣ်တစှၤဖးဒိၣ်ညါက့ၤ, ကနဲမံၤ ကနဲပှၤခိၣ်ခံဖျၢၣ်ညါက့ၤ. တဘျီဒီး အဝဲဟ့ၣ်လီၤဝဲမိၤဆိဖါကီၢ်ဝါဒီး ဖါကီၢ်ဝါန့ၣ်ပာ်တၢ်နထံဃဲဃဲဖဲန့ၣ်တဲသကိးဒီးဖဲန့ၣ်ယၢ်ခီယၢ်ခီ ဖါကီၢ်ဝါတဲ မုၢ်ဂၤဖါတံၢ် ဒီးတလိၣ်စံးဘၣ်ကိၢ်ဘၣ်ဂီၤဘၣ်. ယမ့ၢ်လဲၤလၢခူပူၤပှၢ်ပူၤန့ၣ် အါလၢပှၤဒူဖိတဝီဖိန့ၣ် အီၣ်ဘၣ်ဝဲကိးဂၤဒဲးလီၤ. အဝဲတၢၣ်ပီၣ်တၢၣ်ပီတဲသကိးဒီးဖဲန့ၣ်တဘံၣ်အဖိဝံၤဒီး ပှၤနီၢ်ဒါမါဝဲဖဲန့ၣ်ခံဂၤန့ၣ်က့ၤဝဲလၢဟံၣ်အဃီန့ၣ် အသုသ့ၣ်န့ၣ်အိၣ်အဒၢးန့ၣ်တဘူးတယံၤဒီးဖါကီၢ်ဝါဘၣ်. ဖါကီၢ်ဝါန့ၣ် အဒၢးန့ၣ်မ့ၢ်ကိးပသူဝဲန့ၣ် နၢ်ဟူဝဲလီၤ. နာ်က့တဖျၢၣ်ဒီးတဖျၢၣ်ဒုး နကဘၣ်လဲၤအိၣ်တစဲးဖိညါက့ၤ, ခံပနံၣ်အသၢပနံၣ်အဖဲန့ၣ်ညါက့ၤ. တၢ်တဲဝဲ နၢ်စိၤဆၢကတီၢ်ခဲခါဖဲန့ၣ်ခါဒီး ဒ်သိးလၢပှၤကူပှၤကညီသ့ၣ်န့ၣ် တအီၣ်ဂုာ်လီဟီၣ်ခိၣ်ကပံာ်ဘၣ်. ပှၤဖဲးမ့ၢ်မုာ်တဂၤဒီးပှၤဖဲး, ပှၤမၤဃုာ်မ့ၢ်မုာ်တဂၤဒီးပှၤတၢ်လီၤ တဒ်သိးဆၢကတီၢ်ခဲခါခဲဘၣ်. ဆၢကတီၢ်ခဲခါခဲဘျီဒုး ဟီၣ်ခိၣ်မးတ free လၢၤဘၣ်နၤ, ဟီၣ်ခိၣ်ဒၣ်ပှ့ၤနၤ, တလီၤဆီဒီးပှၤလဲၤတ့လီၤဝဲယံၤဘၣ်. အီတဘျီန့ၣ် နၢ်မိၤဆိဖါကီၢ်ဝါန့ၣ် တုၤလီၤလၢမုၢ်ဘၣ်လီၤတဘျီန့ၣ် ဖါပျဲၢ်မၤအီၣ်မၤအီကတဲာ်ကတီၤထီၣ်ဝဲသးန့ၣ်, နကတဲာ်ကတီၤထီၣ်ဝဲသးဝံၤန့ၣ် အဝဲန့ၣ် ကတီၤဝဲအကျိန့ၣ်ခံကျိာ်, တၢ်လၢ မိၤဆိဖါကီၢ်ဝါန့ၣ် အဝဲမ့ၢ်ဟးလၢခူပူၤပှၢ်ပူၤတဘျီဂ့ၤတဘျီဂ့ၤန့ၣ် အကျိန့ၣ် အါလၢမၤဝဲခံကျိာ်, အခးဝဲတၢ်အၢတၢ်သီတၢ်ဒူတၢ်ကိၢ်တၢ်ဝံတၢ်နါန့ၣ်တကျိာ်, ဒီးမ့မ့ၢ်လၢ အဝဲတကျိာ်န့ၣ် ခးအီၤဒၣ်လၢတၢ်မံၤလၢ်လီၤ. အဃိန့ၣ် အဝဲမၤဝဲကျိန့ၣ်ခံကျိာ်, မ့မ့ၢ်လၢခးဝဲတၢ်မံၤလၢ်တကျိာ်န့ၣ် မၤသးတၢ်ပျီန့ၣ် ဖုဖုတစဲးဖိ ဆံးလီၤတစဲးဖိ, မ့မ့ၢ်လၢခးတၢ်ဝံတၢ်နါတၢ်ဒူတၢ်ကိၢ်တကျိာ်န့ၣ်ဒုး အပှၤဖးန့ၣ်, တၢ်တဲဝဲအပျီဒုး ကဘၣ်မးဖဲန့ၣ်တချံညါ, ပှၤဒီးတီၢ်ယ့ အဝဲကတဲာ်ကတီၤထီၣ်ဝဲကျိချံပှၤသးလိာ်ချံဝံၤန့ၣ် တၢ်ပှၤဖးန့ၣ်တမၤစရံးဖိဘၣ်နၤဧၢ, တလီၤဆီဒီးကီၢ်သးဝါယံၤဘၣ်. အပျဲၢ်ဟးခးအီၤတၢ်မံၤလၢ်တမၤစရံးဖိဘၣ် မၤဝဲလၢတလိဒိလီၤ. နကတဲာ်ကတီၤထီၣ်သးခဲလၢာ်ခဲဆ့ ဘိၣ်ထီၣ်ဝဲဘံဘ့ၣ်ဟုသးဝံၤန့ၣ် တၢ်မုၢ်ခံတုၤန့ၣ်ဒီး အီၣ်မ့ၤအီထံဘုၣ်ထိၣ်ဆၣ်ဆီဆၣ်ဝံၤဒီးတီၢ်လီၤမံဝဲနၤ, မံ မံမံတုၤလၢ ဆီအိၣ်အိၣ်ဝဲသၢဝီတဝီန့ၣ်, ဖါပျဲၢ်ဂဲၤထၢၣ်မၤအီၣ်မၤအီဘိၣ်ထီၣ်မ့ၤဖိထံဖိဝံၤန့ၣ် စံၣ်လီၤဒီး အဝဲလဲၤလၢ မုၢ်ဂၤဖါတံၢ်လၢအတၢ်ဟဲလၢအမါဟးဒၢးဖဲန့ၣ်ခံဂၤန့ၣ်, အဝဲလဲၤတုၤလီၤဒုးကိး အၢ မုၢ်ဂၤဖါတံၢ်, အၢ မတၤတဂၤကိးလၢကဒီးကဂၤလီၤ, နဖိဒိၣ်ဖါကီၢ်ဝါဧါ, ဂီၤလၢဂ့ၤ ဂီၤလၢဂ့ၤ ဖိဒိၣ် ဖိဒိၣ် အပှၤဆိကမိၣ်လၢမတၤတဂၤလဲၤဒီး, တဘျီန့ၣ် တၢ်တဲအီၤဒီးဖိဒိၣ်, နကလဲၤလၢအံၤ, တၢ်တဲအီၤမုၢ်ဂၤဖါတံၢ်ဧၢ, ကလီကလီ ပှၤကလဲၤတၢ်ဒ်မ့ၢ်နလိၣ်ဘၣ်သုတၢ်မၤစၢၤတစဲးဖိ နမ့ၢ်သုမၤစၢၤယၤကသ့ဧါ. မုၢ်ဂၤဖါတံၢ်ဖဲန့ၣ်ခံဂၤကွၢ်လီၤမဲာ် တၢ်တဲအီၤဖိဒိၣ်, နလိၣ်ဘၣ်ပတၢ်မၤစၢၤန့ၣ် ပသ့ၣ်ညါပာ်လံ အဃိန့ၣ်ဒီး ပဂၢၤထီၣ်ဂီၤမး, နပှၤဂၢၤထီၣ်ဂီၤလၢပမဲာ်ညါဒ်အိၣ် လၢပဘၣ်လဲၤလၢခုးလၢသံၣ်န့ၣ် တၢ်မ့ၢ်သးဝဲဃီဒီး ပဖိပလံၤဒ်လွဲၢ်လံ, ပကစၢ်န့ၣ် ပမၤဘှဲဘှဲလီၤဒီး တလိၣ်ဘၣ်ကိၢ်ဘၣ်ဂီၤဘၣ်, တၢ်တဲအီၤဖိဒိၣ်, လွဲၢ်တခီလွဲၢ်တခီ ဘၣ်ဃးလၢနထိၣ်ဖိဆီဖိ နထိၣ်ဖိထီဖိန့ၣ် ပကလဲၤဘုၣ်လီၤန့ၢ်နၤဆၣ် ပကလဲၤကွၢ်န့ၢ်နၤမူနီၢ်လီၤ, နဒၢးခိၣ်လီၢ်ပူၤန့ၣ် ပကခွဲသိၣ်ခွဲပျီန့ၢ်နၤကနၤလီၤ. တဘျီဒီးမိၤဆိဖါကီၢ်ဝါန့ၣ် စံးဘျုးစံးဖှိၣ်ဝဲအီၤဃဲဃဲဝံၤန့ၣ် နဖါပျဲၢ်လွဲၢ်, အမိၤဆိဖါကီၢ်ဝါန့ၣ် လဲၤထီၣ်ဝဲလၢမုၢ်ထီၣ်တကပၤန့ၣ်, နဝဲလွဲၢ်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 ထီၣ်ထီၣ် တၢ်လဲၤတလၢက့ၤဝဲတဝီထီၣ်ဝဲတၢ်ပျိၢ်ခိၣ်လံ. တဘျီန့ၣ် အဖါပျဲၢ်ပိာ်ထီၣ်ဝဲတၢ်ပျိၢ်ခိၣ်တုၤလၢတၢ်ကၠိခိၣ်တဘျီဒီး ကွၢ်လီၤဝဲတဝီပူၤန့ၣ် တၢ်ဒီးသ့ၣ်ဖိဝၣ်ဖိမဲထီၣ်လါဟ့ပှၢ်သယုၢ်သညိ ဒီးထိၣ်ဖိလံၣ်ဖိပှ့ၤန့ၣ် အပှၤပှၤပှၤကွၢ်ကၠိဝဲတဝီန့ၣ် ဒီးခိၣ်ဖျါဒၣ်သၢဖျၢၣ်လွံၢ်ဖျၢၣ်န့ၣ် အဖါပျဲၢ်ဆ့ၣ်နီၤဘှံးအိၣ်သးဖဲတတီၤဖိန့ၣ်, ဆ့ၣ်နီၤအီၣ်မီၢ်ခွါ, လၢမိၤဆိဖါကီၢ်ဝါန့ၣ် အဖါပျဲၢ်မၤမီၢ်ကွံာ်လၢဆူၣ်ယံၤနၤဧၢနီၤ. တဘျီန့ၣ် အဝဲအိၣ်ဘှံးအိၣ်သါအီထံအနီဖဲန့ၣ်တဘျီဖိဒီး အဝဲလွဲၢ်ပိာ်ဝဲတၢ်လူၤပျိၢ်ခိၣ်န့ၣ်လွဲၢ် လွဲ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 န့ၣ် ပှၤလွဲဝဲတၢ်န့ၣ် ကတုၤလၢမုၢ်ထူၣ်ပှၢ်ဂၤန့ၣ် ပှၤကွၢ်ကၠိဝဲပှၢ်ဖျါလၢအမဲာ်ညါတပှၢ်န့ၣ် ဖးပျဲၢ်ဆိကမိၣ်ဒၣ်ယၤခီ ယၤခီ ပှၤ ပှၢ်တဘ့ၣ်ဒုး နယတလဲၤတုၤက့ၤတုၤဘၣ်ဒုး လၢလဲၤမံအီၣ်ခီၣ်ဘၣ်တၢ်ဒုး နီတဘျီဘၣ်နၤ. ဘၣ်ဆၣ်သနာ်က့ဒုး မ့မ့ၢ်လၢအခိၣ်အဃၢၤလဲၤဃုအီၣ်ခီၣ်ဘၣ်တၢ်ဒုးလွဲနၤ. ဘၣ်ပိာ် တဘျီန့ၣ် အဝဲန့ၣ်လဲၤကွၢ်တၢ်ယၤခီ ယၤခီ လွဲလွဲတဘ့ၣ်အဖိဒီး လဲၤယီၢ်လီၤဝဲပှၢ်တဘ့ၣ်နၢ်ပူၤန့ၣ် လဲၤယီၢ်လီၤဝဲပှၢ်တဘ့ၣ်နၢ်ပူၤဒုး မုၢ်ဒုးအိၣ်ဒံးဒီဒူၣ်ဒံး ဟးဆှးဆှးဒီးအါ ဖးပျဲၢ်ကွၢ်ကၠိဝဲလၢ တၢ်မဲာ်ညါန့ၣ် အဝဲထံၣ်ထုးပသံဝဲသ့ၣ်ဝါလီပှၢ်သံပနုာ်တခိၣ်နၤ. သ့ၣ်ဝါလီတခိၣ်န့ၣ် ကဘၣ်ခံပီၢ်ဟုန့ၣ် ဒီးပှၢ်တဘ့ၣ်နၢ်ပူၤနာ်က့ တၢ်တဲဝဲဘၣ်ဃးလၢဆၣ်ဖိကီၢ်ဖိတၢ်ဖိလံၤဖိဃာ်ဒီး နခီလီၤဒ်နကွၢ်ဂ့ၤက့ၤလီၤ. တဘျီန့ၣ် အဝဲလွဲဝဲတုၤ ပှၢ်လွဲဝဲတုၤန့ၣ် ကွၢ်ဝဲအပီၤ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  သ့ၣ်ဝါလီမီပူၤအိၣ်ဖဲတပူၤမုၢ် ပှၢ်မီပူၤတပူၤဒုးကနးနၤ မီအံသၣ်ပူၤဝဲ မီပူၤဝဲန့ၣ် တၢ်ဟီနၤတၢ်တဲဝဲ ဆၣ်ဖိကီၢ်ဖိလဲၤအီၣ်တၢ်ဒုး ပှၢ်လီၢ်မျိုးစုံ အိၣ်ဒီးထီတံၢ်ဒီးထီမံ အကစၢ်ဆိကမိၣ်ထီၣ်ဝဲလၢအသးပူၤ နတၢ်ဘံၣ်တၢ်တြီလၢတပၤအံၤ အဘၣ်ဃးလၢမိၤဆိလၢဂုၢ်ဂၤဒုးအိၣ်နၤတဝီဝံၤ ဘၣ်ဆၣ်နာ်က့တၢ်လၢအံၤတရၢဒုး ပှၤတဟဲဃုအီၣ်ဃာ်တၢ်နီတဘျီဘၣ်နၤဧၢ. နၢ်ဟူလၢပှၤတဲထီၣ်တဲလီၤဒုး တၢ်လီၢ်တၢ်ကျဲခဲတရၢန့ၣ် အိၣ်နၤကစူၤကစၢ်ဂဲၤတၢ်နၤဧၢ. မ့မ့ၢ်လၢကစၢ်ဂီၤဒုး ဘၣ်နီတမံၤဘၣ်. တဘျီန့ၣ် မိၤဆိဖးကီၢ်ဝါန့ၣ် ဟးကွၢ်တၢ်ယၤခီ ယၤခီ ဘှးလီၤမ့ၤ တဘျီန့ၣ် အဝဲအီၣ်ဝဲမ့ၤလၢ ဟဲဘိၣ်ဝဲလၢမိၢ်ဂီၢ်န့ၣ် အီၣ်မ့ၤအီထံဝံၤ အိၣ်ဘှံးအိၣ်သါဖဲန့ၣ်တဘ့ၣ်ဖိ မုၢ်ဒုးအိၣ်ဒံးဒီဒူၣ်ဒံး တဘျီန့ၣ် ဖးပျဲၢ်ထီၣ်တ့ဝဲဒဲဖိကၠီလၢ သ့ၣ်ဝါလီတခိၣ်န့ၣ်အခံန့ၣ် ထီၣ်တၢ်တ့ဝဲဒဲဖိကၠီန့ၣ် မၤဝဲသ့ၣ်ဖဲန့ၣ်န့ၣ်ဃီကုန့ၣ် ဖးပျဲၢ်ဘံဒီးဝဲဒီးပျံၤမုၣ်ဆီၣ်ဘိဃဲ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 န့ၣ် အဝဲမၤဝဲသ့ၣ်န့ၣ် ဃိးဘိလီၤတၢ်တဲဝဲ. အဝဲတ့ဝဲအါကတၢၢ်န့ၣ် နွံဘိ ဃိးဘိလီၤ. ဒ်သိးလၢဃိးဘိစုအဖီခိၣ်အဘိ 10 လၢန့ၣ် နမၤဝဲလၢၤဘၣ် အမၤဝဲန့ၣ် နွံဘိ မ့တမ့ၢ်ဘၣ်ဃိးဘိ. ပှၤတုၤလၢတ့ထီၣ်ဝဲဒဲဖိကၠီဝံၤတဘျီန့ၣ် ဖးပျဲၢ်ဆ့ၣ်နီၤအိၣ်ဘှံးအိၣ်သါဖဲန့ၣ်တဘ့ၣ်ဖိန့ၣ် ကွၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် တဲတသ့လၢၤဘၣ်. နမ့ၢ်ထိၣ်ဂံၢ်အီၣ်တၢ် ဆီမံၤအီၣ်တၢ်န့ၣ် ပှၤဒီးလံာ်လူၢ်နိၣ်ဃဲ ယုၢ်ဖိဃဲဖိ ကယူၤတရံးကယူၤပှၢ် ထိၣ်ခ့ထိၣ်ကီးပၢ ပှ့ၤလီၤကလၢၤဝဲန့ၣ် မိၤဆိဖးကီၢ်ဝါဆိကမိၣ်တၢ်လၢအသးပူၤ ပှၤပှၤပှၤ တၢ်လူၢ်ဖျိခိၣ်ကစၢၢ်လၢအံၤတကပၤအံၤ တဟဲဘၣ်နီတဘျီလဲၣ်. ဟးဃုအီၣ်ဃာ်အီၣ်တၢ်န့ၣ် အါလၢယလဲၤလၢစုစ့ၣ်တကပၤလီၤ, စုထွဲတကပၤလီၤ. မ့မ့ၢ်လၢစုစ့ၣ်တကပၤဒီး နဟဲဘၣ်တတၢတဘျီလီၤမးလၢ တၢ်လီၢ်ပှၢ်တဖိတဘ့ၣ်, ဒီးတၢ်တဲဝဲပှၢ်တဘ့ၣ်ဒီး တမ့ၢ်လၢပှၢ်ဖးဒိၣ်လၢ ကွၢ်တဝးဒီးတမ့ၢ်ယံၤဘၣ်. ကဲဝဲပှၢ်တဘ့ၣ်ဒီး မ့ၢ်ခီဖဲန့ၣ်ခံသီသၢသီဒီးတၢ်ဝးလီၤ. ဒ်သိးလၢဖးကီၢ်ဝါသ့ၣ်တၢ် ဟးညီနုၢ်ညီဃါလီၤဒီး တၢ်ယံၤဘူးန့ၣ်တယာ်ဝဲဘၣ်လီၤ. အဘျီန့ၣ် မိၤဆိဖးဒိၣ်ဖးကီၢ်ဝါန့ၣ် နဝဲတစံၣ်လီၤလၢဟီၣ်ခိၣ်လၢၤလၢၤဘၣ်. အဝဲခီတၢ်လၢသ့ၣ်ခံန့ၣ် ခီခီတၢ်ဒီး ပှၤမုၢ်ဒ့ဟးဒီးလါန့ၣ်ဒ့ကပီၤဒီးန့ၣ် မုၢ်ဒ့ဟးလါဒ့ကပီၤဒီးန့ၣ်န့ၣ် ခီတၢ်န့ၣ်တုၤလၢလူၤဆ့ၣ်မၤဆ့ၣ်န့ၣ်, တုၤလၢလူၤဆ့ၣ်မၤဆ့ၣ်ဘျီန့ၣ် ပှၤလၢအခိၣ်ဒီးန့ၣ် တၢ်တဲဝဲလါန့ၣ် ကပီၤလီၤဝဲန့ၣ် နကွၢ်လီၤဝဲမီပူၤန့ၣ် တဲတသ့လၢၤဘၣ်နၤ ဆၣ်ဖိကီၢ်ဖိမ့ၢ်ဟဲဒုးဖျါဝဲဖျါစှၤကလးကန့ၣ် တဘျီန့ၣ် မိၤဆိဖးဒိၣ်ဖးကီၢ်ဝါန့ၣ် ခီတၢ်ဃဲ ခီတၢ်မ့ၢ်တဘ့ၣ်အဖိဒီး လၢတၢ်ပျိၢ်ခိၣ်လၢထးခီတကပၤန့ၣ် လၢအမဲာ်ညါတကပၤန့ၣ် တၢ်ကဲဝဲတၢ်န့ၣ်ကစၢၢ်ခီၣ်ထံးယါန့ၣ်အသိး လဲၤခီဝဲမီပူၤန့ၣ် ပှၤတၢ်ဟဲသီၣ်တခါနၤဧၢ, ဖြီဖြါ ဖြီဖြါ, ပှၤဟဲတၢ်န့ၣ် ဒ်သိးမးလၢတယီၢ်ဖးဒိၣ်ညါက့ၤ, ဟဲဘူးလီၤ ဘူးလီၤ ဟဲလီၤဘူးဒီးဘူးဒီးန့ၣ် မိၤဆိဖးကီၢ်ဝါအဝဲကွၢ်ဝဲအထံၣ်လၢပှၤသးပှၢ်ဖါတံၢ်သးပှၢ်တဂၤန့ၣ်, ပှၤဝဲကွၢ်ဝဲထံၣ်ဝဲလၢဖါတံၢ်သးပှၢ်တၢ်တဲဝဲ အကူဒီးထဲကဒိဖဲန့ၣ်တဘ့ၣ်န့ၣ်လၢပျၢၤ, ဒီးအိၣ်ညါမးဃဲၤပဲ, ပှၤတလီၤဆီဒီးက့ၤကီၢ်ဘၣ်နၤဧၢ, ပှၤတလီၤဆီဒီးပ့ၢ်လူ ပှၤတလီၤဆီဒီးက့ၤကီၢ်ဘၣ် အိၣ်ညါမးဃဲၤတိပျ့ သးနၢပှၢ်န့ၣ် ဂုာ်ဃံဖျါမးတဘ့ၣ်တဘ့ၣ်, မိၤဆိဖးကီၢ်ဝါကွၢ်လီၤဝဲန့ၣ်, ထံၣ်ဝဲမဲာ်သးဒုးဖျါကြၢးကလးလၢတၢ်လါကပီၤန့ၣ် ဖးဆူညါဒၣ်န့ၣ်, တၢ်တဲဝဲဒၣ်မိၤဆိဖးကီၢ်ဝါန့ၣ်က့ၤ ဃုအီၣ်ဃာ်အီၣ်တၢ်န့ၣ် အဝဲဒွးဝဲလၢမုၢ်လၢလါက့ၤလီၤ. အဝဲကွၢ်ဝဲဒ်သိးလၢလါထီၣ်လီၤ, မ့မ့ၢ်ဒ်သိးလၢလါလီၤတကပၤန့ၣ် အဝဲတပီၢ်ဟးဃုအီၣ်ဃာ်တၢ်ဘၣ် ပှၤဖးန့ၣ် ခိၣ်နူာ်အိၣ်က့ၤ, ဘၣ်မနုၤအဃိလဲၣ် မ့ၢ်ဃုအီၣ်တၢ်လၢလါထီၣ်လၢနကပၤဃီဒီး ဒ်သိးလၢဆၣ်ဖိကီၢ်ဖိသ့ၣ်ဟးလၢမုၢ်နၤခီဒီးအဝဲထံၣ်ဝဲ, မ့မ့ၢ်လၢလါလီၤလါသံလၢနတရၢခီဒီး တၢ်လါတကပီၤလီၤဒ်တထံၣ်ဝဲဘၣ်မး အဃိန့ၣ် အဝဲမ့ၢ်ဃူအီၣ်ဃာ်န့ၣ် အလၢဟးလၢလါထီၣ်လီၤ. တဘျီန့ၣ် ဖါပျဲၢ်ကွၢ်လီၤဝဲအါ, ဖါတံၢ်သးပှၢ်န့ၣ်ကဘၣ်လၢပှၤ 50 ဘျဲၣ်ဘျဲၣ်လံနၤ, 55, 56 န့ၣ် ဒီးဃဲၤပဲ ဒီးခိၣ်သးဃံဆူၣ်အိၣ်လၢမုၢ်နုာ်တဘိမုၢ်ထီၣ်တဘိန့ၣ်, အတၢ်ဟဲန့ၣ် အတၢ်ဟးနၢနၤဧၢ, ဒီးအနါဒ့ခံန့ၣ် မၤဝဲ ပၢ် ဟးနၢလီၤဒုး, ပှၢ်ဖးကီၢ်ဝါန့ၣ်ကွၢ်ဒီး မ့ၢ်ပှၤသးပှၢ်တဂၤဟးနၢမတၤလဲၣ်, နၢနၢနၢတၢ်ဖဲန့ၣ်ဝ့ၢ်ဟးဝ့ၢ်ဟးဝီၤဖဲန့ၣ် မီအံသၣ်ပူၤန့ၣ်, နမီတမီန့ၣ် ဒ်သိးလၢကဲဝဲမီအံသၣ်ပူၤယါန့ၣ်, အတဘျီဖိန့ၣ် ပှၤသးပှၢ်န့ၣ်ကိးဒီး ဝဲ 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 မိၤဆိဖးကီၢ်ဝါကွၢ်ဝဲအလၤအပှၤ, အတၢ်သးပှၢ်တဂၤဖဲလဲၣ်နၤ, မနုၤမ့ၢ်လဲၣ်, ပှၤခီခါအီၤတၢ်ဖိလံၤဖိဃာ်ဒီးဟဲကိးမၤအုၣ်အီၣ်အုၣ်အီၣ် မနုၤမ့ၢ်လီၤ. နာ်က့ဖးပျဲၢ်တသဲဒံးဘၣ်, ခီနၤ ခီခီလီၤဒုး အတၢ်ကဘၣ်လၢ 8 နၣ်ရံၣ် 9 နၣ်ရံၣ် ပှၤသးပှၢ်တဂၤကိးမၤအုၣ်အီၣ်အုၣ်အီၣ်ဒီး မိၤဆိဖးကီၢ်ဝါန့ၣ်, ကွၢ်မ့ၢ်ပှၤသးပှၢ်ဒုးဟဲကိးတၢ်မၠိဝဲဒုး, တမ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဘၣ်န့ၣ် ဖးပျဲၢ်သ့ၣ်ညါဝဲလံ တဘျံးဒီးကျိထးလီၤဝဲကျိလၢချၢဃံန့ၣ်, မၤလၢကျိတၢ်အူတၢ်ပီတနီၤနၤဧၢ, ဒီးတၢ်တဲဝဲတၢ်လၢမိၤဆိဖးကီၢ်ဝါန့ၣ်, မ့ၢ်တၢ်ဂ့ၤတၢ်ဝါတၢ်သွံတၢ်ကဖးန့ၣ် ဆူၣ်ထဲလဲၣ်ကၢ်ထဲလဲၣ်ဒုး, ကစၢ်တဂၤအဂီၢ်ဒုး နးလီၤသးဖးန့ၢ်လီၤဖးန့ၣ် တဘျီန့ၣ်, မိၤဆိဖးဒိၣ်ဖးကီၢ်ဝါန့ၣ် ဖးပျဲၢ်ထးလီၤဝဲကျိတၢ်ကသွံကဖးလၢအိၣ်ဒီးအသးသမူတကျိာ်န့ၣ်, အရူၢ်ဒီးဝဲတၢ်အူတၢ်ပီတၢ်ကသွံကဖးန့ၣ် မၤဒီးဝဲ, အိၣ်ဖး, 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 အဖးပျဲၢ်ထုကဖၣ်သးကမဲာ်တၢ်ဖးန့ၣ် နတဘျီန့ၣ်, အဖးပျဲၢ်ဂီၢ်လီၤဃီကျိန့ၣ်ဃဲ, ကွၢ်ဝဲဒ်မ့ၢ်တၢ်သးပှၢ်တဂၤဒီးကဘၣ်တပျုၢ်အီၤလီၤ. မ့ၢ်တတပျုၢ်အီၤဘၣ်ဒီး ပှၤဒုးတၢ်ဒီနၤယၤဒုးခးဘၣ်ဆၣ်ဖိကီၢ်ဖိဘၣ်, ဟဲကိးယဲဒုးဆၣ်ဖိကီၢ်ဖိပျံၤတၢ်လၢာ်ဝဲသ့. တဘျီန့ၣ်, ဖးပျဲၢ်ဂီၢ်လီၤဃီကျိန့ၣ်, တၢ်သးပှၢ်န့ၣ်ဟဲကိးဝ့ၤကိးဝီၤကိးဝ့ၤကိးဝီၤ တၢ်ဟဲအိၣ်ဂၢၢ်လၢအသ့ၣ်ခီၣ်ထံးန့ၣ်, အကစၢ်ဃီဒီးထီၣ်သ့ၣ်တမၤလၢၤဒီးစံကွီၤဘၣ်ပှၤန့ၣ်, တၢ်ကသွံကဖးဒုးမ့ၢ်မၤဝဲသ့လီၤ, တမၤဝဲဘၣ်. ဘၣ်တဘျီန့ၣ်, အတၢ်ဟဲအိၣ်လၢအသ့ၣ်ခီၣ်ထံးန့ၣ် အတၢ်ဆိလီၤဝဲအခိၣ်န့ၣ်, နဖးပျဲၢ်ဂီၢ်လီၤဝဲကျိန့ၣ်လိၤလိၤက့ၤန့ၣ် ပှၤကိးကျၢၢ်ခံန့ၣ် ကျိန့ၣ်တလိဒိဝဲ, တၢ်တံၢ်လီၤဝဲလိာ်ချံန့ၣ်တလိဒိ ဖးပျဲၢ်ကိးကသးပံာ်ခံဘၣ်ဘၣ်, တၢ်ကွၢ်လီၤဝဲပှၤကိးကျၢၢ်ခံသူယုၢ်ကျါန့ၣ်, မိၤဆိဖးကီၢ်ဝါခီဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၤပၢ်န့ၣ်, တဘျီန့ၣ် ဖါတံၢ်သးပှၢ်လၢသ့ၣ်ခီၣ်ထံးဂၤန့ၣ် ပာ်ကီပာ်သီဝဲလၢကလုၢ်ပှၢ်သံဖဲန့ၣ်ထံၣ်န့ၣ်, အိၣ်တၢ်တဲဝဲစံာ်ခါပာ်တၢ်အံၤန့ၣ် တလီၤဆီဒီးညၣ်ကိၢ်ဘျီလၢဖးဆါကျါဘၣ်. ဖးပျဲၢ်အတၢ်ထံၣ်န့ၣ် နကွၢ်ဘူၣ်ဝဲလၢပှဲၤက့ၤထီၣ်စံာ်ဝဲလၢဟဲလီၤကျဲဝဲလီၤန့ၣ် သီၣ်ညါမးဖီဖျါ ဖီဖျါဒီးပက့ၤကိးပသူဝဲန့ၣ်, နကတၢၢ်ကျဲဒီဘိ မိၤဆိဖးဒိၣ်ဖးကီၢ်ဝါကွၢ်ထွဲခံ, မၤသးယါလီၤ, ပှၤဟဲဃုအီၣ်ဃာ်တၢ်ဖိတၢ်လံၤဒီး, ဟဲကိးပသူတၢ်အံၤ တမ့ၢ်ပှၤဟဲမၤဘူၣ်မၤတီၢ် ပှၤဟဲမၤသူၣ်ဖှံသးဖှံ ပှၤဟဲကိးပသူလီၤပတီၢ်လီၤဧဲ, ပှၤတၢ်ဘှံးတၢ်ဘှီၣ် ပှၤဟဲခိးခါအီၣ်ဒါဒီး, မၤတဘၢဘၢန့ၣ်ဒုးလိၣ်ဝဲလဲၣ်, မ့ၢ်ခူကစၢ်မ့ၢ်ကီၢ်ကစၢ်ဒုး, သ့ၣ်ညါဘၣ်ယဲဒၣ်အံၤ, တၢ်မၤနီၢ်ကကျဲဒုးကတိကၠီလီၤ. အဖးပျဲၢ်န့ၣ်တံၢ်လီၤက့ၤလိာ်ချံန့ၣ်ဃဲ, နတဘျီန့ၣ်, ဝါ, မိၤဆိဖးကီၢ်ဝါန့ၣ် တံၢ်လီၤက့ၤလိာ်ချံဃဲဃဲဝံၤန့ၣ် ဝါပၢလီၤဝဲဒၣ်သးသမူကနၤလီၤလိာ်ချံတရၢန့ၣ်, ဝံၤန့ၣ်ခီဝဲဒၣ်ဃဲ, ဝါ, နမ့မ့ၢ်လၢဖါတံၢ်သးပှၢ်ဂၤန့ၣ် က့ၤထီၣ်ဝဲဖဲန့ၣ် လၢဟဲလီၤဝဲကစၢၢ်တပၤန့ၣ်, ကိးပသူဖဲန့ၣ် အတၢ်ဘှ့ၣ်လီၤဒုးနတဘံယၢ်ဖိက့လီၤ. တၢ်ဆၣ်ဖိကီၢ်ဖိနာ်က့ပာ်ထီၣ်က့လီၤနၤဧၢ, န, ပှၤဆၣ်ဖိကီၢ်ဖိပၢၢ်န့ၣ်, မိၤဆိဖးကီၢ်ဝါကွၢ်လီၤဝဲပှၤ, ဒ်သိးလၢတၢ်ဟိသ့ၣ်အတၢ်မိၢ်ဟဲ အဖါန့ၣ်ဟဲ, အဖိဟဲ အမိၢ်ပှၢ်ဖါပှၢ်န့ၣ်ဟဲနၤ, အမိၤဆိဖးကီၢ်ဝါန့ၣ်ကွၢ်ဝဲအတၢ်ဟဲအီၣ်အီၣ်တၢ်ဝံၤက့ၤ, ဟဲဟဲအီၣ်တၢ်ဝံၤက့ၤ, ကွၢ်ကွၢ်ကွၢ်န့ၣ် ပှၤဘူးကတုၤလၢဖးဖီမုၢ်ညါနၤဧၢ, နအါ, ဖးပျဲၢ်ကွၢ်လၢတၢ်ကပၤထံးန့ၣ်, အတၢ်ဘၣ်န့ၣ်အမဲာ်တဒုနၤ, ပှၤတၢ်ဟိ ဖးကြဲးကြၢးဖဲန့ၣ်တဒုန့ၣ်, တၢ်ဟိဖးကြဲးကြၢးဒုန့ၣ် ပှၤမိၤဆိဖးဒိၣ်ဖးကီၢ်ဝါကွၢ်လီၤဝဲအပှၤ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  ဘၣ်မဲာ်နၤ မ့ၢ်တၢ်ဒုဒီး တကမၣ်နီတက့ၢ်ဘၣ်. အကွၢ်ဝဲန့ၣ် အတၢ်ဟးတဒုစ့ၢ်လီၤနၤ တၢ်တဒုန့ၣ်, နတၢ်အိၣ်လၢတၢ်ကပၤန့ၣ် အတၢ်အီၣ်ဝဲ ဟဲအီၣ်ဝဲ, အဝဲမိၢ်အံသၣ်န့ၣ်, မိၢ်အံသၣ်ကတၢ်မၤသးဟီဟီဟီန့ၣ် ပှၤ ဆၣ်ဖိကီၢ်ဖိသ့ၣ်အီၣ်ဝဲဘဲလီၤ. တဘျီန့ၣ် ဖးပျဲၢ်တလဲထးလီၤက့ၤဝဲကျိလၢ ခးအီၣ်ဝဲတၢ်ဖိလံၤဖိဃၢ်တကျိာ်န့ၣ်, နဖးပျဲၢ်ပညိၣ်ဃီၤဝဲကျိန့ၣ်ဃဲ, ပှၤကွၢ်ဝဲတၢ်ဟိတဒုန့ၣ် အတၢ်နၢၤဖးဂ့ၤညါနၤဧၢ, ထီၣ်ညါမးခံပကၠီၣ်ကၠီၣ်သၢပကၠီၣ်ကၠီၣ်နၤ, ပှၤဖးပျဲၢ်န့ၣ်ဆ့ၣ်ဝဲဃဲ, ကိးဝဲဒၣ်န့ၣ် အတၢ်ဟဲအီၣ်တၢ်န့ၣ် ဘူးလီၤလီၤ, ဘူးလီၤလီၤ, ဘူးလီၤလီၤတဘျီဖိန့ၣ် ဟဲဝဲတုၤဖဲန့ၣ်, အဝဲမိၢ်ကံၢ်သးကန့ၣ်, ဖဲန့ၣ်ဝဲအိၣ်ဝဲသ့ၣ်ဝါလီၤတခိၣ်န့ၣ် တၢ်ကွၢ်လီၤဝဲဒုဖျါစှၢကလာ်လီၤ. နတဘျီန့ၣ် အတၢ်ဟဲဘူးန့ၣ် ကွၢ်ဝဲအခါမုာ်လံတဘျီန့ၣ်, ဖးပျဲၢ်ဆ့ၣ်လီၤဝဲလိၤလိၤဒီးခိၣ်ကဒိပှၢ်ဒီးကဒိပှၢ်န့ၣ်, မိၤဆိဖးကီၢ်ဝါဆ့ၣ်လီၤန့ၣ် လိၤလံဧါ, လိၤလံထံၣ်န့ၣ်, ဖးပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်လၢသ့ၣ်ဝါလီၢ်ခံန့ၣ်, တဘျီန့ၣ်နကွၢ်တၢ်, အမ့ၢ်ဘၣ်ဃးလၢတၢ်ဟိလၢဂုၤဂၤတရၢန့ၣ် မ့ၢ်တၢ်ဖိလံၤဖိဃၢ်လၢအဂၤန့ၣ်သ့ၣ်ညါဘၣ်. ပာ်ဖးတထံၣ်န့ၣ် ပာ်တၢ်တထံၣ်န့ၣ် နကွၢ်ဂ့ၤ, လၢသ့ၣ်လၣ်အူကျါဝၣ်လၣ်အူကျါ သ့ၣ်ကဆူဝၣ်ကတုၤန့ၣ် ပာ်တၢ်ဒ်လီၤမၢ်စှၢၤ, ပှၤ, တၢ်ဟိဖးကြဲးကြၢးဖးနၢၤထီတဒုန့ၣ်, ပှၤလီၤဃံၣ်ငွဲၢ်လူၢ်ဝဲဖဲန့ၣ်မီပူၤန့ၣ်, ဒီးသွံၣ်, ပှၤ, ငွဲၢ်လူၢ်ငွဲၢ်လူၢ်ဝဲဖဲန့ၣ်တဘံယၤဖိနီၤ နအိၣ်မးဆိၣ်ထီၣ်ကျီ, ပှၤဖးပျဲၢ်သးခုဝဲဒိၣ်ကတၢၢ်ယၤ, ပှၤ, တံၢ်လီၤက့ၤဝဲလိာ်ချံဃဲဃဲဝံၤန့ၣ် ခီတၢ်ဃဲ, ဒီးအဝဲဒ်မ့ၢ်ဟဲကဒီးလၢတၢ်ဟိဒုတခးဝဲလၢၤဘၣ်, ဒ်သိးမ့ၢ်ဟဲနီၤလၢထီၣ်တံၢ်ထီၣ်မံၤသ့ၣ်ဒုကခးဝဲဒံး, အဝဲဟဲတဘျီညါဒွးဝဲမ့ၢ်န့ၢ်ခံဒုဒု နဘၣ်လီၤ တအါဘၣ်တစှၤဘၣ်, မ့ၢ်န့ၢ်တဒုဒီးဂ့ၤလီၤ မ့ၢ်န့ၢ်ခံဒုဒီးဂ့ၤလီၤ, သၢဒုတမၤဘၣ်. နာ်က့န့ၣ် တၢ်လၢမိၤဆိဖးဒိၣ်ဖးကီၢ်ဝါန့ၣ် အဝဲအဃုအီၣ်ဃာ်အီၤတၢ်န့ၣ်, နဒ်သိးလၢတၢ်မိၢ်ဒၢသ့ၣ်, တၢ်ဖိသ့ၣ်, တၢ်မိၢ်ပှၢ်သ့ၣ် တပီခးဝဲကကျီဘၣ်. ဒ်သိးလၢဆၣ်ဖိကီၢ်ဖိန့ၣ် အဝဲကွၢ်ဝဲတယာ်ဝဲဘၣ်. မ့ၢ်အတၢ်ကူၣ်ဘၣ်ကူၣ်သ့န့ၣ် ပတီၢ်ထီထဲလဲၣ်ထဲလဲၣ်ဒုးသ့ၣ်ညါဘၣ်နၤဧၢ. ဒီးတဘျီန့ၣ် မိၤဆိဖးကီၢ်ဝါန့ၣ်ကွၢ်ဒုး, တၢ်ဟိတဒုဒုးဘၣ်ဂီၢ်လံ, နဝဲခီကဒီးန့ၣ်, ပှၤနၤခီ, ခီခီခီန့ၣ်, မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်နၤ, တၢ်ခိၣ်တၢ်ဃၢၤဖဲန့ၣ် တၢ်ဟိန့ၣ်ဟဲကဒီးလံနၤဧၢ. တၢ်ဟိတရၢန့ၣ်ဟဲအီၣ်ကဒီးဆၣ်န့ၣ်, ပှၤ, မိၤဆိဖးကီၢ်ဝါန့ၣ်ကွၢ်လီၤဒုး, နဘၣ်သးခးဒုးဘၣ်သးခး, ဘၣ်ဆၣ်သနာ်က့န့ၣ် အဝဲကီၢ်သးကဲလီၤ. ပှၤဟဲညါမးတဒုဒိၣ်, တဒုဒိၣ်နၤ ဟဲဝံၤက့ၤဟဲ ဟဲဝံၤက့ၤက့ၤဟဲ ဟဲဝံၤက့ၤဟဲနၤတပျ့ၤ, တပျ့ၤတပျ့ၤနၤတၢ်န့ၣ် ဘူးထီၣ်လၢ မုၢ်ကဝါလၢနကပၤနၤဧၢ, ကဘၣ်လၢ 2 နၣ်ရံၣ် 1 နၣ်ရံၣ် 2 နၣ်ရံၣ်လၢနပၤန့ၣ်, ပှၤဖးပျဲၢ်ဒုးခီတၢ်ဒီကါယလီၤနၤဧၢ. ဒီးတဘျီန့ၣ်န့ၣ်, အလၢအယံၤန့ၣ်တၢ်ဟဲကနွံအီၤဆၣ်သီနၤဧၢ, ဟဲကနွံအီၤဆၣ်သီနၤဒုး, လၢန့ၣ်မိၤဆိဖးကီၢ်ဝါဆဲးဒီးနၤကွံကနၣ်တၢ်ဃဲ, အသးခုဝဲဒိၣ်ကတၢၢ်နၤဧၢ. တၢ်ဟဲကနွံအီၤဆၣ်တခါအံၤန့ၣ်, တၢ်သီၣ်ဒ်သိးလၢထီၣ်နၤ, ထီၣ်ထီၣ်မံၤန့ၣ်, အတၢ်ဟဲဘူးထီၣ်ဘူးထီၣ်ဘူးထီၣ် တၢ်သီၣ်ဘူးထီၣ်ဘူးထီၣ်လၢ နပျဲၢ်, ဒီးတၢ်ဟဲကနွံအီၤဆူၣ်ကဟဲနွံအီၤဆၣ်ခါအံၤ ဟဲသီၣ်ဘူးထီၣ်ဘူးထီၣ် ကွၢ်ဝဲထံၣ်ဝဲတဒုလီၤဒီး, အဂုၤအဂၤကျါတထံၣ်ဝဲနီတဒုနၤ, အတၢ်န့ၣ်သီၣ်ဒုးသီၣ်ယံၤနၤ ဖဲတၢ်ခိၣ်တၢ်ဃၢၤန့ၣ်, ဘၣ်ဆၣ်နာ်က့အဝဲထံၣ်ဝဲနီတဒုဘၣ် ထံၣ်ဝဲလၢအတၢ်ထီတဒုဒုး အကွၢ်ဝဲထီမိၢ်ပှၢ်နၤဧၢ, ဖဲလဲၣ်နၤ, မ့ၢ်ထီမိၢ်ပှၢ်တဒုမ့ၢ်အဖိအိၣ်ဧါ တအိၣ်ဧါ, ဘၣ်ထံၣ်ဒံးဖိလဲၣ်, ဖးပျဲၢ်ခီ, ကွၢ်ဝဲထီမိၢ်ပှၢ်တဒုန့ၣ်, အတၢ်ဟဲလီၤအီၣ်မီပူၤန့ၣ်, အတၢ်ဟဲလီၤအီၣ်မီဟီပူၤန့ၣ်, ကွၢ်န့ၣ်မ့မ့ၢ်လၢထီဂုၤဂၤတရၢန့ၣ်န့ၣ်, ပှၤ, အတၢ်တဟဲအီၣ်တၢ်ဘၣ်နၤဧၢ, ကွၢ်ဝဲအတၢ်ဟဲဝဲတဒုနၤ, ဘၣ်ဒီးတၢ်တဒုအံၤဒုး, တမံၤဂ့ၤတမံၤဂ့ၤ မိၤဆိဖးကီၢ်ဝါဆိကမိၣ်ဝဲဘၣ်ဒီးတၢ်အံၤဒုး တၢ်ဟ့ၣ်ဒုးအီၣ်ယၤယၢ အဂုၤအဂၤကျါကွၢ်တၢ်တဒုတဒုလၢယံၤတဟဲကနွံအီၣ်ဆၣ်ဖဲအံၤ, တၢ်တဒုအံၤဟဲလီၤဒုးဘၣ်ဒီးတၢ်ဟ့ၣ်အီၣ်ယၤလီၤ. မ့မ့ၢ်လၢအိၣ်ဒီးဒံၣ်ဖိဒုး, အကဘၣ်အိၣ်ဝဲဒီး ကဘၣ်ဟဲဝဲဒီးဒံၣ်ဖိသု, ဟဲမးတဒုဒုးကွၢ်ဝဲဒုး တမ့ၢ်လၢအတၢ်မိၢ်ဒၢဘၣ်ထီတဒုန့ၣ်, ထီမိၢ်ပှၢ်တဒုန့ၣ်, ကွၢ်ဒံးဘၣ်ဒီးအတၢ်ဟုးဖှံဖိလံၤဒိၣ်ဒီးလၢာ်လံယါန့ၣ်အသိး, ဘၣ်ဘျီန့ၣ် ဖါပျဲၢ်သဲဘၣ်ဂီၢ်လီၤဃီကျိန့ၣ်ဃဲ, ဖါပျဲၢ်ဂီၢ်လီၤဃီတီၢ်ပျိၢ်ဃဲန့ၣ် ကီၢ်ကသါန့ၣ်ခီန့ၣ် တၢ်ဟဲဘူးထီၣ် ဘူးထီၣ်ဘူးလီၤဒုး, အတၢ်ကွၢ်ဝဲတၢ်ဟိတဒုန့ၣ် ဘျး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 န့ၣ်, ဟဲဘူးထီၣ်ဘူးထီၣ်တၢ်ဆးဖိကီၢ်ဖိကၠါ မၤတဘၣ်က့ဘၣ်, တၢ်တမ့ၢ်လၢသ့ၣ်ညါဒ်သိးပှၤကူပှၤကညီ မ့ၢ်လၢပှၤကူပှၤကညီအတၢ်သီၣ်တမီၤမးလီၤ ပဟဲဃုအီၣ်ဃုအီတၢ်ဘူးလၢၤဘၣ်. အတၢ်န့ၣ်ဘၣ်ဒီးတၢ်တဒုန့ၣ်န့ၣ်, ထီၣ်မိၢ်ပှၢ်ဒုန့ၣ်အတၢ်ဘူးတုၤ, အတၢ်ဝံတုၤန့ၣ်, ဟဲဘူးထီၣ်ဘူးထီၣ်လၢ မိၤဆိဖါကီၢ်ဝါကွၢ်လီၤဒုး, နတဘျီအံၤဒုး ခးမုၢ်ပိလၢ ဖါပျဲၢ်ဂီၢ်လီၤဃီကျိန့ၣ် ဒီးကလံၤန့ၣ်အတၢ်ဟဲအူမးကသုး, ကသုးကသုး, ကသုးန့ၣ် ပှၤဒီးကလံၤန့ၣ် ခုၣ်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 န့ၣ် တၢ်ဟဲအူန့ၣ်မုာ်ပယၤ. အတဘျီန့ၣ် ဖါပျဲၢ်ဂီၢ်လီၤဝဲန့ၣ် လိၤလိၤထီၣ်မိၢ်ပှၢ်တဒုန့ၣ် အကိာ်ဘိခီၣ်ထံးဒီးကိာ်ဘိခီၣ်ထံးဖဲန့ၣ်ဖံဘၣ်, ဖဲန့ၣ်အစုန့ၣ်, အဒိဝဲဒုးမိၢ်ဝဲတဘျီဃီလၢတၢ်ဃ့တကဲလၢၤဘၣ်န့ၣ်, ဖါပျဲၢ်ဆ့ၣ်လီၤဝဲန့ၣ် နလိၤလံဧါ, လိၤလံထံၣ်န့ၣ်, မိၤဆိဖါကီၢ်ဝါခွဲလီၤထံၣ်န့ၣ် ကျီပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျီပာ်ထီၣ်ဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖဲန့ၣ်သ့ၣ်ဝါလီၤတီၤလိၤန့ၣ်, ပှၤတဘျီန့ၣ်တဲတသ့လၢၤဘၣ်, မိၢ်ပူၤန့ၣ် ထီၣ်မိၢ်ပှၢ်ဒုန့ၣ် ပှၤကိးဖးမှဲလူၤဝဲဖဲန့ၣ်န့ၣ် ပှၤဂဲၤပျုၢ်တထံၣ်န့ၣ် နကွၢ်ဘူၣ်ဝဲလဲၣ် တၢ်တဲဝဲကိးန့ၣ်ကလုၢ်သီၣ်လီၤဆီဒီးထီၣ်ဖိဘၣ်. ဝဲရ့လီၤဖဲန့ၣ် ငွဲလူၤဒီးငွဲလူၤ ငွဲလူၤဒီးငွဲလူၤနၤ, တပျဲတပျဲဖဲန့ၣ်တဘံၣ်အဖိဒီး, အိၣ်မးဖဲန့ၣ်ဆိၣ်ထီၣ်ကျီန့ၣ်, ပှၤတဘျီတၢ်ကျိန့ၣ် ပာ်ဝဲလီၤကလၢာ်ဖဲန့ၣ်ခံဘျီလီၤဒုး နဆၣ်ဖိကီၢ်ဖိနာ်က့ဆှါထီၣ်က့ၤလီၤ. တဘျီန့ၣ် ဒ်သိးလၢမိၢ်ပူၤန့ၣ်န့ၣ် တၢ်တဟဲတၢ်နီတမံၤလၢၤဘၣ်. ဆၣ်ဖိကီၢ်ဖိဒိၣ်တရၢန့ၣ် ပှၤဆှါထီၣ်လီၤဒုးဟဲဝဲဘူၣ်လၢၤက့ၤဘၣ်နၤဧၢ. မိၤဆိဖါကီၢ်ဝါန့ၣ်ခီတၢ်ဃဲ, ပှၤနဝဲခီ, ခီခီခီတၢ်ဖဲန့ၣ် နတၢ်ပူၤကွံာ်တနၣ်ရံၣ်ကဘၣ်လၢ 3 နၣ်ရံၣ်လၢန့ၣ်လံ. မ့မ့ၢ်ဒ်သိးလၢဒူပူၤတဝီပူၤဒုး ထိၣ်အိၣ်ဆီအိၣ်ကန့ၣ်လံ. ပှၤတနီၤနီၤပှၤဂၢၢ်ဒီးပှၤဖီၣ်တ့ၢ်ဒီးလံ. ပှၤကစၢ်န့ၣ်ဆိကမိၣ်လၢသးပူၤ, ခီတၢ်ဒုးတလိၣ်လၢညီဘၣ်လဲၣ်တၢ်အံၤ, ဘၣ်မံလီၤ. ခဲမုၢ်ဆ့ၣ်ဒုးတၢ်ဖံးတၢ်မၤအါဖုတကဲးဖိဝဲ. တဘျီန့ၣ် ဖါပျဲၢ်ပိာ်ဟုဒီးဝဲကျိန့ၣ်, တီၢ်ဒိကနံၤဒီးဝဲသးဒီး သ့ၣ်ဝါလီၤအကပၤန့ၣ်ဒီး ဝဲမံဝဲန့ၣ်ဘံၣ်လီၤဝဲအမဲာ်န့ၣ်, နဘံၣ်လီၤဝဲအမဲာ်န့ၣ် ယၤခီ, ယၤခီဒီးအသးန့ၣ်လဲၤဝဲကဒၢဒၢ, ကဒၢဒၢ, ကဒၢဒၢနၤ, အသးန့ၣ်လဲၤကဒၢဖဲန့ၣ်တဘ့ၣ်အဖိနၤ, လၢကံန့ၣ်တၢ်ဟဲကိးပသူသီၣ်တခါနၤဧၢ, ဝဲအိၣ်ဖျီၣ်, ဝဲအိၣ်ဖျဲၣ်, ဝဲအိၣ်ဖျီၣ်, ဝဲအိၣ်ဖျဲၣ်. တဘျီန့ၣ်ဖါပျဲၢ်ပာ်ဆါနၤကုတဘျီဃီန့ၣ် ပှၤမဲာ်တပှၢ်တလၢာ်ကၠီဒီး, နမ့ၢ်မတဂၤ ဟဲကိးတၢ်အၢအိၣ်ဖျဲၣ်အိၣ်ဖျီၣ်တဂၤလဲၣ်နၤ, ဝဲတၢ်န့ၣ်သီၣ်န့ၣ်လီၤကလၢာ်လၢပှၢ်ပူၤက့ၤလီၤ, သီၣ်ညါမးခံကထြၢထြၢ ခံကထြၢထြၢနၤ, မနုၤမ့ၢ်လဲၣ်နၤ, ဝဲနၤတၢ်ကိးန့ၣ်ဘူးထီၣ်, ဘူးထီၣ်ဘူးထီၣ်လီၤဒုး, မိၤဆိဖါကီၢ်ဝါကွၢ်ထံၣ်အပှၤဝဲထံၣ်လၢ ဖုသးပှၢ်တဂၤနၤဧၢ, ဝဲဖုသးပှၢ်နၤမဲာ်သးချံအိၣ်ညါမးဂီၤအု, ကျါန့ၣ် တၢ်တလီၤဆီဒီးပှၤဘၣ်တၢ်ဆါအၢဘၣ်, နတၢ်ဟဲကိးလၢမိၢ်ပူၤန့ၣ်, ဝဲ မတၤမၤတၢ်ဒ်အမံၤလဲၣ်, ကစၢ်အိၣ်ဖျဲၣ်ကစၢ်အိၣ်ဖျဲၣ်, ပှၤဟဲမၤမၤတၢ်လၢ တၢ်လီၢ်တၢ်ကျဲဝဲအံၤန့ၣ်, အတၢ်ကွၢ်လီၤဝဲဒီးထီၣ်ဒီးတၢ်ဟိန့ၣ်, အတၢ်တဲမၤတၢ်န့ၣ်, ပၢ် အိၣ်ဖျဲၣ်, အဲၣ်ဘၣ်သးထံၣ်မးလၢအကစၢ်လဲၣ်. မိၤဆိဖါကီၢ်ဝါခီဒီး, ပှၤသးပှၢ်တဲဝဲအိၣ်တၢ်န့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့ဧါ, နကတမီၢ်မီၢ်အံၤဒုး, ဒၣ်ဝဲနၤဒီးကွၢ်ဝဲပှၤသးပှၢ်တဂၤန့ၣ်, ဖုသးပှၢ်န့ၣ်, ပှၤနၤလၢစုလိၤန့ၣ် အတၢ်ကၠီၣ်လၢဆိခံတခံနၤဧၢ နဆိခံတခံန့ၣ် ကပီၤဒုးတမ့ၢ်လၢကပီၤဖးဒိၣ်ကံဘၣ်, ကပီၤဖဲန့ၣ်, ခံခံကပီၤပီၤဖဲန့ၣ် ထံၣ်တၢ်ဖျါဖျါတဖျါဖျါန့ၣ်, လၢကပီၤလီၤန့ၣ်ဒုး, ပှၤကွၢ်လီၤဖျါကြၢး, ဘၣ်ပိာ်ဝဲန့ၣ်, ဖါပျဲၢ်တဘျံးလီၤကျိဂီၢ်လီၤဃီဝဲကျိန့ၣ် မ့ၢ်တၢ်မၠိဝဲဒုး, တတမၤလၢအဂုၤအဂၤနီတကၠိဘၣ်, တကမၤညီတီတီခဲန့ၣ်ဆိခံတခံန့ၣ်လဲၣ်, ဝါ, ဖါပျဲၢ်ဂီၢ်လီၤဝဲကျိလၢအိၣ်ဒီးအသးသမူတကျိာ်န့ၣ် အကျိတကျိာ်န့ၣ် တၢ်တဲဝဲအကပၤဒုးတလီၤဆီဒီး, ပှၤလဲၤ ကးကြဲးက့ၤဘၣ် တၢ်တဲဝဲကွ့လ့ပာ်ကၠါ နကွၢ်နတယၤမးတဘၣ်လၢၤဘၣ် ကျိတကျိးန့ၣ် မ့ၢ်မဒုကွဲးမဒုဖီ မ့ၢ်တၢ်ဖီအီၤဟးသ့ၣ်ညါဘၣ်နၤ, ကွ့လ့ဒီကျိး တလီၤဆီဒီးတိတဲာ်ဘ့ၣ်ဘၣ်နၤဧၢ, ပှၤ ဖးပျဲၢ်ဂီၢ်လီၤခွဲန့ၣ် ရူးဒီးဝဲတၢ်ကသွံကဖးန့ၣ် အူလီၤဖဲန့ၣ်ဖဲန့ၣ် အကျိလိၤန့ၣ် အိၣ်ဖး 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 ဖးပျဲၢ်ဆ့ၣ်လီၤလိၤလိၤ ဖဲန့ၣ်ပှၤမံၤကူာ်ခံတခံန့ၣ် နဆ့ၣ်လီၤဝဲန့ၣ် လိၤလံဧါ လိၤလံထံၣ်န့ၣ် လၢဖးပျဲၢ်ဆ့ၣ်လီၤ လၢဆ့ၣ်လီၤဝဲလိၤတထံၣ်န့ၣ် အခီၣ်ဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ် နလဲၤနဖုသးပှၢ်တဂၤန့ၣ် ပာ်ကီၤပာ်သူဂဲၤပျုၢ်ဝဲဖဲန့ၣ် နကီၤပာ်သူဝဲလၢကလုၢ်ပှၢ်သံဝဲဖဲန့ၣ်ထံၣ်န့ၣ် ပှၤဂဲၤပျုၢ်ရံအီထီခိၣ်လၢမီလီၤပူၤလံ, နမ့ၢ်ဆိမုၢ်မ့ၢ်ဆိခံသ့ၣ်ညါဘၣ်နလီၤပံာ်လၢာ်ကၠီ, ပှၤဖးပျဲၢ်ဂဲၤပျုၢ်ဒီးဂဲၤပျုၢ်ဂဲၤပျုၢ်ဖဲတဘ့ၣ်အဖိန့ၣ် နဂၢၢ်ဒီးညါမးရီ, ပှၤဖးပျဲၢ်တုၤလၢဂၢၢ်ဒီးရီန့ၣ် အဝဲကွၢ်ဝဲလၢသ့ၣ်ခံန့ၣ် ထံၣ်ဝဲလၢမိၤဆိဖးဒိၣ် ဖးကီၢ်ဝါန့ၣ် ဟဲညါမးထၢၣ် ထၢၣ်ထၢၣ်ဟဲဝဲတုၤလၢသ့ၣ်ဝါလီၢ်ခီထံၣ်န့ၣ်, ဝဲဖုလံၤ, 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 ဟဲက့ၤလီၤလၢသ့ၣ်ခီၣ်ထံးလၢထံၣ်ဧၢ, ဟဲက့ၤလီၤတထံၣ်, ဟဲက့ၤလီၤ, ဟဲက့ၤလီၤ. ဝါ, နဝဲကိးတၢ်န့ၣ် တၢ်တဲဝဲကလုၢ်န့ၣ်သီၣ်လီၤကလၢဖဲန့ၣ်မီၢ်ပူၤန့ၣ်, နတၢ်ခိၣ်တၢ်ဃၢၤဒုး နကနၣ်သ့လၢၤဝဲလဲၣ် တၢ်တဲဝဲ, တၢ်အိၣ်ညါမးဘှ့ၣ်ယုၢ်ကလးန့ၣ်, တၢ်ဖိလံၤဖိဃၢ်န့ၣ် တပှ့ၤတၢ်တကိးသီၣ် တၢ်တပှ့ၤသီၣ်ပှ့ၤသဲတၢ်နီတမံၤဘၣ် တၢ်ဖိလံၤဖိဃၢ်ဒွဲၣ်ဖိတကံၤဖိန့ၣ်, တၢ်အိၣ်ညါမးဘှ့ၣ်ယုၢ်ကလး, ပှၤ မိၤဆိဖးကီၢ်ဝါကွၢ်လီၤစုဒ့ခီၣ်ဒ့ အပှၤထိၣ်ခံထီၣ်ညါမးတဖျၢၣ်တဖျၢၣ်ဒီး နပလၢၢ်ဝဲယနၤဧၢ, ဖုသးပှၢ်ဂၤဒုး မၤကလီကလး တလိၤညါဘၣ်နၤဒီး အတၢ်ဟဲကဒူးကဒဲးလၢသ့ၣ်ခီၣ်ထံးန့ၣ်, မၢဝဲတၢ်ဟဲက့ၤလီၤန့ၣ်, ပှၤတဘျီန့ၣ် ဖးပျဲၢ်တ့ၢ်လီၤဝဲကျိန့ၣ်ဃဲ ဃဲဃဲဃဲနၤဧၢ, မိၤဆိဖးကီၢ်ဝါတ့ၢ်လီၤဝဲကျိန့ၣ် ဂီၢ်လီၤဃီၤကျိန့ၣ်, ဒီးဝဲဒၣ်ကမၤဝဲလၢခိၣ်တိသးစ့စ့လီၤနၤဝဲန့ၣ် နဂီၢ်လီၤဃီၤကျိလၢအိၣ်ဒီးအသးတကျိၤန့ၣ်, ဖးပျဲၢ်ခွဲးလီၤဝဲန့ၣ် ကျါ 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 ကျါ, ပှၤခးဝဲန့ၣ် တၢ်တဲဝဲတၢ်ဝံၢ်ဆှါန့ၣ် ဝံၢ်ဆှါခီလီၤနၤ မဲာ်ဖိတကဲဘၣ်စ့နၤ, တဘျီန့ၣ် ဖုသးပှၢ်န့ၣ်ကွၢ်ဒီး ဖုလံၤ, နဘျါအ့ၣ်န့ၣ်တၢ်တကဲဘၣ်, ဖုတဲနကွံာ်တကဲဘၣ် နမ့ၢ်ဖိတရၢန့ၣ်, ဟဲက့ၤလီၤလၢသ့ၣ်ခီၣ်ထံးမ့ၢ်ချ့, ဟဲက့ၤလီၤ, ဟဲက့ၤလီၤတခီ, ဟဲက့ၤလီၤ, ပှၤ နတဘျီန့ၣ် မ့မ့ၢ်လၢမိၤဆိဖးကီၢ်ဝါဒုးကွၢ်ဝဲ ပှၤဖုသးပှၢ်တဂၤဒုးဘၣ်ဒီးပှၤဒုး ကဘၣ်မ့ၢ်ထံကစၢ်ကီၢ်ကစၢ်လၢအိၣ်ဒီးကၠိလၢဆူၣ်ဆူၣ်ဒၣ်ဟီတၢ်မၠိဝဲဒုး, တၢ်မံၤဂ့ၤတမံၤဂ့ၤ လိၣ်ဝဲလဲၣ်. တဘျီန့ၣ် ဖးပျဲၢ်န့ၣ်န့ၣ် ခးဝဲတထီၣ်ဘၣ်န့ၣ် ဖးပျဲၢ်တကျိးလီၤက့ၤဝဲလိာ်ချံကျါကျါ တကျိးလီၤက့ၤဝဲဝံၤန့ၣ် တကျိးလီၤက့ၤဝဲဘျါအ့ၣ်ဃဲဃဲဃဲဝံၤန့ၣ် နတုၤလၢအတၢ်ဟဲလီၤက့ၤလၢာ်တဘျီန့ၣ် ဖးပျဲၢ်တၢ်ဟဲလီၤက့ၤဘျါအ့ၣ်လၢအသီတဝီနၤဧၢ, ပှၤတ့ၢ်လီၤဝဲလၢအသီတဝီန့ၣ် တၢ်တဲဝဲဘၣ်ဝဲစုဒ့ဖဲန့ၣ် ကဘၣ်တထါန့ၣ် တထါတထါဘျဲၣ်န့ၣ် ဝဲလီၤဖးဖီနၤဝဲန့ၣ်ကျိပျီဒုး ဖးပျဲၢ်တၢ်ဟဲလီၤဝဲလၢလၢကဒၢဆီၣ်တ့ၢ်လီၤဝဲလိာ်ချံပှၢ်သံလၢမၤဟဲလၢတဖျၢၣ်န့ၣ် နရူဒီးဝဲတၢ်အူတၢ်ပီန့ၣ် နံၤနူၤနံၤနူၤန့ၣ် အအူလၢဖဲန့ၣ်ကျိဖျီၣ်ခိၣ်ထီန့ၣ် အိၣ်ဖး သၢထံၣ်ထးအုးဒီးဝဲပစီၤဖးဂီၤလၢထၢၣ်အိၣ်ဖဲန့ၣ်တဘိ ကဲဝဲလၢကျိဖျီၣ်ခိၣ်ထီဃဲ မၤဆူၣ်ဒီးဝဲနၤဧၢ, တၢ်မ့ၢ်ဘၣ်ဃးလၢကစၢ်နာ်က့ဒုး ကိာ်ဘိလီၤဒုး မ့ၢ်ထီၣ်မ့ၢ်တီၢ်မတၤလဲၣ်သ့ၣ်ညါဘၣ်နၤ အိၣ်ပှဲၤထါယံၤလီၤ. ဘၣ်ဃးလၢမိၤဆိဖးကီၢ်ဝါန့ၣ် တၢ်ဂ့ၤတၢ်ဝါဒုး ကစၢ်တဂၤအဂီၢ်ဒုး အ့စ့ဘဲလီၤ. အဖးပျဲၢ်ဂီၢ်လီၤကီၢ်ကျိန့ၣ် တဘျီညါဒုးလိၤလိၤဒီး ပှၤသးပှၢ်တဂၤန့ၣ်ကိာ်ပူၤန့ၣ် ပှၤသးပှၢ်ဂၤန့ၣ် ပှၤကိးဃါန့ၣ် တၢ်ကိာ်ပူၤန့ၣ် လဲၤညါမးဂီၤ ဂီၤဂီၤန့ၣ် ဖးကီၢ်ဝါကွၢ်လီၤဝဲမ့ၢ်ပှၤကိာ်ပူၤတဆူၣ်ဒုး စံၣ်ဝးလီၤတဂ့ၤ, နစံၣ်ဝးလီၤဒုး နလီၤမၢ်ဒီးမူသူဒီးခီဒီဂၤခီ ဖးပျဲၢ်ဂီၢ်လီၤဂီၤဝဲပဲပျိၣ်န့ၣ် လိၤလိၤကနၣ်ကိာ်ပူၤန့ၣ် လိၤလံဧါလၢလိၤတထံၣ်န့ၣ် ဖးပျဲၢ်ခိးဝဲလီၤထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ် ပ ပှၤဘၣ်ဃးလၢပာ်သးပှၢ်န့ၣ် တၢ်တဲဝဲကိးပူၤန့ၣ် အူသံအူကဖးလၢာ် ကၠီခုၣ်လံလူဝဲဖဲန့ၣ်နကွၢ်ဒီးဂ့ၤန့ၣ် ပှၤကိးပသူစံၣ်တဲာ်တဲာ်ဝဲအခီၣ်ဖဲန့ၣ်ထံၣ်န့ၣ် တလီၤဆီဒီးမ့ၣ်အူအီၣ်ဝဲပှၤကညီဒီတဂၤဘၣ်. ဝဲဖးပျဲၢ်အတၢ်ဝဲဖဲန့ၣ်တဘ့ၣ်အဖိန့ၣ် အရံလီၤပှၤမ့ၢ်န့ၣ်ဘၣ်န့ၣ် ပှၤ မိၤဆိဖါကီၢ်ဝါအိၣ်လၢသ့ၣ်ခံန့ၣ် ကွၢ်ကၠိဃီဝဲ နတဝၤဘၣ်တဘျီညါဒုး ယကမၤညါလီၤတံၢ်လၢနကျဲကတၢၢ်ဟုသးလၢာ်ထံၣ် ဖးပျဲၢ်တ့လီၤကဒီးဝဲကျိချံန့ၣ်ဃဲ ပှၤတဘျီန့ၣ် အဝဲအိၣ်ခိးကဒီးတၢ်န့ၣ် ပှၤတၢ်ခိၣ်တၢ်ဃၢၤန့ၣ် တၢ်အိၣ်မၤဘှံးယုၢ် ကလးမ့မ့ၢ်လၢပာ်သးပှၢ်န့ၣ် ရံလီၤဖဲန့ၣ် သူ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 န့ၣ် တဟူးတဂဲၤလၢၤဘၣ်. အဘျီန့ၣ် ဖါကီၢ်ဝါန့ၣ် ခီ ခီ ခီခီဒီးဖဲန့ၣ်တဘ့ၣ်အဖိန့ၣ် ပှၤကလံၤန့ၣ်ဟဲအူဒီးညါအူ, ကလံၤန့ၣ်ဟဲအူဒီးကသွံကသွံကဖီကဖီန့ၣ်, ပှၤဖးပျဲၢ်တၢ်မံထီၣ်ဒီးမးတဘျီဃီလီၤနၤဧၢ, ပှၤကစၢ်န့ၣ်တၢ်မိၣ်မံထီၣ်ညါမၤသးက့ၤလီၤ, တၢ်ခီတၢ်ဒီဒီတနၤလီၤဒုး, ဒီးသူဒီးဂံၢ်ဒီးဘါညါဘျီဒုး ကစၢ်တၢ်မိၣ်မံသး, အဘူးထီၣ်ဘူးလီၤတၢ်န့ၣ်လၢ တၢ်ထိၣ်ဂံၢ်အိၣ်အိၣ် ဆီမံၤအိၣ်အိၣ်လံ တဲဝဲတၢ်န့ၣ်နီၤ, မၤကဒီးဒီးစှၤတနၣ်ရံၣ် 2 နၣ်ရံၣ်ဖဲန့ၣ်ဒုး, မုၢ်ဝါန့ၢ်အီၤဒၣ်ခီ, တၢ်မ့ၢ်သးဒီးတၢ်ကလံၤန့ၣ်ဟဲအူဝဲထံၣ်န့ၣ်, နဒီးခုၣ်သယုၢ် နဒီးတၢ်ဘှ့ၣ်ပၠးန့ၣ်, တၢ်တသီၣ်တၢ်တသဲ, သီၣ်က့ၤလီၤဝဲထံၣ်န့ၣ်, ဒွဲၣ်ဖိတကံၤဖိန့ၣ် ပှ့ၤသီၣ်က့ၤဝဲရ့ ရ့ ရ့ ရ့ဒီး, မ့ၢ်တၢ်ဖိလံၤဖိဃၢ်န့ၣ်, ပှ့ၤသီၣ်လီၤဝဲရ့ရ့အဃိန့ၣ်, ကစၢ်န့ၣ်တၢ်မိၣ်မံသးလီၤန့ၣ်, နဖးပျဲၢ်န့ၣ် မံစူၣ်မံခ့န့ၣ်, ကၠီၣ်ဒီးဝဲမဲာ်တန့ၢ်လီၤဒီး, တဘျီန့ၣ်အဝဲမံ, ဖးထီဝဲဒၣ်, အဝဲမံ, မံမံမံတၢ်န့ၣ် ပှၤမ့ၢ်ပှဲၤနၣ်ရံၣ်ပှဲၤနၣ်ဖီလၢသ့ၣ်ညါဘၣ်နၤ အဝဲမံမီၢ်ဝဲလၢတၢ်မံမီၢ်ပူၤန့ၣ် ပှၤအဝဲထံၣ်လၢပှၤပာ်ဟဲလၢအအိၣ်တဂၤန့ၣ် ပာ်ဟဲလၢအအိၣ်တဂၤန့ၣ် တခိၣ်ဃီဝဲအိၣ်လၢသ့ၣ်ဒ်သိးလၢခိအသိးလီၤ. အတၢ်ဟဲတုၤလၢသ့ၣ်ခီၣ်ထံးန့ၣ် ပှၤမဲာ်သၣ်လီၤစဲၤတုၤလၢဟီၣ်ခိၣ်လီၤနၤဧၢ. ဒီးလၢကလၤညါခီဒီးအဝဲကွၢ်လီၤဝဲနၤတၢ်ကီၢ်န့ၣ်, ကွၢ်လီၤဝဲန့ၣ် အဝဲထံၣ်ဝဲပှၤတဂၤန့ၣ် တမ့ၢ်ဒီးပှၤယံၤပှၤယီၤဘၣ်. တဂၤဃီလၢအဝဲခးဝဲလၢကျိကန့ၣ် မံမီၢ်တၢ်ခံကထၢကန့ၣ်အသိး တၢ်မဲာ်သၣ်န့ၣ်အိၣ်ညါမးမၢတၢ်ဟုၣ်န့ၣ်, အတၢ်ဟဲတဲအီၤနၤဧၢ, ပှၤ, တၢ်တဲအီၤဖဲလဲၣ်, ပှၤနၤတဂၤအံၤနဟဲလီၤလၢယတၢ်လီၢ်တၢ်ကျဲဒီးဖဲလဲၣ်နၤ, မ့ၢ်နဟဲမၤသံမၤဝီမၤအၢမၤသီတၢ်နတကးဒံးဘၣ်န့ၣ် နမၤသံမးလၢ ယဖးတံၢ်ဝဲဒုး နၤဒုး ဒၣ်ဝဲ, နသဒံလီၤတိၢ်တဂ့ၤ, နသဒံလီၤတိၢ်ဒုးနကိးတဲဒၣ်ခီဝဲ, ပှၤ အဝဲဟဲတဲဝဲလၢကန့ၣ်ဝံၤန့ၣ် က့ၤထၢနၤ လၢက့ၤထၢန့ၣ်, ဖးကီၢ်ဝါန့ၣ် ပာ်ဖးသံနီၤမးလၢခိတဘျီဃီန့ၣ်, ပှၤဖးပျဲၢ်ဖုသံနီၤလၢခိန့ၣ် ကသါညါ အဝဲကွၢ်ဒီးယၤခီယၤခီ အါလၢန့ၣ်မုၢ်ဆဲးလီၤခံပူၤလံဒီး, အဝဲတဘျီန့ၣ် ဖးပျဲၢ်န့ၣ် ဆိကမိၣ်ထံဝဲတၢ်မံမီၢ်ဖဲန့ၣ်တဘံၣ်အဖိဒီး, ဘၣ်ဒီးကမ့ၢ်ကဲဃဲယဲ, နဟဲလၢတၢ်လီၢ်တၢ်ကျဲဝဲဟဲခးတၢ်မံဝဲဒုးဒၣ်, ဒ်သိးမးလၢဟဲမၤကမၣ်ပှၤတၢ်သိၣ်တၢ်သီလီၤ. တၢ်မ့ၢ်သးကီဒီးတၢ်မၤပှၤတၢ်ဒုးဘၣ်မၤက့ၤလီၤ. ဖးပျဲၢ်ဒုးကစၢ်တဂၤအဂီၢ်ဒီး အ့စ့လီၤမ့ၢ်, တၢ်အၢတၢ်သီကအိၣ်လၢမဲာ်ညါလီၢ်ခံကပိာ်ကပၤ စုစ့ၣ်စုထွဲခဲဘၣ်. ဟဲက့ၤလီၤတုၤလၢသ့ၣ်ခီၣ်ထံးန့ၣ် အဝဲလဲၤဝဲကိညိကိညိဒီးကျိတကျိာ်န့ၣ်, နီၢ်ကျိဒုးဝံဝဲလၢချၢဃံတကျိာ်, နီၢ်ကၠီၣ်ဝဲလၢကုလိၤတကျိာ်, အဝဲလဲၤကွၢ်ဝဲ, မ်ပူၤဒုးတၢ်ရံးလီၤဖဲန့ၣ်ခံဒု, ထီမံၤမိၢ်ပှၢ်ဖဲန့ၣ်တဒုဒီး တၢ်ဟိဖးကြဲးကြၢ်ဖဲန့ၣ်တဒုဒု, နတွံၢ်ဒုးလၢတွံၢ်တဘျီတၢ်တဲဝဲ, ပှၤတဘျီန့ၣ် တဲတသ့လၢၤဘၣ်. နဝဲလဲၤဝဲလၢတၢ်မဲာ်ညါလၢအဝဲခးဝဲပာ်သးပှၢ်အလီၢ်န့ၣ်, နလဲၤဖဲန့ၣ်တၢ်ပၢၤခိၣ်ဖဲန့ၣ်တစဲးဖိ လၢမီခိၣ်ဒီန့ၣ်, လဲၤကွၢ်ဝဲအါ, တၢ်ရံးလီၤဖဲန့ၣ်တမံၤဒုး, ထံၣ်လၢဝဲကစူးကစၢ်နီတဘျီဝဲလီၤ အတၢ်လီၤမၢ်ဒီး ဖးပျဲၢ်မၤလၢအဂီၤတၢ်ဆၢကတီၢ်ဘၣ်, တၢ်နီၢ်ဒိၣ်တၢ်နဲၣ်ဝဲတၢ်လၢမိၤဆိဖါကီၢ်ဝါန့ၣ်, လဲၤတၢ်အီၣ်ထီၣ်ဝဲထီတံၢ်ထီမံၤမိၢ်ပှၢ်ဒီး, တၢ်ဟိန့ၣ်လဲၤတွံၢ်ထီၣ်ဝဲလၢ မီချၢဝံၤန့ၣ် လဲၤယူၤဝဲလၢထံကျိဖိနံၤန့ၣ်, လဲၤပာ်ထီၣ်ဝဲမဲာ်ကးဃိးဖဲန့ၣ်ဃဲ ပာ်အိၣ်လီၤဝဲဒီးသ့ၣ်မုၢ်ဃိးဝဲန့ၣ်, နတဲတသ့လၢၤဘၣ်. ဖးပျဲၢ်ကူလီၤကါလီၤကူလီၤဝဲဃဲဃဲကူလီၤကါလီၤဝံၤန့ၣ်, ပှၤတပျ့ၤ တပျ့ၤတၢ်နီၢ်တဂၤဒီးတၢ်ခံမံၤဒီးတၢ်ဒိၣ်ကန့ၣ်ဘျီဒီး, တၢ်န့ၣ်ဘၣ်ညါမၤဒီဒီနံၤမုၢ်ထူၣ်မုၢ်ဘၣ်လဲၣ်, တုၤလၢမုၢ်ထူၣ်မုၢ်ဘၣ်လီၤတဘျီန့ၣ်, တဲတသ့လၢၤဘၣ်. နတၢ်န့ၣ်ပှၤနၢမူကလံၤကျူဝဲလၢပှၢ်ပူၤန့ၣ်, ဆၣ်ဖိကီၢ်ဖိတၢ်လဲၣ်န့ၣ် ပှၤနၢဘၣ်ဝဲန့ၣ်သူၣ်ဆၣ်သးဘဲ, ပှၤတုၤလၢကးဝဲတၢ်န့ၣ် မံဝဲကနးဒ်မံဒ်တမ့ၢ်လၢမံဖဲန့ၣ် မံထံသံနိဃ့ မ့ၢ်ပာ်ဒ်တနွံသ့ၣ်တူၢ်အယဲန့ၣ်မ့ၢ်နီၤ, ဒ်သိးလၢတၢ်သုတနၢအုၣ်နၢပူၤတဂ့ၤန့ၣ်, အဝဲမၤန့ၢ်ဝဲဒီးကုဖဲန့ၣ်, တၢ်န့ၢ်ဝဲထဲန့ၣ်အညၣ်လဲၤလဲၤလီၤဒုး အမၤဝဲဒီးဃါဖးဒိၣ်ဖဲန့ၣ်န့ၣ် နပာ်ဃာ်ဖဲန့ၣ်ဃဲ, အီၣ်မ့ၤအီထံမၤအီၣ်မၤအီတၢ်ဝံၤဒုး, ဟဲမံတ့ၢ်ခံသီလီၤ, သၢသီဒုး ခဲမုၢ်ဆ့ၣ်တသီဒုးဘၣ်က့ၤလီၤ. အဘျီန့ၣ် အဝဲက့ၤကဒီးဝဲလၢသ့ၣ်ဝါလီၢ်တခိၣ်န့ၣ်, က့ၤလၢသ့ၣ်ဝါလီၢ်တခိၣ်န့ၣ် ဒွးဝဲတဘျီညါဒုး တၢ်မ့ၢ်ဟဲနာ်က့တမံၤဂ့ၤတမံၤဂ့ၤဒုး တမ့ၢ်လၢယကခးလၢၤဘၣ် ယကကွၢ်က့ၤတဘျီလီၤ. တဘျီန့ၣ် မိၤဆိဖါကီၢ်ဝါန့ၣ် က့ၤဝဲတုၤလၢသ့ၣ်ဝါလီၢ်ဖးဒိၣ်တခိၣ်နၤခီၣ်ထံးန့ၣ် ပှၤလဲၤကျီန့ၢ်ဝဲယၤဝါလၢ်န့ၣ်, လဲၤကျီန့ၢ်ဝဲယၤဝါလၢ်ဃဲဃဲဃဲဝံၤန့ၣ်, ဖါပျဲၢ်မၤဘၢဝဲတၢ်ညၣ်ကးဃ့တရၢန့ၣ် ကကနနဝံၤန့ၣ်, နီၢ်ပူၤဘၢမၤဘၢဝဲ ကကနနဘိၣ်ဘၢဝဲတဘိၣ်တဘိၣ်ကန ဒွးဝဲဒ်တၢ်ဖိလံၤဖိဃၢ်ဒုး မ့ၢ်လၢဟဲသ့ဘၣ်, ဖါပျဲၢ်ကဝီၤလီၤဝဲဒီးစံကွီၤဖဲန့ၣ်တကဝီၤ တဘျီန့ၣ်မၤဒီးစံကွီၤကနၤဧၢ, နီၢ်ဒီးတချုးမုၢ်ဟါတုၤန့ၣ်, အဝဲထီၣ်ကဒီးဝဲလၢသ့ၣ်ခံနၤ, ပှၤထီၣ်ဝဲလၢသ့ၣ်ခံန့ၣ်, ဖါပျဲၢ်ခိးတၢ်ဃဲ, ဒွးဒ်မ့ၢ်တၢ်တနၤညါဒ်တၢ်ကီတၢ်ခဲဒုးကဘၣ်ဘၣ်သဂၢၢ်ဒီးခီ, မ့မ့ၢ်လၢအကျိလၢ အခးဝဲတၢ်ဖိလံၤဖိဃၢ်မုၢ်ဆ့ၣ်မုၢ်ဂီၤခးအီၤဝဲတၢ်တကျိၤန့ၣ် ပိာ်ဝဲလၢ ပိာ်ကနံၤဝဲဒီး အဝဲသ့ၣ်ဝါလီၢ်တခိၣ်န့ၣ် အဒ့ပိာ်ကနံၤဝဲဃဲ, မ့မ့ၢ်လၢကျိလၢခးတၢ်ဒူတၢ်ကိးတကျိၤန့ၣ် ဖါပျဲၢ်ကၠီၣ်ဃာ်ဝဲနၤဧၢ, ဒၣ်တ့ၢ်လီၤဝဲဘျါအ့ၣ်ဒုးလၢဖးဖီက့ၤလီၤ. အဝဲန့ၣ်ခီ, ခီ, ခီဒုးတၢ်မုၢ်ခံတုၤန့ၣ်လီၤဒုး ပှၤကစၢ်န့ၣ်ဂဲၤဂဲၤတၢ်ဒီဒီတနံၤ လီၤဘှံးလီၤတီၤဒီးတၢ်မိၣ်မံညီသးက့ၤနၤ, အဝဲတီၢ်လီၤဒီးအဝဲမံမၤသးကဒၢဒၢ, ကဒၢဒၢကဒၢဒၢ မံမံမံတဘံၣ်အဃိဒီးမံဖးထီလီၤနၤ, မံဖးထီဝဲထံၣ်န့ၣ် မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်, သ့ၣ်ညါဘၣ်နၤဧၢ နသ့ၣ်ဒ်သိးလၢတၢ်ကပိာ်တၢ်ကပၤန့ၣ် တၢ်သီၣ်ဖျဲး, ဖျဲး, နပှၤကဲမိၤဆိလီၢ်လံၤမိၤဆိဖးဒိၣ်နၢ်ဒ့, တၢ်သီၣ်ဖျဲးဖဲန့ၣ် ဖျဲးဖဲန့ၣ် ခံထံၣ်ဒီးသၢထံၣ်န့ၣ် ပှၤဖးပျဲၢ်နီၣ်ထီၣ်သးရီနၤ, နီၣ်ထီၣ်သးရီဒီး အတၢ်န့ၣ်ဘၣ်လၢကလံၤထီၣ်ယါန့ၣ် ပှၤကလံၤထီၣ်န့ၣ် နတၢ်နၢဘၣ်လၢဘီၣ်သိၣ်ကၠိနၤဧၢ နတၢ်နၢလၢ သးမံညီဖးဘီကၠိလဲၣ်, ဖါပျဲၢ်ကွၢ်တၢ်ယၢ်ခီယၢ်ခီလါဒုးကပီၤဒုးကပီၤဖးဂ့ၤညါ, အဝဲကွၢ်တၢ်ယၢ်ခီယၢ်ခီဒုးတၢ်နၢဒုးနၢဘၣ်ကၠိဝဲဒုးတဘူးတယံၤဘၣ်နၤ, ဘၣ်ဆၣ်နာ်က့ထံၣ်ဝဲမိၢ်လံၤမိၢ်ပှၢ်ဘၣ်စ့နၤ, ဖါပျဲၢ်ကွၢ်တၢ်ယၢ်ခီယၢ်ခီယၢ်ခီတဘံၣ်အဖိဒီး လၢတၢ်ကပၤထံးန့ၣ် အတၢ်ဟဲတခါနၤ ဖြီဖြါဖြီဖြါဟဲညါမးဝါ, ဝါဝါ, မိၤဆိဖါကီၢ်ဝါကွၢ်လီၤဃဲ တၢ်ဟဲဘူးထီၣ်ဘူးထီၣ် တၢ်ဟဲတဘူးတယံၤဒီးသ့ၣ်န့ၣ်ကွၢ်လၢ အတၢ်ပၢၢ်ထီၣ်လၢပိာ်မုၣ်ဖိတဂၤနၤ, ဝါ, ပိာ်မုၣ်ဖိတဂၤန့ၣ် တၢ်တဲဝဲထီၣ်ထီၣ်မီၤမီၤဖိကဘၣ်ဖဲန့ၣ် ပှၤ 19 နံၣ်နံၣ် 20 နံၣ် ဒိးပိာ်မုၣ်တူလူကူကဖိလိကိယၤဝဲန့ၣ်, ဝါဒိးပိာ်မုၣ်ခိၣ်သးဃံဆူၣ်ဖးထီပျီ, စုနၢတစူၣ်ခီၣ်နၢတစဲး မဲအ့ၣ်ပျ့ၤသဝဲတဲဝဲ, မ့ၢ်တူၢ်တခွဲးဘျ့ဘျီဒံး, ဝါနၢ်ဒ့ခံဘျၢဘျၢဖိ ထးခိၣ်ဂီၤဂီၤဖိ ဟဲတုၤလၢသ့ၣ်ကပၤထံးလီၤဒုးကိးဒီး, ဧၢကၠီ, ဧၢကၠီ, နမၤဆၢနီလဲၣ်, နမၤဆၢနီလဲၣ်ကၠီ, ဝါဖါပျဲၢ်လၢသ့ၣ်ခံန့ၣ် ကွၢ်လီၤဝဲပသံသူၣ်က့န့ၣ်, နတၢ်လံၣ်တၢ်လီလီလၢဂုၤဂၤသ့ၣ်ညါဘၣ်နၤ, နလီလီယၤလၢတၢ်ဃံတၢ်လၤဒုး တကမီၤထံၣ်, ဖါပျဲၢ်ထးထီၣ်ကဒီးပစီၤဖါဂီၤတဘိန့ၣ်ဃဲ, ဘံဝဲလၢ ကျိပလီခိၣ်ထီၣ်န့ၣ်, ထုကဖၣ်သးကမဲဒီးကဒီးဝဲတၢ်ကသွံကဖၣ်န့ၣ် မၤမူထီၣ်ဝဲအသး မၤဆူၣ်ထီၣ်ဝဲဒ်န့ၣ်, ဂီၢ်လီၤကျိဃဲ, နတၢ်ပိာ်မုၣ်တဂၤန့ၣ် ဟဲကိးတၢ်န့ၣ်, ဝါကူတၢ်ကၤတၢ်ဒုးတဘၢဘၣ်နၤဧၢ, ဝါဖါပျဲၢ်ကွၢ်လီၤဝဲဒုး အပှၤတၢ်ပိာ်မုၣ်တဘိဝဲဒုး ဟဲလွဲန့ၢ်ကွဲန့ၢ်တၢ်ဒုး, တၢ်မိၢ်ဘီနၤဝဲဒုး မ့မ့ၢ်ဒ်သိးလၢ ပှၤပိာ်ခွါလၢသူၣ်ညီသးညီတရၢဒုး, စံၣ်လီၤသ့ၣ်ခီၣ်ထံးတၢ်ကီတမိၢ်မိၢ်ဒီးတၢ်ဃံတၢ်လၤဒုးလွဲၤတၢ်ခီ, နာ်က့ယၤဒုးဘၣ်ဆၢနီတမံၤဘၣ်, ဖါပျဲၢ်ဂီၢ်လီၤဝဲတီတီဖဲန့ၣ်သးပိၢ်ထီန့ၣ်, ဆ့ၣ်ဝဲလိၤလိၤဒီးသးနါပှၢ်ဖဲန့ၣ်, နဒံကီၤလၤသၣ်ဖျိထီၣ်ဖဲန့ၣ်အကဆူးန့ၣ်, ဖါပျဲၢ်တတဲပိာ်တဲအဘၣ်နၤ လၢန့ၣ်တဂၤန့ၣ်ကိးန့ၣ် ပှၤတၢ်ဆီတၢ်သ့တၢ်မး, မ့ၢ်ဝဲပှၤက့ၤလီၤပှၤတဲတၢ်ဒီးကါအံၤကါန့ၣ်, နီၢ်တဲခီန့ၣ် ပှၤဟဲဘၣ်လၢအတၢ်လီၢ်တၢ်ကျဲအိၣ်ဝဲဖဲန့ၣ်ဖဲန့ၣ်န့ၣ်, နလၢန့ၣ်တၢ်, ပှၤကဲမိၤဆိန့ၣ်လံၣ်အီၤပှၤညီန့ၣ် ပှၤလံၣ်ပှၤညီန့ၢ်ဝဲလဲၣ်, ပှၤလၢန့ၣ် ပှၤဖါပျဲၢ်ဆ့ၣ်လီၤဝဲလိၤလိၤ, ခဲန့ၣ်ဒံကီၤလၤသၣ်ကဆူးဒီးဒံကီၤလၤသၣ်ကဆူးန့ၣ်, လိၤလံဧါ, လိၤလံထံၣ်န့ၣ်, ဖးပျဲၢ်ခိးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, နလၢပသ့ၣ်ကပၤထံတၢ် လၢန့ၣ်န့ၣ် ပိာ်မုၣ်ကလုၢ်ကိးသီၣ်နီတဘျီဝဲလီၤ. ဘီၣ်သိၣ်ပှၢ်သံဝဲတဒုန့ၣ် ဘီကဲကျါန့ၣ်, ပှဲၤတၢ်ခိၣ်ရၤအံၤလီၤဝဲသးလၢမီပူၤဒ်န့ၣ် ပှၤကိးပှၤဖုငွဲလိာ်ဝဲဖဲန့ၣ် ချုးမးဖဲန့ၣ်ခံထံၣ်နၤ, တၢ်တဲညါမးခီဒ်န့ၣ် ထူထါ, ထူထါ, အံၤဝဲဖီဒီးဖဲန့ၣ် တၢ်တဲဝဲအပှၤဟီၣ်ခိၣ်ခုၣ်လံလူယလီၤနၤဧၢ. ဖးပျဲၢ်တၢ်အံၤလီၤကဒီးလိာ်ချံန့ၣ် ဃဲ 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 တံၤလီၤလိာ်ချံဘျါအ့ၣ်တံၤလၢဝံၤန့ၣ်, နပညိၣ်လီၤကဒီးဝဲဒီးဂၢၢ်ထၢၣ်တဂ့ၤ, နဂၢၢ်တဒုနဒွးဘၣ်ယလီၤနၤ. အတဘျီန့ၣ် ဖးပျဲၢ်သဲဘၣ်နၤ, အတၢ်ဘှ့ၣ်လီၤဒီးဝဲခိးဝဲဒၣ်န့ၣ်, ဖးပျဲၢ်တယာ်တၢ်ယၤခီယၤခီကနၣ်ဝဲဒီး ဘၣ်ဒီးတၢ်အံၤဒုး ကဘၣ်လၢဖးဖီမုၢ်လၢ 12 နၣ်ရံၣ် 1 နၣ်ရံၣ်လံအသး, မိၤဆိဖးကီၢ်ဝါန့ၣ် တၢ်တဲဝဲအဝဲန့ၣ် ပှၤတဂၤန့ၣ် တၢ်သ့တၢ်ဘၣ်န့ၣ်အိၣ်ဖးအါညါ ဒ်သိးလၢကွၢ်ထီၣ်မူခိၣ်, ကွၢ်ထီၣ်ဆၣ်ပိၢ်န့ၣ်, ကွၢ်ထီၣ်လၢမူဒီန့ၣ်မ့ၢ် ပှဲၤနၣ်ရံၣ်လဲၣ် ပှဲၤနၣ်ဖီလဲၣ် တၢ်ဆၢကတီၢ်မၤကလဲၣ်ကလဲၣ်န့ၣ် အဝဲသ့ၣ်ညါဝဲလီၤ. တယာ်ဝဲတၢ်အိၣ်ခူအိၣ်ပှၢ်ယံာ်ကွၢ်တၢ်ဆၢကတီၢ်န့ၣ် ကွၢ်ဝဲလၢဆၣ်လီၤ. တကးဒံးဘၣ်န့ၣ် ပှၤဒွးတၢ်ကၢ်တၢ်န့ၣ် ပှၤဒွးလၢဆီသူအဃံအၢ, ပှၤဖးန့ၣ်မ့ၢ်ယါန့ၣ်ဘၣ် ပှၤဖးန့ၣ်ဒွးတၢ်န့ၣ် တမ့ၢ်ထဲန့ၣ်ဒွးတၢ်ဃံတခါဘၣ်, ဒွးလၢဆၣ်သ့ၣ်သ့ ဒွးလၢသ့ၣ်ဒ့ဝၣ်ဒ့သ့ၣ် အဝဲဒွးတၢ်သ့က့ၤပှၤတဂၤန့ၣ်, ဒွးတၢ်တီက့ၤ, နတၢ်သ့တၢ်ဘၣ်ဒီး တဂၤဂီၢ်ဒီးဖးန့ၢ်က့ၤလီၤ. အဝဲန့ၣ်လၢပှဲၤလီၤ. တဘျီန့ၣ်အဝဲခိး, မိၤဆိဖးကီၢ်ဝါန့ၣ်, အနခိး, ခိးခိးဒၣ်ဖဲန့ၣ်တဘံၣ်အဖိန့ၣ်, တၢ်အိၣ်ဘှံးယုၢ်ကလးဖဲန့ၣ်တၢ်ခိၣ်တၢ်ဃၢၤကွၢ်လီၤဝဲမီဟီပူၤန့ၣ်, မီအံသၣ်ပူၤန့ၣ် နကွၢ်ဘူးဝဲလီၤ. ဘီၣ်သိၣ်ပှၢ်သံဘီကဲကလးဖဲန့ၣ်ဒုးန့ၣ်တၢ်ရ့လီၤဖဲန့ၣ်အိၣ်ဆိးထီၣ်ကျီ, ပှၤနဝဲခိး, ခိးခိးတၢ်န့ၣ်ကတ့ၢ်တၢ်တခီနၣ်ရံၣ်န့ၣ်, ဖဲန့ၣ်တၢ်ခိၣ်တၢ်ဃၢၤန့ၣ် ကလံၤန့ၣ်ဟဲအူထီၣ်လံ နကလံၤန့ၣ်ဟဲအူန့ၣ်ညါမးအူန့ၣ်, ပှၤ, အနဖဲန့ၣ်ဝဲအိၣ်ဝဲသ့ၣ်ဝါလီၤတခိၣ်န့ၣ် အတၢ်ဟူးညါမးယီၤယုၢ်, ယီၤယုၢ်ဟူးဒုတမ့ၢ်လၢဟူးဒိၣ်ဒိၣ်ဘၣ်, ပှၤဖးပျဲၢ်ဆိကမိၣ်လၢအသးပူၤ, ကလံၤမ့ၢ်ဝဲဒ်တမ့ၢ်လၢကလံၤမုၢ်ဆ့ၣ်မုၢ်ဂီၤဘၣ်, သ့ၣ်ဝါလီၤတခိၣ်တၢ်ဘၣ်တၢ်ခံဖီၣ်ဟုညါ, နီၢ်အဂံၢ်ရၢ်လီၤသးပှဲၤပှဲၤ, တမီၢ်မီၢ်အံၤတုၤမးလၢဝဲဟူးယီၤယုၢ်ယီၤယုၢ် နတမ့ၢ်တၢ်ထးမၤဒါအံၣ်စံၣ်ပြဲၣ်ဘၣ်ဒၣ်ဝဲ, မဒုမ့ၢ်လဲၣ်နၤ, ပှၤနဝဲကွၢ်, ကွၢ်ကွၢ်တဘ့ၣ်အဖိဒီးကလံၤန့ၣ်အူတဘ့ၣ်အဖိနၤ, ပှၤကလံၤန့ၣ်တၢ်လီၤမၢ်နၤ, ကလံၤန့ၣ်တၢ်လီၤမၢ်ဘျီဒီး ပှၤဖးပျဲၢ်တယာ်ဝဲကိးနၤဆိကမိၣ်ဝဲလၢတၢ်အၢတၢ်သီဒ်မ့ၢ်ကကဲထီၣ်သးခီဧါ, တမံၤဂ့ၤတမံၤဂ့ၤ, တီၢ်လီၤနၢ်ကုလၢ အဝဲတကနၣ်ဃုာ်ဒၣ်ဘၣ် ဝဲတီၢ်လီၤကဒီးဝဲနၢ်ကုန့ၣ်, အဝဲတီၢ်လီၤနၢ်ကုန့ၣ်, ပှဲၤနၣ်ရံၣ်ပှဲၤနၣ်ဖီလၢတၢ်န့ၣ် အဝဲမံဘၣ်ကဒီးသးနၤပှၤတဂၤန့ၣ်, ပှၤမံဆူၣ်, ဒီးတုၤလၢအဝဲမံဘၣ်သးတဘ့ၣ်အဖိန့ၣ် အဝဲမံမီၢ်ကဒီးတၢ်လၢတၢ်မံမီၢ်ဖိန့ၣ်, ပှၤတဂၤန့ၣ် အတၢ်ဟဲကဒီးလၢအအိၣ်လံ ပှၤတၢ်ဟဲလၢအအိၣ်န့ၣ် တဘျီညါဒ်သိးမးလၢအတၢ်စူၢ်ကၠီၤစူၢ်ကၠီၤက့ၤနၤဧၢ, အနၢ်တၢ်ဟဲတဲအီၤန့ၣ် တၢ်တီပှၤစးထီၣ်မုၢ်တနံၤဒီးဆူညါန့ၣ်, နၤန့ၣ်, နဘၣ်ဟဲလၢယတၢ်လီၢ်တၢ်ကျဲလၢၤဘၣ်, နခးထုးယၤလၢကျိတဘျီလံ, နမၤသံပၠးဒီးယဒံၣ်ယဖိယလံၤပျၢ်လီၤရုၢ်ဟဲသံရုၢ်ဒုး, ပှၤနၤအံၤတတၢ်နၤတဘူၣ်ဘၣ်, နာ်က့ဒ်လၢခံနဘၣ်ဟဲယီၢ်လီၤယတၢ်လီၢ်တၢ်ကျဲတဂ့ၤ, နမ့ၢ်ယီၢ်လီၤယတၢ်လီၢ်တၢ်ကျဲဒုးသ့ၣ်ညါဘၣ်နၤဧၢ ဘၣ်မၤညီသ့ၣ်သ့ၣ်ညါဘၣ် သံလၢကစၢ်သ့ၣ်ညါဘၣ် နမ့ၢ်ကျၢၤနသံ, ယမ့ၢ်ကျၢၤယသံဝံၤလီၤဝဲန့ၣ်, လၢခံဒုးဘၣ်ဟဲယီၢ်လီၤယတၢ်လီၢ်တဂ့ၤ, အနၢ်ဝဲမံမီၢ်ဝဲဒ်နၤဧၢ, တဘျီဒီး, တုၤလၢမုၢ်ဝါဒီး, တၢ်အုးလၢမုၢ်ဝါန့ၣ် ဖးပျဲၢ်ကနၣ်ဒီးယၤခီ, ယၤခီ ကဘၣ်မ့ၢ်ဝဲကန့ၣ်သု, ဟဲက့ၤလီၤတုၤလၢသ့ၣ်ခီၣ်ထံးကွၢ်ဝဲမီၢ်ပူၤန့ၣ် ဘီၣ်သိၣ်ပှၢ်သံဖးပှၢ်ဖဲန့ၣ်ဒုးန့ၣ်, ဖးပျဲၢ်မၤဃုာ်ဝဲဘၣ်, ဝံထီၣ်က့ၤဝဲတၢ်ဖိတၢ်လံၤ ထီၣ်မံညၣ်ဃ့ တၢ်ဟိညၣ်ဃ့ဝံၤန့ၣ် အဝဲဟဲက့ၤနၤ, ဟဲက့ၤ ဟဲက့ၤဟဲက့ၤတုၤလၢတဝီပူၤ, ဟဲက့ၤတုၤလၢတဝီလၢတၢ်တဲဝဲန့ၣ် အဝဲလဲၤခးဝဲဘီၣ်သိၣ်ကန့ၣ်ကန့ၣ်န့ၣ် အတတဲပၠးပှၤကူပှၤကညီနီတဂၤဘၣ်နၤဧၢ, တၢ်ဆိကမိၣ်လၢပှၤမ့ၢ်လဲၤဃီဒီး ပှၤကဘၣ်တၢ်ကီတၢ်ခဲန့ၣ်ဒံးဧါ, အဝဲတတဲပၠးန့ၢ်ဝဲညီဘၣ် တၢ်လၢဘီၣ်သိၣ်န့ၣ် တၢ်ဂ့ၤတၢ်ဝါအိၣ်ယံၤလီၤ, အဘ့ၣ်သ့ၣ်ဃံကွဲခးဆူၣ်မဲ အတၢ်ရၢန့ၣ် အဂ့ၤဝါဂ့ၤကသံၣ်ကသီဒီဒူၣ် လၢဘီၣ်သိၣ်န့ၣ်, အဃိန့ၣ်ဒီး အဝဲတတဲပၠးပှၤညီဘၣ်, တၢ်ဂ့ၤအိၣ်လီၢ်ဒီးဃုာ်ဒီးတၢ်အၢကအိၣ်ကစၢ်အီၤဒီးတလီၤကီဝဲဘၣ်, ကသံၣ်ကသီသ့ၣ်တၢ်အိၣ်လီၤ. တဘျီန့ၣ် ဒ်သိးလၢ ပှၤမုၢ်ဂၤဖါတံၢ်ဖဲန့ၣ်ခံဂၤဒုးသ့ၣ်ညါဝဲလၢ ပှၤမိၤဆိဖါကီၢ်ဝါဟဲကဲတုၤန့ၣ် ကၢ်အံၤလီၤ မၤထူၣ်ဟဲကံၣ်ညါ မၤထူၣ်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  ဝဲ ဖိဒိၣ် ဝဲဖိဒိၣ် တဘျီန့ၣ်ဟဲန့ၣ် ပှၤဟ့ၣ်ဒုးအီၤဖဲန့ၣ်လၢကြၢးကၢကီၢ်လိာ်သးန့ၣ် သူၣ်ခုသးခု, ပှၤဒူဖိတဝီဖိဟဲလံ, ဟဲန့ၣ် ဟဲတလဲအီၤဝဲဒီးဘုဘ့ၣ်ဟုသးဒီးအိၣ်က့ၤ, နဟဲတလဲအီၤဝဲဒီးအံသၣ်မိၢ်ဂ့ၤတၢ်ဒီသူဒီလၣ်ဒီးအိၣ်က့ၤ, နဒ်သိးလၢမိၤဆိဖါဒိၣ်ဖါကီၢ်ဝါဒုး ပှၤတပံဒ်သိးနိဘၣ်ပှၤတဂၤန့ၣ် နီၢ်ပှၤဟဲတလဲအီၤဝဲန့ၣ် တၢ်တမံၤဂ့ၤတမံၤဂ့ၤန့ၣ် အါလၢဒုးအီၤပှၤညီန့ၣ် ပှၤကြၢးကၢကီၢ်လိာ်သးကိးဂၤလီၤ ပှၤသူၣ်ခုသးခုအါလၢပှၤအဲၣ်ဘၣ်က့ၤနီၤ, တပျ့ၤ တပျ့ၤဝဲတၢ်န့ၣ်ဒုးအီၤဝဲပှၤတဝီဖိနီၤ, တနီၤနီၤန့ၣ်ဒုးအီၤဝဲအိၣ်က့ၤခံကပၢၤသၢကပၢၤ ဒီးတဝီန့ၣ် တမ့ၢ်လၢဟံၣ်ခိၣ်ဒီဒူၣ်ဒီထၢဘၣ်အဃိန့ၣ်ဒီးဒုးအီၤဝဲဝး အလဲၤဒီးသဝီသးမုၣ်သဝီသးပှၢ်သ့ၣ်ဒုးအီၤဝဲဝးတဘျီန့ၣ် ကစၢ်ဒုးအတၢ်အိၣ်န့ၣ်အိၣ်တံၢ်ဖးအါညါကွၢ်ဒုး အဝဲဒုး တဂၤပှၤဒုးမ့ၢ်အီၣ်ဒုး ထီၣ်ဘးဒုးတဘျုးလၢအလါညါနၤဧၢ, ထီၣ်ဘးတၢ်ခံလါသၢလါညါသ့ၣ်ညါဘၣ်, ဘၣ်အိၣ်ဘှံးအိၣ်သါနၤတတီၤဖိဧၢ, လၢခံဒုးဘၣ်လဲၤဃုအီၣ်တၢ်ဒ်, မ့ၢ်လဲၤဃုအီၣ်တၢ်ဒုး ပှၤဘၣ်ဒီးပှၤတဘ့ၣ်န့ၣ် လွဲၤမုၢ်လၢၤဘၣ်လဲၣ်, ပှၤတဘ့ၣ်န့ၣ်ဒုး လွဲၤဃုအီၣ်ဒီးတၢ်ဂ့ၢ်ကီကဲထီၣ်ဖုသး, ဘၣ်ဆၣ်နာ်က့ဒုးတဲလီၤတံၢ်တသ့ဘၣ်, ဖးပျဲၢ်ဆိကမိၣ်ဝဲဒ်န့ၣ်ဃဲ, အတၢ်တဲဝဲဒၣ်လၢမိၤဆိဖါကီၢ်ဝါန့ၣ်န့ၣ် ကဲပှၤကညီတဂၤလၢပှၤခုဖံးခုမၤနၤဧၢ, မုၢ်ဆါခီန့ၣ် အတၢ်ဖံးတၢ်မၤတၢ်လဲၤတၢ်က့ၤမ့ၢ်တအိၣ်ဘၣ်န့ၣ် ဖးပျဲၢ်န့ၣ်ဟးဆှၣ်ဝဲအဒၢးခိၣ်ဒၢးဃၢၤန့ၣ် မ့ၢ်လဲၤကျီပာ်န့ၢ်ဝဲသ့ၣ်မုၢ်ဒီးအဒၢးဖးလၢ်န့ၣ် သ့ၣ်မုၢ်န့ၣ်အိၣ်ညါမးတကဆူးတကဆူး, ဒီးတၢ်အဟံၣ်ထူၣ်န့ၣ်ခီၣ်ဒ့ဖးထီပၠီ ပှၤဒိးပာ်ဝဲသ့ၣ်မုၢ်ဒ့ဒုးဖးန့ၣ်, ဒီးကျီပာ်န့ၢ်ဝဲတကွံဒုးသ့ၣ်, ပှၤအဲၣ်ထိၣ်ဖိဆီဖိထိၣ်ဖိထီၣ်ဖိဂ့ၤမးနၤဧၢ တၢ်လၢပှၤတဂၤန့ၣ်, အနၤဟဲက့ၤအိၣ်ဝဲတၢ်န့ၣ် အနံၤအါသီအါနွံအါလါအါတဘျီန့ၣ် ဘၣ်တနံၤတခီန့ၣ် ဖးပျဲၢ်န့ၣ်ဆ့ၣ်နီၤဆိကမိၣ်ကဒီးတၢ်လံ တၢ်လၢဖါကီၢ်ဝါန့ၣ် တချုးလၢမၤတၢ်တမံၤမံၤ, တချုးလၢလွဲၤတၢ်တပူၤပူၤဘၣ်န့ၣ် အါလၢအဝဲဆိကမိၣ်ဘၣ်ဝဲ, အဝဲဆိကမိၣ်ထီၣ်ဝဲပှၤနၢ်တၢ်တကတီၢ်ညါဒုး နမူခိၣ်ကလံၤသီၣ်ဂီၤဂ့ၤ ဘၣ်ကဒီးကတီၢ်လံမ့ၢ် လၢလါထီၣ်အံၤန့ၣ်, အဃိန့ၣ်ဒုး ယကဘၣ်လဲၤဃုအီၣ်ဃးအီၤဒီးတၢ်လၢ ခူဒိၣ်ပှၢ်ယီၤပူၤလီၤ. ယကဘၣ်လဲၤဃုအီၣ်ဃးအီၤဒီးတၢ်တထံၣ်ဒုး မ့ၢ်ပှၤတဘ့ၣ်န့ၣ် ယကဘၣ်လွဲၤကဒီးတဘျီဟီနၤ, ဖးပျဲၢ်ဆိကမိၣ်တယၤကီယၤကီ, တမၤဃုာ်လၢညီဘၣ် ပှၤတဘ့ၣ်န့ၣ်, ဒီးတၢ်အၢတၢ်သီအိၣ်ဒီးအိၣ်ဒၣ်ဝဲဒ်လုၢ်ကျီၢ် တၢ်မ့ၢ်သးဒီးမံမ့ၢ်ဟူထီၣ်သါလီၤလၢမွၤဒၢၣ်တၢ်ဒုးအါဘၣ်လွဲၤ, အဝဲဒီးပာ်လီၤသးကလွဲၤဝဲလၢတၢ်လီၢ်အဂၤတကွဲး, ကတဲာ်ကတီၤထီၣ်ဝဲလိာ်ချံ, ကတဲာ်ကတီၤထီၣ်ဝဲဘျါအ့ၣ်, တၢ်တကတီၢ်ဒုး ပှၤမၤဝဲဘျါအ့ၣ်န့ၣ် မၤသးတၢ်အါဖုတစဲးဖိနၤ နကတီၤထီၣ်ဝဲဘျါအ့ၣ်, ကတီၤထီၣ်ဝဲထၢၣ်ဖိမိၢ်ဖိတၢ်ဖိတၢ်လံၤန့ၣ် ဖးပျဲၢ်မၤဒီးတၢ်အူတၢ်ပီတဘ့ၣ်နၤဧၢ, ပှၤဆွံလီၤဝဲလၢထၢၣ်ဖိကယဲၢ် မ့ၢ်တၢ်ဖိတၢ်လံၤလၢလိၣ်ဘၣ်ဝဲန့ၣ် နကတဲာ်ကတီၤဒီးဝံၤန့ၣ်, မုၢ်ဘၣ်လီၤနၤ အဝဲလွဲၤကဒီးလၢ ပှၤဟံၣ်ဖိဃီဖိ လၢမုၢ်ဂၤဖါတံၢ်ဒၢန့ၣ် လဲၤကိးလီၤဒုး အၢ မုၢ်ဂၤ, အၢ ဖါတံၢ်, မတၤတဂၤလီၤ, တၢ်တဲအီၤပှၤလ့ၣ်ဖိဒိၣ်ဖါကီၢ်ဝါ, လ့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  ဖိဒိၣ်ဖိဒိၣ် ဟဲထီၣ်လၢဒၢးပူၤလ့ထံၣ်, မုၢ်ဂၤဖါတံၢ်ဖဲန့ၣ်ကိးနၤဝဲလွဲၤထီၣ်န့ၣ်, ပှၤဆ့ၣ်နီၤတဲသကိးတၢ် တၢ်တဲအီၤမုၢ်ဂၤဖါတံၢ်ဧၢ, အဃိန့ၣ်ဒုးယဆိကမိၣ်အံၤဒုး ယဟဲက့ၤအိၣ်ဘှံးအိၣ်သါလၢဟံၣ်ဃီဒုး ထီၣ်ဘးတၢ်တဘျုးလါနွံလံအံၤဒီး တၢ်ဆၢကတီၢ်ဘၣ်လီၤလံ, ယကလဲၤဃုအီၣ်ဃးအီၤဒီးကဒီးနၢ်တပဲာ်ကလီၤမၢ်ခံသီအသၢသီအလွံၢ်သီဒုးတဲလီၤတံၢ်တသ့ဘၣ်, တၢ်တဲအီၤမုၢ်ဂၤဖါတံၢ် အဃိန့ၣ်ဒီး မၢအီၤသုဒုးအါတိၢ်အါနၢ်သုက့ၤ, ယထိၣ်ဖိဆီဖိဒုးဒီး ယအးလီၤလၢသုစုပူၤလီၤ, တၢ်တဲအီၤမုၢ်ဂၤဖါတံၢ်သ့ၣ်ဒီးနီၤ, ဒီးသုဘုၣ်ထိၣ်ဖီၣ်ဆီန့ၢ်ယၤအံၤန့ၣ်နီၤ, မ့ၢ်ကွၢ်လၢမ့ၢ်ဘၣ်သးအီၣ် မ့ၢ်ဂ့ၤအီၣ်ဂ့ၤအီန့ၣ် မ့ၢ်အမိၢ်အဖးသုမ့ၢ်ဘၣ်သးအီၣ်န့ၣ် ဖီၣ်အီၣ်တခီ တဘၣ်တၢ်နီတမံၤဘၣ်, တၢ်ဒီတၢ်လၣ်လၢယဒၢးလီၢ်ခံန့ၣ် သုမ့ၢ်ဘၣ်သးအီၣ် မိၢ်ဂ့ၤသူမိၢ်ဂ့ၤသး ဒီးတၢ်ဒီသူဒီလၣ်န့ၣ် ဒဲးအီၤဃီ အထွါတအိၣ်ဘၣ်. အဃိန့ၣ် ပာ်ဒ်သုကစၢ်ဟံၣ်ကစၢ်ဃီန့ၣ် ယဲဒီးယပာ်သုဒံးမိၢ်ဒံးပၢ်လီၤ. ပှၤတဂၤန့ၣ် ကစၢ်န့ၣ် အမိၢ်အပၢ်တအိၣ်လၢၤဘၣ်, မ့ၢ်ဒၣ်ပှၤတဂၤပှၤလီၤ, ပှၤကၠီပှၢ်က့ၤလီၤ တၢ်လၢမိၤဆိဖါကီၢ်ဝါန့ၣ် တဘျီန့ၣ် တဲလီၤသးဘၣ်နးဘၣ်နး တၢ်တဲအီၤသ့ၣ်ညါဖိဒိၣ်န့ၣ်ခါဒီး မ့ၢ်အိၣ်ဒံးနတၢ်တဲသိးဒီးဂ့ၤဝဲဒီး မုၢ်ဂၤဖါတံၢ်ကကွၢ်ထွဲန့ၢ်နဟံၣ်နဃီ, တၢ်တဲအီၤဒီးဖိဒိၣ်, နလဲၤဃုအီၣ်ဃးအီၤဒီးနတဘျီညါဒုး နမ့ၢ်န့ၢ်အီၤတၢ်ဖံးတၢ်ညၣ်ဒုး သးပ့ၤနီၣ်မုၢ်ဂၤဖါတံၢ်တဂ့ၤအီၤ. အတၢ်ဟ့ၣ်လီၤဘုဘ့ၣ်ဟုသးဖဲန့ၣ်က့ၤက့ၤကၠီဖိဒိၣ်, တၢ်တခါအံၤန့ၣ်က့ၤကၠီ နဲဒၣ်အံၤ နမ့ၢ်ဟးလၢခူပူၤပှၢ်ပူၤန့ၣ် အါလၢနတဟဲက့ၤခီလီၤနီတဘျီဘၣ်နၤ. တဘျီန့ၣ် အဝဲန့ၢ်ထီၣ်ဝဲဒၣ်ဟုဘ့ၣ်ဟုသးလၢ မုၢ်ဂၤဖါတံၢ်ဖဲန့ၣ်ခံဂၤန့ၣ် အတၢ်ဒိးအီၤဒုးပှၤ မ့ၢ်အီၣ်ဝဲဒုးတၢ်တဂၤပှၤယါန့ၣ်ဒုး အီၣ်ဝဲကတူၢ်တဘျုးလၢနွံယါ, အီၣ်ဖးန့ၣ်အီၣ်တၢ်ဖးန့ၢ်ယလီၤနၤဧၢ. ဒီးတဘျီန့ၣ် အဝဲက့ၤဝဲလၢအဟံၣ်အဃီန့ၣ်, က့ၤဝဲတုၤလၢအဟံၣ်အဃီန့ၣ် အဖါပျဲၢ်တိၢ်လီၤဝဲဟုသးဖဲန့ၣ်ဒုး, ဘၣ်ညါမၤတဝံဖိညါက့ၤနၤဧၢ. တဘျီန့ၣ်တၢ်အိၣ်ဝဲတုၤလၢမုၢ်ခံလီၤတုာ်, ဒီးတုၤလၢမုၢ်ခံလီၤတုာ်န့ၣ်, မုၢ်ဘၣ်မံမုၢ်ဘၣ်ဂဲၤတဘျီန့ၣ် အဝဲမံဝဲနၤ မံမံမံတုၤလၢမုၢ်ဝါထီၣ်တဘျီန့ၣ်, ဖါပျဲၢ်အီၣ်မ့ၤအီထံဘိၣ်ထီၣ်ဝဲဒီးတၢ်တိာ်တၢ်ဂံၢ်ဃဲၤဃဲၤဖှံလီၤနံၤ ထိၣ်ဖိဆီဖိဆၣ်ပှၤတဂၤန့ၣ် အဝဲမ့ၢ်လွဲၤတၢ်က့ၤတၢ်န့ၣ်န့ၣ်, လွဲၤဝဲလၢဆီဖါအိၣ်အိၣ်သၢဝီတဝီ လၢထံၣ်လီၤခီၣ်ထံးလီၤ, တကရီတၢ်ဘၣ်ပှၤန့ၣ်, အဝဲန့ၣ်ဘုၣ်လီၤထိၣ်ဆၣ်ဆီဆၣ်ဝံၤမး အဝဲလွဲၤတၢ်, တချုးလၢလဲၤဒီးလဲၤတဲကျၢၤဝဲမုၢ်ဂၤဖါတံၢ်န့ၣ်, တၢ်တဲအီၤလၢတဘၣ်တၢ်နီတမံၤဘၣ်. က့ၤဝဲတုၤလၢဒီးဝံထီၣ်ဝဲကျိဖိဝၣ်ဖိ ဘိၣ်ထီၣ်ဝဲမ့ၤပှၢ်သံဖဲန့ၣ်တဘိၣ်န့ၣ်, မ့ၤတဘိၣ်န့ၣ် ဘိၣ်ဝဲမ့ၤခီလီၤလီၤတဘိၣ်လီၤ. နဒွးဝဲကလဲၤအီၣ်ပယီၤတၢ်လၢပှၢ်ပူၤန့ၣ်, တဘျီန့ၣ်ဝံထီၣ်ဝဲကျိလၢအချၢဃံန့ၣ် တကျိး, ကၠီၣ်ဝဲလၢအစုလ့ဒိတကျိး, ခံကျိးနၤဧၢ, အဝဲမ့ၢ်ဟးလၢပှၢ်ပူၤန့ၣ် ကျိန့ၣ်ခံကျိးန့ၣ် မၤဝဲမးမးလီၤ. တဘျီန့ၣ်ဖါပျဲၢ်လွဲၤ လဲၤထီၣ်ဝဲဒီးချၢဃံကစၢၢ်တၢ်လူၢ်ပျိၢ်ခိၣ်န့ၣ် လွဲၤလွဲၤလွဲၤတုၤလၢ ကစၢၢ်လူၢ်ပျိၢ်ခိၣ်န့ၣ် ဖါပျဲၢ်ဆ့ၣ်နီၤဘှံးအီၣ်သးအီထံဖိနိဖိဃဲဃဲနၤ ကွၢ်တၢ်ယၤခီယၤခီ, ဒီးကလံၤန့ၣ်ဟဲအူမုာ်မး, ဝါ, နလၢညါတဘျီဒီး, လဲၤဟးလၢစုစ့ၣ်တကပၤတဘျီညါ ဘၣ်လဲၤလၢစုထွဲတကပၤဧဲ ကွၢ်ဝဲပှၢ်လၢစုထွဲတကပၤဒီး ပှၢ်ဒီးအိၣ်ဒီဒူၣ်, ဝးဝးလီၤ. အဃိန့ၣ်ဒုး ကစၢ်ဆိကမိၣ်ဝဲကလဲၤဟးလၢတၢ်တြီၤပူၤတဘျီဖိဧဲ, အဝဲထီၣ်ဝဲပိာ်ဝဲတၢ်ပျိခိၣ်န့ၣ်, လဲၤပိာ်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 တုၤလၢတၢ်ပျိကတၢၢ်လီၤ ကွၢ်ထီၣ်ဝဲအကစၢၢ်ဖါသူဖဲတဖျၢၣ်ဒီး, တဲဃုအီၣ်ဃးအီၣ်တၢ်ဘၣ်ဖးယံာ်လံနၤဧၢ ကစၢၢ်တဖျၢၣ်န့ၣ်တဘျုးလၢအနံၣ်လံ. အဃိန့ၣ်ဒုး လဲၤဟးတဘျီဖိဧဲ, တလဲၤဟးဘၣ်ဒုးစ့တပ့ၢ်ဘၣ်. အဂၤတမံၤဒီးလၢပျိၢ်ခိၣ်လၢန့ၣ်တဖၣ်န့ၣ်, ယတလဲၤတုၤနီတဘျီက့ၤဘၣ်. ယလဲၤဝဲဒၣ်ဖဲကစၢၢ်တဖျၢၣ်အံၤန့ၣ် အကပိာ်အကပၤလီၤ. လဲၤဝဲထီၣ်ညီလၢပျိၢ်ခိၣ်လၢဘၣ်ခီတကပၤဒံး, လဲၤမံခံသီသၢသီဂ့ၤတၢ်ဂ့ၢ်ကီတအိၣ်ဘၣ်. တဘျီန့ၣ်အဝဲလဲၤဝဲနၤ, ဘၣ်န့ၣ်အဝဲလဲၤ လဲၤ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 န့ၣ် ပှၤတုၤလၢကစၢၢ်ဖးဒိၣ်တဖျၢၣ်န့ၣ်ခီၣ်ထံးလီၤန့ၣ်, နမံတ့ၢ်ဖဲန့ၣ်တနၤ, မံတ့ၢ်ဖဲန့ၣ်တနၤန့ၣ် ပှၤလဲၤန့ၣ် တၢ်တဲဝဲလဲၤပိာ်လီၤဝဲတၢ်တြီၤန့ၣ် အနကွၢ်ဂ့ၤ လီၤတုၤလၢတၢ်တြီၤပူၤန့ၣ် တအိၣ်ဒီးထံဖိကျိဖဲန့ၣ်တဘိန့ၣ် မ့ၢ်မၤအီၣ်မၤအီပှၤ တဲတသ့လၢၤဘၣ်. နလဲၤဖီၣ်န့ၢ်ဝဲဆွဲၣ်ဖိသဒီၣ်ဖိန့ၣ် တိၢ်ဝဲတၢ်တိၢ်တၢ်ဂံၢ်န့ၣ် အီၣ်ဘၣ်ဝဲလၢအဘဲက့ၤလီၤ. ဒီးမံတ့ၢ်ဖဲန့ၣ်တသီ, တုၤလၢမုၢ်ဂီၤတဘျီန့ၣ်, ဖါပျဲၢ်ထီၣ်ဝဲတၢ်လူၢ်ပျိၢ်ခိၣ်န့ၣ်, ထီၣ်ဝဲကစၢၢ်န့ၣ် ထီၣ်ထီၣ်ထီၣ်ဝဲကစၢၢ်န့ၣ် ပှၤတၢ်ဘၣ် 1 နၣ်ရံၣ် 2 နၣ်ရံၣ် 3 နၣ်ရံၣ်ကျဲတုၤလၢတၢ်ပျိၢ်ခိၣ်တဘျီန့ၣ်, တၢ်ဆှါတၢ်ယၤခီယၤခီန့ၣ်, ဖါပျဲၢ်ကွၢ်ဝဲကစၢၢ်လ့ၣ်တပၤဒီး နတၢ်သ့ၣ်ဒိၣ်ကျိၤသွါသ့ၣ်ဒိၣ်ဝၣ်ထီလီၤကဟုလီၤကညီနၤ အဝဲကွၢ်ဝဲယၤခီယၤခီပှၤ, တၢ်လီၤလ့ၣ်တရၢဒုး နဘၣ်ဒီးပှၤတဟဲဃုအီၣ်ဃးအီၣ်တၢ်ကြီကြီဘၣ်နၤ, အဝဲပိာ်ဝဲတၢ်လူၢ်ပျိၢ်ခိၣ်န့ၣ်, အဝဲလဲၤ လဲၤလဲၤလဲၤလၢကျဲခါန့ၣ်ဆိကမိၣ်ဝဲ, တၢ်လီၢ်ဝဲဒုး ယမ့ၢ်ဟဲညီဖြး ဖြးဖြးဖြးဒုး ယမ့ၢ်လဲၤသုးက့ၤသုးဒုးလဲၤတုၤ ယဟဲလၢကျဲခါဒီး တၢ်ဟဲဃုအီၣ်ခးအီၣ်ဒီးထိၣ်ဖိလံၣ်ဖိ, ဟဲကွၢ်ကီဒီးစူၣ်ခ့ယဲၢ်ဒုး ကဘှၢဝဲသ့, အပှၤတဂၤန့ၣ်ဟးဖျဲၣ်က့ၤတၢ်တဲဝဲ, ဒီးအဝဲလဲၤဖဲန့ၣ် တဂီၤမုၢ်ထူၣ်န့ၣ် ပှၤခီဝဲတုၤလၢ တၢ်ပျိၢ်ဖးသူဘၣ်ခီ တၢ်ပျိၢ်န့ၣ်ကွၢ်ကၠိဝဲန့ၣ် ပှၢ်ဖးဒိၣ်ဖျါထီၣ်ဖဲန့ၣ်တဘ့ၣ်နၤဧၢ, နအပှၢ်တဘ့ၣ်န့ၣ်ဒုး ဆၣ်ဖိကီၢ်ဖိကအိၣ်န့ၣ်, တဘျီန့ၣ် အဝဲအိၣ်ဘှံးအိၣ်သါ တၢ်မၤအီၣ်မၤအီဝဲမ့ၢ်ဖဲန့ၣ်တဘ့ၣ်အဖိ, တၢ်နကနၣ်န့ၣ် အဝဲလဲၤကဒီးဆူညါန့ၣ် လဲၤလဲၤလဲၤ တၢ်တချုးလၢ ယီၢ်လီၤဝဲပှၢ်ဖးဒိၣ်တဘ့ၣ်န့ၣ်ဒံးဘၣ်န့ၣ်, ဖါပျဲၢ်တီၣ်ထီၣ်ဝဲမ့ၢ်ခိၣ်ထံခိၣ်နၤဧၢ နဃ့ဝဲတၢ်ခွဲးတၢ်ယာ်လၢကီၢ်ကစၢ်န့ၣ်, ရူးထီၣ်ဝဲတၢ်အူတၢ်ပီနံၤနူၤနံၤနူၤ ထုကဖၣ်သးကမဲာ်တၢ်တၢ် ထံကစၢ်ကီၢ်ကစၢ်ဧၢ, အအံၤဖံဖးဒိၣ်ဖုဖးဒိၣ် တၢ်ဂ့ၤတၢ်ဝါ နီၢ်သ့ၣ်ကစၢ်ဝါကစၢ်, ဟီၣ်ခိၣ်ကပံာ်ကစၢ်ဖဲအံၤန့ၣ် ဒုးယကဟဲဃုအီၣ်ဃးအီၣ်တၢ်လၢသုတၢ်လီၢ်တၢ်ကျဲဒုး နတမ့ၢ်လၢဟဲသီဘၣ်, ဟဲဂ့ၤဟဲဝါလီၤ တမ့ၢ်လၢဟဲဃုဒုးဃုဒါက့ၤဘၣ်. အဃိဒီးယကဟဲန့ၢ်အီၣ်ဆၣ်ဖိကီၢ်ဖိတမ့ၢ်အါဒုဘၣ်ခံဒုလီၤ. တခါတဒု မ့ၢ်န့ၢ်ထီတံၢ်ဒီးထီတံၢ်တဒု, တၢ်ဃီဒီးတၢ်ဃီတဒု, ခံဒုလီၤ. အဃိန့ၣ်ဒီး ထုကဖၣ်သးကမဲထီၣ်ဝဲတၢ်ဝံၤန့ၣ် အဝဲဆီလီၤဖဲန့ၣ်ဃဲ ဘျီန့ၣ်ကွၢ်ဝဲတၢ်ယၤခီယၤခီ အကလံၤန့ၣ်ဟဲအူဘၣ်ကသု ကသုတဘျီန့ၣ် အဝဲလဲၤလီၤဝဲနၤ, လဲၤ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 ယီၢ်လီၤဝဲပှၢ်ဖဲန့ၣ်တဘ့ၣ်နၤပူၤန့ၣ် ဆၣ်ဖိကီၢ်ဖိတဲတသ့လၢၤဘၣ်. လံာ်လူၢ်နိဃဲထိၣ်ဂံၢ်ဆီမံၤယုၢ်ဖိဃဲဖိ ပှၢ်တၢ်အုၣ်တၢ်တြီၢ်ထိၣ်ခ့ထိၣ်ကီၢ် ကယူၤတရ့ကယူၤပှၢ် ဘီသူဘီနၢၤအစံာ်ဝ့ၤဝီၤ နကွၢ်ဘူၣ်ဝဲလဲၣ်, ဆၣ်ဖိကီၢ်ဖိပပီဖိလီၤ. နဘၣ်ဆၣ်သနာ်က့န့ၣ် ဒ်သိးလၢတၢ်မံၤလၢ်လၢအဒိၣ်အဒိၣ်ဖးမံၤဒီး နတၢ်ဖျဲၣ်ဆှါ ဖးပျဲၣ်ကခးဝဲဒီးတၢ်တအါတိတအါယၤဘၣ်နၤ အဝဲလွဲလွဲတၢ်ဖဲန့ၣ် တိဝဲလၢတၢ်လီၢ်လီၤပၢၤတတီၤနၤ မၤသးသ့ၣ်စှၤဝးစှၤတက့ၢ်. ဒီးတၢ်လီၢ်လီၤပၢၤတတီၤန့ၣ် ကဲဝဲတၢ်စံၣ်ကၠီၣ်စံၣ်ကၠီၣ် ဖးပျဲၣ်ကွၢ်တၢ်ယၤကီယၤကီ နတၢ်မံၤဝဲ ဂၤလၢမီပူၤလဲၣ်. ဘၣ်ဆၣ်သနာ်က့ဒီးတထံၣ်လၢဆၣ်ဖိကီၢ်ဖိအီၣ်တၢ်လီၢ်ဘၣ်. ကွၢ်ဒုးအါ မၤထီၣ်တၢ်လီၢ်ဝဲဒုး တၢ်လီၢ်ဖးလဲၣ်နၤ. လွဲဃီၤဖဲန့ၣ်တၢ်မဲာ်ညါဖဲန့ၣ်တဘံၣ်အဖိဒီး လၢတၢ်မဲာ်ညါန့ၣ် ဖးပျဲၣ်နၢ်ဟူဝဲလၢဘီၣ်သိၣ်အ့ၣ်လိာ်သးသီနၤဧၢ. နဘီၣ်သိၣ်ကလုၢ်န့ၣ်သီနၤ. အါ ဖးပျဲၣ်ဆဲးဒီးနၤကုတဘျီဃီနၤဧၢ. မိၤဆိဖးကီၢ်ဝါန့ၣ် တဘျံးလီၤဝဲကျိန့ၣ် လဲၤကစၢ်တၢ်ကိညိကိညိ မနုၤမညိလဲၣ်နၤ တၢ်အ့ၣ်လိာ်ဆိးက့လိာ်မးကညီပှ့ၤ လီၤကလၢၤပှၢ်ပူၤဒီး အဝဲလဲၤဘူးထီၣ် ဘူးထီၣ်ကွၢ်ကၠိဝဲဖျါန့ၣ် ဖု ကစၢၢ် ကွၢ်ဝဲဘီၣ်သိၣ်ဖးဒိၣ်န့ၣ် အ့ၣ်လိာ်သးဖဲန့ၣ် တၢ်မဲာ်ညါဖဲန့ၣ် ခံဒုးမၤသးလၢတၢ်ပျီလ့ၤပူၤန့ၣ် ကွၢ်မီပူၤဝဲ တၢ်ပျီလ့ၤပူၤန့ၣ် မ့ၢ်တၢ်ဂုၤတၢ်ဂၤဘၣ်. မၤသးတကွံကျါယၤဝါကျါန့ၣ်အိၣ် အဘီၣ်သိၣ်ဖးဘီက့ၤတၢ်ဖဲန့ၣ်ခံဒုးန့ၣ် နအ့ၣ်လိာ်သးန့ၣ် ပှၤဘီၣ်သိၣ်နီၢ်ဖးဒိၣ်န့ၣ် တၢ်တဲဝဲအ့ၣ်လိာ်သးဒုးအါယၤသံ ဒီးစုမဲာ်ဖးထီန့ၣ် အဝဲကွၢ်လိာ်သးထံထံန့ၣ် ညၣ်ဖျီမးတကၢတကၢနၤ. ဘီၣ်သိၣ်ဖဲန့ၣ်ခံဒုးန့ၣ် တပျ့ၤ တပျ့ၤတပျ့ၤန့ၣ် ပှၤ နတခီခီလၢဘၣ်ဒိလီၤနၤ တၢ်တဲဝဲတၢ်ခံဒုးန့ၣ် ပှၤတပျ့ၤ တပျ့ၤတပျ့ၤဖဲန့ၣ်တဘံၣ်အဖိဒီး တၢ်ရံးလီၤဘၣ်ဖဲန့ၣ် ဘီ ခံဒုးဒဲးန့ၣ် အတုၤလၢရံးလီၤဖဲန့ၣ် ဘီ ခံဒုးဒဲးလီၤဒုး ကသါညါမးကူနံၤ ကူနံၤ ကူနံၤတဘံၣ်အဖိဒီး နတၢ်အိၣ်ညါမးဆိၣ်ထီၣ်ကျီ အဖးပျဲၣ်ဆိကမိၣ်ထီၣ်လၢသးပူၤ ဘီၣ်သိၣ်ခံဒုးအ့ၣ်လိာ်သးလၢမနုၤဃိလဲၣ်. အဝဲလဲၤကစၢ်တၢ်ကိညိ ကိညိကိညိကွၢ်လၢမီဃၢၤထံ ဖှံတလးအဝဲထံၣ်ဖဲဝဲလၢထီမံၤဖးတံၢ်ရံးလီၤဖဲန့ၣ်တဒုန့ၣ် အခီၣ်ဒဲန့ၣ်ဟူညါမးထံထံ ထံထံဒီးထီမံၤတဒုန့ၣ်တဲတသ့လၢၤဘၣ်. နမ့ၢ်က့ၤဒုးန့ၣ်လီၤလဲၤ ကပၤန့ၣ်ညၣ်သံသွံၣ်ကပြုၢ်ပာ် ဆိကမိၣ်ထီၣ်ဝဲပၢၢ်တၢ်ကိးလဲၣ်ဝဲ ဘၣ်ဒီးဘီၣ်သိၣ်ခံဒုအံၤဒုး ကတိၢ်နီၣ်ကိးလီၤသးလၢထီမံၤတဒုအဃိဒီး ကအ့ၣ်လိာ်သးလၢသၢနၤ သ့ၣ်ညါဝဲလံ. တဘျီန့ၣ်လဲၤကွၢ်ဝဲသံဧါ မ့ၢ်တသံဒီးကကမွၤဒံး ဘီၣ်သိၣ်ခံဒု နဝဲလဲၤဘူးထီၣ်ဘူးထီၣ်ကိးဝဲအါ အတၢ်သ့ၣ်ညါတပှၢ်တၢၢ်နၤတၢ်ခံဒုန့ၣ် ကဘၣ်လၢအပျၢ် 10 10 ဘျဲၣ်ညါ ဘီၣ်သိၣ်ခံဒုန့ၣ် ပှၤဖးကရဲကရၢ်နၤ ဖးတံၢ် အတၢ်သံဆိၣ်ထီၣ်ကျီ အဖးပျဲၣ်လဲၤကွၢ်ဝဲအါ ထီမံၤတဒုဒု တၢ်ဟူးတကဲဂဲၤတကဲဃ့ၢ်တကဲလၢၤဘၣ် အတၢ်သံတသံဒံးဘၣ်နၤဧၢ နအသးန့ၣ်ကသါဒံးထုးထုး အဖးပျဲၣ်လဲၤကွၢ်အါ ထီမံၤတဒုဒု ပျဲတူၢ်ဝဲဒီးကဲစ့ၢ်တပံးဘၣ် ဖးပျဲၣ်ထးအုးထီၣ်ဝဲအဒီစှ့ နဒွးဒ်တခါလၢာ်ဂီၤလိာ်သံဘၣ်မး တၢ်ထီတဒုတၢ် အစုခီၣ်လီၤလူလီၤလဲၤလၢာ်လံဒီး ထီတဒုန့ၣ် ပှၤ မဲာ်ဖးဂ့ၤညါက့ၤ ဘၣ်ဆၣ်နာ်က့န့ၣ် အမဲာ်အိၣ်တဘ့ၣ်လၢအဝဲတဘ့ၣ်လဲၤဖျိးဖျဲးသ့ၣ်ညါဘၣ်ဘၣ်ဒီးဒု တချုးရံးလီၤဘၣ်ဒု ကကုၢ်ဝဲလၢဖးန့ၢ်လၢသၢ တဘျီန့ၣ် ဖးပျဲၣ်လဲၤကီးညါ ကိညိကိညိလဲၤကီးန့ၣ် ထီတဒုန့ၣ် တၢ်တဲဝဲပှၤ အတၢ်ကွၢ်အီၤမးတကဲလၢၤဘၣ်ဟီ နတၢ်မးတဂဲၤပျုၢ်လၢၤဘၣ်ထံဒီးပှၤကညီန့ၣ် ဘၣ်ဒီးကသံက့ၤလၢအသၢထီမံၤတဒုန့ၣ် ဖးပျဲၣ်လဲၤကီးတုၤန့ၣ် တၢ်ရံးကူးဝဲဒၣ်ထီတဒုန့ၣ်အကိာ်န့ၣ် ဖျး ကူးဝဲအကိာ်န့ၣ် ထီဒုန့ၣ်တၢ်သံ တဘျီန့ၣ် ဖးပျဲၣ်တဲဆၢဝဲ နကိညၢ်ခုၣ်လီၤနဖးဒီး ဘၣ်ဒီးနၤတဒုဒု ယမ့ၢ်တထံၣ်ချုးနၤဘၣ်ဒု တချုးလၢနသံဘၣ်ဒု နကဘၣ်တူၢ်တၢ်ကီတၢ်ဖးန့ၣ် ထီတဒုန့ၣ်သးကိၢ်ဒီးတၢ်မ့ၢ်သးပှၤလဲၤကူးကိးလၢဒီလီၤဒု အဝဲသံညါဖဲန့ၣ်မုၢ်ကဆူယလီၤ အဃိဒီး ကိညၢ်ဖုတစဲးဖိ မ့ၢ်တမၤဝဲကန့ၣ်ဘၣ်တၢ်ဘၣ်တူၢ်တၢ်ကီတၢ်ဆူးတၢ်ဆါတကဲဘၣ်ဒီး မၤဝဲတပ့ၢ်က့ဘၣ် အဝဲမၤဝဲလၢအညီတကပၤက့လီၤ. ဒီးတဘျီန့ၣ် ဝဲကွၢ်လၢဘီၣ်သိၣ်ခံဒုဒု မ့မ့ၢ်မးလၢလဲၤသုးဟဲက့ၤသုးဒု ပှၤနကကမၤန့ၢ်ညီအဘ့ၣ်ထံနၤ ဘၣ်ဆၣ်နာ်က့ဒု ယကဟဲဃုအီၣ်ဃာ်တၢ် ဝံဃၢဝံကနီၣ်သးဒီးဘီၣ်သိၣ်ဘ့ၣ်ဘီၣ်သိၣ်ဃံမုၢ်ဘၣ် ဖးပျဲၣ်တကနၣ်ဃုာ်ဝဲဘၣ် အတဝံထီၣ်ဝဲလၢထီမံၤတဒုန့ၣ် နတွံၢ်ထီၣ်ဖဲန့ၣ်ဝံၤန့ၣ် အဖးပျဲၣ်တွံၢ်ထီၣ်လၢမီခိၣ်တကပၤန့ၣ် အကွၢ်ဒီးဘၣ်ခီန့ၣ် အတၢ်အိၣ်ဒီးထံဖိကျိဖဲန့ၣ်တဘိဒီးဘၣ်မဲာ်ကဒီးက့ၤ ထံဖိကျိဖဲန့ၣ်တဘိန့ၣ် ဟဲလီၤမၤက့ၤက့ၤဟဲလီၤလၢလၢၢ်ကဆူးန့ၣ် ထံကျိဖိဖဲန့ၣ်တဘိဒ်န့ၣ် လဲၤဒံးအီၤသ့ပျၢ်န့ၣ်မဲာ်သ့လီၤ. တမ့ၢ်လၢဖးဒိၣ်ဖိဘၣ် ပံတနံၤဖိလီၤထံကျိဖိတဘိန့ၣ် ဝဲဖးပျဲၣ်ကွၢ်ဝဲဘၣ်ပိာ်နၤဝဲန့ၣ် အဝဲလဲၤယူၤလီၤဝဲထီၣ်တဒုဖဲန့ၣ် လဲၤယူၤလီၤယူၤလီၤတုၤဖဲန့ၣ် ပှၤဃုထၢန့ၢ်သ့ၣ်မုၢ်ဃိးဝါဒီး အတၢ်ဘၣ်ပိာ် အိၣ်ကဒီးဒီး 100 ထူၣ်ဖဲန့ၣ်တထူၣ်, န 100 ထူၣ်ဒီးတၢ်တဲဝဲတၢ်လီၢ်တကွဲးန့ၣ်န့ၣ်, န 100 န့ၣ်အိၣ်အါကဒီးက့ၤ, နကွၢ်ကၠိဝဲနတၢ်ဖျါလၢအံၤတထူၣ်, လၢန့ၣ်တထူၣ်န တၢ်မ့ၢ်သးတၢ်တထူၣ်အံၤဒုးဘၣ်ပိာ်, ဘၣ်ပိာ်လီၤဝဲဒုးတၢ်တနၤညါဒုး နယကကးထီၣ်မ့ၢ်ကးခိၣ်ဖဲအံၤ, ယကထီၣ်တ့ဒဲဖိဆီလၢ 100 ခံဒီး ယကအံၣ်ပၢၢ်ဆံအီၤဒီး 100 သးလီၤ မ့တမ့ၢ်ဘၣ်န့ၣ်, ဖးပျဲၢ်ပာ်အိၣ်ထီၣ်ဝဲ သ့ၣ်မုၢ်န့ၣ် ပာ်အိၣ်ထီၣ်ဖဲန့ၣ် အိၣ်မးဖဲန့ၣ်ခံပူၤသၢပူၤန့ၣ်, ဝံၤတဘျီန့ၣ် မၤကဲထီၣ်ဝဲမ့ၣ်အူန့ၣ် ဃိဝဲထီၣ်တဒုန့ၣ် နကွၢ်ဒီးဂ့ၤဃိဒီးဃိ ဃိဃိဝဲဝံၤန့ၣ်, နပှၤတၢ်တဲာ်ထီၣ်ဝဲမဲာ်ကးခိၣ်န့ၣ် ကူဝဲအညၣ်န့ၣ် တလိၣ်တလိၣ်ဒါလီၤဝဲလၢ ယၤဝါလၢ်ပူၤန့ၣ်, ပှၤမၤဝဲဒီးအညၣ်န့ၣ် စံၣ်ဝဲဒီးအံသၣ်န့ၣ်, ဖးပျဲၢ်ကးထီၣ်ထံန့ၣ် ပၢနၢမူလီၤကလၢၤဝဲလၢပှၢ်ပူၤန့ၣ်, နနထံၣ်လၢကးဝံၤန့ၣ် တၢ်မုၢ်ဘၣ်န့ၣ်အီၤန့ၣ် မုၢ်ဘၣ်န့ၣ်အီၤန့ၣ် အဝဲဖီအီၣ်ဖီတၢ်ဒုးအီၣ်ဒီးထီၣ်မံညၣ်ကးလီၤ. ဖီအီၣ်ဝဲဒီးသူၣ်အပှံာ်တၢ်သီသီဖိညါန့ၣ်ဒုးအီၣ်ဘူးလီၤ. တၢ်တမ့ၢ်လၢတၢ်ဟးဂူာ်ဟးဂီၤ တၢ်ဘီၣ်သိၣ်စုမဲာ်လီၤခီၣ်မဲာ်လီၤဒုး တမ့ၢ်လၢအိၣ်ဒီးစုပျၢ်နီၤ ကူအီၣ်ဝဲမၤအီၣ်ဝဲအီၣ်ဝဲဘူးလီၤ. တၢ်မ့ၢ်သးမ့မ့ၢ်လၢကျိဖိဝၣ်ဖိဒုး အစုပျၢ်အိၣ်မး, တၢ်တဲဝဲတၢ်န့ၣ် ဘီၣ်သိၣ်အံၤတၢ်လီၢ်, ကနၣ်ဝဲမၤအီၣ်ဝဲကူအီၣ်ဝဲကးအီၣ်ဝဲတစဲးဖိတမှဲးဖိနီၤ, အဝဲအီၣ်ဝဲဘူးခဲလၢာ်လီၤ တၢ်လၢမိၤဆိဖါကီၢ်ဝါန့ၣ်. ဒီးတဘျီန့ၣ် အနၢ်ဝဲအီၣ်မ့ၤအီထံဝံၤန့ၣ် နတၢ်ဆၢကတီၢ်ဒုး နမ့ၢ်တ့ဒဲဖိကၠီၣ်တဖျၢၣ်ဒုးချုးဒံး, လဲၤကျီန့ၢ်ဝဲဒၣ်သ့ၣ်ဖိဖဲန့ၣ်နွံဘိ, တဘျီညါဝဲတမၤဝဲဃိးဘိဘၣ် ဝဲမၤဝဲနွံဘိလီၤ. တၢ်ကဲကဒိၣ်ထီၣ်ဝဲဖဲန့ၣ်တကဒိၣ်, ပှၤကျီန့ၢ်ဝဲပျံၤမုၢ်ဖဲန့ၣ် တၢ်ထီၣ်တွံၢ်ဝဲလၢ အဝဲဒၣ် 100 တခိၣ်န့ၣ်အခံန့ၣ် တ့ထီၣ်ဝဲဒဲဖိကၠီၣ်တဖျၢၣ်, တ့ထီၣ်ဝဲဒဲဖိကၠီၣ်ဝံၤန့ၣ် နပှၤဖးပျဲၢ်လဲၤထီၣ်ပာ်ဝဲဒၣ် ဒ်သိးလၢအထၢၣ်အမီၢ်သ့ၣ်န့ၣ်, မ့မ့ၢ်လၢထီၣ်မံညၣ်န့ၣ် ဝဲတၢ်အါနၤဧၢ, တၢ်ထီၣ်မံညၣ်ဒုးဘၣ်တဝံဖိညါအဃိန့ၣ် ကထီၣ်မံမးလၢ ကထီၣ်ဝံမးလၢ 100 ခံဒုးအါ ဘၣ်ဒီးဝံဒုးဝံတန့ၢ်ဘၣ်နၤ ကထီၣ်ကၠီၣ်ညီတလိၣ်ဒီးခံလိာ်ဘၣ်လီၤဧါ. တဘျီန့ၣ် အဝဲမၤန့ၢ်ဝဲဒၣ်ဃါဖဲန့ၣ်တဃါ, ဝံၤန့ၣ်ဆွံလီၤဝဲထီၣ်မံညၣ်ဃ့ဘိၣ်ဘၢဒီးယၤဝါလၢ်ဃဲဃဲပာ်လၢဖဲန့ၣ်သ့ၣ်ခီၣ်ထံးန့ၣ်, နတဘျီန့ၣ် တချုးလၢမုၢ်ဟါန့ၣ်န့ၣ်, ဒၢးထီၣ်ထံဖိနိဖိလဲၤထီၣ်ပာ်လၢသ့ၣ်ခံဃဲ ဖးပျဲၢ်ကဝီၤလီၤဝဲစံကွီၤဖဲန့ၣ်တကဝီၤ, ကဝီၤလီၤဝဲစံကွီၤဖဲန့ၣ်တကဝီၤဝံၤန့ၣ်, ဖးပျဲၢ်အရူဒီးညါတၢ်အူတၢ်ပီန့ၣ် အိၣ်ဖး, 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 ပြး, ဖးပျဲၢ်ရူလီၤဖဲန့ၣ်ဝံၤန့ၣ်, နထီၣ်ဝဲလၢ 100 ခံနၤ, ထီၣ်ဝဲလၢ 100 ခံန့ၣ် ဖးပျဲၢ်အိၣ်ခိးနၤ ဒိးဝဲမၢတၢ်တနၤညါဒုး နမ့ၢ်ထံၣ်ဆၣ်ဖိကီၢ်ဖိဒုး တခးလၢၤဘၣ်, တနၤညါန့ၢ်ဘၣ်ထီၣ်မံညၣ်ပှဲၤန့ၣ်ဘၣ်လီၤ. အဃိဒီးတၢ်ဒိဒီးခဲမုၢ်ဆ့ၣ်ဒီးစ့မ့ၢ်တပ့ၤဘၣ် မ့ၢ်ဘၣ်က့ၤသ့ၣ်က့ၤသ့ၣ်လီၤ ဟဲမံဘၣ်ခံသီခဲလီၤမး, ဟဲမံဘၣ်ခံသီက့ၤဒီးမံတသီဘၣ်လီၤမး သၢသီခဲလၢာ်ခဲဆ့န့ၣ်, အဝဲဆိကမိၣ်ဝဲဒ်န့ၣ်, အတဘျီန့ၣ်န့ၣ် နဝဲအိၣ်ဃိဒိ နခီခီခီဒီးဖဲန့ၣ်မုၢ်ခံလီၤတုၤန့ၣ် ပှၢ်ဖဲန့ၣ်တၢ်ခိၣ်တၢ်ဃၢၤန့ၣ် ဆၣ်ဖိကီၢ်ဖိဘှံးယုၢ်လီၤနၤ, ဖဲလဲၣ်နတၢ်လီၢ်တၢ်ကျဲဝဲ, ဒီးမ့ၢ်ဆါဒီးတၢ်ထိၣ်ဖိလံာ်ဖိတၢ်ဖိလံဖိဃာ်ဃုအီၣ်မၤဆူးဆါသီၣ်မၤပြံမုၢ်ပြံဒီးဒွဲၣ်ဖိတကံၤဖိ မၤတကီလၢၤဘၣ်, တၢ်ဖိလံဖိဃာ်မၤတပှ့ၤလၢၤဘၣ် မ့ၢ်ဒုးမ့ၢ်လဲၣ် နဝဲခီဒီးဖဲန့ၣ်တဘံၣ်အဖိဒီး, လၢအယံၤန့ၣ်တၢ်ဟဲတခါနၤဧၢ, ဟဲညါမးဖြီဖြါ, ဖြီဖြါ, ဟဲဘူးထီၣ်, ဘူးထီၣ်ဖးပျဲၢ်ကနၣ်ဝဲ, တၢ်န့ၣ်လါကပီၤ, ပှၤတဂ့ၤမ့ၢ်ဟးဃုအီၣ်ဃာ်အီၤန့ၣ် အါလၢဟးလၢလါထီၣ်လီၤ တလိၣ်ဘၣ်မၤမ့ၣ်အူဖးဆါဘၣ်, မုၢ်နၤခီန့ၣ်ကွၢ်လီၤတၢ်ဖျါဟီၣ်ခိၣ်လိၤန့ၣ်, အဝဲမၤဝဲဒ်န့ၣ် နတၢ်န့ၣ်ဟဲဘူးထီၣ်, ဘူးထီၣ်ပှၢ်ဖးပျဲၢ်ကွၢ်ဝဲ အါ မတၤဒုဒုလဲၣ်နၤဒီး နၢပှၢ်ဒုတထံၣ်န့ၣ်, အတၢ်တဒုန့ၣ် နၢဖးဆူၣ်နၤ နၢပှၢ်န့ၣ် တလီၤဆီဒီးပှၤတအီလုၢ်ထံဘၣ်န့ၣ် နသီဒီကယၤဒီကထိန့ၣ်, နၢပှၢ်ဖးန့ၣ်, နတၢ်ဟဲဘူးထီၣ်ဘူးထီၣ်တုၤလၢသ့ၣ်ကပၤလီၤဒီး, ဖးပျဲၢ်ကွၢ်လီၤဝဲအါ တၢ်တဒုန့ၣ် တမ့ၢ်တၢ်ဂုၤတၢ်ဂၤတၢ်ဘၣ်လၢတၢ်ဘီပှၢ်နၤဧၢ, တၢ်တဲဝဲတၢ်လၢတၢ်ဘီပှၢ်နာ်က့န့ၣ်နီၤ, အန့ၣ် ဒ်သိး တၢ်သူတၢ်ပှီၤလၢအိၣ်ဒီးကၠိကမီၤတကလုာ်ယ့ၢ်လီၤ တၢ်လၢတၢ်ဘီပှၢ်န့ၣ်, တၢ်မ့ၢ်သးဝဲလၢဖိသၣ်ခါဒုး, တၢ်ဘီပှၢ်ဂဲၤဘၣ်ပှၤသ့ၣ်အၢ ပထံၣ်ဘၣ် တၢ်မ့ၢ်သးလၢအနီၢ်ကီၢ်ကၢ်န့ၣ်န့ၣ်, ထံၣ်ဘၣ်နီတဘျီဘၣ် တဲဝဲတၢ်လၢတၢ်ဘီပှၢ်န့ၣ်ဆူၣ်ဖးထီပယီၤ, ဟးန့ၣ်ပှၤ, အတၢ်ဟဲနၢနၤန့ၣ် နဘၣ်ဒီးတၢ်န့ၣ်ကနၢဘၣ်ဝဲတၢ်ဖံးတၢ်ညၣ်နၢမူတခါန့ၣ်ယၤသၢဒီး, ဝဲဟဲနၢနၤန့ၣ် ကွၢ်လီၤဝဲပာ်သ့ၣ်ခီၣ်ထံးန့ၣ်, ဖးပျဲၢ်မၤန့ၣ်ယၤ, ပှၤဘၣ်သးအီၣ်ဝဲဒၣ်ဧၢ, တဘျီန့ၣ်ဟဲဃီၤညါ ကီၤငါ ကီၤငါလၢကယီၢ်လီၤဝဲစံကွီၤပူၤန့ၣ်, တၢ်ကိးအိၣ်ဘၣ်န့ၣ် ပဖးပျဲၢ်ပထါအုးထီၣ်မး ခီဒ့တဘျီခီန့ၣ် ပကိးပသူမး ပှ့ၤကိးပသူပှၢ်သံဝဲန့ၣ်, နအူသူၣ်အူဘါက့ၤအခီၣ်ဒ့နၤဧၢ, တၢ်ဘီပှၢ်န့ၣ် ကစၢ်တၢ်ဆူၣ်ဖးထီပၠီယဲၢ်ဆူၣ်ဘၣ်ဒီထါညါဒီး, ပှၤဟဲဝဲန့ၣ် ခံဝီသၢဝီဟဲထီၣ်လီၤခီၣ်ဒ့တန့ၢ်ဒီးကိးပသူ, တၢ်လၢတၢ်ဘီပှၢ်န့ၣ် တၢ်တဲဝဲနီၤ ဒီပုၢ်ဒီဝဲၢ်သ့ၣ်, တၢ်လၢတၢ်ဘီပှၢ်န့ၣ် အကဲဝဲတၢ်ဂ့ၤက့ၤ အကဲဝဲတၢ်အၢက့ၤ, ဒ်သိးလၢပဖိသၣ်ခါပအိၣ်လၢဃိာ်ခံန့ၣ် နပနီၣ်ဘၣ်ဒ်က့ၤ ပမိၢ်န့ၣ်ထါနၤန့ၣ်, နတၢ်ဘီပှၢ်န့ၣ် အတၢ်ဟဲဆှံရံရါဝဲတထံၣ်န့ၣ် နကွၢ်ဒီးဂ့ၤ, အဝဲန့ၣ်ကဲဝဲတၢ်ဘီပှၢ်စ့ၢ်စ့ၢ်လီၤ. ဟဲမၤဟးဂီၤဝဲထံၣ်န့ၣ် အအါ, တၢ်မ့ၢ်သးဒီးပှၤသူၣ်က့သးပှၢ်ဟီဒီး တဲကၠိဝဲဒၣ်လၢတၢ်လၢတၢ်မ့ၢ်တိၢ်တၢ်ကံယါန့ၣ်န့ၣ် နတဘၣ်ဆိၣ်တၢ်ထုတၢ်ဘၣ်, နတဘၣ်တဲအၢတဲသီတၢ်ဘၣ်, နမ့ၢ်တဲလၢအဂ့ၤအဝါန့ၣ်န့ၣ် အဝဲန့ၣ်ဟဲမၤန့ၢ်က့ၤနၤ ဒ်လီၤလီၤလီၤ. နီၢ်ဖိသၣ်ခါတၢ်ကျါန့ၣ် ပတိၢ်ဘၣ်ခဲလၢာ် တၢ်ဘီပှၢ်ဂဲၤတၢ်သ့ၣ်, တမ့ၢ်လၢအမၤအၢမၤသီနၤဘၣ်. အဝဲန့ၣ်ကဲဝဲလၢအမၤဂ့ၤမၤဝါနၤတကလုာ်က့ၤလီၤ, အိၣ်ဒၣ်ဂ့ၤဒၣ်အၢက့ၤမး. အဃိဒီး ပထံၣ်ဘၣ်လၢဖိသၣ်ခါန့ၣ် ပထံၣ်ဘၣ်လၢပမဲာ်သၣ်ချံလီၤ, တၢ်မဲာ်သၣ်မိၢ်လံမိၢ်ပှၢ်တတိၢ်နီတဘျီဘၣ်, တိၢ်လၢမၤတၢ်ကန့ၣ် ဒီးပမိၢ်သ့ၣ်န့ၣ် ထါတၢ်တၢ်ဟဲမၤတၢ်ကန့ၣ် ပှၤကျူဘိနဲဘိနကွၢ်ဒီးဂ့ၤနီၤ, ခံခူၣ်ဘံဘူဝဲအါအါ နတဲမးတသ့လၢၤဘၣ်. အမ့ၢ်လၢပှၤကညီပှၤမၤက့ၤဝဲသ့နီတဘျီဝဲလဲၣ်. မိၢ်ဒီးဟဲက့ၤဒီး တမၤလၢတၢ်ဆိၣ်တၢ်ထုဘၣ်, တဲဝဲလၢအမုၢ်အခုၣ်တကပၤဒီး လဲၤလီၤဟး လၢတဝီခံလီၤတဘ့ၣ်အဖိ ဟဲက့ၤကွၢ်န့ၣ် အထၣ်ဒီးကဲက့ၤဝဲအထၣ်, အဆ့ဒီးကဲက့ၤဝဲအဆ့ဒ်လီၤလီၤန့ၣ်. အဃိန့ၣ် တၢ်လီၤတိၢ်လီၤလးက့ၤ, လၢညါတဘျီဒီး ပှၤလဲၤဝံထံန့ၣ်, ပှၤလဲၤဝံထံဒီး ပှၤတဂၤန့ၣ် လဲၤဝံထံန့ၣ်န့ၣ် ဖါတံၢ်သးပှၢ်န့ၣ်မး အဝဲဒၣ်ညါပှၢ်ဝံဝံထံ ဖးပျဲၢ်လီၤဃံၢ်ထံခံဖုၣ်, ဝံဝံထံလီၤဃံၢ်ထံခံဖုၣ်. အပှၤတဲအီၤတၢ်န့ၣ်တၢ်ဂ့ၤနၤ တၢ်ဘီပှၢ်န့ၣ် အဝဲခီဒီး တဆိၣ်တၢ်ထုတၢ်ဘၣ်, တဆိၣ်တၢ်ထုတၢ်ဘၣ် တသူၣ်ဒိၣ်သးဖျိးက့ၤဘၣ် တၢ်လၢခံန့ၣ်န့ၣ် မၤက့ၤဝဲထံဖဲန့ၣ် နခံတၢၢ်သၢတၢၢ်န့ၣ် ဖးပျဲၢ်ဟဲက့ၤလၢပှၤမဲာ်ညါ တၢ်ထံသံနိသံ ပှၤဘၣ်လဲၤလီၤဒၢးထံလၢထံဖိကျိ လၢကစၢၢ်ခံလီၤ တၢ်ပှၤဟဲက့ၤထီၣ်တၢ်န့ၣ် ဖးယံၤညါ, နမနီၤဘၣ်ဒ်က့ ဖိသၣ်ခါခဲလၢာ်လီၤ. အန့ၣ်ကဲဝဲဒၣ်တၢ်ဘီပှၢ်တၢ်မၤလီၤ. တၢ်လၢတၢ်ဘီပှၢ်န့ၣ် ဂဲၤမုာ်ပှၤကညီကန့ၣ်, အဃိန့ၣ် တၢ်တဒုဒု ဘၣ်သးအီၣ်တၢ်လီၤဒိသၣ်ဝံၤ အဲပှၢ်အီၤတသူဂဲၤက့ၤဘၣ်နၤ, တၢ်မ့ၢ်သးကိးပသူတထံၣ်န့ၣ် လီၤကလၢာ်ဝဲလၢပှၢ်ပူၤ မိၤဆိဖးကီၢ်ဝါဆိကမိၣ်ဝဲလၢအသးပူၤ တၢ်လၢတၢ်ဘီပှၢ်အံၤန့ၣ်န့ၣ် မၤအၢမၤသီဒ်တမၤအၢမၤသီဘၣ်နၤ, ယကဘၣ်မၤပျံၤမၤဖုးအီၤတစဲးကွဲးဖိဧါ, နမ့ၢ်တမၤပျံၤမၤဖုးအီၤဘၣ်ဒီး ဒီတနၤညါယသမံဘၣ်ဘၣ်. အဝဲတခးဝဲက့ၤဘၣ်နၤ, ထီၣ်လီၤဝဲအကျိလၢအတၢ်အိၣ်ဒီးအသးသမူတကျိၤန့ၣ်, ဖးပျဲၢ်ပဒူပဒဲးရူးနညီတၢ် ကသွံကဖးန့ၣ် နံၤနူနံၤနူနံၤနူတဘ့ၣ်အဖိန့ၣ် ဂီၢ်ဒီးကျိလၢမူခိၣ်န့ၣ်, ပှၤပျဲၢ်တခးဝဲလၢတၢ်ဘီပှၢ်တဒုန့ၣ် တဂီၢ်လီၤဝဲလၢတၢ်ဘီပှၢ်ဘၣ်, တၢ်ကွၢ်လီၤဝဲတၢ်ဘီပှၢ်ဒီဒီတဒုညါ နမ့ၢ်ခးဝဲဒီး ဟဲက့ၤကဲတၢ်ဖုကမၣ်ဖုပှၢ်တၢ်သိၣ်တၢ်သီ တၢ်ဘီပှၢ်တဒုန့ၣ် တၢ်ဘၣ်သးအီၣ်တၢ်ဟဲကိးပသူကန့ၣ်ခီလီၤ. မ့မ့ၢ်လၢအဂုၤအဂၤဒ်ဘၣ်သ့ၣ်သ့ၣ်ကမၤဝဲယၤသ့ၣ်ညါဘၣ်. ဖးပျဲၢ်ဂီၢ်ဒီးဝဲကျိလၢမူခိၣ်န့ၣ်, ပှၤတဘျီန့ၣ် ဖးပျဲၢ်ခိးဝဲဒၣ်တထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးထံဃီန့ၣ်, ထိၣ်ဖိလံၣ်ဖိထိၣ်ဂံၢ်ဆီမံၤလၢအဘှ့ၣ်လၢမံဝဲတရၢန့ၣ်သု, လၢဘှ့ၣ်ယုၢ်ကလးတရၢဖဲန့ၣ်တၢ်ခိၣ်တၢ်ဃၢၤန့ၣ်, ယူၤကဝဲၢ်ပျီကဒီးနညါမး ဖူဖးဖူဖးဖူဖး, အ့ၣ် ကတၢၢ်ထံၣ်န့ၣ်တလီၤဆီဒီးတၢ်တဲဝဲအါအါ နပှၤထံအီၤဆါအီၤကံဘၣ်, တၢ်န့ၣ်ယူၤတပျီထံၣ်န့ၣ် နကွၢ်ဒီးဂ့ၤသ့ၣ်လၢဟူဝၤလၢဟူန့ၣ်, မ့မ့ၢ်လၢသ့ၣ်ခီၣ်ထံးန့ၣ်, နဘၣ်ဃးလၢတၢ်ဘီပှၢ်တဒုန့ၣ်, ပှ့ၤ ပဖးသံပျီဂီၤ ပှ့ၤပတၢ်တထံၣ်န့ၣ် နကွၢ်ဘူးဝဲလၢသီၣ်ညါမး ဃီဃါဃီဃါဃီဃါတၢ်ဂီၤလၢဘၣ်ခီတကပၤန့ၣ်, နလီၤမၢ်ဆှၢ မိၤဆိဖးကီၢ်ဝါကွၢ်လီၤ, ကဘၣ်မ့ၢ်ကီးဝဲဒ်အံၤယဲနၤ တဂၤဂၤဒီးဘၣ်ပာ်လံာ်ပာ်ကဲလိာ်သးက့ မၤယဲဒုးအပှၤ ကဲထီၣ်ဝဲလဲၣ်. မ့ၢ်သ့ၣ်ညါလၢသူၣ်ဘၣ်အီၣ်သးဘၣ်အီၣ်တၢ်ဒီး ပကပာ်ညါလၢတၢ်ချၢဃံဒီး ခံန့ၣ်ခံလိာ်သၢလိာ် တၢ်မ့ၢ်သးဒီးမၤတသ့မၤတဘၣ်ဘၣ် တၢ်လၢကဲထီၣ်သးဝံၤဒီးကဲထီၣ်သးလီၤ. ဖးပျဲၢ်တံၢ်လီၤက့ၤဝဲလိာ်ချံဃဲ ဃဲတံၢ်လီၤက့ၤအကျိချံ ပှၤတံၢ်လီၤက့ၤဝဲလိာ်ချံဝံၤန့ၣ် ဖီၣ်ဟုကဒါကျိန့ၣ် ပှၤကနံၤလီၤဝဲသ့ၣ်န့ၣ် အိၣ်ယနၤအိၣ်ခီ ခီခီန့ၣ် တၢ်မိၣ်မံညီသးက့ၤနၤဧၢတဘျီန့ၣ်, တၢ်ဘၣ်လၢ 8 နၣ်ရံၣ်လၢတဘျီန့ၣ် တၢ်မိၣ်မံသးန့ၣ် ပှၤ ဖးပျဲၢ်ခိၣ်သးဃံန့ၣ် လီၤထံကျါ နီၢ်တသး, ပှၤအိၣ်ယီယုယီယုလီၤထံကျါ နီၢ်တသးမၤဖဲန့ၣ် ဝီအါဝီလီၤန့ၣ်န့ၣ်, တၢ်န့ၣ်ကဘၣ်လၢဖးဖီမုၢ်နီၤ. အတဘျီန့ၣ် တၢ်ဟဲလၢအယံၤတခါနၤဧၢ ဟဲညါမး ဖြီဖြါ ဖြီဖြါ, အတဘျီညါန့ၣ် ဟဲန့ၣ်တၢ်တဲဝဲသီၣ်ဒိၣ်မ့ၢ်ဒ်အလီၢ်နၤဧၢ, ဟဲညါမးဖြါ ဖြါဒ်သိးတၢ်ဟဲဘျိၣ်တၢ်ကၠိတၢ်အစွါလၢပှၤသးနၢပှၢ်ညါန့ၣ်မး အမိၤဆိဖးကီၢ်ဝါဆ့ၣ်နီၤကၠီကၠီကီၢ်ဆဲးဒီးနၤဂုဘျီဃီနၤဧၢ, ကနၣ်ဝဲတၢ်မၠိဝဲဒုးမနုၤလဲၣ်နၤ, တၢ်ဝဲဒုးတမ့ၢ်လၢတၢ်ခီၣ်ခံခီလွံၢ်ခီဟးဘၣ်နၤဧၢ, နမၠိန့ၣ်တၢ်ဘျိၣ်လၢသးနၢပှၢ်နၤ, အဖါပျဲၢ်ကွၢ်ကၠိတၢ်လၢအယံၤန့ၣ် နကွၢ်ဒုးဖျါဒုးတဖျါဘၣ်နၤ ဘၣ်ဆၣ်သနာ်က့ဖျါဝဲသူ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 န့ၣ်, တၢ်ဟဲန့ၣ်ဘူးထီၣ် ဘူးထီၣ်တၢ်ဟဲန့ၣ်တၢ်သီၣ်လိၤလၢအအိၣ်နၤဧၢ, တၢ်တဘံၣ်ဖိဒီး အတၢ်ပာ်အီၤန့ၣ် မိၤဆိဖးကီၢ်ဝါဖးအုမးဆၢဖုဝ့ၢ်ဖါပျဲၢ်ထိၣ်ကံၢ်ထီၣ်ဘ့ၣ်ကစၢ်ဒီးညါမးနၤဧၢ, ဆ့ၣ်နီၤခံတတုၤလီၤလဲၣ်ဒီး ကွၢ်ဝဲကစုၢ်, နကလီၤဖးဒိၣ်ဝဲတဘိန့ၣ်, နကလီၤတဘိန့ၣ်ဒိၣ်ဧါတဒိၣ်ဧါဒုးမ့ၢ်ဘၣ်လၢပှၤကညီဒုးတၢ်တဲဝဲကဘၣ်ပှၤကညီခံဂၤညါနၤဧၢ ဖီၣ်ဟုန့ၣ်, ပှၢ်ဖးန့ၣ်, မ့ၢ်ယူၢ်ဒုး မိၤဆိဖးကီၢ်ဝါဒုး ကတံာ်မဲကတံာ်ခီဝဲလဲၣ်, ပှၢ်ကလီၤဖးဒိၣ်တဘိန့ၣ်, ဟဲဝဲတဘူးတယံၤဒီးတယၤဖးဒိၣ်တထူၣ်န့ၣ်, လၢဟဲက့ၤလီၤ မၤဝဲဘူးဘူးယံၤဘၣ်, အနၤဟဲကွၢ်န့ၣ် လဲၤဒၣ်ပျ့ၤန့ၣ်လဲၤမၤသူ, သူမဲာ်သးချံန့ၣ်လဲၤမၤဂီၤ, ဂီၤဂီၤနၤ, ဒီးဖးကီၢ်ဝါန့ၣ်ကွၢ်ဝဲတၢ်လီၤတိၢ်လီၤဆီဘၣ်က့ၤ နဖဲလဲၣ်နၤ, ဂုၢ်ကလီၤဖးဒိၣ်တဘိအံၤဒုး မ့မ့ၢ်မး အတၢ်မၠိဝဲဒုး တမ့ၢ်ဂုၢ်မုၢ်ဆ့ၣ်မုၢ်ဂီၤဘၣ်, ဘၣ်ဒီးဂုၢ်ကလီၤတဘိအံၤအတၢ်လိၣ်ကအိၣ်တမံၤနၤ, ကကမွၤတထံၣ်, တဘျီန့ၣ်ဖါပျဲၢ်ကွၢ်တၢ်ခိၣ်ကွၢ်တၢ်ဃၢ, တၢ်လၢအဂုၤအဂၤတၢ်လီၤတိၢ်လီၤဆီတအိၣ်ဘၣ် ဖါပျဲၢ်ဆ့ၣ်နီၤဂီၤက့ၤလီၤခီၣ်, ကျိလၢအိၣ်ဒီးသးသမူတခိၣ်န့ၣ် ဖါပျဲၢ်ဟၢဝဲလၢဟုလၢဃဲ နပာ်ဝဲလၢအကံၢ်ဒုးလိၤန့ၣ်, ဖါပျဲၢ်ဆ့ၣ်နီၤဂီၤက့ၤလီၤခီၣ်လံ ကကွၢ်တထံၣ်, ဂုၢ်ကလီၤတဘိအံၤလီၤတိၢ်လီၤဆီ, ဟဲဒုးမ့မ့ၢ်လၢဂုၢ်မုၢ်ဆ့ၣ်မုၢ်ဂီၤထံၣ်ပှၤကူပှၤကညီကဲဒုးကဘၣ်လူၤဖျးဝဲ တၢ်တလူၤဖျးဝဲဘၣ်, အတၢ်ကွၢ်ကၠိတၢ်လၢဟဲန့ၣ် တဘူးတယံၤန့ၣ်, နတၢ်တမၤတၢ်နီတမံၤယံၤဘၣ်, ကွၢ်တၢ်လဲၤဝဲအပျ့ၤ, လဲၤဝဲသူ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  လဲၤဝဲအပျ့ၤမျဲၢ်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 န့ၣ်, မိၤဆိဖးကီၢ်ဝါန့ၣ် ဖါပျဲၢ်ထုကဖၣ်သးကမဲာ်ရူဒီးဝဲတၢ်အူတၢ်ပီတၢ် လဲၤလူလီၤလၢ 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 လဲၤလူလီၤလၢန့ၣ် ပှၤ ထုကဖၣ်သးကမဲာ်တၢ်ဖဲန့ၣ်တဘံယၤဖိန့ၣ် လၢအကလၢ်ပူၤန့ၣ် ပှၤဖါပျဲၢ်အါထိၣ်န့ၣ်လၢအကလၢ်ပူၤန့ၣ် အဝဲထံၣ်ဝဲလၢပာ်သးပှၢ်တဂၤနၤဧၢ, ပာ်သးပှၢ်တဂၤန့ၣ် အတၢ်သီၣ်ဒီးဆ့ဖးဝါတဘ့ၣ် အတၢ်ဟဲဆၢထၢၣ်လၢ သ့ၣ်တယၢ်ထူၣ်မဲာ်ညါန့ၣ်, ပှၤ ပာ်သးပှၢ်န့ၣ် ပျိၢ်တကူလၢပျၢၤလံနၤဧၢ, ခိၣ်သးဃံဆိဝါဟၢကလၢ်, ဆိဝဲလၢခိၣ်ဘိန့ၣ်, ခိၣ်ဘိတဘိ, ခိၣ်ဘိဖိတီတ့တီတ့, လဲၤလၢဝ့ၢ်ပူၤဝ့ၢ်နၢဖ့နၤ, ပှၤဖးန့ၣ် တဘျီန့ၣ် အဖါပျဲၢ်ကွၢ်လၢ ထံၣ်လၢပာ်သးပှၢ်တဂၤန့ၣ်, တဘျီန့ၣ် အဝဲကးလိာ်ကးဃီၤဝဲနၤဧၢ, ပာ်သးပှၢ်တဂၤန့ၣ် အတၢ်တဲလိာ်တဲဃီၤနၤ, တၢ်တဲအီၤပၢ် ယလံၤဖိ, အဲဒုးနဟဲလီၤလၢတၢ်လီၢ်တၢ်ကျဲဝဲန့ၣ် နဟဲမၤမနုၤလဲၣ်, တၢ်တဲအီၤဖုကံ, ဖုကွၢ်မးလၢသ့ၣ်ခီၣ်ထံးဒီး အိၣ်မးလၢထီၣ်မံညၣ်ဃ့န့ၣ်, နဟဲဃုအီၣ်ဃးအီၣ်တၢ် နဟဲကလဲၣ်ပိာ်ကလဲၣ်မၠိလဲၣ် နတဲပၠးဖုတထံၣ် ဒီးလၢကလၢ်ပူၤန့ၣ် အဝဲန့ၣ်က့ၤတဲဝဲက့ၤလီၤ တၢ်လၢမိၤဆိဖးကီၢ်ဝါဒီးတၢ်ကသွံကဖးဒုး တၢ်ဂၤဂီၢ်နာ်လီၤသးဘူးယဲၢ်, အတၢ်တဲအီၤဖုဧၢ, ယဟဲလီၤလၢတၢ်လီၢ်တၢ်ကျဲဝဲဒုး တမ့ၢ်လၢယဟဲမၤတၢ်အၢမၤတၢ်သီ မၤတၢ်ဒဲးတိၢ် မၤတၢ်ဒဲးဘး မၤတၢ်တဂ့ၤ မၤတၢ်တဝါ မၤတၢ်တမုာ် မၤတၢ်တခုၣ် မၤတၢ်အၢ မၤတၢ်သီ မၤတၢ်တရီ မၤတၢ်တပၤ မၤတၢ်သံ မၤတၢ်မူ မၤတၢ်နီတမံၤဘၣ်. ယဟဲန့ၣ် ယကဟဲဃုအီၣ်ဃးအီၣ်တၢ်ခီလီၤလီၤလီၤ တၢ်တဲအီၤဖုဧၢ, တၢ်တဲအီၤဖုလံၤ, နဟဲဃုအီၣ်ဃးအီၣ်တၢ်ခီလီၤလီၤလီၤနီၤ. တၢ်တဲအီၤဖုဧၢ, ယဲဒၣ်ယဟဲဃုအီၣ်ဃးအီၣ်တၢ်ခီလီၤလီၤလီၤ မ့မ့ၢ်တၢ်ဟိဒီးတၢ်ဟိတဒု မ့မ့ၢ်တၢ်ဃီဒီးတၢ်ဃီတဒု တၢ်ဟိခံဒုတမၤဘၣ် တၢ်ဃီခံဒုတမၤဘၣ်, မ့မ့ၢ်ထီၣ်တံၢ်ဒီးထီၣ်တံၢ်တဒု ဒီးတၢ်ဒိၣ်န့ၣ် ယဃုအီၣ်တခါတမံၤန့ၣ်ကန့ၣ်လီၤ တၢ်တဲအီၤဖုဧၢ, ဒီးတမ့ၢ်လၢဟဲမၤဂူာ်မၤဂီၤမၤအၢမၤသီမၤသံမၤလိၣ်တၢ်လၢအဂုၤအဂၤနီတမံၤယံၤဘၣ်. တဲဝဲဖဲန့ၣ်ယၤခီယၤခီန့ၣ် ဖုသးပှၢ်ကွၢ်ဒီး တၢ်တဲအီၤဖုလံၤ ပှၤနၤထံဆးထံဆးနၤဒုး နတကဘၢက့ၤမုၢ် တၢ်တဲ တုၤမးလၢနကျိပာ်အိၣ်ထီၣ်လၢမူဒီအံၤန့ၣ် တၢ်ဘီပှၢ်ဘၣ်စံၣ်မူရံဒုး ပှၤတၢ်တဲအီၤယလံၤဖိ နဟဲလၢဖုတၢ်လီၢ်တၢ်ကျဲဒုး နဟဲဂ့ၤဟဲဝါဒုး ဖုဒုးဖုစဲးလီၤ. ဖုဒုးပှၤတၢ်လီၢ်တၢ်ကျဲ မ့မ့ၢ်မးလၢပှၤဂ့ၤပှၤဝါဟဲဒုး ဖုဒုးတမၤတၢ်နီတမံၤဘၣ်. နာ်က့ဒုးမ့မ့ၢ်လၢပှၤအၢပှၤသီဟဲဒုး ပှၤ ဖုတပာ်ကွံယံၤဘၣ်နၤဧၢ. အနဝဲတဲဒၣ်ယၤခီ ယၤခီဒီး မိၤဆိဖးကီၢ်ဝါလၢကလၤညါခီဒီးတၢ်တဲအီၤဖု ဒီးမ့မ့ၢ်မးတၢ်ကါန့ၣ်အမံၤန့ၣ်ဒီး တမံၤဂ့ၤတမံၤဂ့ၤဒ်ဒီး ယကဃုအီၣ်ဃာ်အီၤတၢ်လၢခဲဂီၤဒီး ယကမၤဒၣ်ဖဲန့ၣ်လံာ်လိၣ်နိဃဲယုၢ်ဖိဃဲဖိနီၣ်ထိၣ်ဂံၢ်ဆီမံၤလီၤ. ဒီးတၢ်လၢယကုပူၤန့ၣ် န့ၣ်ဘၣ်ဖဲန့ၣ်ထိးမံၤတဒုဒၣ်ထိးမံၤဖးဒိၣ်ညါတၢ်တဲအီၤဖုဧၢ, အဃိဒီး တမံၤတမံၤဂ့ၤခဲဂီၤဒုဒီး မ့ၢ်တ့ၢ်တၢ်ဘၣ်န့ၣ် ယတအိၣ်လၢနတၢ်လီၢ်တၢ်ကျဲလၢၤဘၣ်, ယက့ၤလၢယလီၢ်ခံလီၤ, က့ၤဃုအီၣ်ဃာ်အီၤတၢ်လၢကျဲန့ၣ်ဘၣ်ပီလီၤ. ဖုသးပှၢ်န့ၣ်ကနၣ်ဒီးယၤခီ, ယၤခီနၤ, တၢ်တဲအီၤပှၢ်ဖုလံ တမံၤဂ့ၤတမံၤဂ့ၤ နဟဲလီၤဘၣ်လံလၢ ဖုတၢ်လီၢ်တၢ်ကျဲဒ် ပှၢ်ဖုလိၣ်ဘၣ်နတၢ်မၤစၢၤတမံၤနၤ, မ့ၢ်နမၤစၢၤဖုကသ့ယဲနၤ တၢ်တဲအီၤဖု, ဖုကံ, ဒီးတၢ်တဲအီၤပှၢ်ဖု, နဲနအိၣ်မးလၢနကၠိလၢနကမီၤ, နကဲမးလၢခူကစၢ်ကီၢ်ကစၢ်ညါ, နလိၣ်ဘၣ်လၢယတၢ်မၤစၢၤဒ်သ့ဒ်လဲၣ် တၢ်တဲအီၤဖု, ယကဲပှၤဒူလၢၢ်ခိၣ်ဖိလီၤဒီး ယကဲပှၤမုၢ်ဆ့ၣ်မုၢ်ဂီၤဒီး, ဖုသးပှၢ်ကွၢ်ဒီး, တၢ်တဲဖုကံ, နဲဒၣ်အံၤန့ၣ် ပှၤသးပှၢ်တဲဝဲဒၣ်တၢ်ဆွံၣ်လၢအအံၣ်တၢ်န့ၣ် ဆွံၣ်တမီတၢ်ဘၣ်, နၤအံၤလီၤ, ဃဲးဖိအံၤလၢအတြီပူၤ သးမံညီလၢတပာ်ဖျါစုမဲာ်ခီၣ်မဲာ်ဘၣ်, နၤအံၤဖုပလၢၢ်ဘၣ်နကၠိအံၤန့ၣ် ဖးန့ၢ်လီၤ, တၢ်တဲဖုလံ, နဝဲဒီး နတမ့ၢ်လၢဖုန့ၣ်တဘၣ်သးမၤတမ့ၢ်ဘၣ်, တၢ်မၠိဝဲဒုးဖုမၤတသ့တဝၢ်ဘၣ်နၤ, အဃိန့ၣ်ဒီးဖုလိၣ်ဘၣ်နတၢ်မၤစၢၤ, လၢပှၤလၢဘၣ်ခီတဘ့ၣ်န့ၣ်, အိၣ်ဒီးထိးမံၤဖးတံၢ်ဖဲန့ၣ်တဒု တၢ်တဲဖုကံ, ထိးမံၤဖးတံၢ်တဒုန့ၣ် မ့ၢ်ဟဲလီၤလၢဖုတၢ်လီၢ်တၢ်ကျဲမ့ၢ်ဂ့ၤ, တခွဲးသံဝဲဒၣ်ဖုဒံၣ်ဖုဖိဖုဖိဖုလံၤန့ၣ် နခွဲးသံမၤသံမၤဝီဝဲတၢ်မ့ၢ်လဲၤဘၣ်လၢတၢ်လီၢ်တၢ်ကျဲန့ၣ်မၤဝဲပှၤ, အဃိန့ၣ်ပှၤဖုမၤတသ့တဝၢ်ဘၣ်နၤ, မ့ၢ်တမံၤဂ့ၤတမံၤဂ့ၤ, နလဲၤစ့န့ၢ်ဖုတထံၣ် မ့ၢ်နလဲၤမုာ်ဧါ, နလဲၤစ့န့ၢ်ဖုမ့ၢ်မုာ်ဒီးပှၤဖုတၢ်ဘူၣ်ဒုးအိၣ်ဒီးနၤတဆံးဘၣ်, နတၢ်တဲယလံၤဖိ နဖးကီၢ်အကနၣ်ဒၣ်ယၤခီယၤခီ, ဒီးတၢ်တဲအီၤဒီးဖု, ထိးမံၤတဒုကလီၤဒီး နဖိနလံၤလၢအဒူအကိးအိၣ်ဒီဒူၣ်ဒီး, တၢ်တဲအီၤဖုကံ, ထိးမံၤတဒုန့ၣ် တမ့ၢ်ထိးမံၤမုၢ်ဆ့ၣ်မုၢ်ဂီၤဘၣ်, ထိးမံၤပံကျၢၤ, အမဲန့ၣ်တပၤတဘ့ၣ်န့ၣ် အဖးန့ၢ်, ဝါဟါကလး, တခွဲးသ့ၣ်သ့ၣ်ကၤ တခွဲးဝးဝးကၤလီၤ, ထိးမံၤတဒုန့ၣ်ပံကျၢၤ တၢ်တဲအီၤဖုကံ, အဃိန့ၣ် နတကးဒံးဘၣ်ဒီး နဖုကနၣ်လၢတၢ်ဟၢဒုး, နၤဒုးနမၤကန့ၢ်, နမၤမ့ၢ်န့ၢ်န့ၣ် နဟံးန့ၢ်အမဲခံဘ့ၣ်န့ၣ်ဒုး နကပံနကကျၢၤဒီးဖးန့ၢ်လီၤ တၢ်တဲအီၤဖုကံ, နတလီၤကီတၢ်ဂ့ၤတၢ်ဝါန့ၣ်, မိၤဆိဖးကီၢ်ဝါကနၣ်တၢ်ယၤခီ, ယၤခီအၢဒီးသ့ၣ်ညါဖု, မ့ၢ်ကဲန့ၣ်ဒုး ခိးကွၢ်လၢခဲဂီၤမးသၢ, တၢ်တဲအီၤဖုကံဧၢ, အအံၤနမ့ၢ်ဘၣ်သးလဲၤတလၢက့ၤဖုတၢ်လီၢ်န့ၣ် နမ့ၢ်ဘၣ်သးလဲၤလၢအချ့တကပၤန့ၣ် မုၢ်ဂီၤခီအံၤန့ၣ် နပိာ်ထီၣ်ကျဲဖိ နပိာ်ထီၣ် အဝဲတၢ်တကွဲးန့ၣ် တၢ်ကျိတဘိအံၤန့ၣ် နပိာ်ထီၣ်ဖဲန့ၣ်တဘံၣ်အဖိန့ၣ် နကတိၤတယၤထူၣ် နကတိၤသ့ၣ်နၢအုၣ်ဖဲန့ၣ်တခိၣ်, သ့ၣ်နၢအုၣ်တခိၣ်န့ၣ်လီၤ အကဲဝဲဒၣ်ဖုပှၢ်န့ၣ်အဆၢန့ၣ်, မ့မ့ၢ်လၢ သ့ၣ်နၢအုၣ်အထူၣ်မဲာ်ညါလၢနတကပၤဒုး အဖုလဲၤတန့ၢ်တဝၢ်လၢၤဘၣ်. အဃိန့ၣ် မ့မ့ၢ်လၢနၤဒုးနလဲၤန့ၢ်န့ၣ် အကဲဝဲပှၢ်ဆၢန့ၣ်ဖဲန့ၣ်မး, ဖုဒုးဖုပၢဒၣ်ဟီၣ်ကဝီၤလၢတကပၤလီၤ. အီၣ်ကၢ်န့ၣ်ဧါ, တဘျီဒီး အဝဲအၢၣ်လီၤဝဲဖုသးပှၢ်န့ၣ်ဃဲဃဲဝံၤန့ၣ်, အဖုသးပှၢ်န့ၣ် အတၢ်ဒုးနံၤထီၣ်ကမူၣ်ကမူၣ် တၢ်တဲဝဲထံကစၢ်ကီၢ်ကစၢ်ဖဲဂၤန့ၣ် အသူၣ်ဂ့ၤသးဝါလီၤ. တဘျီဒ်န့ၣ် မိၤဆိဖးကီၢ်ဝါန့ၣ် ကၠီၣ်ထီၣ်ဝဲအမဲာ်န့ၣ်, ကၠီၣ်ထီၣ်ဝဲအမဲာ်ကွၢ်လီၤဝဲဒုးဂုၢ်တဘိလၢ တလီၤဆီဒီးပှၤတဲတၢ်ဒီးဂုၢ်တၢ်န့ၣ် တၢ်လၢတၢ်ကသွံကဖးအကၠိကၠိန့ၣ်ဒုး မၤဝဲသ့လီၤ တၢ်ကၠိန့ၣ်တရၢန့ၣ် ဝဲပတဲတဘၣ်စ့ပၠးတသ့ခဲလၢာ်ခဲဆ့ဘၣ်. တၢ်တမ့ၢ်လၢပမၤသ့မၤဘၣ်တၢ်နီတမံၤဒီး အဃိန့ၣ် စ့ပၠးတသ့ယဘၣ်, တဲယၤန့ၣ်ဒီး ယတဲယၤန့ၣ်ယလီၤ. တဘျီန့ၣ် နတၢ် တၢ်ကျးလီၤဝဲခိၣ်ကျဲ နဂုၢ်ပှၢ်ဂုၢ်ကလီၤတဘိန့ၣ် ကွၢ်တၢ်ယၤခီယၤခီဒီးက့ၤဘျိးကဒါက့ၤလၢလီၢ်ခံန့ၣ် မိၤဆိဖးကီၢ်ဝါန့ၣ် တၢ်ဆိကမိၣ်နၤ အထံကစၢ်ကီၢ်ကစၢ်အံၤ မ့ၢ်ဝဲလဲၣ်တဘၢဘၢညါ ယကကွၢ်ဒံး, ဖးပျဲၢ်ဂီၤက့ၤလီၤကဒီးခီၣ် ပှၢ်အါထိၣ်ရူဒီးကဒီးတၢ်ကသွံကဖးလံ. နတၢ်ထုကဖၣ်သးကမဲဒီးနံၤနူ, နံၤနူဖဲန့ၣ်တဘံၣ်အဖိန့ၣ် အကလၤန့ၣ် အတၢ်ဟးထီၣ်လၢအမိၢ်ပှၢ်ပူၤနၤ, အတဲဝဲတၢ်လၢပှၤကီၢ်ကျၢၢ်ခံန့ၣ် ပှၤကလၤန့ၣ် ခိးဝဲနွံဂၤ, အကလၤနွံဂၤန့ၣ် တၢ်မ့မ့ၢ်မးလၢပှၤသ့ပှၤဘၣ်ဒ်သိးမိၤဆိဖးကီၢ်ဝါဒ်သူအဝဲသ့ မ့ၢ်လၢယသူသ့နီတမံၤဘၣ်ယဲဒၣ်အံၤ, သူသ့လီၤမုၢ်နၤခီမံမီၢ်တၢ်လီၤ. မုၢ်နၤခီမ့ၢ်မံမီၢ်တၢ်န့ၣ် ဝါ က့ၤတုၤလၢပှၤကညီကီၢ်ဖဲလဲၣ်ဖဲလဲၣ်သ့ၣ်ညါဘၣ်လီၤဝဲလၢဖျိတၢ်လံ, အဲၣ်နၤကဲဝဲပကလၤတၢ်လၢပဝံပကလၤန့ၣ် အခီဝါန့ၣ်တဂၤတဲဝဲဒၣ်, အခီဝါတဂၤန့ၣ် အိၣ်လၢပကီၢ်ဆၢထံန့ၣ်, ဝါ ပကလၤတဂၤန့ၣ် တုၤလၢမ့ၢ်တခီဝါလၢၤဘၣ်န့ၣ် တၢ်တဲဝဲပက့ၤဖးထီလီၤ, မ့ၢ်ထဲလဲၣ်တမ့ၢ်ထဲလဲၣ်သ့ၣ်ညါဘၣ်, နၢ်ဟူပှၤသးပှၢ်တဲကန့ၣ် ကတဲကန့ၣ်ယလီၤ ယဲဒၣ်အံၤညီဝါလီၤ. တဘျီန့ၣ် အဖါပျဲၢ်အကလါန့ၣ် လဲၤဝဲလၢကလါန့ၣ် လဲၤလဲၤလဲၤဝဲဒ်သိးလၢဖုသးပှၢ်တဲန့ၢ်အီၤကျဲတဘိန့ၣ်န့ၣ် နတၢ်အိၣ်ဖဲန့ၣ်တၢ်တယၤထူၣ်န့ၣ်အမဲာ်ညါလီၤ. လဲၤဖဲန့ၣ်တဘံၣ်အဖိဒီးတၢ်န့ၣ် တၢ်ကမၤန့ၢ်အလၢအချ့တကပၤယါန့ၣ်ယၤသၢ အလဲၤလၢအဝံအကလါန့ၣ် လဲၤဝဲတုၤလၢပျီနၢအုၣ် သ့ၣ်နၢအုၣ်တခိၣ်န့ၣ် တၢ်သ့ၣ်တခိၣ်န့ၣ် နၢအုၣ်ဒီခိၣ်ဧဲ, အဃိန့ၣ် ပာ်ကိးလၢသ့ၣ်နၢအုၣ်န့ၣ် လဲၤလၢအမဲာ်ညါန့ၣ် နအထံတပှၢ်တၢၢ်ဝဲနၤ, အတၢ်အိၣ်ဒီး ထီမံဖးတံၢ်ဖဲန့ၣ်တဒုနၤဧၢ, ထီမံဖးတံၢ်ဖဲန့ၣ်တဒုန့ၣ် တမ့ၢ်ထီမံမုၢ်ဆ့ၣ်မုၢ်ဂီၤဘၣ်နၤ, ကဲဝဲခူကစၢ်ကီၢ်ကစၢ်ဧဲ, အတၢ်ကိးလဲၤဝဲတၢ်ဂံၢ်ဆူၣ်ဘါဆူၣ်ကၠိဆူၣ်ကမီၤဆူၣ်တၢ်ကဲလၢထံကစၢ်ကီၢ်ကစၢ်ညါဒီး, တမ့ၢ်လၢခူကစၢ်ပှၤကစၢ်ယိယိဘၣ်တၢ်န့ၣ် ကဲလၢကီၢ်ကစၢ်ဒီး, နမိၤဆိဖါကီၢ်ဝဲလဲၤကွၢ်ဝဲအတၢ်လိၣ်သးလၢပှၤသးပှၢ်တဂၤန့ၣ်, အတၢ်ထံၣ်ဒီးန့ၣ် နတၢ်လၢန့ၣ်တဂၤနာ်က့ဖးန့ၢ်ဒီး, အတၢ်ထံၣ်တၢ်တဲအီၤဖဲလဲၣ်, ဖုလံၤ လဲၣ်, နဟဲမးလၢယတၢ်လီၢ်တၢ်ကျဲဝဲ, မ့ၢ်နကဟဲဃုထီၣ်ကဒီးမနုၤလဲၣ်, နဟဲဃုနသံမ့ၢ်နဟဲဃုနမူလဲၣ်, နမ့ၢ်လၢမိၤဆိဖါကီၢ်ဝါန့ၣ်, ကွၢ်တၢ်ဘျးဘျးတဲပိာ်တဲအါတၢ်ဘၣ် တၢ်န့ၣ်အတဲတၢ်တကံဘၣ်သၢ, ဖုသးပှၢ်န့ၣ်ကွၢ်ဒီးယၤခီယၤခီ, က့ၤ, က့ၤနီၤ နဟဲလီၤလၢယတၢ်လီၢ်တၢ်ကျဲနီတစဲးတဂ့ၤ, အံၤနမၤလၢနဝံလၢနကလၤဒၣ်ဝဲ နဟဲလၢနတၢ်လီၢ်တၢ်ကျဲဝဲ တၢ်လီၢ်တၢ်ကျဲဝဲ နဟဲလၢနကစၢ်မ့ၢ်ဘူၣ်နဟဲဒံး, နဟဲဒ်နခီၣ်လီၤအိၣ် နက့ၤဒ်နခီၣ်လီၤတအိၣ်ဘၣ်ဝဲန့ၣ်ဒုး စဲးစဲးဖိလီၤ. နဟဲနီတစဲးတဂ့ၤနၤ, အဝဲတြီဝဲဖါကီၢ်ဝါနၤဧၢ, ဖါကီၢ်ဝါတသ့ဘၣ် ဖါကီၢ်ဝါကွၢ်တၢ်ဘျးဘျးအီၤ ဖုသးပှၢ်ဝဲတၢ်ပာ်သူၣ်ပာ်သးကဲမုၢ်, ကဲဝဲထံကစၢ်ကီၢ်ကစၢ်တဂၤလၢ သူၣ်ဝဲသးသီဖးပျဲၢ်က့ၤဝဲနၤ, က့ၤနုာ်လီၤက့ၤလၢမိၢ်ပှၢ်ပူၤကၠီဒီးမဲာ်, နတၢ်ကိးလဲၣ်ဝဲ, အၢသံလိၣ်သံမးတဘၢဘၢညါဒုး, ဒၣ်ဝဲဒၣ်ဝဲ, တဘျီန့ၣ်ဖးပျဲၢ်မံဝဲနၤ မံဝဲတၢ်တနၤန့ၣ်, တၢ်အၢတၢ်သီတၢ်တမၤတံာ်တာ်လၢအတၢ်နီတမံၤဘၣ်နၤ, တုၤလၢမုၢ်ဝါဒီး ဖးပျဲၢ်စံးလီၤလၢဟီၣ်ခိၣ်လိၤန့ၣ် ကွၢ်ဝဲပှၤတၢ်ဘီပှၤခီၣ်လီၤန့ၣ် ခံခီခံခီဒုး, က့ၤစံးန့ၣ်အတၢ်ကျိၤတဘိ, အဖးပျဲၢ်န့ၣ်မၤယံာ်မၤနီၢ်သးဘၣ်, အဖီဝဲမ့ၤန့ၣ် ပှၤမၤအီၣ်မၤအီဝဲဒီးတၢ်တိာ်တၢ်ဂံၢ်အီၣ်ဝဲဒီးထီမံညၣ်ဃ့န့ၣ်, နဝံၤတဘျီန့ၣ်, ဝံထီၣ်ဝဲဒၣ်ကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ဒ်သိးလၢအတၢ်ညၣ် အထီမံညၣ်န့ၣ် အဝဲဝံဃုာ်ဝဲခဲလၢာ်ခဲဆ့ယဲၢ်လီၤနၤဧၢ တပာ်တ့ၢ်ဝဲနီတမံၤဘၣ်. တဘျီန့ၣ်အဝဲလဲၤဝဲဆူညါန့ၣ်, တချုးလၢလဲၤဘၣ်ဒီးပာ်ထီၣ်ဝဲတၢ်ခိၣ်တၢ်နၢ်က့ ဒ်သိးလၢစံးဘျုးစံးဖှိၣ်လၢ ထံကစၢ်ကီၢ်ကစၢ်တဂၤတၢ်မံဘၣ်ဝဲဘျဲမံန့ၣ်, မံဝဲတၢ်န့ၣ်မုၢ်ဝါတုၤညီက့ဂၢၢ်ထီၣ်တၢ်န့ၣ်, အဝဲလဲၤ လဲၤ လဲၤလဲၤလဲၤဝဲန့ၣ်တဘံၣ်အဖိဒီး, တၢ်နၢအုၣ်တၢ်န့ၣ် ကဒၢဒၢ ကဒၢဒၢ, လဲၤဝဲဒီးတဘံၣ်အဖိဒီး တီဝဲလၢသ့ၣ်နၢအုၣ်သ့ၣ်ဖးဒိၣ်သ့ၣ်နၢအုၣ်ဖဲန့ၣ်တခိၣ်န့ၣ်, နဝဲဆိကမိၣ်တၢ်လၢအသးပူၤ, အိၣ်တၢ်လၢကစၢၢ်လူၤပျိခိၣ်, ကွၢ်ကၠိဂီၤတၢ်ပှၢ်တဘ့ၣ်တၢ်လဲၤပှၢ်ဒီး, ဟဲမၤတၢ်အံၤတတီၤဖိဒီး, တိၢ်မးလၢပှၢ်ဆၢလၢအသီတဘ့ၣ်ဒီး, ဖုသးပှၢ်တဂၤဒုးပှၤဒုးပှၤအဲၣ်ယၤကွံယၤကးနၤလီၤမုၢ်, ဘၣ်နီတမံၤဘၣ် တၢ်ဘျုးလီၤဝဲန့ၣ်, တဘျီန့ၣ် အဝဲခီဃီၤဝဲပျီနၢအုၣ် သ့ၣ်နၢအုၣ်တခိၣ်လၢအဝၢ်ဘးခီတကပၤန့ၣ် နတချုးလၢလဲၤတုၤယီၢ်လီၤဝဲပှၢ်ဖးဒိၣ်တဘ့ၣ်ဒံးဘၣ်န့ၣ်, အဖးပျဲၢ်မၤထီၣ်ဝဲတၢ်ခိၣ်တၢ်နၢ်ကနး, မၤထီၣ်ဝဲတၢ်ခိၣ်တၢ်နၢ်န့ၣ်ပှၤ, ဒီးမ့ၢ်ဖိထံဖိန့ၣ်, ပာ်လီၤဝဲဒီးထီမံညၣ်ဃ့ဖဲန့ၣ်တလိၣ်တီဒီးဝဲတၢ်ခိၣ်တၢ်နၢ်န့ၣ်, တၢ်တီပှၤအံၤဒုးဖုဖးဒိၣ်ဧၢ, တၢ်ယသ့ၣ်ညါနဂ့ၢ်နကျိၤလီၤ, ယဟဲလၢနတၢ်လီၢ်တၢ်ကျဲဒုး, နတမ့ၢ်လၢ ခဲခဲဒုး, ဟဲဒုးမၤလၢဟဲတၢ်လီၤသးယံၤလီၤ, ဟဲတၢ်လီၤသးလီၤ ဝဲဒုး, ဟဲကွၢ်နတၢ်အိၣ်သးလၢမဲာ်သးချံလီၤ, ဖးပျဲၢ်ဆီလီၤဝံၤန့ၣ်, ကလံၤန့ၣ်ဟဲအူညါမး, ကလံၤဟဲအူန့ၣ် အူမ့ၢ်ဖိထံဖိမ့ၢ်သ့ၣ်ညါမးနၤတကျၢၤလၢာ်ကျါ, ဖးပျဲၢ်ဆိကမိၣ်လၢသးပူၤ, နကတဘၢဘၢလဲၣ်နၤ ဟဲလုၢ်ထီၣ်နၤလၢတၢ်သူၣ်အိၣ်သးအိၣ်နမွၤ, ဖးပျဲၢ်ထးအုးထီၣ်ဝဲဒီတၢ်အူတၢ်ပီန့ၣ်, နဆဲးလီၤညါဝဲလၢဟီၣ်ခိၣ်လိၤန့ၣ် ကၠီ ဆဲးလီၤဝဲလၢဟီၣ်ခိၣ်လိၤကၠိန့ၣ် ရူဒီးညါတၢ်အူတၢ်ပီန့ၣ် နံၤနူၤနံၤနူၤနံၤနူၤန့ၣ် ပှၤဖးပျဲၢ်ထးအုးထီၣ်ညါမးဒီန့ၣ် ဟီၣ်ခိၣ်ဟဲထီၣ်မးတကၢၢ်, ဖးန့ၣ်, တဘျီန့ၣ်, အဝဲန့ၣ်တၢ်ဆှီလီၤက့ၤဒီလၢကြီပူၤဃဲ ဒီတၢ်အူတၢ်ပီဟဲမ့ၢ် ဟီၣ်ခိၣ်န့ၣ်ထုးထီၣ်ဝဲပိာ်တကၢၢ် ကစၢ်သ့ၣ်ညါလီၤသးလီၤ, တုၤလၢ တၢ်မ့ၢ်ကီၢ်ကစၢ်န့ၣ် တၢ်တဲဝဲတၢ်လၢမိၤဆိဖါကီၢ်ဝါန့ၣ် အတၢ်ဒုးအိၣ်တမံၤနၤဧၢ, ပှၤတဂၤန့ၣ်, အဒီတၢ်အူတၢ်ပီလၢကၠီၣ်ဝဲတဘ့ၣ်န့ၣ် ဆဲးလီၤဝဲလၢဟီၣ်ခိၣ်လိၤန့ၣ် မ့ၢ်တၢ်လီၤသးဒီးကီၢ်ကစၢ်န့ၣ်, ထးအုးထီၣ်အဒီတဘ့ၣ်န့ၣ် မ့ၢ်တန့ၢ်လၢၤဘၣ်န့ၣ်, အဝဲန့ၣ်တလွဲလၢၤဘၣ်ပှၤတဘ့ၣ်န့ၣ်, တၢ်မ့ၢ်သးလၢတုၤလၢထုးဒီးဝဲန့ၣ်ဒုးလွဲဘူးလီၤ သ့ၣ်ညါကၠိမးကစၢ်န့ၣ်, သ့ၣ်ညါအဂံၢ်အဘါ, အဃိန့ၣ်, အဝဲလွဲ ပှၤလွဲလွဲလီၤဖဲန့ၣ်တဘံၣ်အဖိဒီး ဂုၢ်တဘိ ဂုၢ်န့ၣ်အတၢ်ဘျိၣ်ဖၠးမးမဲာ်ညါန့ၣ် လဲၤမၤသူ, ဖါပျဲၢ်ကွၢ်နံၤကမူၣ် ခဲဘၣ်. နစုဒ့လိန့ၣ် ကၠီၣ်ဒီးကျိဃဲလီၤ. ကျိန့ၣ်တမ့ၢ်လၢခးဆၣ်ဖိကီၢ်ဖိဘၣ်, ကျိလၢခးထံကစၢ်ကီၢ်ကစၢ်တခိၣ်န့ၣ်လီၤ. ဖါပျဲၢ်လွဲ လွဲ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 တၢ်န့ၣ် ပှၤလွဲတၢ်န့ၣ် ကဘၣ်ဒီဒီမုၢ်ထူၣ်ညါနၤ, တတိတၢ်လီၤတိၢ်လီၤဆီနီတမံၤဘၣ်ဒီး, အဝဲဖဲန့ၣ်တၢ်ခိၣ်တၢ်ဃၢၤန့ၣ် ဒ်သိးလၢတၢ်ဖိလံၤဖိဃၢ်သ့ၣ်န့ၣ် နီၣ်တၢ်ဟိတၢ်ဃီထီၣ်တံၢ်ထီၣ်မံၤနၤတၢ်ထံၣ်အီၤန့ၣ်, တလီၤဆီဒီးလဲၤဘူၣ်လီၤန့ၢ်ဝဲအဆၣ်ဘၣ်နၤဧၢ, အတၢ်ကွၢ်ညါမးတဒု တဒု တဒုတဒုန့ၣ် အတၢ်တဃ့ဘၣ်, အတၢ်တဟးဘၣ် တၢ်ကွၢ်မးဖျါဆံးဆံးဖျါကၠီကၠီန့ၣ်, ဖါပျဲၢ်ဆိကမိၣ်လၢသးပူၤ နတၢ်တရၢဒုး, အအံၤဒုးခူကစၢ်ကီၢ်ကစၢ်ဘၣ်သးမွၤယၤစၢ်ကွၢ်ယၤ, လွဲန့ၣ် တၢ်စံၣ်ဖျါမးမဲာ်ညါဖဲန့ၣ် တမျိုးဝံၤတမျိုး တမျိုးဝံၤတမျိုးနၤ, ကစၢ်ဒုးတဃၣ်လီၤခံဘၣ်. နီၢ်ကီၢ်န့ၣ် ပှၤသူၣ်က့သးပှၢ်တၢ်ဒုးတၢ်ထုန့ၣ် ဟးလၢခူပူၤပှၢ်ပူၤ တၢ်မ့ၢ်ဘျိးဖၠးမဲာ်ညါစံၣ်ဖၠးမဲာ်ညါန့ၣ် ဘၣ်က့ၤက့ၤလီၤခံန့ၣ်, အဖါပျဲၢ်ဒုးနာ်လီၤသးဘူးဝဲ နဖးကီၢ်ဝါဒီးပှၤဖးန့ၢ်က့ၤဒီး, တဘျီန့ၣ် အဝဲလွဲဝဲဆူညါန့ၣ် လွဲလွဲလွဲန့ၣ် တၢ်ဖိလံၤဖိဃၢ်န့ၣ် တခးဝဲနီတမျိုးဘၣ်ဒီး, လွဲတၢ်တၢ်မုၢ်ထူၣ်မုၢ်ဃ့ၢ်မုၢ်ဘၣ်လီၤန့ၣ် တၢ်န့ၣ် တတိဝဲမီပူၤနီပူၤမး နမ့ၢ်သးလၢမုၢ်ဘၣ်လီၤကဘၣ်လၢ 3 နၣ်ရံၣ်လၢန့ၣ်, တိညါဝဲမီပူၤဖဲန့ၣ်တပူၤန့ၣ်, မီပူၤတပူၤန့ၣ် စံၣ်ကၠီၣ်စံၣ်ကၠီၣ်ကွၢ်ဝဲ နတၢ်လီၢ်တကွဲၢ်ဒုး ဂ့ၤမးလၢဘၣ်အိၣ်လဲၣ်. ကွၢ်ဝဲသ့ၣ်ဖးဒိၣ်ဖဲန့ၣ်တခိၣ်န့ၣ် အတၢ်ကဲကဒီး 100 ထူၣ်ယံာ်လီၤနၤ သ့ၣ်န့ၣ်တၢ်လီၢ်တကွဲၢ်န့ၣ် တၢ် 100 ဒီးအိၣ်ယံာ် တၢ်တဲဝဲ, အတၢ်ဘၣ်ကဒီး 100 ထူၣ်ဖဲန့ၣ်တထူၣ်န့ၣ် န 100 ထူၣ်အီၤဒုးမၤသး အကျၢၤတစဲးဖိ, အဝဲစဲးဝဲနၤဧၢ ဒီးအဘ့ၣ်န့ၣ် တမ့ၢ်လၢမါယံာ်ဘၣ် တမ့ၢ်လၢကပုာ်ယံာ်ဘၣ်. အဃိန့ၣ်ဒီး အဝဲစဲးဝဲ ကွၢ်ဝဲသ့ၣ် 100 တခိၣ်ဒုး အဂ့ၢ်ဒုး ကဲလီၤသးဖးန့ၣ်, တဘျီန့ၣ် အဝဲမၤန့ၢ်ဝဲ လဲၤထီၣ်တ့ဝဲဒဲဖိကၠီၣ်တဖျၢၣ် နထီၣ်တ့ဝဲဒဲဖိကၠီၣ်လၢ 100 ခံန့ၣ်, ဝံၤန့ၣ်ပာ်လီၤဝဲဒၣ် တၢ်အီၣ်တၢ်အီ ပာ်လီၤဝဲလဲၤဒၢးန့ၢ်ဝဲထံဖိနိဖိ မၤပာ်ဝဲဃဲဃဲဝံၤန့ၣ် ဟဲက့ၤလီၤမၤအီၣ်မၤအီတၢ်လၢသ့ၣ်ခီၣ်ထံးန့ၣ်, မၤအီၣ်မၤအီတၢ်လၢသ့ၣ်ခီၣ်ထံးန့ၣ် ပှၤလဲၤတၢ်ဒီဒီတနံၤကျဲဒုး မ့ၢ်ခးဆၣ်ဖိကီၢ်ဖိဒုးကန့ၢ်တဘျုးဒုး, တၢ်မ့ၢ်သးဝဲတခးဘၣ် ဒွးဝဲဒုးကဟဲတီဝဲလၢအကစၢ်ဒံးဧါ, ကမၤဝဲတဘျီဃီလၢအကစၢ်လီၤ. ကဘၣ်သးထံၣ်ဝဲလၢအကစၢ်န့ၣ်, တဘျီန့ၣ် တုၤလၢမၤအီၣ်မၤအီအီၣ်လၢဘျဲအီၣ်က့ၤလီၤ. တဘျီန့ၣ် ဖါပျဲၢ်အိၣ်ဘှံးအိၣ်သါဖဲန့ၣ်တဘ့ၣ်အဖိ, အရူလီၤဝဲတၢ်အူတၢ်ပီလံ. ဖါပျဲၢ်ထုကဖၣ်သးကမဲာ်အရူလီၤညါတၢ်အူတၢ်ပီန့ၣ် နံၤနူၤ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  ကွၢ်ကဝီၤလီၤဝဲစံကွၢ်လၢသ့ၣ်ခီၣ်ထံးန့ၣ်ခံဝီ, ကဝီၤလီၤဝဲခံဝီဝံၤန့ၣ် နထီၣ်ဝဲလၢသ့ၣ်ခံနၤ, တချုးလၢထီၣ်လၢသ့ၣ်ခံဒံးဘၣ်န့ၣ်, အဝဲဒၣ်စံကွၢ်န့ၣ် တမ့ၢ်လၢကဝီၤလီၤဝဲဘၣ်, သးပ့ၤနီၣ်တဲဝဲတစဲးဖိ အဝဲမၤန့ၢ်ဝဲဒီးလၢၢ်န့ၣ်, မၤန့ၢ်ဝဲဒီးလၢၢ်န့ၣ် 100 တခိၣ်လၢထီၣ်ဝဲလၢခံန့ၣ် မၤဝဲလွံၢ်နၢၣ်, လၢၢ်န့ၣ်ပာ်ဝဲလွံၢ်နၢၣ်ယါန့ၣ်, ဝဲလွံၢ်နၢၣ်န့ၣ် အဝဲရူလီၤတၢ်အူတၢ်ပီခံကထြၢသၢကထြၢညါ တၢ်န့ၣ် ဘၣ်ဒီးတၢ်တဲဝဲမၤဝဲတဘျုးလၢကထြၢညါ တၢ်တရၢန့ၣ် ယတနၢ်ပၢၢ်ဘၣ်ယဲ တဘျီန့ၣ် အဝဲထီၣ်ဝဲလၢ 100 ခံန့ၣ် ထီၣ်လၢ 100 ခံန့ၣ် ပှၤနကနၣ်မုၢ်ခံလီၤန့ၣ် အလူၤဆံးမၤဆံးဖဲန့ၣ်, ကၤလံၤန့ၣ်ဟဲအိၣ်တထံၣ်န့ၣ် နကွၢ်ဒီးဂ့ၤ, ပှၤကၤလံၤန့ၣ်ဟဲအိၣ်မ့ၣ်အူ အူမ့ၣ်အူနၤ ပှၤဖါပျဲၢ်မဲာ်ခံသူနၢ်ခံဝ့ပှ့ၢ်မဲာ်ဘၣ်ပံာ်လၢာ်ကၠီဒီး, ပှၤဘၣ်ဂုာ်ဖီၣ်ကဒါက့ၤအကျိဖိဝၣ်ဖိနၤဧၢ, ဖါပျဲၢ်အိၣ်ဃိဒိဃဲ နပှၤခူကစၢ်ကီၢ်ကစၢ်ဝဲဒုး ဃၣ်ဃ့နၤဖဲလဲၣ်နၤ, ကၤလံၤန့ၣ်ဟဲအိၣ်ဒီးအူအူမ့ၣ်အူဧၢ, တဘၢတဘၢဆၢဘၣ် ဖါပျဲၢ်ဆ့ၣ်နီၤဂီၤက့ၤလီၤခီ ပှၤပျၢ်က့ၤဝဲက့ၤလီၤနၤဧၢ, အဖါပျဲၢ်မၤပျၢ်က့ၤဝဲနၤ, ရူဒီးတၢ်အူတၢ်ပီန့ၣ် ဖါပျဲၢ်တပျ့ၤ တပျ့ၤကၤလံၤန့ၣ် အူဒ့အူဖါပျဲၢ်ရူဒ့ဆူၣ်နၤဧၢ, ဒ့တပျ့ၤ တပျ့ၤတပျ့ၤဖဲန့ၣ် အကတ့ၢ်တၢ်လၢတဒီခီနၣ်ရံၣ်ညါနၤ, ကလံၤန့ၣ်အူလီၤယၤနၤ, တုၤလၢကလံၤအူလီၤယၤလီၤမၢ်လီၤဒီး နကစၢ်န့ၣ် ကၠီဒီးမဲာ်ယံၤလီၤ. ဒီးတုၤလၢကၠီဒီးမဲာ်ဒ်မုၢ်ခံဆူယၤဝဲန့ၣ် ကွၢ်တၢ်ဖျါနီတမံၤလိာ်, မူခိၣ်န့ၣ် ဘၣ်လၢလါပှဲၤလါထီၣ်အသ့ၣ်ညါဘၣ်, တၢ်အိၣ်ခံယုၢ်ကလး တၢ်ကွၢ်လီၤဟီၣ်ခိၣ်လိၤဖျါနီတမံၤဝဲလီၤ. တဘျီန့ၣ်အဝဲခီ မံဘၣ် ခီ ခီခီဒီးဖဲန့ၣ် တၢ်ဒီဒီတနၤန့ၣ် တၢ်တဲဝဲ ပှၤတၢ်ဘှ့ၣ်ပြံး တပျ့ၤ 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 တုၤလၢမုၢ်ဘူးကဝါထီၣ်ကဒၢဒၢ ကဒၢဒၢန့ၣ် မုၢ်ဘူးကဝါထီၣ်န့ၣ် ပှၤန့ၣ် အဝဲကွၢ်လီၤဝဲသ့ၣ်ခီၣ်ထံးန့ၣ် ဖျါက့ၤ ကဒုဒု ကဒုဒုန့ၣ် တဘျီဖိန့ၣ် လၢသ့ၣ်ခီၣ်ထံးန့ၣ် လၢတၢ်တပာ်သူၣ်ပာ်သးတဖျါမဲာ်အတီၢ်ပူၤန့ၣ် အတၢ်ပာ်အၢထီၣ်လၢဖုသးပှၢ်ခါနီၤ မိၤဆိဖးကီၢ်ဝါကျ့ၤလီၤဘၣ်ဝဲဒၣ် အဝဲဖုမၤဆၢဖုဒီး ဖုသးပှၢ်ဂၤဖဲလဲၣ်နၤ တသီၣ်တသဲဘၣ် တၢခံသၢတဘျီဃီလၢသ့ၣ်ခီၣ်ထံးနီၤ, ပှၤတၢ်န့ၣ်မုၢ်ဝါထီၣ်ကဒၢဒၢဒၢ ဒီဒီတနၤညါဖဲလဲၣ်နၤ, ကဟဲဒၣ်အံၤ ဒီဒီတနၤညါဒီး တၢ်တကဲထီၣ်သးနီတမံၤဘၣ်, ပှၤကစၢ်န့ၣ် ဘၣ်ဒီးခူကစၢ်ကီၢ်ကစၢ်တဂၤအံၤ ပှၤဖးန့ၢ် ပှၤဖးန့ၢ်လီၤ ဒီဒီတနၤညါန့ၣ် အဝဲတဂဲၤတၢ်ဘၣ် မွဲလၢမုၢ်ကဝါထီၣ် မွၤဝဲလၢမိၤဆိဖးကီၢ်ဝါန့ၣ်, တၢ်နကိာ်မံဒီဒီတနၤလီၤဒီး, နမ့ၢ်သးလီၤကအိၣ်ဖဲဒၣ်က့ၤလီၤ. အခိၣ်နူာ်လဲၣ်ယဲဒၣ်တၢ်ဖုသးပှၢ်ကီၢ်ကစၢ်ဒၣ်န့ၣ်, ဖးပျဲၢ်ဟဲတဲဒီးအံၤ, လဲၤလံၤဖိ, နအံၤနနၢ် နနူၤက့ၤနနၢ်ယွၤ, နနၢ်န့ၣ်အပအိၣ်ဒီးဘၣ် ကဘၣ်လဲၤလူဖျိန့ၢ်နၤလၢထးလူဧါ, ကတဲနၤတၢ်လီၢ်တၢ်ကျဲဝဲန့ၣ် ဟဲလီၤတဂ့ၤဒီး, နပာ်လီၤသးလၢနဒူနကိၢ်နထံနဆး, နဟဲလီၤလၢကတၢ်လီၢ်တၢ်ကျဲဝဲဒုး, နဘၣ်ပီလဲၣ်ဝဲ, နအံၤဒုးကကဂဲၤနၤတထံၣ်, မ့ၢ်မတၤဂၤမၢကီးလၢနဟဲလီၤလၢကတၢ်လီၢ်တၢ်ကျဲလဲၣ်, တဲပျးတထံၣ်, ဖုသးပှၢ်န့ၣ် တဲန့ၣ်ထူပျဲၢ်တမှံတၢ်ကိၢ်လူလီၤနၤဧၢ, မိၤဆိဖးကီၢ်ဝါဆိကမိၣ်တၢ်လၢအသးပူၤ, ယကမၤဆိလၢဖယါတယါလၢအဂ့ၤအဝါတကပၤ, ယကမၤဆိလၢတၢ်လၢတၢ်အဆူၣ်န့ၣ်, နကဘၣ်မၤလၢတၢ်စၢ်, ဖးပျဲၢ်တဲလံ, တၢ်တဲပှၤဖုဧၢ န့ၣ်န့ၣ် ယဟဲလီၤဒုး, တမ့ၢ်လၢအဒံးအဂုၤအဂၤနီတကၠိၢ်ဘၣ်, နဖုသးပှၢ်နီၢ်ကီၢ်ကစၢ်လၢ ဘၣ်တကပၤန့ၣ် မၢလီၤယၤ, တဲလၢဒၣ်နမၤသံဒံၣ်ဖိဖိအလံၤယါန့ၣ်ဒီး တူၢ်ဝဲတန့ၢ်ကီၢ်ဝဲတကဲက့ၤဘၣ်, နၤဂ့ၤပှၤဂ့ၤဒီးနီၤ, ပမၤသံဒံၣ်ဖိဖိပလံၤဒုး ပတူၢ်တန့ၢ်ကီၢ်တကဲက့ၤဘၣ်, ဒီးတၢ်တဲအီၤဖုဧၢ ဒီး တချုးလၢတၢ်ခဲလၢာ်စဲၤခံဒံးဘၣ်န့ၣ်, ဒီးတလိၣ်မၤအၢမၤသီလၢပှၤဒံၣ်ပှၤဖိပှၤဖိပှၤလံၤကါန့ၣ်တဂ့ၤ, နတၢ်လီၢ်တၢ်ကျဲဒီးအိၣ်က့ၤအီၤလၢနတၢ်လီၢ်တၢ်ကျဲန့ၣ်, ဖုသးပှၢ်န့ၣ်ကွၢ်ဒီး, အ့ကိလိာ်သိလီၢ်ခံပူၤ, ဖိသၣ်ဒိၣ်ထီၣ်လၢပလီၢ်ခံဒီးနဟဲသိၣ်လၢပှၤသူၣ်က့သးပှၢ်, တၢ်တဲအီၤယလံၤဖိ, နတၢ်ဘူၣ်ဂ့ၤနအိၣ်လၢတယၤခံ နမ့ၢ်အိၣ်လၢတယၤခီၣ်ထံးဒုး နကဘၣ်သီၣ်တဲာ်ခံကုာ်ဒၣ်ဃီ, တၢ်တဲအီၤဖုလံၤ, သ့ဝဲလဲၣ်, ပှၤဒံၣ်ပှၤဖိပှၤဖိပှၤလံၤတရၢန့ၣ် နၢ်ဖံလူကိးဒီး, ဟဲလၢကတၢ်လီၢ်တၢ်ကျဲ ဟဲအ့ၣ်ဟဲဆံၣ်ဟဲအ့ၣ်ဘၣ်ပီယုာ်, ယတူၢ်တန့ၢ်ဘၣ်တၢ်လၢယၤအံၤန့ၣ် ယကဲတၢ်ကဆှဲကဆှီဂ့ၤမး, တဒံၣ်ယဖိယဖိယလံၤန့ၣ်အိၣ်န့ၣ် တဘံၣ်အၢတဘၣ်အၢဘၣ်, ဟီၣ်ခိၣ်ကပံာ်န့ၣ်သီကဲဘှဲလီၤ, သုသ့ၣ်န့ၣ် ဟဲန့ၣ်ဟဲအီၣ်ဟဲအ့ၣ်ပၠး, မၤကန့ၣ်ကမၤဝဲသု, တၢ်လၢယၤအံၤပှၤဖးန့ၢ်တၢ်တဲအီၤဖုကံ, မိၤဆိဖးကီၢ်ဝါကွၢ်လီၤ, တၢ်တဲအီၤဖုဧၢ, ပှၤသးပှၢ်တဲဝဲဒၣ် ဆီဘံၣ်နၤဒ့ဘၣ်ဘၢထး, တသ့နီၢ်ကၠီၤဂ့ၤအသး, တဲဝဲဒၣ်အဃိန့ၣ် တၢ်လၢကဆီဒူန့ၣ်အကွၢ်အိၣ်လီၤ, အိၣ်တၢ်န့ၣ်ထံထီၣ်တဂ့ၤ, ထံထီၣ်ထံတုၤနယီၢ်ဒ့, နထံထီၣ်ထံတုၤနယီၢ်ဒ့, ထံထီၣ်ထံဘၢလၢၢ်ဘၢလ့, ဖးပျဲၢ်လၢသ့ၣ်ခီၣ်ထံးန့ၣ် ဆါတၢ်, ထံထီၣ်ထံဘၢလၢၢ်ထံဘၢလ့, သ့ၣ်ညါမး ယတဲနၤဝံၤလံ, ဝဲဒုး, ဒၣ်ဝဲဒၣ်ဝဲ ကကမၤထံ, အတဘျီန့ၣ် ဖုသးပှၢ်တဲကတၢၢ်န့ၣ် ဖးပျဲၢ်ကိညိလီၤသးကဲထီၣ်ဝဲလၢထီမံၤပှၢ်သံတဒုန့ၣ်, မဲန့ၣ်တခွဲးဒဲးဒဲး, ထီမံၤတဒုန့ၣ် ဒိၣ်အဒိၣ်န့ၣ် အပှၤကဘၣ်လၢ 17 ပျၢ် 18 ပျၢ်ညါနၤဧၢ, နၢ်ဆၢတထံၣ်န့ၣ် တုၤလၢတယၤန့ၣ်အတီၢ်လိၤန့ၣ်, ဖးပျဲၢ်ကၠိကိလီၤဘျၢၣ်ညါမးတယၤတခိၣ်န့ၣ် ခိးဝဲလံနၤဧၢ ဖးပျဲၢ်ခိးဝဲထံၣ်န့ၣ် ပှ့ၢ်ဟီၣ်ခိၣ်န့ၣ် ဖျိးမးတကၢၢ်, တကၢၢ်မ့ၢ်ပှၤဆါလီၤဝဲစံအူအစံကွီအသ့ၣ်ညါဘၣ်. ဖးပျဲၢ်ခိးဝဲထံၣ်န့ၣ် တကျၢၤလိာ်သးဒီးစံအူစံကွီလၢၤဘၣ်နၤဧၢ. မိၤဆိဖးကီၢ်ဝါကွၢ်လီၤဝဲကစုၣ်ဧၢ, မနုၤမံၤလဲၣ်. ထီၣ်တဒုအံၤဒီးဒိၣ်ဒီးဒိၣ်, ဒိၣ်ဒၣ်လံ. ပှၤ တၢ်မံၤဝဲဒုးမၤပီယီၤပီယီၤတသ့ဘၣ်. နဝဲတကျီၣ်လီၤက့ၤဝဲလိာ်ချံနၤဧၢ, တကျီၣ်လီၤက့ၤလိာ်ချံကျီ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 , ပှၤတကျီၣ်လီၤက့ၤဘျါအ့ၣ်ဃဲဃဲဝံၤန့ၣ်, ဖးပျဲၢ်ထုးထီၣ်ဝဲ ဘျါအ့ၣ်တစှၢၤနၤ, ဘျါအ့ၣ်န့ၣ် အဝဲစှၢၤပာ်ဝဲန့ၣ်တၢ်အိၣ်တစှၢၤ, ဘျါအ့ၣ်တစှၢၤန့ၣ် သူဝဲလၢအကျဲကတၢၢ်ဟုသးလၢာ်လီၤ. အလိာ်ချံနာ်က့န့ၣ် အန့ၣ်ဘိၣ်ဝဲလီၤဆီန့ၣ်တၢ်အိၣ်တဘိၣ် နဘိၣ်ဝဲလီၤဆီတဘိၣ်န့ၣ် အတၢ်အိၣ်ဒီးအ့ကွဲးပှၤကၠၢ်ကၠၢ်နးနးလီၤနၤ. တၢ်ခါအံၤဒုးသူလၢကျဲကတၢၢ်ဟုသးလၢာ် နသရူးသရၣ်မၤလီၤပာ်, ဖးပျဲၢ်တ့လီၤဝဲဒၣ်ဘျါအ့ၣ်န့ၣ်, တ့လီၤဝဲန့ၣ် ဘျါအ့ၣ်န့ၣ် အတၢ်ဖးဒိၣ်ဖိညါက့ၤ ဝံဝဲပိာ်ပိာ်မူးလီၤ. အတ့လီၤဝဲဘျါအ့ၣ်တခါန့ၣ်ဝံၤန့ၣ် ထီၣ်ညါမးကျိပျီဒုးတကဝးတၢ်တဲဝဲ, တဘျီန့ၣ် အဝဲတ့လီၤဝဲဒီးလိာ်ချံတဖျၢၣ် နတ့လီၤဝဲတခီခီ, ထုကဖၣ်သးကမဲထီၣ်ဝဲဒီးတၢ်ကသွံကဖၣ်န့ၣ်, ဝဲပျၢ်လီၤဝဲဒီးတၢ်ကသွံကဖၣ်က့ၤလီၤ. တုၤလၢတ့လီၤဝဲဝံၤန့ၣ်, ဝဲဖးပျဲၢ်ကွၢ်ဝဲအလိာ်ချံန့ၣ် ဖျါညီနၤဧၢ, ဘျါအ့ၣ်န့ၣ် တၢ်အါတအါန့ၣ် တုၤလၢလိာ်ချံမး ဝဲဆီၣ်တံၢ်လီၤဝဲန့ၣ် ကွၢ်ဝဲဖျါဒုး, ကထီၣ်ကျိပျီဖးန့ၣ်, ဖးပျဲၢ်ဆိကမိၣ်ဝဲဒုး မၢတၢ်တဒုဒုး နဃးဃ့လီၤဝဲ, မၤတၢ်တခါညါဒုး မၤမ့ၢ်န့ၢ်ဒီးန့ၣ်, မ့ၢ်တန့ၢ်ဘၣ်ဒုး, တၢ်ဘၣ်ကဲၤက့ၤသးသမူဘၣ်တခွ့လီၤ. ဖးပျဲၢ်န့ၣ် ဘ့ၣ်လီၤပာ်ထၢၣ်မီၤကၠါနၤဝဲန့ၣ်, အကပၤန့ၣ် ကၠီၣ်လီၤအဒီတၢ်အူတၢ်ပီတဘ့ၣ်, အကပၤန့ၣ်အထၢၣ်တဖျၢၣ်, မ့မ့ၢ်လၢအကျိလၢအခးဝဲဆၣ်ဖိကီၢ်ဖိတကျိာ်န့ၣ်, ဖးပျဲၢ်ပာ်လီၤဝဲဃဲ, အထၢၣ်အဂၤန့ၣ် ပာ်လီၤဝဲခဲလၢာ်လီၤ. ပာ်ဝံဝဲထၢၣ်တဖျၢၣ်ဒီးကျိလၢအစုဒ့လိတကျိးလီၤ. တဘျီန့ၣ် ဒိဝဲဒုး အဝဲဒုးမ့ၢ်ရံးဒုးရံး မ့ၢ်တရံးဘၣ်ဒီး ယကဘၣ်တခွ့က့ၤလီၤ အါအါ အိၣ်ဒီးတၢ်ဂ့ၤတၢ်ဝါဘၣ်ဆၣ်နာ်က့ဒုး ဘၣ်မၤလၢကွဲးကဆီဒူကွၢ်အိၣ်ဝဲန့ၣ်, ဖးပျဲၢ်ဂီၢ်လီၤဝဲကျိန့ၣ်လိၤလိၤ ခဲန့ၣ်ထီၣ်မံၤတဒုန့ၣ်, ထီၣ်မံၤတဒုန့ၣ် စံၣ်ဖဲန့ၣ်တခွဲဒီးတခွဲ တခွဲဒီးတခွဲ ပှၢ်ဖးပျဲၢ်ခးဝဲလၢမ့ၢ်ခးဝဲလၢအခိၣ်သၣ်ဃံဒုး နတၢ်တဘၣ်ဘၣ်နၤ သ့ၣ်ညါဝဲ, ဂီၢ်လီၤဝဲတီတီခဲန့ၣ်အပျိၢ်ခိၣ်န့ၣ်, တၢ်ထီၣ်တဒုန့ၣ်ခီဒီး မိၢ်ပှၢ်ဒိၣ်မ့မ့ၢ်လၢအပျိၢ်ခိၣ်ဒုးအိၣ်ဃိဒိလီၤ, မ့မ့ၢ်လၢ အခိၣ်သၣ်ဃံတဖျၢၣ်န့ၣ် ခံခူၣ်တၢ်တအိၣ်ဃိဒိဘၣ်, ဖးပျဲၢ်ဂီၢ်လီၤဝဲလိၤလိၤခဲန့ၣ် အစုဒ့ကဆူအပျိၢ်ခိၣ်ကိးဘိခီၣ်ထံးန့ၣ်, လိၤလံဧါ လိၤလံထံၣ်န့ၣ်, မိၤဆိဖးကီၢ်ဝါခွဲးလီၤတထံၣ်န့ၣ် ကျိပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ထီၣ်ဖဲန့ၣ်ထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပာ်ဝဲလၢတယၤခံန့ၣ်, ပှၤတဘျီန့ၣ်ဘၣ်ဃးလၢဟီၣ်ခိၣ်ခိၣ်ပှၤတဲတသ့လၢၤဘၣ်, ထီၣ်မံၤဖးဒိၣ်ဖးတံၢ်ဖဲန့ၣ်တဒုန့ၣ်, ကိးပသူပှ့ၤ ခံခူၣ်တၢ်တကဲလၢၤဒီး, ဝဲကိးပသူမှဲလူၤဝဲဘျၢၣ်တမှံတၢ်လံ, နခွဲးတမှံတၢ်န့ၣ် နသ့ၣ်ဖိဝၣ်ဖိနဲစုဒုးခီၣ်ဒုးန့ၣ် ပှ့ၤဖးပျဲၢ်တံၢ်ဝဲန့ၣ် တဲာ်ဖျါဖျါနၤဧၢ, တပျဲ တပျဲဝဲန့ၣ်တဘံၣ်အဖိဒီးရံးလီၤမ့ၢ်န့ၣ်ဘၣ်အိၣ်, အိၣ်ရံးလီၤထံၣ်န့ၣ်ဟီၣ်ခိၣ်ခုၣ် ဖးကီၢ်ဝါကွၢ်လီၤမၤသးယါလီၤဒွးဘၣ်, တၢ်ဘၣ်ဝဲတၢ်န့ၣ်ဖျိဖျါနၤ, ပှၤတဘျီန့ၣ် နဖးပျဲၢ်လီၤဃံလီၤဒုး, ကသးကညီၤမးကူနံၤ ကူနံၤ ကူနံၤန့ၣ်, မိၤဆိဖးကီၢ်ဝါဒုးကွၢ်လီၤဟူထီၣ်ကဒီးတဂ့ၤ, ဟူထီၣ်ဒုးမွၤကဒီးတၢ်ဝဲတ့လီၤက့ၤကျိချံဝံၤလံ, ချ့ကလီၤနၤဧၢ, အဘျီန့ၣ်ခီဖဲန့ၣ်ကတ့ၢ်တၢ်မံးနံး 10 10 ဘျဲၣ်ဘျဲၣ်န့ၣ်, ထီၣ်ဒုးနၤတၢ်ဟူထီၣ်တကဲလၢၤဒီး, အမုၢ်ဝါဒီးတုၤ, တဘျီန့ၣ်အဝဲဟဲက့ၤလီၤလံ ဟဲက့ၤလီၤမၤကးကၢကးကၢန့ၣ်, ဝံထီၣ်ဝဲကျိဖိဝၣ်ဖိဟဲက့ၤလီၤတုၤလၢဟီၣ်ခိၣ်ခိၣ်လီၤလဲၤကွၢ်ဝဲနၤအါ, ထီၣ်တဒုအံၤဒုးထီၣ်မံၤပှၢ်သံတၢ်ကိးလဲၤဝဲထံကစၢ်ကီၢ်ကစၢ်ကဆူၣ်ဝဲသၢ, အတၢ်ထီၣ်တဒုအံၤဒုးဒိၣ်တလၢနၤ မၤတန့ၢ်ဘၣ်, တဘၣ်တပှၢ်နၤမဲာ်ခံန့ၣ်ခံဘ့ၣ် နမဲာ်ခံဘ့ၣ်ဒုး, အဝဲဒုးတၢ်ဂ့ၤတၢ်ဝါလီၤ. မိၤဆိဖးဒိၣ်ဖးကီၢ်ဝါန့ၣ် ပှၤကူဒီးကူတပှၢ်ဒီးတပှၢ် ဘၢၣ်ဒီးဘၢၣ် ပှၤတပျ့ၤ တပျ့ၤတပျ့ၤန့ၣ် အမဲာ်ဖဲန့ၣ်ခံဘ့ၣ်န့ၣ် ပှၤမၤဝဲကၢ်ချီနၤ, တုၤလၢအတၢ်ကၢ်န့ၣ် ထဲတၢ်လၢထီၣ်ကၢပှၤ, အမဲာ်န့ၣ်မၤက့ၤနၤဧၢ နမၤကလီကလးအါအါ နမၤတန့ၢ်က့ၤဘၣ်နၤဧၢ အဃိန့ၣ် အဝဲမၤဝဲဒၣ်တံာ်တာ်ဖးယံၤဖိညါ, တုၤလၢမၤန့ၣ်ဝံၤန့ၣ် ထီၣ်မံၤဖးတံၢ်တဒုန့ၣ် ပာ်က့ၤဝဲဒၣ်လီၤ. လီၤကီဝဲဂုၤဂၤနီတမံၤဘၣ်, ဒွးဝဲဒုးအညၣ်ဒုးတမံၤလၢအံၤကန့ၢ်ဘၣ်. တဘျီန့ၣ် နန့ၢ်ဝဲအမဲာ်ဖဲန့ၣ်ခံဘ့ၣ်, ဝံထီၣ်က့ၤဝဲတၢ်ဖံးတၢ်ညၣ်ဃ့ဒၣ်ဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤဟဲက့ၤဝဲတုၤလၢပှၢ်တဘ့ၣ်န့ၣ်အပူၤန့ၣ် မုၢ်ဘၣ်ဒံးဝဲဒၣ်, ပှၢ်လၢဟဲမံဝဲတဘ့ၣ်န့ၣ် နကနၣ်မုၢ်ဘၣ်န့ၣ် ဟဲက့ၤမံတ့ၢ်ဖဲန့ၣ်တနၤန့ၣ် ပှၢ်လၢ ဖုသးပှၢ်န့ၣ် တၢ်ဟဲစံးဘျုးစံးဖှိၣ်ဒံးဖးန့ၣ်, အတၢ်ဟဲစံးဘျုးစံးဖှိၣ်န့ၣ် ဘၣ်နီတမံၤဘၣ်န့ၣ်, တဘျီန့ၣ် အဝဲမံဝဲတုၤလၢမုၢ်ဝါန့ၣ်, ဒီးတုၤလၢမုၢ်ဝါန့ၣ်, ဃုအီၣ်ဃုအီက့ၤဝဲဆၣ်ဖိကီၢ်ဖိလၢအဆံးလီၤ တၢ်ဟိတၢ်ဃီတမွဲလၢၤဘၣ် လၢခံမးမး တဘျီန့ၣ် အဝဲတုၤလၢဂီၤခီန့ၣ် မၤအီၣ်မၤအီတၢ်ဃုအီၣ်ဃုအီတၢ်ဖဲန့ၣ်ဒုး ဒွးဝဲဒုးက့ၤဒုးအီၣ်တူၢ်တဘျုးလၢအသီတဘျုးလၢအနွံလၢ်လၢ်နၤ, တဘျီန့ၣ် အဝဲဟဲက့ၤနၤ ဟဲက့ၤ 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 မ့ၢ်တဲလၢဖုၣ်န့ၣ် ဟဲက့ၤမံတ့ၢ်တသီ တၢ်လဲၤလီၤမၢ်ဒုးတၢ်လွံၢ်သီယဲၢ်သီညါ, ဟဲက့ၤဝဲတုၤလၢ အဟံၣ်အဃီအဒူတဝီန့ၣ် နပှၤဒူဖိတဝီဖိဒုး ပှၤသးခုပှၤအီၣ်ဘၣ်ကဒီးတၢ်ဖံးတၢ်ညၣ်လံနၤဧၢ, ပှၤဟဲတလဲအဝဲဒီးဘုဘ့ၣ်ဟုသးနၤဝဲဟ့ၣ်အဝဲန့ၣ်ဂၤပၢၤဂၤပၢၤ မ့မ့ၢ်လၢမုၢ်ဂၤဖးတံၢ်လၢတၢ်လဲၤကွၢ်န့ၣ် အထိၣ်အဆီဒုး ပှၤလဲၤဒုးအီၤဝဲဖးန့ၢ်ယလီၤနၤဧၢ, တဘျီန့ၣ် အကစၢ်ဒုးအီၣ်ဘၣ်က့ၤဝဲဒုး ဒွးဒုးတဂၤပှၤဒုး မ့ၢ်အီၣ်ဒုးတူၢ်တဘျုးလၢအနွံညါ နဘၣ်အိၣ်ဘှံးအိၣ်သါကဒီးတပဲာ်ဆိကမိၣ်ဝဲ, လၢထီၣ်မဲတီၣ်ဖဲန့ၣ်ခံဘ့ၣ်န့ၣ် ထီၣ်မဲတီၣ်ဝဲတၢ်ခံဘ့ၣ်န့ၣ်, ပာ်ဃာ်လၢထၢၣ်ပူၤဃဲ ဘိၣ်ဘၢဝဲမၤဝဲမူမူန့ၣ်လီၤ. ပာ်လၢအလီၢ်ကျဲကၢ်နး, တၢ်တဲဝဲဖးကီၢ်ဝါန့ၣ် ဟဲက့ၤအိၣ်ဘှံးအိၣ်သါဝဲလၢအဟံၣ်အဃီန့ၣ်, ဖံးဝဲအီၣ်ဝဲမၤအီၣ်မၤအီဝဲဒ်လၢညါပူၤကွံာ်အသိးန့ၣ် တနံၤဝံၤတနံၤ တသီဝံၤတသီ တနွံဝံၤတနွံ ဟဲက့ၤအိၣ်ဝဲတၢ်န့ၣ် ကထီၣ်ဘးသၢနွံဘျဲၣ်ဘျဲၣ် ဘူးကအိၣ်ဒီလါနၤဧၢ, တဘျီန့ၣ် ဘၣ်တနံၤန့ၣ် ဖးပျဲၢ်ဆိကမိၣ်နၤလၢအသးပူၤ, ယဟးဃုအီၣ်ဃုအီတၢ်ဒီး ယခီခူခီပှၢ်, ယခီသ့ၣ်ခီဝၣ် ခီတၢ်လီၢ်တၢ်ကျဲ ခီကစၢၢ်ကလိတၢ်လူၢ်တၢ်တြီၤ ထီၣ်တၢ်ပျိၢ်လီၤကစၢၢ်, လဲၤတၢ်နံၤအါသီအါ, ဘၣ်ဆၣ်နာ်က့မ့မ့ၢ်လၢ ကစၢၢ်ပျိၢ်ခိၣ်ခံဘိတဘိဒီး နလီၤလၢမုၢ်နံၤတဖၣ်န့ၣ် ယတလဲၤဘၣ်နီတဘျီဒံးဘၣ်နၤဧၢ, အဃိန့ၣ်ဒီး တၢ်ယကဘၣ်လဲၤဟးလၢ ပှၢ်လၢန့ၣ်တဘျီ, လၢဘူးထီၣ်လၢပှၤသဝီဖးဒိၣ်လၢန့ၣ်တဘျီနၤဧၢ. ဖးပျဲၢ်ဆိကမိၣ်ထီၣ်တၢ်ကန့ၣ်ဝံၤန့ၣ်, အန့ၣ်တချုးလၢကဟးဘၣ်န့ၣ် ပှၤဖးန့ၣ် အါလၢဝဲကတဲာ်ကတီၤသးမူနီၤလီၤ. တဘျီန့ၣ် မိၤဆိဖးကီၢ်ဝါန့ၣ် ကွၢ်ပှၢ်ဆဲးကွၢ်ဝဲဘျါအံၤသ့ၣ် လိာ်ချံသ့ၣ်, နကတဲာ်ကတီၤထီၣ်ဝဲဆဲးကွၢ်ဝဲမူမူနီၤနီၤ. တဘျီန့ၣ်န့ၣ် ဆှံလီၤဝဲလၢထၢၣ်ဖိမိၢ်ဖိန့ၣ်, တိၢ်ထီၣ်ဝဲဘုဘ့ၣ်ဟုသးလၢတၢ်ခံသီသၢသီအဂီၢ်န့ၣ်, တဘျီန့ၣ် ကတဲာ်ကတီၤထီၣ်သးဝံၤန့ၣ်, အမုၢ်ဘၣ်လီၤန့ၣ် ဖးပျဲၢ်လဲၤလၢ မုၢ်ဂၤဖးတံၢ်ဖဲန့ၣ်ခံဂၤနၤဒီးန့ၣ်, လဲၤဝဲတုၤလီၤလၢ ကိးဝဲမုၢ်ဂၤ, ဝဲဖးတံၢ်, တၢ်တဲအီၤသုမၤမတၤလီၤ မုၢ်ဂၤဖးတံၢ် လဲၤအိၣ်ကိးသုကဲနၤ. အကွၢ်လီၤမ့ၢ်လၢမိၤဆိဖးကီၢ်ဝါဒီး တၢ်တဲအီၤဖိဒိၣ်, ပှၤပာ်ဒံးကစၢ်ဟံၣ်ကစၢ်ဃီ, မုၢ်ဂၤတဲဖးတံၢ်တဲ, မ့ၢ်ဘၣ်သးပိာ်တၢ်တဲတၢ်ဒီး ဟဲထီၣ်လၢဒၢးပူၤလံသု, နဲနမၤလၢခိၣ်လၢဒ့ခီ, ဟဲထီၣ်ဟဲထီၣ်. တဘျီန့ၣ် မိၤဆိဖးကီၢ်ဝါန့ၣ်လဲၤထီၣ်ဝဲလၢဒၢးပူၤန့ၣ်, ဒီးတုၤလၢလဲၤထီၣ်တုၤလၢဒၢးပူၤန့ၣ်, မုၢ်ဂၤဖးတံၢ်ခဲန့ၣ်ခံဂၤတၢ်တၢ်ပာ်ဒံးဖိဒံးလံၤကလီၤ တၢ်ကၢ်ဖျဲးတၢ်ဒီး, ဖိဒိၣ်, မ့ၢ်နအီၣ်မ့ၤအီထံဝံၤလံအမုၢ်ဘၣ်လီၤန့ၣ်, နအီၣ်မ့ၤအီထံမ့ၢ်တဝံၤဒံးဘၣ်ခီဒီး, ပှၤအီၣ်မ့ၤဒီးမုၢ်ဂၤနီတပဲာ်, မုၢ်ဂၤဖီပီၢ်တၢ်ကပီၤဒီးကပၢၤဒီး ပှၤဃးဃ့ကနးပာ်ဒီးဘၣ်ကအၢ, ဒီးထီၣ်မံညါ ပှၤကနးတၢ်တဲဖိဒိၣ်, နဘှီညီလၢပသီၣ်တပဲာ်ဧါ. ဖးပျဲၢ်ကနၣ်ဒီးယၤခီယၤခီဒီးတၢ်တဲအီၤသ့ၣ်ညါမုၢ်ဂၤ, နမ့ၢ်ကိးအီၣ်ပှၤဒီး, နမ့ၢ်ကိးအီၣ်ပှၤဒီးပအီၣ်ဝဲသ့, ဝဲတရၢပအီၣ်တၢ်မုၢ်ယံၤဒီး, တၢ်တဲအီၤဖိဒိၣ်, ဒီးတမံၤဂ့ၤတမံၤဂ့ၤ, တချုးလၢအီၣ်မ့ၤအီထံဒံးဘၣ်ဒီးပှၤ, နဘၣ်အိၣ်ခိးနပုၢ်ဒ့ကၢ်လံၤတဖှဲးန့ၣ် လဲၤတၢ်လၢခုးလၢသံၣ်ဟဲက့ၤတတုၤဒံးဘၣ်, အူကလံၤဒီးမုၢ်ဂၤဖးတံၢ်ဖဲဘှဲဘှဲ တဘျီန့ၣ်အသုသ့ၣ်ဆ့ၣ်နီၤတဲသကိးတၢ်န့ၣ်, မိၤဆိဖးကီၢ်ဝါတဲအီၤပှၤမုၢ်ဂၤဖးတံၢ်ဧၢ, ဒုးယသ့ၣ်ညါလီၤ သုခံဂၤဒ်မၤသးတၢ်သုဒံၣ်သုဖိသုဖိသုလံၤတရၢန့ၣ်န့ၣ် မုၣ်ကနီၤဖိသးခွါတုၤဒီး, လဲၤဒၣ်လၢခုပူၤသံၣ်ဖိလီၤ မ့မ့ၢ်လၢသုဒုး နမၤသးသုအိၣ်လၢဟံၣ်လၢဃီဒုးအါတစဲးဖိ, အတၢ်တဲအီၤမုၢ်ဂၤဖးတံၢ်ဧၢ, အအံၤန့ၣ်ယဆိကမိၣ်ဒုးဆူမဲာ်ညါနၤ ခဲဂီၤလီၤ, ခဲဂီၤလီၤ တၢ်တဲအီၤမုၢ်ဂၤ, အဃိန့ၣ်ဒီးဖးတံၢ်ဧၢ, ယဆိကမိၣ်ယကလဲၤအီၣ်ခူအီၣ်ပှၢ်ဒီးကဒီးတပဲာ်နၤ, ယကလီၤမၢ်နၤကတနွံယၤဖဲန့ၣ် အါကတၢၢ်မး တနွံယၤ နွံသီ, နွံသီဘျဲၣ်ဘျဲၣ်ဖဲန့ၣ်, အဃိန့ၣ်ဒီး နမ့ၢ်ကယံာ်ကမီၢ်ဒီးတဲလီၤတံၢ်တသ့ဘၣ်, တၢ်တဲအီၤမုၢ်ဂၤဖးတံၢ် မ့ၢ်ယမ့ၢ်တအိၣ်ဘၣ်ဒီးယကဘၣ်မၢကဒီး သုလဲၤကွၢ်န့ၣ်ယထိၣ်ဖိဆီဖိ, လဲၤကွၢ်ယဟံၣ်ဃီလၢသ့နၤ တၢ်တဲအီၤဖိဒိၣ်, တၢ်ကါန့ၣ်လီၤတၢ်ဂ့ၢ်ကီတအိၣ်ဘၣ်, မုၢ်ဂၤတဲဖးတံၢ်တဲ, ဘၣ်ကိၢ်ဘၣ်ဂီၤတဂ့ၤ, ပြးလီၤတၢ်တရၢန့ၣ်, အသုသ့ၣ်န့ၣ်တဲသကိးတၢ်တဲတဲတဲတၢ်ပှၤကအိၣ်တခီတခီနၣ်ရံၣ်န့ၣ်, ဒ်သိးလၢပှၤမုၢ်ဂၤဖးတံၢ်န့ၣ် ဒံၣ်အဖိအဖိအလံၤအဖိမုၣ်ဖိခွါန့ၣ် ဟဲက့ၤဝဲတုၤလၢဟံၣ်လၢဃီန့ၣ် တဘျီဒီးသုသ့ၣ်န့ၣ်တၢ်သ့ဃၢၤသးဃဲၤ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 ဝံၤန့ၣ်, ပှၤခွဲးလီၤအီၣ်မ့ၤခွဲးလီၤအီထံ ပှၤကၠီၣ်လီၤပအီၣ်သကိးဝဲမ့ၢ်န့ၣ်, ဒီးတုၤလၢအီၣ်မ့ၤအီထံဝံၤန့ၣ်, ပိာ်တၢ်တဲတၢ်ကဒီးတဘ့ၣ်အဖိဒီး, မိၤဆိဖးကီၢ်ဝါန့ၣ် ဟဲက့ၤဝဲလၢအဟံၣ်အဃီန့ၣ်, ဟဲက့ၤဝဲတုၤလၢအဟံၣ်အဃီန့ၣ် ပှၤဖးပျဲၢ်ဒုးမံဆိလီၤ, တုၤလၢမုၢ်ခံလီၤတုၤ ဖးပျဲၢ်စွဲလၢတီၢ်လီၤဆိကမိၣ်ဒၣ်လဲၤဖးထီပၠီ, လၢဖးကွၢ်ထံကပၤန့ၣ် ဒၢးတဖျၢၣ်အိၣ်တဂၤလီၤပှၤဂၤန့ၣ်, တဘျီန့ၣ် အဝဲတီၢ်လီၤတီၢ်လီၤတီၢ်လီၤဒီး တၢ်သးန့ၣ်လဲၤတယၢၤတယၢၤတယၢၤဒီးမံ, အမံမံတုၤလၢ ဆီအိၣ်အိၣ်ထိၣ်အိၣ်အိၣ်ဆီအိၣ်အိၣ်န့ၣ်, ဂဲၤထၢၣ်မၤအီၣ်မၤအီ, ဖီအီၣ်တ့ၢ်အီၣ်တၢ်ဝံၤန့ၣ်, ကၠီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိ, ကျိဒုးခံကျီၢ်, ကျိခံကျီၢ်န့ၣ် ဝံဝဲတကျီၢ် ကၠီၣ်ဝဲတကျီၢ်, တဘျီန့ၣ်အဝဲလဲၤဝဲလၢမုၢ်ဂၤဖးတံၢ်ခဲန့ၣ်ဟံးအဒၢးန့ၣ် တၢ်လၢန့ၣ်ဒုးပှၤဂဲၤထၢၣ်ပှၤဖီတၢ် တၢ်န့ၣ်မုၢ်ဝါထီၣ်တုၤယလံနီၤ, အဝဲန့ၣ်လဲၤတၢ်န့ၣ်တမၤလၢ ဂီၤဂီၤဘၣ်, အမၤဝဲလၢထံလီၢ်ခီၣ်ထံးလီၤ, မၤဃးလၢမိၤဆိဖးကီၢ်ဝါန့ၣ်, ဒီးလဲၤတုၤန့ၣ်ကီး မုၢ်ဂၤ ဖးတံၢ် လဲၤလံဧါ, တၢ်တဲဒီးဖိဒိၣ်, လ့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 , ပှၤဖးတံၢ်ဘိးပာ်န့ၣ်နမ့ၢ်တဘိးနၤ ဒ်သိးလၢမိၢ်ဂ့ၤသူမိၢ်ဂ့ၤသးတၢ်တိာ်တၢ်ဂ့ၤဒုး နကနၣ်ဖးတံၢ်မၤန့ၢ်နၤဒီးညၣ်ဖိဃ့တိၢ်ဝဲနၤ, ပှၤပှၤပှၤထံဆးထံဆး, ညၣ်ဖိဃ့တရၢကစၢ်လိမၤဃ့အီၤလီၤ, ဖးန့ၢ်လီၤတၢ်တဲ, ပှၤနမုၢ်ဂၤ ပှၤမၤဝဲကၠီဃဲကလးနအီၣ်ဘဲမး, အတၢ်တဲဒီးဖးတံၢ်, ကၠီဘိးယမ့ၢ်ဖိလ့တဘိးလံ, နမ့ၢ်ဖိတဘိးန့ၣ် ဆံးဆံးဆံး မၤခံဘိးမၤခံဘိး, တၢ်ဟ့ၣ်လီၤဖဲန့ၣ်တဘိး, အိၣ်ဖဲန့ၣ်ခံဘိး ပှၤဟ့ၣ်အီၤလၢတၢ်သူၣ်အိၣ်သးအိၣ်ဒီး, အဝဲဟံးဝဲက့ၤလီၤ တၢ်တဲအီၤဖိဒိၣ်ဧၢ, နလဲၤဃုအီၣ်ဃးအီၣ်တၢ်တဘျီညါဒ်ဒီး မ့ၢ်ဃုအီၣ်ဃးအီၣ်တၢ်မ့ၢ်ဘၣ်ဒီး သးပ့ၤနီၣ်မုၢ်ဂၤဖါတံၢ်ဂ့ၤအီၤ, မ့ၢ်ဘၣ်ဃးလၢဘံဘ့ၣ်ဟုသးန့ၣ် ပြးလီၤမုၢ်ဂၤဖါတံၢ်ကလဲၤပာ်လၢနဒၢးနီၤ. တဘျီန့ၣ် မိၤဆိဖါကီၢ်ဝါန့ၣ် အဝဲထီၣ်ဝဲလၢမုၢ်ဂၤဖါတံၢ်အဒၢးဆၢခိၣ် ထီၣ်ဝဲလၢတၢ်လူၤပျိခိၣ်တဖၣ်န့ၣ်, ထီၣ်ထီၣ်တုၤလၢတၢ်ပျိခိၣ်တဖၣ်န့ၣ် ပှၤဝဲဟးန့ၣ်လွဲတၢ်ခီၣ်ဖှံမးနၤဧၢ, နလွဲ လွဲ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 မုၢ်တချုးထူၣ်ဘၣ်န့ၣ် ဖးပျဲၢ်ခီဃီဝဲလၢတၢ်လူၤပျိခိၣ်လၢဘၣ်ခီတလူၢ်ဒီးလီၤဝဲလၢမုၢ်နုာ်တဖၣ်န့ၣ်, ပှၤလီၤဝဲလၢမုၢ်နုာ်လၢနပၤန့ၣ် ကွၢ်တၢ်စုစ့ၣ်စုထွဲတတဲတသ့လၢၤဘၣ် နခူပူၤပှၢ်ပူၤလဲလဲ အလွဲတၢ်န့ၣ်န့ၣ် ကဘၣ်လၢမုၢ်ဘၣ်လီၤဖဲန့ၣ်, အဝဲမၤလၢ မုၢ်ထူၣ်မုၢ်လီၤနုာ်ယါန့ၣ်မး, ကဘၣ်ဖဲန့ၣ်တနၣ်ရံၣ်တနၣ်ရံၣ်ဘျဲၣ်ဘျဲၣ်န့ၣ်, လၢတၢ်မဲာ်ညါန့ၣ် အမိၤဆိဖါကီၢ်ဝါန့ၣ်န့ၣ် အဝဲနၢ်ဟူဝဲလၢကျိပအိၣ်သီတထံၣ်နၤဧၢ, အဝဲနၢ်ဟူဝဲလၢကျိပအိၣ်သီတထံၣ်န့ၣ် ဖးပျဲၢ်ဆဲးထီၣ်နၢ်ကုနၢ်ဟူ မတၤဒုလဲၣ်, ကျိပအိၣ်သီ အဝဲခါခီၣ်ဖျဲးထီၣ်ကဲနၤ, အဝဲလွဲ လွဲလွဲလွဲဘူးထီၣ်ဘူးထီၣ် ကျိပအိၣ်ကဒီးတထံၣ်နၤ, အတဘျီန့ၣ် ဖးပျဲၢ်လဲၤစံၣ်ညါထုး ထုးထုးထုး ကျိပအိၣ်ဝဲဖဲန့ၣ်ပှဲၤဒီးသၢထံၣ်န့ၣ်, အတဘ့ၣ်အဖိဒီးမိၤဆိဖါကီၢ်ဝါလဲၤဝဲတၢ်အုးလီၤလၢပှၢ်တဘ့ၣ်န့ၣ်ယနၤ, နတုၤလၢတၢ်လီၢ်ဝဲန့ၣ် ဖးပျဲၢ်ဟးဆှဲးကွၢ်တၢ်ကိညိကိညိ လဲၤတွၢ်လၢထံဖိကျိယွၤသီၣ်တဘိလၢတၢ်မဲာ်ညါန့ၣ်, ထံကျိဖိယွၤသီၣ်ရ့ရ့ လဲၤဘူးထီၣ်ဘူးထီၣ်ဒီးပှၤတဲတၢ်သီၣ်တဖှဲနၤဧၢ, သီၣ်ညါမးနံၤနူၤ နံၤနူၤ နံၤနူၤ နံၤနူၤနၤ, ပှၤတဲတၢ်သီၣ်လီၤဒ် ပှၤမိၤဆိဖါကီၢ်ဝါလဲၤတုၤ အဝဲထံၣ်လၢပၢ်သၢဂၤနၤ, အထံၣ်လၢပၢ်သၢဂၤန့ၣ်ဒုး ပှၤဒီးကျိဒီးဝါနၤ တၢ်ဆၢထၢၣ်လၢသ့ၣ်ဖူခိၣ်တဂၤ, ပှၤဆၢထၢၣ်လၢသ့ၣ်ဖူခိၣ်တဂၤန့ၣ်ဒုး တခွ့တခွါဒီးမိၤဆိဖါကီၢ်ဝါက့ၤလီၤ. အသုသ့ၣ်န့ၣ် မၤသးအါလၢမိၤဆိလဲၤလဲၤက့ၤလီၤ ညါဘီလီၤ တခွ့တခွါဒီးဖါကီၢ်ဝါလီၤ. တဘျီန့ၣ် မ့မ့ၢ်လၢအဝဲခံဂၤန့ၣ် ကူးဝဲတၢ်ဟိဒုနၤဧၢ, မ့ၢ်ကူးလီၤကါလီၤဝဲ မိၤဆိဖါကီၢ်ဝါလဲၤကစုကစုလၢပှၤတပာ်သူၣ်ပာ်သးန့ၣ် ဖးပျဲၢ်လဲၤကိးဝဲခွါ လၢန့ၣ်သၢဂၤပဖးထံန့ၣ် ပထးဒီးကျိန့ၣ် ပညိၣ်ဝဲဖါကီၢ်ဝါန့ၣ် တၢ်တဲခွါဧၢ, ခးတဂ့ၤ ခးတဂ့ၤ, ပှၤကညီလီၤ ပှၤကညီလီၤ, နပှၤကူပှၤကညီမ့ၢ်က့ၤဧါနၤ, ပှၤကွၢ်ဒီး ပှၤတဂၤမ့ၢ်နၤ မိၤဆိအသၢဝဲ, ပှၤတၢ်ဝံဒီးကျိခံကျိာ်နၤ, အဘျီန့ၣ် ပှၤဖဲန့ၣ်တဂၤန့ၣ် တၢ်ကးဖျဲးတၢ်တဲအီၤဒီးခွါ ပှၤနဲနတမၤသီၣ်မၤသဲနၤ မၤဖုးသတူၢ်ကလာ်ဒံး အမၤတစဲးလၢကျိမဲာ်ခွဲးကပာ်အိၣ်ဒီးဘၣ်နၤကမီၤ, တၢ်တဲအီၤပိၢ်ထီၣ်ဒုးကျိာ်ဝဲလဲၣ် တၢ်တဲအီၤပၢၢ်ဒီးခွါ, သုမၤတၢ်ဟိတဒုဒု နတၢ်ဟိ ပှၤတၢ်ဟိကနးနၤတဒုဒု ဖးဒိၣ်ဖိညါမုၢ်တၢ်တဲအီၤခွါ, သုခးန့ၢ်အတီၢ်ဖျီၣ် လီၤဒုးလၢအကျါတၢ်တဲအီၤခွါ, တၢ်အနီၢ်ကီၢ်န့ၣ် ပလူၤလၢတၢ်ဃီတဒုဧါ, ပလူၤတၢ်ဃီတဒုတန့ၢ်န့ၣ်လၢတၢ်ဟိဒုနၤ, အဝဲတၢ်ဘၣ်ဒီးတၢ်မုၢ်နံၤတုၤယါသ့ၣ်ညါဘၣ်တၢ်တဲအီၤခွါ, ခးကယၤကယၤဒီးသံကယၤကယၤက့ၤ, အဃိဒီးဒီးခွါ, နတၢ်န့ၣ် နကလဲၤဃုအီၣ်ဃးအီၣ်တၢ်ဖဲလဲၣ်ပာ်လဲၣ် ပိာ်လိၤလိၤပ့လ့လ့ဒီးကျိဖိဝၣ်ဖိတၢ်တခိၣ်ခိၣ်ခံခိၣ်ခိၣ်န့ၣ် တၢ်တဲအီၤခွါသ့ၣ်, ယဆိကမိၣ်ဒီး ယကလဲၤလီၤဃုအီၣ်တၢ်လၢလၢ်တစဲးဖိဝဲ, နတၢ်န့ၣ်ဘၣ်မးလၢသုဟဲဃုအီၣ်ဃးအီၣ်တၢ်တီဒီးသုအိၣ်သုဒူတဝီဖျီၣ်, တၢ်တဲအီၤခွါ, ဝဲပအိၣ်ဒူတဝီဒီး လၢဘၣ်ခီနဘၣ်က့ၤလီၤလၢပှၢ်အလီၢ်ခံလၢနတကပၤညါ နခါခီၣ်မ့ၢ်ဖျဲၣ်ဖျဲၣ်န့ၣ် နက့ၤလူၤချုးလီၤပတဝီန့ၣ် တဘူးတယံၤလၢၤက့ၤဘၣ်. နတၢ်န့ၣ်တၢ်တဲအီၤဒီးခွါ နကလဲၤဃုအီၣ်ဃးအီၣ်တၢ်ဒုး နဘူးထီၣ်လၢယတဝီလၢပှၢ်ဖးဒိၣ်န့ၣ်နတပၤမုၢ်, တၢ်တဲအီၤခွါမ့ၢ် ဒီးယဆိကမိၣ်ဒုး ယကလဲၤဃုအီၣ်ဃးအီၣ်တၢ်လၢနတကပၤနၤ ယနၢ်ဟူဒုးနၢ်ဟူက့ၤနၤ ပှၤတဝီဖဲန့ၣ်တဖျၢၣ်တၢ်မ့ၢ်သးဒုး ယတလဲၤတက့ၤဘၣ်ကကြီက့ၤဘၣ်တၢ်တဲအီၤခွါ, တၢ်ပှၤဟးတဂၤကဟးတဝးကီၢ်ဘၣ်တၢ်တဲအီၤခွါ, ဒီးတမံၤဂ့ၤတမံၤဂ့ၤ, ဒီးသုသၢဂၤအံၤဒီးတၢ်တဲအီၤခွါဧၢ, နပှၤတၢ်ဟိဒီဒီဒုနတၢ်န့ၣ် သုကဆးလီၤသုလီၢ်သုကျဲဖဲလၢအသၢသုတၢ်န့ၣ် တၢ်တဲအီၤပှၤခွါဧၢ, ဆးလီၤလီၢ်ဆးလီၤကျဲ ပှၤဝဲဒၣ်အံၤဒုး မ့ၢ်တဲလၢအလၢအစ့ဒုး တမ့ၢ်လၢဟးဃုအီၣ်ဃးအီၣ်တၢ်ဘၣ်နၤခွါ. ဒီးမိၤဆိဖါကီၢ်ဝါတဲအီၤဒီးခွါ သုတဟးဃုအီၣ်ဃးအီၣ်တၢ်ဒီးကျိပိာ်ဝးပိာ်မးဖးန့ၢ်နတၢ်န့ၣ် ကၢ်လီၤ. တၢ်တဲအီၤခွါ, ဝဲန့ၣ်အနီၢ်ကီၢ်ပကဟးဃုမိၤဆိဝဲ, ဘၣ်မနုၤဃိလဲၣ်လၢပဒူပတဝီန့ၣ်, ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒုး ပှၤအိၣ်တၢ်မံနၤ, အဃိဒီးပတဝီသးပှၢ်ဒုး မၢလီၤလီၤပှၤလၢမၢဃုမိၤဆိ, မိၤဆိဒုးလၢမိၤဆိဖးန့ၢ်လီၤ တၢ်တဲအီၤဒီးခွါ, ပှၤဝါကွၢ်နၤအံၤ နဝံမးကျိခံကျိာ်ဒုး ဘၣ်ဒီးနၤဒုး နဟးလၢပှၢ်ပူၤဒီးနဟးဘၣ်တဂၤယါဒုး, ပှၤခွါဘၣ်ဒီးနၤဒုး နတမ့ၢ်ပှၤထါမဒါအံၣ်စံၣ်ပြဲးဘၣ်လဲၣ်, တမံၤဂ့ၤတမံၤဂ့ၤဒီး မ့ၢ်သူၣ်အိၣ်သးအိၣ်မၤစၢၤပှၤပဒူပတဝီဒံးမး တၢ်တဲအီၤခွါ. နတဘျီန့ၣ်, မိၤဆိဖါကီၤဝါတဲအီၤဒီး ခွါ သုဒူသုသဝီန့ၣ် ဘၣ်ကဒီးမတၤဒုလဲၣ်. တၢ်ကီတၢ်ခဲအိၣ်မတၤဒုလီၤ. ဒီးတဲပၠးယၤသ့, ယမၤစၢၤသုမ့ၢ်သ့ဒီး ယကတဲလၢယမၤစၢၤသ့လီၤ. ယမၤစၢၤမ့ၢ်တသ့ဘၣ်ဒီး ယကတဲလၢယမၤစၢၤတသ့ဘၣ်လီၤ တၢ်တဲအီၤခွါ. တဘျီတၢ်တဲအီၤခွါဧၢ, လၢယဒူယသဝီန့ၣ် နပှၤထိၣ်ဖိဆီဖိထိၣ်ဖိထီဖိန့ၣ်သံ, တကးဒံးဘၣ်န့ၣ် သံမးလၢ ပှၤကူပှၤကညီပှၤသံမး ပှၤခံဂၤသၢဂၤလွံၢ်ဂၤလံ. ပှၤဖိဒံဖိသၣ်န့ၣ် မုၢ်မ့ၢ်ဟါလီၤမ့ၢ်ဟါလီၤန့ၣ် ဝံဃ့ၢ်ကလါဟးန့ၣ် နပှၤကွဲက့ၤကိးကွံာ်နၤကလါဘျဲ, တၢ်ကဲထီၣ်သးအံၤန့ၣ် လၢညါတကဲထီၣ်ဘၣ်. တၢ်တဲအီၤခွါဧၢ, ကဲထီၣ်အသးဖဲန့ၣ် ဖုသးပှၢ်တဂၤန့ၣ် ဟဲလီၤပယီၤလၢပဒူပတဝီလီၤ. ပဒူပတဝီလၢတဝီဃၢၤထံးန့ၣ် အိၣ်ဒီးဖုသးပှၢ်တဂၤန့ၣ်, အတၢ်ဟဲပယီၤလၢပတဝီသီ, ဟဲအိၣ်ဝဲဒ်နွံတအါလါတအါနံၣ်တအါဘၣ်. ဟဲလီၤတဘျီန့ၣ် တၢ်အိၣ်သးဆီတလဲထီၣ်လီၤ တနွံတနွံဘျဲၣ်ဘျဲၣ်န့ၣ်. အဃိန့ၣ်တၢ်တဲအီၤခွါဧၢ, နပကနၣ်လၢဟဲန့ၣ် ဖုသးပှၢ်န့ၣ် အါလၢပှၤပျံၤအီၤလီၤ တမ့ၢ်ပှၤကညီလၢအဂ့ၤအဝါဘၣ်. ပှၤတနီၤနီၤခီတဲဝဲဖုသးပှၢ်တဂၤန့ၣ် တၢ်အိၣ်ဒၣ်ယူၢ်အပျဲၢ်အဝံအနါကဒီး မိၤဆိဖါကီၤဝါကနၣ်ထံဒီးယၤခီယၤခီ, တၢ်တဲအီၤဒီးခွါ, ဒီးယကွၢ်သုဒုး နီၢ်ဖးဒိၣ်ဖးထီဒီးသုတစ့အီၤပှၤကန့ၣ်မ့ၢ်, တၢ်ကန့ၣ်မ့ၢ်နဘၣ်စ့ တၢ်တဲအီၤခွါ သုတစ့အီၤ, တၢ်တဲအီၤခွါ, စ့န့ၣ်တဲတဂ့ၤ, ပလဲၤကးဘူးဘူးလိာ်, ပလဲၤလၢညါတဘျီဒုး ပှၤ သးသမူကလီၤမၢ်မးလီၤ တၢ်တဲအီၤခွါဧၢ, ပှၤကညီပှၤကညီနခးလၢကျိပံၤပံၤ နခးတပီၢ်အါ တၢ်တဲအီၤခွါ နဂ့ၤပှၤဂ့ၤဒုး နမၤဘူၣ်လီၤတဘျီလီၤ ခံဘျီဒုးမၤတဘူၣ်လၢၤဘၣ်နၤဧၢ, အဝဲတဲဝဲကဘျီဒုး, မိၤဆိဖါကီၤဝါန့ၣ် အဝဲသ့ၣ်ညါဝဲတဘျီဃီလီၤ ဘၣ်မနုၤဃိလဲၣ် တၢ်ဝၤကညီတၢ်လဲၤခီဖျိဝဲ, တၢ်တဲအီၤခွါ, မ့ၢ်ကဲန့ၣ်ဒုးတမံၤဂ့ၤတမံၤဂ့ၤဒုးနတၢ်န့ၣ်ဒုး, ပှၤတမ့ၢ်တၢ်ကလီကလးဘၣ်နၤဧၢနၤ ပှၤကညီတုၤလၢနခးလၢကျိတပီၢ်ဘၣ်ဒုး နတဲဖုသးပှၢ်ဒုး, တမ့ၢ်ပှၤထးမဒါလၢၤဘၣ်, တၢ်တဲအီၤခွါ, နီတဘျီဝဲလဲၣ်, တၢ်လီၤသးဘၣ်နၤဘၣ်နၤ ဒီးခွါ, ပမ့ၢ်က့ၤလၢနတဝီခဲက့ၤတုၤဒံးဧါ အဝဲဒွးကွၢ်ကး ကွၢ်ကွၢ်မုၢ်ကွၢ်လါဃဲဃဲ ခွါ, မ့ၢ်က့ၤလၢဖျဲၣ်ဖျဲၣ်ဒုး, တုၤဝဲနၤ, တၢ်ဟိတဒုန့ၣ်မ့ၢ်ပာ်လိာ်က့ၤဝဲပှ့ၤဃဲဃဲဃဲ တၢ်ထးအုးဒီးဝဲလၢကုပူၤန့ၣ် နပာ်လီၤဝဲဒီးယၤဝါလၢ်နတၢ်အၢၣ်လီၤသ့သိဝဲကန့ၣ်လီၤ တကးမံကးလဲၤဝဲလၢၤဘၣ်, တၢ်မ့ၢ်သးမၤက့ၤဝဲပှ့ၤ, တၢ်ဟဲသၢဂၤညါဒီး, အဝံဖဲန့ၣ်ဂၤဝံဂၤဝံ, က့ၤဝံန့ၣ်, က့ၤန့ၣ်ခါခီဖျဲၣ်မး, တဘျီန့ၣ်သုသ့ၣ်န့ၣ် ကအဲၣ်ဒီးက့ၤ, က့ၤ မ့ၢ်တဲလၢဖုၣ်န့ၣ် ပှၤမုၢ်ဘၣ်လီၤတုာ်န့ၣ် က့ၤတပှၢ်တၢၢ်န့ၣ် က့ၤပၠးဟး, ကံၣ်ပၠးနၤဧၢ သုသ့ၣ်န့ၣ်, တၢ်ဒိၣ်ထီၣ်သီဂ့ၤဂ့ၤဘၣ်ဂ့ၤအီၣ်န့ၣ် ပှၤဂ့ၤဂ့ၤ မုၢ်တချုးဟါဘၣ်န့ၣ်က့ၤတုၤ, နတုၤလၢက့ၤတုၤန့ၣ် လၢတဝီသးပှၢ်ဒီးတဘျီဃီန့ၣ် အိ ဖါတံၢ်တဝီသးပှၢ်, ဟဲက့ၤတုၤလံ ဟဲက့ၤတုၤလံ ပှၤဟဲက့ၤကိးမိၤဆိတဂၤနၤဧၢ, မိၤဆိမ့ၢ်တဂၤလီၤ, ခွါ, သးပ့ၤနီၣ်ကၢ်တမံၤန့ၣ် ပှၤကိးမံၤကိးသၣ်နၤကလီၤ, ယၤန့ၣ် ပှၤကိးယၤလၢမိၤဆိဖါကီၢ်ဝါလီၤ, မိၤဆိဖါကီၢ်ဝါဖါတံၢ် မိၤဆိဖါကီၢ်ဝါ, ဟဲတၢ်လၢဒၢးပူၤလံ တၢ်လၢဒၢးပူၤလံဖိဒိၣ်, အလဲၤထီၣ်လၢဒၢးပူၤလီၤဒီး, တဝီသးပှၢ်န့ၣ် တၢ်တဲဝဲပှၤညါပှၢ်ဒီးဖးဒိၣ်လံ, နတဝီသးပှၢ်န့ၣ် ကဘၣ်လၢ 50 ဘျဲၣ် 60 လံ, နတဝီသးပှၢ်နာ်က့န့ၣ် တၢ်တဲဝဲပှၤ, နမ့မ့ၢ်လၢတၢ်အူတၢ်ပီတၢ်ကသွံကဖးဒုး, တစဲးဖိတမှဲၣ်ဖိဒုး, န့ၢ်က့ၤနၤဧၢ ဒ်သိးလၢ မိၤဆိဖါကီၢ်ဝါလဲၤဆ့ၣ်နီၤပာ်လီၤဝဲအကျိအဝၤန့ၣ်, ဖါပျဲၢ်တဲသကိးန့ၣ် အမဲာ်သးချံန့ၣ် လဲၤက့ၤလၢပှၤကျိန့ၣ်, အဝဲကွၢ်ဝဲမိၤဆိဖါကီၢ်ဝါအကျိလၢအဆံးတကျိာ်န့ၣ်, အတၢ်ကပၤန့ၣ်မ့ၢ်အ့ကွဲအိၣ်ဧါ, လၢအကျိလၢအထီတကျိာ်န့ၣ်, အဝဲကွၢ်ဝဲအကပၤန့ၣ် အတၢ်အိၣ်ဒီးအ့ကွဲ, အတၢ်အိၣ်ဒီးလံာ်မဲာ်ဖျၢၣ် အတၢ်ပှၢ်, ဖါပျဲၢ်ကွၢ်ဝဲသ့ၣ်ညါဝဲတဘျီဃီဒီးနၤဧၢ နမ့ၢ်ဖိဒိၣ်တဂၤဒီး, တမ့ၢ်ပှၤကလီကလးဘၣ်မ့ၢ်ပှၤဒီး, ဘၣ်ဒီးပှၤကဃးဃ့ဒၣ်ဃီ, မ့ၢ်ပှၤဒီး, တမ့ၢ်ပှၤထးမဒါအံၣ်စံးပြဲဘၣ်, ဖိသၣ်ဝဲဒီး, တဲသကိးတၢ်ဖဲန့ၣ် ယၤခီယၤခီ, တဘျီန့ၣ်, နတၢ်, မ့မ့ၢ်လၢသၢဂၤန့ၣ်က့ၤဝဲလၢအဟံၣ်အဃီန့ၣ်, အိၣ်တ့ၢ်ဂ့ၤမိၤဆိဖါကီၢ်ဝါန့ၣ်, အသုသ့ၣ်န့ၣ် က့ၤကလံၤက့ၤကလဲက့ၤဝဲသးဃဲဃဲ နတၢ်အီၣ်တၢ်အီက့ၤပာ်လၢတဂၤဟံၣ်တဂၤဃီဝံၤန့ၣ်, ဟဲကဒီးဝဲလၢတဝီသးပှၢ်ဒၢးန့ၣ် ဘၣ်ဟဲတဲသကိးတၢ်ဂ့ၢ်ရ့ဒိၣ်တၢ်တဲဝဲ, ဒ်သိးလၢတဝီတဖျၢၣ်န့ၣ် တဝီဖးဒိၣ်ဖိတဖျၢၣ်ညါက့, ပှၤတဲသကိးတၢ်ယၤခီယၤခီဝံၤန့ၣ်, တၢ်မုၢ်ဘၣ်လီၤတုၤကန့ၣ် ပှၤဒူဖိပှၤတဝီဖိသ့ၣ်န့ၣ် နပှၤဟဲက့ၤလၢဟံၣ်လၢဃီ နပှၤလဲၤဖဲးခုးဖဲးသံၣ် ပှၤလဲၤလၢခုးလၢသံၣ် ပှၤဟဲက့ၤလၢဟံၣ်လၢဃီကန့ၣ် တၢ်သီမၤပိလိပၢ်လါပ့လ့ပၢ်လါန့ၣ်, တဘျီန့ၣ် တဝီသးပှၢ်တဲအီၤပၢ်ဖိဒိၣ်ဧၢ, အအံၤဒုး, ဖါတံၢ်ဒူသဝီဒီးပှၤ လီၤဘၣ်တၢ်ကီတၢ်ခဲနၤ အဃိဒီးထိၣ်ဖိဆီဖိသံ တကးဘၣ်သံလၢပှၤကူပှၤကညီ အအံၤဒုး ဖါတံၢ်ဆိကမိၣ်ဒုး နၤနကဃၣ်ဃ့လီၤ နမၤစၢၤဖါတံၢ်မ့ၢ်န့ၢ်ဒုး ဘၣ်ဃးလၢစုပူၤခီၣ်လဲန့ၣ် နကိးတၢ်ဒုး ဖါတံၢ်ကဟ့ၣ်နၤတၢ်လီၤ. တၢ်မ့ၢ်သးဒုး ဟ့ၣ်န့ၢ်ထဲလဲၣ်တန့ၢ်ထဲလဲၣ်ဒုး ဖါတံၢ်ဒုးကဃုလၢအဂ့ၤကတၢၢ်လီၤ. နမိၢ်ဆိဖးခိးဝါကနၣ်ဒီးယၤခီယၤခီ တၢ်တဲဖါတံၢ် ဘၣ်ဃးလၢတၢ်ဘူးအလဲရၢန့ၣ်တလိၣ်ဘၣ် တဲလၢခံတဲလၢခံ ဒီးနဒူသဝီအံၤန့ၣ်ကဲ ဖါတံၢ် နစ့ပၠးတစဲးဖိ မ့ၢ်တၢ်ဂ့ၢ်တၢ်ကျိၤအခီၣ်ထံးန့ၣ် ကဲထီၣ်သးဒ်လဲၣ်. အတဲဝဲဒ်သိးဒီး အဝဲလၢန့ၣ်သၢဂၤတဲဝဲန့ၣ် တဲဝဲဒ်န့ၣ်ယၤခီယၤခီဝံၤဒီး မိၢ်ဆိဖးခိးဝါတဲအီၤပၢ်ဖါတံၢ်ဧၢ အအံၤတၢ်မၤသးဒ်န့ၣ် ပာ်သးပှၢ်တဲဝဲတဲအီၤပျုၤဂ့ၢ်ဟူဘၣ်ပျုၤကစၢ် ဘၣ်ဒီးတၢ်ဒုး ဟူဘၣ်ပျုၤကစၢ်တပှၢ်တၢၢ် တဲပီကတၢၢ်ဒီး နလၢဒီးခီၣ်ထံးန့ၣ် တၢ်ကလံၤသီ ဖုလံၤ ဖုလံၤဧၢ ဝဲ ဖုလံၤ လၢသုသ့ၣ်တကူၣ်သ့ၣ်န့ၣ် ထိၣ်ကံၢ်ထီၣ်ဘ့ၣ်ကဆၣ်ဒီးမၤရၤရၤဖးမးဆၢဖုနၤ ဝဲ ဖုသးပှၢ်ကလုၢ် ပှၤသီၣ်လၢဒီးခီၣ်ထံးတၢ်ပျီမ့ၢ်န့ၣ် ပှၤလၢန့ၣ်တရၢန့ၣ် ဆ့ၣ်နီၤဝဲခံတတုၤလီၤဒီး ဖုသးပှၢ်န့ၣ်ကလုၢ်လီၤပျံၤဒံးနၤ မိၢ်ဆိဖးကိးဝါတမၤယံာ်မၤနီၢ်သးလၢၤဘၣ် နရူၢ်နညါတၢ်ကသုကဖးန့ၣ် နံၤနူၤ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  ဖုလဲၤလီၤခိၣ်သးဃံသၢထံၣ်ဖြါဖြါ ဝဲန့ၣ်တဲ ဟဲဖါတံၢ်ဖါတံၢ် ဟဲခွါ အအံၤတမံၤဂ့ၤတမံၤဂ့ၤ ပှၤဖုသးပှၢ်ဂဲၤမဲထီၣ်လၢဒၢးပူၤန့ၣ် တဲလၢပှၤတမှံၤတဟဲနီတဂၤဘၣ်နီၤ သုနၢ်ဟူဧါ တဘၣ်တဲလၢပှၤခိၣ်ပှၤတမှံၤဟဲနီတဂၤတဂ့ၤ တဘျီန့ၣ် မိၢ်ဆိဖးကိးဝါန့ၢ်ဒီးဝဲကျိဖိဝၣ်ဖိထၢၣ်ဖိမိၢ်ဖိန့ၣ် တခွ့လီၤဝဲလၢပှၤထံတလီၢ်ခံဆူၣ် တဘျီန့ၣ် ဖုသးပှၢ်န့ၣ်က့ၤဟဲထီၣ်လၢပှၤဒၢးပူၤကနၤဧၢ ဖုသးပှၢ်ဟဲထီၣ်လၢပှၤဒၢးပူၤန့ၣ် ကွၢ်တၢ်ယၤခီယၤခီ ဖဲလဲၣ် ဖုလံၤ ဒီးယဆိကမိၣ်ပှၤခိၣ်ပှၤတမှံၤဟဲလၢနဒၢးတဂၤတမ့ၢ်ဧါ ဘၣ်ဒီးဖုသးပှၢ်အံၤ ပှၤဟဲလၢအတၢ်လီၢ်တၢ်ကျဲန့ၣ် အဝဲကသ့ၣ်ညါဝဲက့ၤလီၤ. ဘျီနတဝီသးပှၢ်တဲအီၤ တၢ်တဲဖါတံၢ် အိၣ်မးလၢမထုမရူကၠိဒီး နထံၣ်ကဒီးပှၤခိၣ်ပှၤတမှံၤဟဲလၢပဒူပတဝီဖဲလဲၣ် အိၣ်ဒၣ်ယၤဒီးနလံၤဖိတရၢဒီး ပတဲသကိးတဲသကိးတၢ်ဘၣ်ဃးလၢဟးဃုအီၣ်ဃုအီတၢ်လၢခူပူၤပှၢ်ဝဲလီၤ တၢ်တဲဖု နထံၣ်ဒီးပှၤဒီးဟဲဖဲလဲၣ် အဖုသးပှၢ်န့ၣ်ဆၢထၢၣ်တဲဒၣ် မ့ၢ်ဘၣ်တၢ်တဲဖုလံ တၢ်လံၣ်လံၣ်လၢပှၤဂုၤပှၤဂၤန့ၣ် နလံၣ်ကန့ၢ် မ့ၢ်ဖုန့ၣ်လံၣ်တန့ၢ်ဘၣ်. ပှၤဟဲတဂၤန့ၣ် အိၣ်ဖဲလဲၣ်ကဲ တဲဖုတံၢ် မိၢ်ဆိဖးကိးဝါန့ၣ် ပှၤလဲၤဆှၣ်တၢ်ယၤခီယၤခီ ဆဲးလၢပှၤဒၢးကပၤ ဘူးလၢပှၤဖံဒါဟိန့ၣ် ဖါပျဲၢ်ဒုးမ့ၢ်ပှၤဟံၣ်အီၣ်ပှၤဃီအသ့ၣ်ညါဘၣ်နၤ တၢ်တမ့ၢ်ပှၤကူပှၤကညီကၠီၤသူကၠီၤဝါဒၣ် မိၢ်ဆိဖးကိးဝါသ့ၣ်ညါဝဲနီၤ ဖါပျဲၢ်တဘျံးလီၤဝဲကျိလၢအိၣ်ဒီးသးသမူလီၤန့ၣ် တ့ၢ်လီၤဝဲလိာ်ချံတဖျၢၣ်လီၤ. တဘျီန့ၣ် ဂီၢ်ဃီၤဝဲတီတီဖဲန့ၣ်ဖံဒါဟိန့ၣ် မၤသးဒ်သိးလၢတဝီသးပှၢ်န့ၣ် အဒံၣ်အဖိအဖိအလံၤန့ၣ် အတၢ်တအိၣ်ဒီးလၢဒၢးဘၣ်. အတၢ်လဲၤဖံးလဲၤမၤတၢ် တဟဲက့ၤဒံးဘၣ် မ့မ့ၢ်လၢပှၤဂုၤပှၤဂၤန့ၣ် ပှၤဟဲက့ၤန့ၣ် အိၣ်တနီၤလံ. အဃိန့ၣ်ဒီးဒၢးတဖျၢၣ်ပူၤဒီး အိၣ်ဝဲတဝီသးပှၢ်န့ၣ် ဖိဒံဖိသၣ်တအိၣ်ဘၣ် အဂၤတမံၤဃီဒီး တဝီသးပှၢ်ဒီးနၤဒံၣ်ဆံးဖိဆံးလၢပြံကဒံပြီကဒီးတအိၣ်ဘၣ် အဝဲလၢအဖိမုၣ်ကနီၤဖိသၣ်ခွါ အတၢ်ထီၣ်ပှၤလီၤဖးသ့ၣ် အိၣ်တနီၤတၢ်ဒၢးဖးဒိၣ်ဖိတဖျၢၣ်ညါက့ၤ တဘျီန့ၣ်န့ၣ် ဖုသးပှၢ်န့ၣ် ကနၤ တမ့ၢ်ဘၣ်နၤဖုလံ ပှၤကဘၣ်ဟဲလၢနဒၢးတဂၤဝဲသ့ၣ် ကဲ တဲပၠးဖု နတတဲပၠးဖုဘၣ်ဒုး တန့ၢ်ဘၣ်နၤ ပှၤကဘၣ်ဟဲတဂၤကဲအိၣ်ဖဲလဲၣ် ပၠးဒံး တဲပၠးဖုဒံး ကဒီးကကဒီးက မိၢ်ဆိဖးဒိၣ်ဖးကိးဝါဂီၢ်ဃီၤဝဲကျိတီတီ ဖဲန့ၣ်ဖုသးပှၢ်ဂၤန့ၣ် သးနၢပှၢ်န့ၣ် ဖါပျဲၢ်ဂီၢ်ဃီၤဝဲကျိတီတီ ကဒီးသးနၢပှၢ်န့ၣ်ဆံးဝဲလံ နဖုသးပှၢ်တဲတၢ်ဟူယီယုယီယုန့ၣ် အ့ဟ့ အိၣ်ဂၢၢ်ကွၢ်တထံၣ် တဲဒၣ်ယၤခီယၤခီအအိၣ်ဂၢၢ်လံ လၢအိၣ်ဂၢၢ်တထံၣ်န့ၣ် မိၢ်ဆိဖးကိးဝါခွဲးလီၤထံၣ်န့ၣ် ကျီပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျီပာ်အိၣ်ဒီးထံၣ်ဃီန့ၣ် နဟံၣ်ကပၤန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် တဘျီန့ၣ် ဘၣ်ဃးလၢဖုသးပှၢ်ဂၤန့ၣ် ပှဲၤပာ်ဖျီအီထီခိၣ်ကြီကးဖူလၢခိၣ်လၢဒ်န့ၣ် ကိးပာ်သူဂဲၤပျုၢ်တထံၣ်န့ၣ် နမ့ၢ်ပှၤဒူဖိပှၤတဝီဖိဟ့ၣ် ပှၤမုၢ်လံၤမုၢ်ပှၢ် ပှၤဟဲကွၢ်စူၣ်မးတၢ်တဂၤ တဂၤတဂၤဒီး ဖုသးပှၢ်န့ၣ် ပှၤကိးပာ်သူဝဲလိာ်ဖဲန့ၣ်ဝံၤန့ၣ် လီၤတဲာ်နၤ အိၣ်ဒီးပှၤကိးဂၢၢ်ထီၣ် မတၤဂၤခးယၤလၢကျိလဲၣ် မတၤဂၤလဲၣ် အဝဲကွၢ်တထံၣ်ဝဲညီနဂၤနၤဧၢ တဘျီန့ၣ် မ့မ့ၢ်လၢမိၤဆိဖါကီၢ်ဝါန့ၣ် ဖါပျဲၢ်န့ၣ် တံၢ်လီၤကဒီးလိာ်ချံတံၢ်လီၤကဒီးဘျါအံၤ ဃဲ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 တံၢ်လီၤဝဲန့ၣ် ဖုသးပှၢ်သ့ၣ်ညါဝဲနၤဧၢ ဘၣ်တၢ်ကမၤပျဲကဒါယမဲာ်, ဖါပျဲၢ်ကၠီဒီးဝဲဟီၣ်ခိၣ်န့ၣ် နကၠီဒီးဝဲလၢအစုညါသးန့ၣ်ခံခီဒဲးလီၤ. ဖါပျဲၢ်မၤညါမး ဖါ ဖှံဝဲဖဲန့ၣ်တထံၣ်န့ၣ် ပှၤအံၤဟီၣ်ခိၣ်န့ၣ် ခုၣ်လံလူဝါကလၢ်ပာ်က့ၤလီၤ. တဘျီဒီး ဒ်သိးလၢပှၤခိၣ်ပှၤဃၢၤန့ၣ် ပှၤကွၢ်စူၣ်နၤ ဖုသးပှၢ်တဂၤဒုးပှၤမၤအိၣ်လံနၤဧၢ, နဘၣ်ဒီးသဝီသးပှၢ်ဒုး တဲလီၤဝဲဒုးပှၤလဲၤဃုမိၤဆိဘၣ်လံ. ဖုသးပှၢ်န့ၣ် အဝဲခးလၢကျိတထံၣ်တခွဲးဘၣ်နီတမံၤဘၣ်ဒီးတဲဝဲ ဖါပျဲၢ်န့ၣ်တုၤလၢ အဝဲရူးထီၣ်ဝဲတၢ်ဝံၤန့ၣ် ဖှံဝဲဖဲန့ၣ်ဝံၤန့ၣ် ဒ်သိးလၢ မိၤဆိဖါကီၢ်ဝါတၢ်မၤတခါန့ၣ် ပှၤဖုသးပှၢ်န့ၣ်မၤပျဲဝဲန့ၣ်နၤဧၢ. တဘျီန့ၣ်ဖုသးပှၢ်ထံၣ်အီၤတၢ်လၢ ပှၤဒၢးကပၤန့ၣ် ဟဲဖုလံ နဖိဒံဖိသၣ် ဖါပျဲၢ်ဟဲကွၢ်ညါထး ဝ့ၢ်ဟဲကွၢ်ဝဲမိၤဆိဖးဒိၣ်ဖါကီၢ်ဝါမဲာ်ဘူးတံၢ်လံနၤ, ဖါပျဲၢ်အံၤတၢ်မဲာ်သးအိၣ်ဂီၢ်အံၤ, အဝဲသးထီၣ်ဝဲမိၤဆိဖါကီၢ်ဝါဧၢ, တဲဝဲဒၣ် ဖုလံ ပှၤနဖိဒံဖိသၣ်ဒိၣ်ထီၣ်လၢကလီၢ်ခံဒီး နတပာ်လံာ်ပာ်ကဲမၤယၤနီတကဲးလဲၣ်, နယၤထုးပသံယၤလၢကျိဒံး, မ့ၢ်နဆိကမိၣ်သူသၣ်ယၤလဲၣ်. တဘျီန့ၣ်မိၤဆိဖါကီၢ်ဝါန့ၣ် ပှၤကညီပှၤပံၣ်လံကံၣ်, ဖါပျဲၢ်ကွၢ်ဒီးဖုသးပှၢ်န့ၣ် တၢ်တဲအီၤဖု, နၤအံၤနတမ့ၢ်ပှၤကူပှၤကညီဧါ, ပှၤ နမၤပျံၤမၤဖုး နမၤအၢမၤသီတၢ် နၤအံၤတမ့ၢ်ပှၤကူပှၤကညီဒီး ဘၣ်ခးဝဲ, ဒီးဖုသးပှၢ်န့ၣ် ကိၢ်လူတၢ် နထံချီဆၢ ထံချီမံ, ဖိဒံဖိသၣ်တဂၤအံၤ, ဖါပျဲၢ်ဘ့ၣ်လီၤဆ့ကၤန့ၣ် ကွ့လံဒီဂၤ, ခး, ခးတထံၣ်နီၤကဒီး, ခးတထံၣ်ဒီးခးတုၤသံနီၤ, နခးမ့ၢ်တသံဘၣ်ဒီး မုၢ်ဟါတုၤဝဲဒီး ကလူၤဖးထီနၤလီၤ. နမိၤဆိဖါကီၢ်ဝါဆိကမိၣ်လၢသးပူၤ, နတၢ်လၢယၤအံၤ, ပှၤတတၢ်ယၤနီတဘျီဒီး, နတၢ်ယၤ, တၢ်တဲအီၤဖု, အါန့ၣ်နီၤ, ပှၤသးပှၢ်တဲဝဲကဆီဒူဒီးကွၢ်အိၣ် နတၢ်ယၤဘူးဒီး, တထံၣ်နီၤ, ဝဲတထံၣ်, ခးတခီ, ဖုသးပှၢ်ဂၤန့ၣ် နဝဲနာ်လီၤဝဲအသးဘူၣ်, တဘျီန့ၣ်မိၤဆိဖါကီၢ်ဝါန့ၣ် ဖါပျဲၢ်တကျိးလီၤက့ၤဝဲဘျါအ့ၣ်န့ၣ် အဝဲတံၢ်လီၤအါထီၣ်ဘျါအ့ၣ်နၤဧၢ, ဖါပျဲၢ်တံၢ်လီၤဒီးဆီၣ်တံၢ်, တံၢ်လီၤဒီးဆီၣ်တံၢ် တံၢ်လီၤတံၢ်လီၤတံၢ်လီၤ ပှ့ၤလူလီၤထုးပသံဝဲဘျါအ့ၣ်န့ၣ်, အတၢ်ထီၣ်မးအကျိပျီန့ၣ်တကဝး, တဘျီန့ၣ်ဖါပျဲၢ်ပာ်လီၤဝဲလိာ်ချံပှၢ်သံဖဲန့ၣ်တဖျၢၣ်န့ၣ်, တမ့ၢ်ဒ်သိးလၢလိာ်ချံမုၢ်ဆ့ၣ်မုၢ်ဂီၤဘၣ် နဝဲပၢလီၤဝဲလိာ်ချံလၢ အတၢ်ကဲဝဲက့ညါနၤ, အက့ညါနာ်က့န့ၣ် အိၣ်ဒီးသူၣ်သမူသးသမူခဲလၢာ်လီၤ. အဖုသးပှၢ်န့ၣ်ဒုး နာ်လီၤသးဘူးဝဲ ဆိကမိၣ်ဝဲ နဖိသၣ်ဒုး ဒိၣ်ထီၣ်လၢကလီၢ်ခံဒုး နကနၢၤမးလၢယၤဒုးညီထီၣ်ဝဲလဲၣ်, နကဘၣ်ကဲထီၣ်ဒီးဟီယတၢ်တခီဝဲ, မိၤဆိဖါကီၢ်ဝါန့ၣ် တံၢ်လီၤဝဲလိာ်ချံက့ညါတဖျၢၣ်န့ၣ်တုၤလၢဝံၤခဲလၢာ်ခဲဆ့န့ၣ်, ဖါပျဲၢ်တဲကလဲၣ်ဖု နဒုး နတဲကခးနမ့ၢ်တပာ်အိၣ်ဘၣ်ဒုး နကလူၤဖးထီယၤလီၤနီၤ. ဘၣ်လူၤဖးထီဝဲဖုလံ, နတၢ်ပာ်လံာ်ပာ်ကဲနတၢ်လီၤမးနသးလၢယၤက့ၤန့ၣ်နၤအံၤ, တၢ်လၢယၤအံၤဘၣ်ဃးကျိချံမျိာ်သး, လိာ်ချံလီၤတ့ၢ်တပျံၤတၢ်တဲအီၤဖု ဖုကံ, နတၢ်ဆိၣ်လီၤဖဲနကျိလီၤဒုး ပကပျံၤနီတဘျီဝဲလဲၣ်. အမုၢ်ကၢၢ်ထံးန့ၣ် ဘၣ်လၢသဒံလီၤတိၢ်သ့ၣ်တၢ်လီၤ. ခး ဖါပျဲၢ်အိးလီၤဝဲသးနီၤဖးခွါ, မိၤဆိဖးဒိၣ်ဖါကီၢ်ဝါ ထီၣ်ကီးကျိပျီခိၣ်ထီၣ်န့ၣ် တီတီခံန့ၣ် သးနါပှၢ်ခိၣ်ထီၣ်ဒီးသးနါပှၢ်ခိၣ်ထီၣ်န့ၣ်, နဖါပျဲၢ်ဆံးလၢန့ၣ်ကွၢ်နၤ, ဖုသးပှၢ်ဒုးကနၣ်လီၤသးဆံးဒိၣ်လဲၣ်န့ၣ်, တဘျီန့ၣ်မိၤဆိဖါကီၢ်ဝါဖီၣ်ဒီးကျိမဲာ်ခွဲးခီၣ်ဝဲလီၤတထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ် တဘျီန့ၣ် မ့မ့ၢ်လၢဖုသးပှၢ်တဂၤန့ၣ်, ပာ်ချီမးဖဲန့ၣ်လီၢ်ခံဖဲန့ၣ်ခံကဒါသၢကဒါန့ၣ် ပှဲၤပာ်ကီၤပာ်သူဂဲၤပျုၢ်တထံၣ်န့ၣ်, အဂဲၤပျုၢ်ဒီးဂဲၤပျုၢ်ဂဲၤပျုၢ်ဖဲန့ၣ်, နပှၤဒူဖိတဝီဖိတရၢတၢ်ပှၢ်တၢ်ဟူထီၣ်သါလီၤက့ၤ နတၢ်ဟူဘၣ်ဝဲလၢပှၤတၢ်တဲဝဲညၣ်အုၣ်တဘ့ၣ်အုၣ်ဒီချံ, ပှၤတဲလိာ်သးပှၤဟဲကွၢ်ဒီဖှဲး, တဝီဒီဒီတဖျၢၣ်န့ၣ် ပှၤဟဲကွၢ်မၤဘူးလၢာ်မးက့ၤလီၤ. အတၢ်ဖုသးပှၢ်ဝဲပှၤနၢၤအိၣ်န့ၣ်, ပှၤဟဲကွၢ်န့ၣ် ပှၤဖုသးပှၢ်န့ၣ် ငွဲလူၤဒီးငွဲလူၤ ငွဲလူၤဒီးငွဲလူၤန့ၣ်, မုၢ်ဟါလီၤကဒၢကဒၢနၤပှၤတဘံၣ်အဖိန့ၣ်, ဖုသးပှၢ်န့ၣ်န့ၣ် တဖျါလီၤဂာ်ဒ်သိးလၢပှၤကူပှၤကညီလၢၤဘၣ်နၤဧၢ, ပှၤဖျါထီၣ်မးတၢ်ဖးသူတဒုန့ၣ်, တၢ်ဖးသူတဒုန့ၣ် အိၣ်စုမဲာ်ထီခီၣ်မဲာ်ထီမဲာ်သးချံန့ၣ် ထီၣ်ဂီၤကဒၢဒၢ ကဒၢဒၢနၤ. တဘျီန့ၣ် မိၤဆိဖးဒိၣ်ဖးကိာ်ဝါန့ၣ် ဝဲ ပှၤဒူဖိတဝီဖိသ့ၣ်ဧၢ, နတီၢ်ပြါသး တီၢ်ပြါသး, ဖုသးပှၢ်န့ၣ် ဟဲလူၤတဖိဒုးပသဲမိၤဆိဖးကိာ်ဝါန့ၣ်, တၢ်ကွၢ်သးနၢပှၢ်န့ၣ် တၢ်တဲဝဲလီၤအီၤခွါလံ, ဟဲလူၤညါမးမိၤဆိဖးကိာ်ဝါန့ၣ် ကးကၢ ကးကၢနၤ မိၤဆိဖးကိာ်ဝါဒ်အံၤ, ဟ့နၤ တၢ်နကဆံးဒူဆံးကိၤလဲၣ်နၤ, ပှၤဒူဖိတဝီဖိတီၢ်ပြါသးလၢကျါက့ၤလီၤ. တၢ်ကွၢ်ဝဲဖုသးပှၢ်တဖျါလီၤဂာ်လၢပှၤကူပှၤကညီလဲၣ်, ခိၣ်သးဃံဖုရူ, ပှၤခိၣ်သးဃံဖုရူဖုကးနၤဧၢ, အမိၤဆိဖးကိာ်ဝါန့ၣ် ပှၤဖးပျဲၢ်စီၣ်ဝဲဖဲန့ၣ်ခံထံၣ်သၢထံၣ်န့ၣ် နဘၣ်ဃးလၢဖုသးပှၢ်ဒုး ဘၣ်စ့အီၤလီၤ. တစ့အီၤဘၣ်ဒုးတညီဘၣ်, ဖးပျဲၢ်ထးအုးတၢ်လၢဒီတၢ်အူတၢ်ပီတဘ့ၣ်နၤ ဆိကမိၣ်လၢသးပူၤ, ပှၤသးပှၢ်ဖိလိတၢ်နါတဒုအံၤ, ပှၤမၤလၢကျိဒ်ဖးဆူၣ်ညါ, ပှၤနပီဘၣ်ဒိလီၤဒုးဒၣ်ဝဲ, ဖးပျဲၢ်ထးအုးတၢ်လၢဒီတၢ်အူတၢ်ပီမ့ၢ်န့ၣ်, ခ့ၣ်ခူၣ်ကးနီဝဲဒီးမိၤဆိဖးကိာ်ဝါဖဲန့ၣ်တဘျီဖိလဲၣ် နဖးကိာ်ဝါယဲၢ်ဖဲအကပၤလၢဒီန့ၣ် ဆူၣ်ဆူၣ်, ဖးပျဲၢ်ပာ်ကိးပသူညါ, ကိးပသူလီၤပတီၢ်ဝဲလီၤကလၢာ်ပှဲၤဝဲတဝီသးပှၢ်ဟံၣ်လ့ပူၤန့ၣ်, နပှၤကတၢၢ်, ပှၤဆိကမိၣ်တၢ်လၢသးပူၤ, မ့ၢ်ဖုသးပှၢ်ဂဲၤဒုး, တၢ်ကဲဝဲတၢ်ဝံတၢ်နါပိာ်ဝဲသ့, မ့တမ့ၢ်လၢတၢ်ဝံတၢ်နါပိာ်ဘၣ်ဒုးပှၤဒုး, သးနၢပှၢ်လီၤလဲၤတမီၢ်ဒုး, ဒ့ခံဒ့ခံန့ၣ်တၢ်လွဲၤဝဲကကျၢၤလၢၤဝဲလဲၣ်. အမိၤဆိဖးကိာ်ဝါန့ၣ် ဆဲးအီၤလၢဒီတၢ်အူတၢ်ပီန့ၣ်, နသွံၣ်န့ၣ်လီၤလူန့ၣ်, အသွံၣ်န့ၣ်လီၤလူန့ၣ် အါထီၣ်အါထီၣ်တုၤလၢလူၤဝဲမိၤဆိဖးကိာ်ဝါတကဲလၢၤဘၣ်န့ၣ်, တၢ်အုးလၢလူၤဝဲမိၤဆိဖးကိာ်ဝါတကဲလၢၤဘၣ်န့ၣ် ဖးပျဲၢ်ရံးနီၤဖဲန့ၣ်, ကသါညါမးကူန့ၣ်, ကူန့ၣ်နၤ, မိၤဆိဖးကိာ်ဝါက့ၤန့ၢ်က့ၤကျိဖိဝၣ်ဖိထၢၣ်ဖိမီၢ်ဖိဝံၤန့ၣ်, နပှၤဒူဖိတဝီဖိ ပှၤဟဲဒီဖှဲး, ဒီးနီၢ်လံၤတူၢ်ဘၣ်မတၤသ့ၣ်ညါဘၣ်. တဘျီန့ၣ် ပှၤဆိကမိၣ်ဒ်, ပှၤကမၤတုၤလၢသံလီၤပှၤသးပှၢ်ဂဲၤ. တဘျီန့ၣ် မိၤဆိဖးကိာ်ဝါန့ၣ် ကွၢ်ယၤခီ, ယၤခီ, တၢ်တဲအီၤဖုဧၢ, တဘျီညါဒုးနၤဒုးနတၢ်မၤဝံၤလံ, နတၢ်သွံၣ်လီၤလူတကးဒံးဘၣ်န့ၣ် သးနၢပှၢ်န့ၣ် ပှၤလီၤလဲၤနၤ. တဘျီန့ၣ်န့ၣ်, တုၤလၢအသးသမူကတၢၢ်န့ၣ် ဖုသးပှၢ်န့ၣ်, တၢ်အုးလၢသးသမူကတၢၢ်ဖဲန့ၣ် ပှၤနၢအုၣ်ထီၣ်တဘျီဃီလီၤနၤဧၢ. အဖးပျဲၢ်နၢအုၣ်ထီၣ်ဖဲန့ၣ်တဘျီဖိန့ၣ်, ပှၤဒီးဆိခံန့ၣ် ပှၤလဲၤကွၢ်ဒီး ဖုသးပှၢ်ဂၤအိၣ်တ့ၢ်ထံန့ၣ်ဃ့ထးဒဲး တလီၤဆီဒီး, ပှၤဘၣ်ထံဘံ ပှၤစံၣ်လီၤထံဘံတဆါဟံၣ်သီဘၣ်. နတဲတသ့လၢၤဘၣ်. အိၣ်ထဲန့ၣ်အဃံဒီးဘ့ၣ်န့ၣ် ပှၤနၢအုၣ်ထီၣ်ကဒၢကဒၢ မိၤဆိဖးကိာ်ဝါကွၢ်ဒီး, ဘၣ်ဒီးပှၤသးပှၢ်ဂၤဒ်ကသံဖးယံာ်လံ. ကဲ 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 ဖိသ့ၣ်လံၤသ့ၣ်တမူသ့ၣ်တကိးသ့ၣ်တဝီသးပှၢ်ဖးတံၢ်, အအံၤဒုးဖုသးပှၢ်ဂၤဒုးတၢ်မၤဝံၤလံ. အဃိန့ၣ်ဒီး ကဲပကဘၣ်လဲၤခူၣ်လီၤဘၣ်ဘၢက့ၤလီၤ. ပှၤဒူဖိတဝီဖိ အပှၤတ့ပာ်န့ၢ်အခီ ပှၤခူၣ်ပာ်န့ၢ်အပူၤကနၤဝဲန့ၣ်, ပှၤလဲၤခူၣ်လီၤဘၣ်ဘၢက့ၤဖုသးပှၢ်န့ၣ်ဝံၤန့ၣ်, မိၤဆိဖးကိာ်ဝါန့ၣ် ဟဲက့ၤအိၣ်ဝဲလၢတဝီသးပှၢ်ဒီးတဲပှၤဖးလံၤဧၢ, အအံၤ, တၢ်လၢဖုသးပှၢ်ဂၤယၤဒၢးအိၣ်ဖဲလဲၣ်, တၢ်တဲအီၤဒၢးအိၣ်လၢဘၣ်ခီတၢ်, ကဲလဲၤပျး. တဘျီန့ၣ်ပှၤလဲၤပျးဝဲမိၤဆိဖးကိာ်ဝါန့ၣ် နတုၤလၢလဲၤဝဲတုၤန့ၣ်, မိၤဆိဖးကိာ်ဝါတဲဝဲကဲတၢ်တဲအီၤဖးတံၢ်ဧၢ, မၢဖုသးပှၢ်တဂၤအံၤန့ၣ်, အဒၢးဒုးပကဘၣ်ဒွဲၣ်အူထီၣ်က့ၤလီၤ. ဒီးတချုးလၢဒွဲၣ်အူဘၣ်ဒီး ယကစံးကွၢ်တၢ်တစဲးဖိဝဲ. မိၤဆိဖးကိာ်ဝါန့ၣ် ဟးကွၢ်တၢ်ယၤခီ, ယၤခီထံၣ်လၢသ့ၣ်တၢ်ဖးသူဖျၢၣ်န့ၣ်, လၢပှၤဒၢးခါပူၤန့ၣ်, ဖးပျဲၢ်လဲၤအိးထီၣ်ဝဲပှၤသ့ၣ်တၢ်ပူၤ အထံၣ်လၢလံာ်တၢ်အူတၢ်ပီတဘ့ၣ်န့ၣ်ဧၢ နလံာ်တၢ်အူတၢ်ပီတဘ့ၣ်န့ၣ်ဒုး ပှၤဖးတီၢ်ဝဲညါနၤ, ဖးပျဲၢ်အိးထီၣ်ကွၢ်ဝဲတၢ်ကစၢ်ခီဒုး မၤသးမၤလိဘၣ်ဝဲတၢ်ကသွံကဖးကန့ၣ် အဝဲသ့ၣ်ညါဝဲအဖျၢၣ်. တဘျီန့ၣ်, မိၤဆိဖးကိာ်ဝါန့ၣ် ကွၢ်ဝဲဃဲဃဲအလံာ်တၢ်ကသွံကဖးတဘ့ၣ်ဒုး, နအိၣ်ဒီးအဂ့ၤ, အိၣ်ဒီးအအၢခဲလၢာ်လီၤမၢ်, ဘၣ်ဆၣ်သနာ်က့ဒုး ယဲဒၣ်အံၤယလံာ်တၢ်ကသွံကဖးတအိၣ်နီတဘ့ၣ်ဘၣ် ယကဟံးဒံးဧါ. ဖုသးပှၢ်ဂၤသံလံ တသူဝဲလၢကျဲဂ့ၤကျဲဝါ, ယကဟံးဒံး. ယသမူသကိးပှၤလၢယပျဲၢ်ယဘီၣ်မ့ၢ်အိၣ်လၢခံ ယကမၤလိ. ဖးပျဲၢ်ဆွံလီၤဝဲထၢၣ်ပူၤဒီးတဝီသးပှၢ်ထံၣ်ချုး, ဖိဒိၣ်, နဆွံလီၤမတၤဒုးလၢနထၢၣ်ပူၤန့ၣ်လီၤ ဖးတံၢ်တဲ, လဲၤမၤသူန့ၣ်. တၢ်တဲဖးတံၢ် ယဆွံလီၤနီတမံၤဝဲလဲၣ်. အိၣ်ဒၣ် ယမၤက့ၤဒီးယလိာ်ချံမလီၤသးတရၢလဲၣ်. နတဲလၢယမၤက့ၤဒီးယလိာ်ချံဘျါအံၤဒီးနီၤ တဲလၢလိာ်ချံမလီၤသးမလီၤဖဲလဲၣ်ခိၣ်လဲၣ်သ့ၣ်ညါဘၣ်. တဘျီန့ၣ်, မိၤဆိဖးကိာ်ဝါန့ၣ် နတုၤလၢစ့းကွၢ်ဝဲပှၤဒၢးပူၤဝံၤဒီး, နကဘၣ်ကုၢ်တၢ်လီၤ, ဘၣ်ဒွဲၣ်တၢ်လီၤ. မ့ၢ်တဒွဲၣ်တၢ်ဘၣ်တသ့ဘၣ်. မိၤဆိဖးကိာ်ဝါဒီးပှၤဒူဖိတဝီဖိဖဲန့ၣ်စှၤဂၤန့ၣ်, ပှၤဒိဝဲဒီးက့ၤဝဲဒၢးန့ၣ် ပှၤဒိဝဲဒီးက့ၤဖုသးပှၢ်ဒီးမ့ၣ်အူကဲကပျီဒီးန့ၣ် ဒၢးပူၤန့ၣ်တဲတသ့လၢၤဘၣ်. နမ့ၢ်ပှၤဖိဒံဧါ ပှၤဖိသၣ် ပှၤပိာ်မုၣ်အပိာ်ခွါန့ၣ် ကံၣ်သီမးလၢဒၢးပူၤန့ၣ် ကျီကျါကျီကျါ ပှၤတၢ်လဲၤတဘၣ်က့ၤတဘၣ်န့ၣ် ပကီပာ်သူမးညါမးဧၢ ကိးဖှါဒီးကိးဖှါ ကိးဖှါဒီးကိးဖှါတၢ် တဝီသးပှၢ်တဲဒီးဖျဲးဖိဒိၣ် နဖှ့ ပှၤဒၢးတဖျၢၣ်ဒီးကိးမးဒီးပှၤကူပှၤကညီကလုၢ်စဲးလဲၣ်. တၢ်တဲဖါတံၢ် ပှၤတရၢန့ၣ် အကဲဝဲဒၣ်ဖုသးပှၢ်တဂၤန့ၣ် အပျဲၢ်အဘီၣ်အခ့အပှၤလဲၣ်လဲၣ်လီၤ. အဃိန့ၣ်ဒီး အကသရၣ်က့ၤဒုး အပျဲၢ်နာ်က့ကဘၣ်က့ၤပျၢ်ခံခဲလၢာ်က့လီၤ. နတဲသကိးတၢ်ကါန့ၣ်ဝံၤတဘျီန့ၣ် ဒၢးတဖျၢၣ်န့ၣ်တုၤလၢကဲထီၣ်က့ၤဝဲဖးဆါအံၤန့ၣ် မိၤဆိဖါကီၢ်ဝါန့ၣ် ပှၤဒူဖိတဝီဖိတၢ်ပမုၢ်ဆ့ၣ်ထီၣ်န့ၣ် ပှၤဟဲဝဲလၢအအိၣ်န့ၣ် ပှၤဟဲစံးဘျုးစံးဖှိၣ်န့ၣ် မ့မ့ၢ်လၢတဝီသးပှၢ်ဒီးထၢလါလဲနၤဧၢ, ဖိသ့ၣ်လံၤသ့ၣ် မၤနီၣ်ဂၤပၢၤဂၤသံးဂၤဘၣ်ဂၤဆိဂၤဘှဲနၤ ဝါ နတဘျီန့ၣ် ပှၤဆူးဆူးန့ၣ် န့ၢ်မး က့န့ၣ်တဘိၣ် နဲဝဲစုခိၣ်သၣ်န့ၣ် တဘျီန့ၣ် အတဲအီၤဖိဒိၣ် နအံၤဒုး တၢ်ဘျုးတၢ်ဖှိၣ်လီၤ လၢနသူၣ်ကညီၤသးကညီၤ နဟဲမၤစၢၤပှၤ မ့တမ့ၢ်ဘၣ်ဒုး နဖုသးပှၢ်တဂၤဒုး ပှၤမၤပှၤတဲဘူးဘူးနီတဂၤဘၣ်ဖီအံၤ ဒ်သိးနတဲလၢမဟါအသိးန့ၣ် ဃဲၤအီၤပျုၤဂ့ၢ်ဟူဘၣ်ပျုၤကစၢ် တဲအီၤပျုၤဂ့ၢ်ဟူက့ၤပျုၤနၢ်ပူၤ ပှၤ ယၢၤထီၣ်ဘၣ်ပှၤမံၤန့ၣ် ပာ်အၢထီၣ်လၢဝဲဒၢးခီၣ်ထံးတဘျီဃီ အအတၢ်တဲအီၤဖုထံ နကပျံၤတဲာ်မ့ၢ်ပှၤဂၤဒုး အဃိန့ၣ်တၢ်တဲအီၤဖိဒိၣ် နဟဲမၤစၢၤပှၤဒုး နတၢ်ဘျုးတၢ်ဖှိၣ်တဆံးဘၣ် ဒီးနီၢ်ပပှၤဒူဖိတဝီဖိ ပစူးပာ်ဃာ်ကျိာ်ဖိစ့ဖိဒုးန့ၢ်မးပှဲၤ အဃိဒီးဖိဒိၣ် ပကဟ့ၣ်နၤစုဘူးခီၣ်လဲၣ် မ့မ့ၢ်လၢဂုၤဂၤန့ၣ် လီၤကျီကျီတဆိဧါ ပနၢ်တဆိဧါ တဲဖါတံၢ်ဒုးကမၤန့ၢ်နၤပြးလီၤ. မိၤဆိဖါကီၢ်ဝါတဲ တၢ်တဲအီၤဖါတံၢ် တၢ်လၢယၤအံၤန့ၣ် ယအိၣ်တၢ်လၢကစၢၢ်ထးလၢန့ၣ်တကပၤန့ၣ် ဘၣ်တတီလီၤသးဒီးကျိာ်ဖိစ့ဖိဘၣ် နကတသူကျိာ်သူစ့နီတဘျီဘၣ် တၢ်တဲအီၤဖါတံၢ် ဘၣ်မနုၤအဃိလဲၣ် ဒ်သိးလၢလိာ်ချံသ့ၣ် ယကစၢ်ဖီဘၣ် ဘျါအ့ၣ်သ့ၣ် ယကစၢ်တိၢ်သ့ၣ် ယကစၢ်ကုၢ်ဘၣ်မၤဘၣ်ခဲလၢာ်လီၤ ဒ်သိးလၢကျိချံ တၢ်မ့ၢ်သးဖါတံၢ် နန့ၣ်ဟ့ၣ်ယၤတၢ်ကဲယဟံးတသ့ဘၣ်. ဒီးမ့မ့ၢ်ဘၣ်လၢနသူၣ်အိၣ်သးအိၣ်ယၤဒုး နမ့ၢ်ဟ့ၣ်ယၤလၢဘုဘ့ၣ်ဟုသးနီၣ်တဝံဖိဒုး ကဝံကမုာ်ဝဲနၤ အတၢ်တဲအီၤဖိဒိၣ်သ့ဝဲလဲၣ် အသ့ဝဲသ့ တၢ်တဲအီၤဖါတံၢ် နယဲဒၣ်အံၤတသူကျိာ်သူစ့ဘၣ်. ပှၤတဲတဲလီၤဒုး တန့ၢ်လီၤဒီးမၤဘၣ်န့ၣ် ပှၤဒူဖိတဝီဖိပှၤက့ၤတီအိၣ်န့ၣ် ဟုဘ့ၣ်ဟုသးန့ၣ် ပှၤဟဲဟ့ၣ်ဝဲမိၤဆိဖါကီၢ်ဝါန့ၣ် အမၤတစဲးလၢမိၤဆိဖါကီၢ်ဝါဝံၤတန့ၢ်လၢၤဘၣ်. ပှၤမၤန့ၢ်အီၤသ့ၣ်တၢ် ပှၤမၤန့ၢ်အီၤလၢဃၣ်ပူၤန့ၣ် အတကုဝဲန့ၣ် ဟုဘ့ၣ်ဟုသးဝါ ဟုသးဝါဟါကလးန့ၣ် တဘျီန့ၣ် မိၤဆိဖါဒိၣ်ဖါကီၢ်ဝါန့ၣ် အိၣ်ဝဲဒၣ်ဖဲန့ၣ်ထီၣ်ဘးဖဲန့ၣ်တသီခံသီ ဝံၤန့ၣ် အဝဲဆိကမိၣ်တၢ်နၤ ဆ့ၣ်နီၤအီထံချီတဲသကိးဒီးတဝီသးပှၢ်န့ၣ် ဖဲဝဲတဲသကိးတၢ်ခါန့ၣ် အဝဲဆိကမိၣ်တၢ် အဒ်ယကဘၣ်က့ၤလၢကစၢၢ်ဘးခီလၢန့ၣ်တကပၤ ယကက့ၤဃုအီၣ်ဃာ်အီၤတၢ်လၢန့ၣ်တကပၤ ဘၣ်ဒီး ပှၢ်ဒၢးဆၢခိၣ်ဝဲဒုး ဟးဒုးတမုာ်လၢၤဘၣ်နၤဝဲ ဟဲဘၣ်တဝီဒုးဘၣ်က့ၤကလါဂၤတပၤလီၤ. မိၤဆိဖါကီၢ်ဝါတဲပှၤဖါတံၢ်ဧၢ နအံၤဒ်န့ၣ် ခဲဂီၤဒုးယကဘၣ်ဖျီၣ်ထီၣ်လီၤ. ယကက့ၤထီၣ်လၢတၢ်ဒ့စၢၤလၢန့ၣ်တကပၤ ယက့ၤဃုအီၣ်ဃာ်အီၤဒ်သိးလၢထီၣ်မံညါသ့ၣ် တၢ်ဟိတၢ်ဃီကန့ၢ်နၤကါတဒုဒုန့ၣ် တဘျီန့ၣ်တဝီသးပှၢ်တဲ ဖိဒိၣ်လၢန့ၣ်ပၤဒုး ယဒ်ယဖိသ့ၣ်ဒုးတလဲၤဃုအီၣ်ဃာ်အီၤတၢ်ကြီကြီဘၣ်နၤ ကဲဝဲဒ်သိးလၢတၢ်လီၢ်တမုာ်ဘၣ်တၢ်တဲအီၤဖိဒိၣ် ကစၢၢ်ခံကလိကျါတရၢန့ၣ် ပှၤသ့ၣ်တီၣ်ဝၣ်တီၣ် နလဲၤဃုအီၣ်တၢ်တမုာ်ဘၣ်သုသ့ၣ်န့ၣ် အိၣ်မးယဖိဒိၣ်မိၤဆိသၢဂၤန့ၣ် သုသ့ၣ်န့ၣ် ဟးဃုအီၣ်တၢ်ဖးဆူၣ်ညါ တၢ်မ့ၢ်သးဒီး ခီဖျိလၢဖုသးပှၢ်န့ၣ် လွဲၤဝဲလၢညါတဘျီလံ တၢ်တဲအီၤပှၤဖိဒိၣ်မၤဝဲတန့ၢ်ဘၣ် အသးသမူန့ၣ် ပှၤကဲဘူးမးဖဲန့ၣ် ဟုသးမဲာ်ခံတကဲအံၤလီၤ ပှၤမၤတကဲလၢကသီၣ်တဲာ်ယါ အဃိန့ၣ်တၢ်တဲအီၤဖိဒိၣ် နမ့ၢ်က့ၤဃုအီၣ်ဃာ်အီၤတၢ်လၢနတကပၤဒုး အမၤသးပှၢ်ယီၢ်ကဲနၤ အဃိန့ၣ်ဒီး နက့ၤဃုအီၣ်တၢ်ဘၣ်တၢ်တဲအီၤဖိဒိၣ် တဲလီၤဝဲသးဘၣ်နၤဘၣ်နၤန့ၣ် မိၤဆိဖးဒိၣ်ဖးကီၢ်ဝါန့ၣ် ဖးပျဲၢ်ကတဲာ်ကတီၤဒီးက့ၤ ကျိဖိဝၣ်ဖိထၢၣ်ဖိမီၣ်ဖိ ပှၤဟုသးဒုး ပှၤဟ့ၣ်အီၤချၢဃံန့ၣ်တဝံၤ နတၢ်ကစၢ်ဒုးဒွးဝဲဒုး မ့ၢ်က့ၤန့ၢ်အီၤဘၣ်တၢ်ဟိတဒုဒုး နီၢ်ကးထဲန့ၣ်အညၣ်ဒုး ဘၣ်နီတမံၤဝဲလဲၣ် ဝံၤတဒုခံဒုသ့ၣ်ဂ့ၤ တီလၢပျိၢ်ခိၣ်သ့ၣ်ဂ့ၤ မၤန့ၢ်လဲၣ် တဘျီန့ၣ် အဝဲအိၣ်ဝဲတၢ်န့ၣ်တုၤလၢမုၢ်ဝါထီၣ်သီတဂီၤန့ၣ် ဘိၣ်ထီၣ်ဝဲမ့ၢ်ဘိၣ်ဖဲန့ၣ်တဘိၣ် နပှၤစံးဘျုးစံးဖှိၣ် ပှၤဆၢဂ့ၤဆၢဝါလၢန့ၣ် မိၤဆိဖးကီၢ်ဝါန့ၣ် အဝဲက့ၤထီၣ်နၤ က့ၤတုၤလၢကျဲဖးဒံးလီၤဒီး အဝဲတရံးဝဲလၢစုထွဲတကပၤန့ၣ် က့ၤထီၣ်ဝဲခူပူၤပှၢ်ကျါန့ၣ် တဲတသ့လၢၤဘၣ်. နပှၤက့ၤဃုအီၣ်ဃာ်အီၣ်တၢ်န့ၣ် ပှၤဟဲထီၣ် ပှၤဟဲလီၤ ပှၤလဲၤလၢခုးလၢသံးသ့ၣ် အိၣ်တနီၤက့ၤ တပျ့ၤ တပျ့ၤတပျ့ၤတလၢက့ၤဝဲတဝီလၢန့ၣ် နထီၣ်ဝဲလၢခူဒိၣ်ပှၤဒိၣ်ဝဲန့ၣ် အဝဲက့ၤ က့ၤဝဲတၢ်န့ၣ် ပှၤကွၢ်ကၠိဝဲလၢတၢ်မဲာ်ညါန့ၣ် အတၢ်အိၣ်ဒီးကစၢၢ်လူၢ်လီၤဖဲန့ၣ်တဖျၢၣ်နၤ, ပှၤကစၢၢ်လူၢ်လီၤတဖျၢၣ်န့ၣ် တဲတသ့လၢၤဘၣ်, သ့ၣ်ဒိၣ်ကျိသၣ်မ့ၢ်ထိၣ်ခ့ထိၣ်ကီး, မ့ၢ်ကယူၤတရ့ကယူၤပှၢ် တၢ်အုၣ်တၢ်တြီၢ်လံာ်လူၤနိဃဲယုၢ်ဖိဃဲဖိန့ၣ်, ပှ့ၤသီၣ်မးကဒၢဒၢ, ကဒၢဒၢန့ၣ်, မိၤဆိဖါကီၢ်ဝါဆိကမိၣ်လၢသးပူၤ, နတၢ်လီၢ်ဝဲဒုး, အက့ၤဃုအီၣ်ဃးအီၣ်တၢ်ကဘၣ် ဖးပျဲၢ်တၢ်ဆိလီၤခိၣ်က့ၤ, ချၢဃံဒုးဝံဝဲဒီးဟုသးနဝံန့ၣ်, တမ့ၢ်လၢတၢ်ဃၢက့ၤဘၣ်တၢ်တဲဝဲ, ဝံဝဲန့ၣ်ဖှံကၠီမီၤလီၤ, ပှၤကညီပှၤဂံၢ်ဂ့ၤဘါဂ့ၤက့ၤဒိၣ်ထီၣ်သီ, ဒီးတၢ်တဲကဒီးဝဲတၢ်ရူၢ်ကဒီးလၢ နဖုသးပှၢ်လၢမိၤဆိဖါကီၢ်ဝါမၤသံဝဲဂၤန့ၣ်, နတၢ်အိၣ်ကဒီးဒီးအဒိၣ်ဖုတဂၤ, အဒိၣ်ဖုဂၤန့ၣ် ပှၤဒ်သိးလၢ နအဒိၣ်ဖုသံလၢအဝဲသ့ၣ်ညါကဒီးဝဲ, ဖးပျဲၢ်ဘံၣ်လီၤမဲာ်လၢအကၠိလၢကမီၤန့ၣ်, ကွၢ်ဝဲဃဲဃဲအါ, ပှၤမၤသံယဒိၣ်ဖုန့ၣ် ပှၤတဂၤအံၤမ့ၢ်, ငါဝဲထံၣ်ဝဲလၢ မိၤဆိဖါကီၢ်ဝါန့ၣ်, ဖးပျဲၢ်သးပီဒီး အ့ဟ့ ဖးညါအံၤ, ပှၤထံချီမံ, အ့ဟ့, တၢ်ဖိဒံဖိသၣ်ဒိၣ်ထီၣ်လၢလီၢ်ခံ လဲၤမၤမးလၢယဒိၣ်ဖုဒုးဒၣ်ဝဲဒၣ်ဝဲ, ပှၤဒ်ကကမၤတထံၣ်, တၢ်တဘျီန့ၣ်, ဖုသးပှၢ်န့ၣ် အဖးပျဲၢ်ထးအုးထီၣ်ဝဲတၢ်ဂီၤဖိလၢအထၢၣ်ပူၤတဒုန့ၣ်, ဖးပျဲၢ်ထးအုးထီၣ်ဝဲလၢတၢ်ဂီၤဖိလၢအထၢၣ်ပူၤတဒုန့ၣ်, ဖးပျဲၢ်ကၠီလၢကညါသးလၢန့ၣ် ဝဲရူတၢ်တၢ်ကသံကဖးပၢ်, နသရၣ်ဘၣ်စၢ်သနၢ်ဟးမး နဝၤသရၣ်ဘၣ်စၢ်သရၣ်ပှၤလၢဆၢသရၣ်ပှၤ, အူဖး, အူဖး, အူဖး တၢ်တဘျီန့ၣ် ကွံာ်လီၤဝဲလၢအမဲာ်ညါန့ၣ် အတၢ်ကဲထီၣ်မးလၢ တၢ်ဖးသူတၢ်နါဖးသူတဒုနၤဧၢ, အတၢ်ကဲထီၣ်လၢတၢ်နါ, တၢ်န့ၣ်တၢ်တၢ်ဝံတၢ်ကလၤမ့ၢ်ကန့ၣ်, မဲာ်သးချံအိၣ်ညါမးဂီၤအု, ကလါတၢ်, တဘျီန့ၣ် ပှၤဖုသးပှၢ်တဲဝဲကဲ ဖိခွါ, အန့ၣ်လဲၤလူၤလဲၤကွၢ်စူၣ်န့ၢ်ယၤဘၣ်ဃးလၢပှၤတလံၤပှၤလံၤခွါအိၣ်တဂၤန့ၣ် အဟဲမၤသံမးလၢ ယတကိးခွါန့ၣ်, နလဲၤမၤသံမးလၢယဒိၣ်ဖုန့ၣ်, အဃိန့ၣ်န့ၣ် တၢ်လံၤဖိတဂၤန့ၣ် ယဖုလံၤဖိတဂၤန့ၣ် လဲၤကွၢ်စူၣ်န့ၢ်ယၤတထံၣ်တၢ်တီ ပှၤဖိခွါ, အဃိန့ၣ် ကွၢ်စူၣ်န့ၢ်ယၤမူနီၤ, ပျဲစံၣ်ပှီၤနီတစဲးတဂ့ၤ မ့ၢ်အက့ၤဝဲန့ၣ် အတဝီအိၣ်ဖဲလဲၣ်, အတၢ်လီၢ်အိၣ်ဖဲလဲၣ်, ကွၢ်စူၣ်န့ၢ်နပၢ်တထံၣ်နီၤ နတဲဝံၤန့ၣ်, တၢ်ဖးသူန့ၣ်တခွ့လီၤထၢၣ်လဲၤသူ, တၢ်ဖးသူတၢ်တၢ်ဝံတၢ်ကလၤတၢ်ဝံတၢ်နါမ့ၢ်ကန့ၣ်တၢ်ချ့ဝဲသၢ, ပှၤလဲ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 ၤလူၤဝဲမိၤဆိဖါကီၢ်ဝါန့ၣ်ခံချုးနၤ, လဲၤလူၤဝဲမိၤဆိဖါကီၢ်ဝါခံချုးန့ၣ် ဒ်သိးလၢမိၤဆိဖါကီၢ်ဝါန့ၣ်က့ၤန့ၣ် ဒ်သိးလၢတၢ်ဟဲပိာ်အခံတခါ နမ့ၢ်လဲၣ်နၤ, မိၤဆိဖါကီၢ်ဝါက့ၤန့ၣ်, တၢ်ဒ်သိးလၢမိၤဆိသ့ၣ်လီၤဒုးနီၤ ဟးလၢခူပူၤပှၢ်ပူၤဒုး အနၢ်ဒ့က့ၤလီၤ, အဝဲက့ၤန့ၣ်လၢအလီၢ်ခံန့ၣ် သ့ၣ်လၢအူသီၣ်ဖြဲဖြါ, ဖြဲဖြါ, ဒ်သိးလၢတၢ်ဟဲပိာ်ဝဲခံတၢ်မ့ၢ်သးတၢ်သီၣ်တဒိၣ်ဘၣ်, မိၤဆိဖါကီၢ်ဝါကွၢ်လီၤလီၢ်ခံဒီး နတထံၣ်တၢ်နီတမံၤက့ၤဘၣ်, ဝါ, နတပျ့ၤ တပျ့ၤတပျ့ၤန့ၣ် တၢ်ပိာ်ဝဲအခံန့ၣ်သီၣ်ဝဲဖြီဖြါ ဖြီဖြါ ကဒၢဒၢ ကဒၢဒၢ ဖဲန့ၣ်နၢ်ခုကပၤထံးန့ၣ်, အ့ဟ့ မ့ၢ်မတၤဒုးလဲၣ်နၤ, အဝဲဃုန့ၣ်တထံၣ်တၢ်နီတမံၤဘၣ်, ဒီးအဝဲတဆိကမိၣ်ကဒီးဝဲလၢတၢ်ပိာ်တၢ်လဲၤတၢ်က့ၤပျဲအခံက့ၤဘၣ်, နဝဲက့ၤ က့ၤက့ၤန့ၣ်တုၤလီၤလၢ တၢ်လီၢ်တကဝီၤန့ၣ် တၢ်လီၢ်တကဝီၤန့ၣ် တၢ်အိၣ်ဒီးထံဖိကျိဖဲန့ၣ် နဆံးဂ့ၤမး, ဖးပျဲၢ်ပာ်လီၤဝဲထၢၣ်ဖိမီၤဖိဘံဘ့ၣ်ဟုသးတၢ်ကိၢ်ဘှံးအိၣ်သါဝဲန့ၣ်, ဒ်သိးလၢ အဝဲန့ၣ်အမဲာ်ဝါဘၣ်လၢအလီၢ်ခံန့ၣ်, အမဲာ်ဝါဘၣ်လၢအလီၢ်ခံန့ၣ် မိၤဆိဖါကီၢ်ဝါထံၣ်ဝဲလၢသ့ၣ်ကပၤန့ၣ် တၢ်လဲၤသူတခါနၤ, အ တၢ်လဲၤသူမနုၤလဲၣ်, မိၤဆိဖါကီၢ်ဝါန့ၣ် ဖးပျဲၢ်ရူဒီးတၢ်အူတၢ်ပီထံကဖၣ်သးကမဲဒီးဝဲတၢ်ကသွံကဖၣ်န့ၣ် နံၤနူ နံၤနူနံၤနူဖဲန့ၣ်တဘ့ၣ်အဖိန့ၣ် ဒံးဒူလီၤဝဲမဲာ်သးချံန့ၣ်, ဒံးဒူလီၤဝဲမဲာ်သးချံတပၤသၢထံၣ်တပၤသၢထံၣ်န့ၣ် ဖးပျဲၢ်ကွၢ်ဃီၤဝဲတၢ်န့ၣ် ကွၢ်တထံၣ်ထံၣ်န့ၣ် ကွၢ်ဃုကွၢ်ဃု, အဝဲထံၣ်လၢတၢ်သူသူဖဲန့ၣ်တခါန့ၣ် ဒ်သိးမၤလၢ နီၢ်မ့ၣ်အူအကလုၢ်လီၤ. အတၢ်မဲာ်သးချံကပီၤဂီၤမီၢ်ကလး မိၤဆိဖါကီၢ်ဝါကွၢ်ထံကွၢ်ထံ အသ့ၣ်ညါဝဲအတၢ်ဝံတၢ်နါတၢ်တဲကျဲတဒုအတၢ်လူၤပျးခံနၤဧၢ, အဒၣ်ဝဲ နကလူၤပျးမးကခံ, တကဆ့ၣ်နီၤအထိၣ်ကွၢ်တထံၣ် မ့ၢ်တၢ်မနုၤလဲၣ်. နဖးပျဲၢ်ဂီၤက့ၤလီၤခီ, ဂီၤက့ၤလီၤခီန့ၣ် ပှၤထုကဖၣ်သးကမဲတၢ်တဘျီဖိန့ၣ် ကွၢ်ဝဲဖျါလီၤ. အကွၢ်ဝဲဖျါဒၣ်အတၢ်နါတဒုန့ၣ်န့ၣ်, တမ့ၢ်လၢကဟဲမၤအၢမၤသီယၤဘၣ် ခီလီၤလီၤလၢကဟဲကဲပှၤမဲာ်သၣ်ချံလီၤဒီး, နကဲလၢပှၤဂုၤပှၤဂၤမဲာ်သၣ်ချံဒုး နကပူၤ, နကဲဘၣ်လၢမိၤဆိဖါကီၢ်ဝါမဲာ်သၣ်ချံဒုး နတၢ်ကဘၣ်ဘျီး, ဖးပျဲၢ်ကၠီဒီးမဲာ်ထးအုးဒီးဝဲကျိလၢအကပၤ, လၢအဝဲပာ်အီၤလီၤ ဝဲလၢ အထၢၣ်ကပၤန့ၣ်, လၢအတၢ်မၤသးလၢအအိၣ်ဒီးအသးသမူတကျိာ်န့ၣ်, ဖးပျဲၢ်ထးအုးဒီးဝဲန့ၣ် တ့လီၤဝဲလိာ်ချံဒုး, ဒွးဘၣ်တဘျီညါ ဖးပျဲၢ်သွံကဖးလီၤဝဲအူပှၤအူပှၤပှၤမၤလီၤ ဖး, ဂီၢ်ဃီၤဝဲကျိလံ, ဂီၢ်ဃီၤဝဲကျိန့ၣ် မ့မ့ၢ်လၢန့ၣ်တဂၤန့ၣ် ဆိကမိၣ်ဝဲလၢ ပှၤဝဲဒုးပှၤထးမတၤအံၣ်စံၣ်ပြဲးလဲၣ် ယဟဲက့ၤပိာ်ထုးအခံတၢ်တတီၤတုၤမးတသ့ၣ်ညါ ယဟဲက့ၤပျဲအခံဒုး, နတဟးခးကလံၤကျါလၢၤ, မိၤဆိဖါကီၤဝါဒုး နဒွးဘၣ်မ့ၢ်တဘျီညါဒုး နမဲာ်သးချံကဘၣ်ဘျီၣ်ဒၣ်ခီ, ဖါပျဲၢ်ဂီၢ်ခီဝဲကျိန့ၣ်လိၤလိၤက့ၤနတၢ် ကွံတၢ်ကလၤတဒုန့ၣ်, နီၢ်တၢ်နါတဒုန့ၣ် တၢ်နါဖးသူဒုန့ၣ် ခိၣ်သးဃံဒီးခိၣ်သးဃံန့ၣ်, ဖါပျဲၢ်ဆဲးလၢဝံၤန့ၣ် လိၤလံအလၢလိၤတထံၣ်န့ၣ် မိၤဆိဖါကီၤဝါခိးလၢထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, နဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖဲန့ၣ်, တဘျီန့ၣ်ဘၣ်ဃးလၢန့ၣ်ပှၤ တၢ်ဖးသူတန့ၢ်ပာ်ကိးဖးထုးဝဲထံၣ်န့ၣ်, နသီၣ်လီၤကလၢၤမးလၢပှၢ်ပူၤန့ၣ်, မိၤဆိဖါကီၤဝါန့ၣ် ပကွၢ်ထံကွၢ်ထံ, တၢ်ဖးသူတန့ၢ်ပှဲၤပာ်ငွဲၣ်လူၤမးန့ၣ်သ့ၣ်လီၤဝါလီၤသီၣ်ညါမး ဖီဖါ, ဖီဖါ ဖီခါန့ၣ်, ဝါ, ဖါပျဲၢ်ကွၢ် နကွၢ်ကွၢ်ဖဲန့ၣ်တဘံၣ်ဘၣ်န့ၣ်, တၢ်ဖးသူတန့ၢ်ပာ်အိၣ်လီၤမးတၢ်, မၤသးဒ်လီၤ နဒွးဘၣ်ဝဲသၢပှၤပျၢ်လီၤတၢ်န့ၣ်, တဘျီန့ၣ်ဒ်သိးလၢ ဖုသးပှၢ်န့ၣ် အဝဲကွၢ်တၢ်ဟဲ, အတၢ်တဲဝဲဖါပျဲၢ်ဖျီအီထီခိၣ်မးလၢအဒၢးပူၤန့ၣ် ကြီကြီကြီ ဖီဖီ, ဖါပျဲၢ်ကူးထံန့ၣ်, နကွၢ်ဒီးဂ့ၤ, ပှၤတဘျုးထံဖးဂီၤလီၤမးနၤဧၢ, ဖါပျဲၢ်ဂၢၤထီၣ်ပှံထီၣ်တကျးမၤထီၣ်ထံ, အ့ဟ့, ပှၤမိၤဆိဖိတဂၤအံၤ, ဖဲလဲၣ်နၤ, တၢ်ဝဲ တၢ်ကမွၤကဒီးထံ, တဘျီန့ၣ် ဖါပျဲၢ်ထးအုးထီၣ်လၢဘီၣ်သိၣ်တၢ်ဂီၤဖိဒုနၤဧၢ အဝဲထုးထီၣ်လၢ ဘီၣ်သိၣ်တၢ်ဂီၤဖိဒုန့ၣ်, ရူဒီးဝဲဒၣ်ပာ်မၤအီဒီးဝဲအသးသမူဝံၤန့ၣ် ကွံာ်လီၤဝဲကဲဒီးဘီၣ်သိၣ်တဒု, ဝံၤန့ၣ်တၢ်တဲအီၤကဲ, ဖိခွါဖးဘီၣ်သိၣ်, ဘၣ်ဃးလၢတၢ်ဖိသၣ်တဘိန့ၣ် ပှၤမၤဆူးမၤဆါယၤတဘၢဘၢညါဒ်ကလံၤဖိဘၣ်န့ၣ်ကဲ, လဲၤစ့န့ၢ်ယၤတံာ်တာ်ဒီး ဖိခွါဖးဘီၣ်သိၣ်, မ့ၢ်လီၤဝဲန့ၣ် ဘီၣ်သိၣ်ဖးဂီၤတဒုန့ၣ် လဲၤစံၣ်ခံကဒဲလီၤမၤပူၤ တဘျီန့ၣ်, မ့ၢ်လၢ မိၤဆိဖးဒိၣ် အဝဲဖးကီၢ်ဝါန့ၣ်, အဝဲကနၣ်ဝဲတၢ်လီၢ်ဝဲအိၣ်တသ့လၢၤဘၣ်. အိၣ်ဘှံးအိၣ်သါဝဲဃဲဃဲန့ၣ် ဝံထီၣ်ဝဲကျိဖိဝၣ်ဖိထၢၣ်မိၢ်က့ၤဝဲဆူညါနၤက့ၤ, က့ၤက့ၤန့ၣ် ခီလီၤဝဲတၢ်လီၤတုၤလၢပှၢ်မုၢ်သီထိဘျီဒုး, နကဘၣ်တ့ဒဲဖိကၠီလီၤ. ကွၢ်ဝဲသ့ၣ်အိၣ်ဖဲန့ၣ်တခိၣ်န့ၣ် သ့ၣ်တခိၣ်န့ၣ် ပှၤပတီၢ်ဖးထီညါ ဖါပျဲၢ်လဲၤထီၣ်တ့ဝဲဒဲဖိကၠီ ပှၤမၤန့ၢ်ဝဲသ့ၣ်ဖိဖဲန့ၣ်နွံဘိ, ဝံၤန့ၣ်တ့ဝဲဒဲဖိကၠီ လဲၤထီၣ်ပာ်ဝဲတၢ်ဖိတၢ်လံၤ, ဒ်သိးလၢဟုသးတဒုးပာ်ဝဲလၢတၢ်ခီၣ်ထံးလီၤ. တဘျီန့ၣ် နဒီဝဲဒုးမၢခဲဂီၤဒုး, ဂၢၤထၢၣ်စံၣ်လီၤကစု ဒုးဖိဒုး နဟးကၠီတၢ်ဒုး, ကဘၣ်န့ၢ်ဝဲတဒုဒုယဲ, မ့ၢ်န့ၢ်ဒီးန့ၢ် မ့ၢ်တန့ၢ်ဘၣ်ဒီးဝံၤလီၤ, မ့ၢ်တန့ၢ်ဘၣ်ဒီး နခးအီၤဂ့ၤဆးဖိကီၢ်ဖိလၢအဆံးလီၤ ဒွးဝဲဒုးပှၢ်တဘ့ၣ်ကမံတီၢ်ဝဲတသီက့ၤလီၤ. ခဲမုၢ်ဆ့ၣ်ဒီး ကက့ၤထီၣ်လၢတၢ်လူၤပျိခိၣ်က့ၤလီၤ. ပှၤတဘျီန့ၣ်မုၢ်ဟါလီၤတုၤန့ၣ်, နတၢ်န့ၣ်မုၢ်ဟါလီၤတုၤလီၤဒုး အကစၢ်န့ၣ်ထီၣ်ဝဲလၢ သ့ၣ်ခံန့ၣ်နီၤ တၢ်အီၣ်အီတၢ်ဝံၤတဘျီန့ၣ် နထီၣ်ဝဲလၢသ့ၣ်ခံန့ၣ်, ဖဲတၢ်ခိၣ်တၢ်ဃၢၤသ့ၣ်န့ၣ် တၢ်တဲဝဲဒ်သိးလၢတၢ်ဟိသ့ၣ်နီၤ အဟးအီၣ်တၢ်အိၣ် တၢ်မ့ၢ်သးမိၤဆိဖါကီၢ်ဝါဒုးတအဲၣ်ဒိးခးဝဲဘၣ်, ဒွးဝဲလၢဂီၤခီမးကမၤဝဲမး, ဂီၤခီနာ်က့ဒၣ် တၢ်ဟိသ့ၣ်ဟးဃုအီၣ်ဆၣ်က့ၤလီၤနထံၣ်ဧါ, အဲၣ်ဒိးမၤဝဲတၢ်ဟိတဒုလီၤ. တၢ်ဟိန့ၣ်တမၤဝဲလၢအဂုၤအဂၤဘၣ် ဒွးဝဲကမၤဝဲတဒုလီၤ. တၢ်ဝံဟုသးလၢချၢဃံန့ၣ် တၢ်ဖးအါလၢဖိလံဒီး တဘျီန့ၣ် မိၤဆိဖါကီၢ်ဝါန့ၣ် ခီခီခီဒီးဖဲန့ၣ်တၢ်မုၢ်ခံလီၤတုၤန့ၣ် ဖါပျဲၢ်တၢ်တီၢ်လီၤဃဲၤ, လုၢ်ဒီးကဒီးယၤထါဃ့သံဖိတဘ့ၣ်, ကျိန့ၣ်ပာ်ဝဲလၢအကပၤဖဲန့ၣ်ခံကျီၢ်, ဝံၤတဘျီန့ၣ် သ့ၣ်လီၤန့ၣ်သီၣ်ဖြဲး, ဖါပျဲၢ်ဆဲးဒီးနၤကုနၤဧၢ, မတၤဒုးသီၣ်ဃာ်လဲၣ်, သ့ၣ်လီၤသီၣ်ဖြဲးဖြဲး, မိၤဆိဖါကီၢ်ဝါန့ၣ် ကွၢ်ဒီးယၤခီယၤခီတၢ်န့ၣ်ဘၣ်လၢကလံၤလီၤ, တၢ်ကၠိန့ၣ်တနဲၣ်ထီၣ်ဘၣ်လၢ အနၢ်ဒ့ခံနီၢ်က့ဘၣ်နၤဧၢ, နခီဒီးဖဲန့ၣ်တၢ်သီၣ်ဖြဲးဖြဲးဖဲန့ၣ်ခံထံၣ်သၢထံၣ်န့ၣ်, တၢ်လီၤတိၢ်လီၤဆီဘၣ်, ဖါပျဲၢ်ဂၢၤဒီးတၢ် ကွၢ်တၢ်ဃဲဃဲကွၢ်ကွၢ်ကွၢ်ဒီး အတၢ်ဟဲဖျါမးဂီၤ ဂီၤဂီၤ, အမိၤဆိဖါကီၢ်ဝါကွၢ်ဘူးထီၣ်ဘူးထီၣ်, လၢသ့ၣ်ကပၤထံဖဲန့ၣ်တဘူးတယံၤဘၣ်နၤ ဝဲထံၣ်လၢ တၢ်မဲာ်သးချံကပီၤဂီၤဂီၤခံဖျၢၣ်နၤ မနုၤလဲၣ်, မိၤဆိဖါကီၢ်ဝါန့ၣ် ကွၢ်ဒီးယၤခီယၤခီအါ, တၢ်ယီၢ်သ့ၣ်ဒ့သီၣ်ဖြဲးဖြဲးအမျိုးဝဲန့ၣ်, တၢ်တခွ့သီၣ်န့ၣ် လီၤဂာ်လၢ တၢ်ကွ့လံလဲၣ်, ပှၤမိၤဆိဖါကီၢ်ဝါထးအုးဒီးကျိဘၣ်ဃးလၢ အဝဲအတၢ်တအိၣ်လၢအိၣ်ဒီးအသးသမူဘၣ်တကျိာ်န့ၣ်, တဘျီန့ၣ် မိၤဆိဖါကီၢ်ဝါန့ၣ် ကွၢ်ဝဲတၢ်ပ့ၢ် လဲၤဂီၤဂီၤဂီၤ, မိၤဆိဖါကီၢ်ဝါဂီၢ်လီၤကျိန့ၣ်, ဂီၢ်လီၤကျိန့ၣ်, ကွၢ်ဝဲဒၣ် အတၢ်န့ၣ်ဟဲဘူးထီၣ်ဘူးထီၣ် အတၢ်ဟဲကၠီၤန့ၣ်, အတၢ်ဟဲကၠီၤဘူးထီၣ်ဘူးထီၣ်တုၤလၢ သ့ၣ်တခိၣ်လၢအဝဲအိၣ်ဝဲအခီၣ်ထံးန့ၣ် တကဝီၤလီၤဆံကွီၤက့ၤဘၣ်, တဘျီန့ၣ်ကွၢ်ဝဲလၢ သ့ၣ်ကပၤန့ၣ်, အတၢ်မဲာ်ဖျါနၤဧၢ, နတၢ်န့ၣ်မုၢ်ဟါလီၤကဒုကဒုကန့ၣ် လါကပီၤလီၤလံ, အဖါပျဲၢ်ကွၢ်ဝဲအါ တၢ်တမျိုးန့ၣ်နီတဘျီဝဲလဲၣ်, ဘီၣ်သိၣ်ဒီး ဖးပျဲၢ်ဂီၢ်လီၤကျိန့ၣ် ဒွးဝဲအမဲာ်ဂ့ၤအမၢ်ဂ့ၤသ့ၣ်ညါဘၣ်နၤ, ဖျါဒီးပျိၢ်ဟံးတကျါန့ၣ် ယကခးဒံး, ဖးပျဲၢ်ဂီၢ်လီၤကျိခွဲးလီၤကျါ ကျိကျိခးတပိၢ်, ဖးပျဲၢ်ခွဲးလီၤကျါကျါ, ပှၤခွဲးလီၤဖဲန့ၣ်, အကျိန့ၣ်တပိၢ်ဘၣ်နၤဧၢ, ပှၤဖးပျဲၢ်ခွဲးလီၤဝဲကျိတပိၢ်လီၤဒုး, အ့ဟ့ ဘီၣ်သိၣ်တဒု, မၤလၢကျိတၢ်အူတၢ်ပီကျဲ, ဖးပျဲၢ်ထးအုးဒီးဝဲလၢကျိတၢ်အူတၢ်ပီလီၤန့ၣ် ကွၢ်ဝဲဃဲဃဲအါ ဘီၣ်သိၣ်တဒုလီၤဂာ်မၤဒ်သိးလၢ တမ့ၢ်ဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်, အမံၤန့ၣ်, မိၤဆိဖးကီၢ်ဝါဂီၢ်လီၤဝဲကျိတီတီခဲန့ၣ် ကီၢ်ကျၢၢ်ခံဒီးကီၢ်ကျၢၢ်ခံန့ၣ် တၢ်ဖျါဝဲတက့ၢ်ယါန့ၣ် ဖးပျဲၢ်ဂီၢ်လီၤဝဲကျိန့ၣ်, တၢ်တီတီခဲန့ၣ် ကီၢ်ကျၢၢ်ခံ မ့မ့ၢ်လၢန့ၣ်တဒုဒွးဝဲကစီၤတၢ်ဒီး ကမၤဝဲလၢကွဲးဖးဒိၣ်က့ၤ, တၢ်ဂီၢ်လီၤကီၢ်ကျၢၢ်ခံလၢကျိတထံၣ်ဝဲ, မိၤဆိဖးကီၢ်ဝါဆ့ၣ်လီၤလိၤလံအလိၤတထံၣ်န့ၣ်, မိၤဆိဖးကီၢ်ဝါခွဲးထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, နဘျါအံၤန့ၣ်ခုၣ်လံလူဝဲဖဲန့ၣ်ဝါကလၢ်ပၢ်ဒီး, တဘျီန့ၣ်ဘၣ်ဃးလၢသ့ၣ်ခီၣ်ထံးဖဲန့ၣ်တဲတသ့လၢၤဘၣ်, နပဘီၣ်သိၣ်တဒုန့ၣ် ပှဲၤပှၤကီၢ်ပာ်သူဂဲၤပျဲတထံၣ်န့ၣ်, နဝ့ၢ်ကီၢ်ပာ်သူငွဲၤလိာ်ဖဲန့ၣ်ချုးမးခံထံၣ်န့ၣ် နအံၣ်ဆ့ဆိအံၣ်ယူထုကဝီၤထးအုးဒၣ်န့ၣ်ပှၤ, အံၣ်တပျဲဒၣ်ဖဲန့ၣ်တဘျီဖိလၢ ပာ်အိၣ်ဒီးမးဖဲန့ၣ်ထါ, မိၤဆိဖးကီၢ်ဝါကွၢ်လီၤ, မၤသးယါလီၤ, တဘျီညါန့ၣ်နဒွးဘၣ်ဝဲ, ပှၤတုၤလၢဘီၣ်သိၣ်တဒုန့ၣ် ပာ်အိၣ်ဒီးထံၣ်ဃီန့ၣ် နလၢဖုသးပှၢ်နမဲာ်ညါန့ၣ်, လၢဟံၣ်အဃီန့ၣ်သု, လၢမဲာ်ညါန့ၣ် နဘီၣ်သိၣ်တၢ်ဂီၤဖိန့ၣ်လီၤတဲာ်မးကျါကျါ, ကဲဖဲန့ၣ်ခ့ကုၢ်, ဖုသးပှၢ်နပာ်ကိးညါမး, ပှၤတဘျုးထံဂီၤမးက့ၤလီၤ, တၢ်န့ၣ်ဘၣ်ဒိလၢကစၢ်နပှၤဖးပျဲၢ်န့ၣ် ပှၤမိၢ်ထံမၤသးတဘျီဖိန့ၣ် နပှၤဖိတဂၤအံၤ, ဖဲလဲၣ်နၤ, ဖးပျဲၢ်ဝံထီၣ်ဝဲထၢၣ်ဖျၢၣ် မၤထီၣ်ဝဲမိၢ်ကျိဆၢၣ်တဆၢၣ်, န့ၢ်ထီၣ်ဝဲဘီဘိတဘိ, ဖးပျဲၢ်တၢ်ခီဝဲလၢဟီၣ်ခိၣ်တကၠိ, တဘျီန့ၣ် ဖးပျဲၢ်လီၤဝဲလၢကစၢ်နၤဧၢ, ပှၤလီၤဝဲလၢကစၢ်န့ၣ်, နတၢ်ဒုးတၢ်ဖးဆံးညါ, တၢ်မ့ၢ်သးဘၣ်ဃးလၢဖုသးပှၢ်န့ၣ် ပှၤဒ်သိးလၢတၢ်ကသွံကဖးသ့ၣ်ဒုး နပှၤဖးန့ၢ်တဂၤက့ၤ, လွဲညါမးဖျါ, ဖျါ, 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 ဖျါန့ၣ် လွဲ, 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 လွဲ မ့ၢ်တဲလၢဖုန့ၣ်ပှၤ, ကဘၣ်လၢဖးဖီမုၢ်ဖဲန့ၣ် လဲၤဝဲတုၤသဝး လဲၤတုၤလၢမိၤဆိဖးကီၢ်ဝါသ့ၣ်ခီၣ်ထံးန့ၣ်, လွဲဝဲတုၤလၢပှၤသ့ၣ်ခီၣ်ထံးန့ၣ် ဆံးယံာ်ဆံးမီၢ်လဲၣ် မိၤဆိဖးကီၢ်ဝါသ့ၣ်ညါဘၣ်, မိၤဆိဖးကီၢ်ဝါန့ၣ်မံဃၢၤ, ဃၢၤ ဖုသးပှၢ်ဒုးကွၢ်ဒီး, နကဟဲတုၤလၢပှၤသ့ၣ်ခီၣ်ထံး, ပှၤဒုး တမံၤဂ့ၤတမံၤဂ့ၤ တၢ်လၢပိာ်ခွါအံၤန့ၣ်န့ၣ်, မ့ၢ်ပာ်လီၤသးလၢပှၤဘူၣ်ပှၤမၢၤဒုး, တလိၣ်ဘၣ်မၤလၢပှၤသဒံလီၤတိၢ်ဃာ်ဘၣ်, လၢ နာ်လီၤသးဘူၣ် တဘျီန့ၣ် ဖးပျဲၢ်လၢသ့ၣ်ခီၣ်ထံးန့ၣ်, ကိးကၠိတနၤဧၢ, ဖုလံၤ, ဖုလံၤ မိၤဆိဖးကီၢ်ဝါန့ၣ် ပဖးမးဆၢပုဂၢၢ်ထၢၣ်တဆံမးခိၣ်ဖး, မတၤဒုးကိးဖုလံၤဂၤလဲၣ်, နကွၢ်လီၤဝဲလၢသ့ၣ်ခီၣ်ထံးန့ၣ်, အထံၣ်လၢပှၤသးပှၢ်ဂၤန့ၣ် တၢ်ဖၢမီၢ်ကျိန့ၣ်ခိၣ်လဲၤဂီၤ, ဖးပျဲၢ်ကိး, ဝဲဖုလံၤ, ဟဲက့ၤလီၤလၢသ့ၣ်ခီၣ်ထံးလၢထံး ဖုဒဲး, ပှၤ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  နယၤထံၣ်ပသံဖုဒုး, တဘျုးထံပာ်အၢနီၤမၤလၢအဂီၢ်က့ၤလီၤ နာ်က့ၤတၢ်တကဲတမှဲလီၤ ဖုဒဲး, ဟဲက့ၤလီၤလၢသ့ၣ်ခီၣ်ထံးလၢထံး, မိၤဆိဖးကီၢ်ဝါကွၢ်လီၤဝဲ, နမ့ၢ်ပှၤသးပှၢ်ဂၤဒုး တမ့ၢ်ပှၤလၢအဂ့ၤအဝါဘၣ်, ကဘၣ်မ့ၢ်ထီၣ်ပှၤလၢအဝံအနါယုၢ်အပျဲၢ်တကၠိကၠိ, မိၤဆိဖးကီၢ်ဝါသဲဘၣ်, ဖးပျဲၢ်ထးအုးထီၣ်ဝဲ, အကျိလၢအတၢ်အိၣ်ဒီးအသးသမူကျိာ်န့ၣ်, ဖးပျဲၢ်ဂီၢ်လီၤဖုသးပှၢ်န့ၣ် ခွဲးလီၤဝဲကျါ နခးဝဲကျါကျါ, ခးဝဲန့ၣ်ခံထံၣ်သၢထံၣ်အတၢ်တပိၢ်မးနီၤ, ပှၤဖုသးပှၢ်န့ၣ် ဆဲးကတြၢ်ဒီးသးတလီၤဆီဒီးပှၤတ့ၢ်လၢဝ့ဘၣ်, လဲၤဖုလံၤ, ဟဲက့ၤလီၤတၢ်တၢၣ်ပီၣ်တၢၣ်ပီတဲသကိးတၢ်လၢသ့ၣ်ခီၣ်ထံးလၢတစဲးဝဲပဝဲဖုဒဲး, ဝဲဘၣ်သးမၤလၢမဲာ်သကိးကိးမဲာ်, နမၤလၢသ့ၣ်ခံနကျိဖိဝၣ်ဖိတၢ်လၢဖုန့ၣ်, နဘၣ်ဃးလၢနကျိဖိဝၣ်ဖိတရၢန့ၣ် နခွဲးနဘျါအံၤတကဲဘၣ်ဒီးတၢ်ဖုကံ, မ့မ့ၢ်လၢဖုဒိၣ်ဖုတဂၤန့ၣ်ဒုး, ဘျါအံၤကကဲ, ဘၣ်မ့ၢ်သးလၢဖုဒုးတကဲတဝၢ်ဘၣ်နီၤ, မိၤဆိဖးကီၢ်ဝါကနၣ်ထံ နဘၣ်ဒီး ပှၤသးပှၢ်တဂၤအံၤ ကဘၣ်သ့ၣ်ညါလီၤသးဒီး ပှၤလၢတဝီပူၤတဂၤန့ၣ်သု, တမံၤဂ့ၤတမံၤဂ့ၤ သ့ၣ်ညါဂ့ၤ သ့ၣ်ညါဂ့ၤဘၣ်ဒီးပှၤအံၤတမ့ၢ်လၢဟဲဂ့ၤဟဲဝါဘၣ်. တဘျီန့ၣ် မိၤဆိဖးကီၢ်ဝါတဲအီၤ ပှၤတၢ်တီဖုဧၢ, အအံၤတမံၤဂ့ၤတမံၤဂ့ၤ နၤဒီးယၤပတသ့ၣ်ညါသ့ၣ်ခီလီၤပသးဘၣ်, တၢ်ဘၣ်ထွဲလိာ်သးတအိၣ်ဘၣ်, တၢ်ဂ့ၢ်တၢ်ကျိၤတအိၣ်ဘၣ်, က့ၤက့ၤအီၤလၢနလီၢ်နကျဲန့ၣ် တဘၣ်ဟဲတၢ်လိာ်သးဒီးယၤတဂ့ၤ. ဖုသးပှၢ်ကွၢ်ဒီး တၢ်တီဖုလံၤ, နၤအံၤနဖျဲသ့အူသ့ပှၢ်နဖျဲနံၣ်ဆ့နၤ, ဟဲက့ၤလီၤဖုဆံး, နတဟဲက့ၤလီၤဘၣ်ဖုကူၣ်ကၢ်နသ့. မိၤဆိဖါကိးဝါကွၢ်လီၤဝဲအ့ၣ်, နဖုသးပှၢ်, တဘျီန့ၣ်ဖါပျဲၢ်တကျီလီၤက့ၤဘျါအံၤန့ၣ်, တၢ်အံၤလီၤဝဲဘျါအံၤလၢအသီန့ၣ်, ပှၤတဂၤန့ၣ်ဟးန့ၣ်တၢ်အိၣ်လၢအိၣ်ပှဲၤက့ၤလီၤ. နဖါပျဲၢ်တၢ်အံၤလီၤက့ၤဝဲဘျါအံၤလၢအသီဃဲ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 ဝံၤ, တၢ်တဲအီၤဖု, အအံၤဒုးနတၢ်လီၤမၤနသးလၢယၤနကဒိးလီၤသးနပှၤတထံၣ်ဧါ, တထံၣ်ဒုးမ့ၢ်ပိာ်ပိာ်, မ့ၢ်တပိာ်ဘၣ်ဒုး ယကက့ၤလီၤလၢသ့ၣ်ခီထံလီၤ. ဖုသးပှၢ်အိးလီၤသးလၢခွါ ခါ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 တခီဖုလံ, မိၤဆိဖါကိးဝါန့ၣ်, နပၢလီၤဝဲလိာ်ချံတဖျၢၣ်န့ၣ်, တၢ်တဲဝဲအဝဲပၢလီၤဝဲဒၣ်လၢ လိာ်ချံက့ညါန့ၣ် အဝဲထးဒီးဝဲပကၠီၤသ့ၣ် ကယဲၢ်မ့ၢ်တၢ်ဂ့ၤတၢ်ဝါအိၣ်လၢကိာ်ဘိလိၤမ့ၢ်ထီမ့ၢ်တီၢ်မတၤလဲၣ်မတၤလီၤသ့ၣ်ညါဘၣ်, ပကၠီၤပှဲၤဘိလဲၣ်, ဖါပျဲၢ်ဘၣ်အံးထီၣ်ဝဲလၢကျိပျီခိၣ်ထီန့ၣ်, ဖါပျဲၢ်ဘံလီၤဝဲလၢကျိပျီခိၣ်ထီဝံၤန့ၣ်, နပှၤမၤထီၣ်ဝဲကသူသွံကဖးဖး ပမၤဆူၣ်ထီၣ်ဝဲအသးသမူန့ၣ် ခွံစး ဖးန့ၣ်, ဖါပျဲၢ်ဂီၢ်လီၤဃီၤဝဲကျိလိၤလိၤဒီး ဖုသးပှၢ်တဂၤန့ၣ် သးနါပှၢ်ဒီးသးနါပှၢ်န့ၣ်, နဆ့ၣ်ဝဲန့ၣ်, လိၤလံဧါ, လၢန့ၣ်ဂီၢ်အီၣ်လီၤသးနါပှၢ်, လၢလိၤတထံၣ်န့ၣ် ဖါကိးဝါခိးဝဲလီၤတထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, နပဖုသးပှၢ်လၢသ့ၣ်ခီၣ်ထံးန့ၣ် ပာ်ကိးဖးကိးပာ်သးအိၣ်တုၤဝဲလၢကလုၢ်ပှၢ်သံဖဲန့ၣ်တထံၣ်န့ၣ်, ကလုၢ်န့ၣ်သီၣ်လီၤကလၢာ်ဝဲလၢပှၢ်ပူၤန့ၣ် ဝ့ၢ်အိးထီခိၣ်ရံလီၤ ပမ့ၢ်န့ၣ်ဘၣ်အိၣ်, ဝ့ၢ်ငွဲၣ်လူၤတဲာ်တဲာ်ခီလံ, မိၤဆိဖါကိးဝါကွၢ်လီၤနဒွးဘၣ် တၢ်လၢယၤအံၤ, တၢ်လၢခူကစၢ်ကီၢ်ကစၢ်ဒၣ်လဲာ်တတၢ်ယၤဒီး, လၢနၤနကတၢ်မၤလၢယၤဒီး အီၣ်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 , မွၤ, ဖါပျဲၢ်ငွဲၣ်လူၤငွဲၣ်လူၤတဘျီဒီးဘှံးမးဖဲန့ၣ်, နမၤသးယါလီၤ, နဒွးဘၣ်ဝဲန့ၣ်, နတပ့ၢ်ပိာ်ဃဲဃီၣ်ကၠီၤပၤ, ကၠီၤပၤဃီၤလီၤဒၣ်ဝဲအသးလီၤ, ဖါပျဲၢ်န့ၢ်က့ၤပကၠီၣ်တၢ်ဂ့ၤတၢ်ဝါလံဒီးကိာ်ဘိလိၤဃဲး, တကနၣ်ဃုာ်ဘၣ်အိၣ်ဝဲတုၤမုၢ်ဝါန့ၣ်, တၢ်အုးလၢမုၢ်ဝါဖါပျဲၢ်ဟဲက့ၤလီၤကွၢ် အဖုသးပှၢ်န့ၣ် သးနါပှၢ်န့ၣ် လီၤလဲၤခွါတၢ်တဲဝဲ, ပှၤ နမ့ၢ်အထၢၣ်ဖိမိၢ်ဖိန့ၣ်, မိၤဆိဖါကိးဝါကွၢ်ဝဲတၢ်ဂ့ၤတၢ်ဝါတဒုမံၤယါ, တၢ်ဂ့ၤတၢ်ဝါကျၢၤကျၢၤဘၣ် ဖါပျဲၢ်ခီၣ်လီၤဂ့ၤ ဃဲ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 န့ၣ် ဖုသးပှၢ်န့ၣ်, မၤဂ့ၤမၤဝါဒွဲၣ်ဒီးဘၣ်, တၢ်အိၣ်ရံလၢဖဲန့ၣ် တပီၢ်ကျါဖဲန့ၣ် ကိၢ်လူၤကိၢ်လူၤ, မ့ၢ်သံဘီၣ်သိၣ်ထံဘီၣ်သိၣ်အီၤ, တၢ်ဖိတၢ်လံၤထံတၢ်ဖိတၢ်လံၤအီၣ်ဒၣ်ဝဲ, ဖါကိးဝါတဃုခးအီၤဒီး, တဘျီန့ၣ် နဝံဒီးက့ၤဝဲကျိဖိဝၣ်ဖိန့ၣ်ဒွးဒီး, မ့မ့ၢ်လၢတၢ်လီၢ်တၢ်ကျဲဝဲဒီး ယတဃုအီၣ်ဃးအီၤလၢညီတၢ်ဘၣ်, ယကက့ၤခးအီၣ်တၢ်ဘူးလၢယတဝီက့ၤမၤလၢထိၣ်ဂံၢ်ဆီမံၤဘၣ်လဲၣ်. ပှၤနတဘျီန့ၣ် နတၢ်တဲဝဲမိၤဆိဖါကိးဝါန့ၣ်, နတုၤလၢအဝဲထိၣ်ထီၣ်က့ၤလၢပှၢ်တဘ့ၣ်န့ၣ်အပူၤန့ၣ်, တၢ်ဟဲက့ၤဝဲလၢအဒူသဝီ တၢ်ဟဲက့ၤထီၣ်က့ၤဝဲတၢ်လူၢ်ပျိၢ်ခိၣ်န့ၣ် ဟဲက့ၤဃုအီၣ်ဃးအီၣ်က့ၤဒၣ်ထိၣ်ဖိလံၣ်ဖိလံၣ်လူၢ်နိဃဲ, ယုၢ်ဖိဃဲဖိ, တကးဒံးဘၣ်န့ၣ်, ဟဲက့ၤခးအီၣ်ဝဲတၢ်အုးတၢ်တြီၢ် ထိၣ်ဂံၢ်ဆီမံၤန့ၣ်, ပှၤဟဲက့ၤခးဝဲန့ၣ် တၢ်တဲဝဲထဲးဝဲအဆူၣ်ဒုး, နလီၤတဃါက့ၤလီၤ. အမၤန့ၢ်ဝဲဒၣ်, ကုလၢဝဲဝံဝဲလၢဟဲက့ၤဝံဝဲဟုသးန့ၣ်, ပှၤတၢ်ဖံးတၢ်ညၣ်ဒ်သိးလၢ ထိၣ်မံညၣ်ဆီမံညၣ်ဒုး, ဖးန့ၢ်ဝဲန့ၣ်, ကရ့ထီၣ်ဝဲဖဲန့ၣ်ပှဲၤထး, ဒီးဟဲက့ၤဝဲတၢ်န့ၣ်, နတုၤလၢအဒူသဝီနၤ, တုၤလၢဟဲက့ၤဝဲတုၤလၢအဒူသဝီန့ၣ် ပှၤဒူဖိသဝီဖိန့ၣ် ပှၤလဲၤဝဲဖိအဒၢးဒီဖှဲး ဒီးတဘျီန့ၣ်ဒီး, မိၤဆိဖါကိးဝါန့ၣ်တဲ, မုၢ်ဂၤသ့ၣ်ဖါတံၢ်သ့ၣ်ဧၢ, အဒ်ယလဲၤဃုအီၣ်ဃးအီၣ်တၢ်တၢ်တဘျီညါဒ်ဒ်သိးလၢဆၣ်ဖိကီၢ်ဖိလၢအဒိၣ်ဒုးဝံသးစူၤလီၤ ယတန့ၢ်အီၤဘၣ်, ယန့ၢ်အီၤဒၣ်လံာ်လူၢ်နိဃဲယုၢ်ဖိဃဲဖိ, ဒီးန့ၢ်အီၤဒၣ်ထိၣ်ဂံၢ်ဆီမံၤလီၤ. ပှၤဒူဖိပှၤသဝီဖိန့ၣ် တၢ်တဲအီၤဖိဒိၣ်, မတၤတဂၤဟးတဲပျးနၤတၢ်ကါန့ၣ်တဂၤလဲၣ်, ပှၤဟးဃုအီၣ်ဃးအီၣ်တၢ်လၢခူပူၤပှၢ်ပူၤဒီး ပှၤကန့ၢ်အီၤကီတဘျီဘျီ ပှၤကတန့ၢ်အီၤဘၣ်ကီတဘျီဘျီယ နမၤထဲန့ၣ်ကန့ၢ်လဲၤလဲၤတဘျီဒုး, ဆၣ်ဖိကီၢ်ဖိလီၤတူာ်လၢၤဘၣ်ယၤ, မၤလၢထိၣ်ဂံၢ်ညါဆီဂံၢ်ညါတကပၢၤ မၤလံ. ပှၤဟဲတလဲၤဝဲဒီးဘုဘ့ၣ်ဟုသးဒီးတၢ်အီၣ်တၢ်အီန့ၣ် နတဘျီန့ၣ်န့ၣ်, တုၤလၢပှၤက့ၤလီၤစှၤပှၤက့ၤလၢာ်, မိၤဆိဖါကိးဝါန့ၣ်, နပှၤဒ်သိးလၢတၢ်တၢ်ဖံးတၢ်ညၣ်ဒ်အိၣ်ဒီးတံၤဒီဒူၣ်ညါ ဒ်သိးလၢထိၣ်မံညၣ်ဃ့ဆီမံညၣ်ဃ့န့ၣ် တၢ်ဟဲက့ၤကြဲးဝဲပှၢ်ဖးန့ၢ်က့ၤ, တဘျီန့ၣ် အဝဲလဲၤဒုးအီၣ်ဝဲဒၣ်မုၢ်ဂၤဖါတံၢ်ဖဲန့ၣ်ခံဂၤန့ၣ်ဆ့, လဲၤဒုးအီၣ်ဝဲဒ်နီၤ ပှၤခံကပၢၤသၢကပၢၤဂီၢ်ဒုး, အီၣ်ဝဲကူလီၤ. တဘျီန့ၣ် မိၤဆိဖါကိးဝါန့ၣ် ဟဲက့ၤအိၣ်ဒီးလၢအဒူအသဝီအဟံၣ်အဃီန့ၣ်, တနံၤဝံၤတနံၤ, တသီဝံၤတသီ ဟဲက့ၤအိၣ်ဝဲထီၣ်ဘးဖဲန့ၣ်တနွံဘျဲၣ်ဘျဲၣ်န့ၣ်, ဖါပျဲၢ်န့ၣ်ကစၢ်တၢ်ကၢၣ်ထီၣ်အသးနၤဧၢ, အတၢ်ကၢၣ်ထီၣ်အသးန့ၣ်, ကဘၣ်တိၢ်အါထီၣ်ဘျါအ့ၣ်ဧၢ, တၢ်အိၣ်မူအံၤ ကဲအီၤမိၤဆိဒု ကဘၣ်တိၢ်ဘျါအ့ၣ်, ဖးပျဲၢ်အီၤဝံထီၣ်ဝဲမ့ၢ်ဃဲၣ်မ့ၢ်ကျၢ်မ့ၢ်တၢ်ဖိတၢ်လံၤသ့ၣ်ညါဘၣ်ဒၣ် မၤထီၣ်ဝဲဒီးဃၢ်ဖးဒိၣ်တဃၢ်န့ၣ်, ဖးပျဲၢ်လွဲၢ်လၢလ့ဖးဒိၣ်လၢတဝီခံလီၤန့ၣ်, တၢ်တဲဝဲလၢတဝီခံလီၤန့ၣ် အိၣ်ကဒီးဒီးလ့ပှၢ်သံဖဲန့ၣ်တလ့က့ၤ, ဖးပျဲၢ်လွဲၢ် လွဲၢ်လွဲၢ်တုၤလီၤလၢတဝီခံလီၤန့ၣ်, အလဲၤဝဲလၢလ့ပူၤန့ၣ် တၢ်လဲၤမၤန့ၢ်ဝဲဘျါအ့ၣ်ဃဲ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  ပှၢ်လဲၤမၤန့ၢ်ဝဲဝံၤန့ၣ်, ဟဲက့ၤဝဲတၢ်အုးလၢအဟံၣ်အဃီဘျီန့ၣ် ပှၢ်လဲၤကျီန့ၢ်ဝဲဒၣ် ဒ်သိးလၢသွၣ်သ့ၣ်န့ၣ်, အနၢ်ဝဲပှၢ်ကအုးဝဲသွၣ်န့ၣ် ကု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 ဝဲသွၣ်န့ၣ် ပှၢ်ဖးပျဲၢ်ဖီဖီပှဲၤပှဲၤဝဲတပျ့ၤ, တပျ့ၤတပျ့ၤဝဲန့ၣ် လိဃ့လိဃ့ဝံၤန့ၣ် ပှၢ်တိၢ်ကမူၤဝဲ, တိၢ်ဝဲန့ၣ်ဒွဲၣ်ကီးဝဲအါ, နၢ်တုၤလၢကဲန့ၣ် ပှၢ်မူနီၢ်တဘျီန့ၣ် နၢ်ထံဆးလံတဘျီညါဒုး, အကစၢ်န့ၣ်တၢ်ဘျါအ့ၣ်ဒုးနကွၢ်ဘူၣ်ဝဲလဲၣ် မ့ၢ်ခးဝဲဒ်ထီၣ်ဘးတနံၣ်ခံနံၣ်ညါ, ကစၢ်မ့ၢ်ခးဝဲတဂၤန့ၣ် ပှၤတဂၤန့ၣ် ပှၤခးဘျါအ့ၣ်ဖးန့ၢ်ယလီၤ, ဘၣ်တဘျီဘျီမ့ၢ်တၢ်အိၣ်ဒီးတၢ်ဒူတၢ်ကိၢ်န့ၣ် ဖးပျဲၢ်ပှၤတၢ်အံၤလီၤဝဲတုၤလၢကျိပျီခၢၣ်သးန့ၣ်, အဃိန့ၣ်အဝဲတီၢ်ဘျါအ့ၣ်တဘျီတဘျီဒုး နအါယၤသံယလီၤ, တဘျီန့ၣ် နဒီးတၢ်တဲကဒီးဝဲလၢ တဝီတဖျၢၣ် လၢမိၤဆိဖးကီၢ်ဝါလဲၤမၤစၢၤဘၣ်သုသ့ၣ်လၢအိၣ်ဒီးဖုသးပှၢ်လၢအယုၢ်အပျဲၢ်န့ၣ် မိၤဆိအိၣ်ဖဲန့ၣ်သၢဂၤ, မိၤဆိသၢဂၤန့ၣ် တမ့ၢ်ကဒီးအယံၤယီၤဘၣ်တဲဝဲ, မိၤဆိသၢဂၤလၢ ဟဲတိၢ်နီၣ်ကီၢ်ဝဲသးဒီးမိၤဆိဖးကီၢ်ဝါန့ၣ်, ပှၤတဘျီန့ၣ်တၢ်တဲဝဲမိၤဆိသၢဂၤန့ၣ် အသုသ့ၣ်န့ၣ်န့ၣ် ပှၤဒ်သိးလၢဟးဃုအီၣ်ဃးအီၣ်တၢ်န့ၣ်ဟးက့ၤ ပှၤသၢဂၤန့ၣ် တၢ်ပှၤမိၤဆိကဲး, ဘၣ်ဆၣ်သနာ်က့ဒ်မိၤဆိမုၢ်ဆ့ၣ်မုၢ်ဂီၤလီၤ. အဃုအီၣ်ဃးအီၣ်တၢ်န့ၣ် တၢ်ဟူဘၣ်ပျီၢ်ဘၣ်, တၢ်ဟူဘၣ်ပျီၢ်ဘၣ်လၢ အသုသ့ၣ်အတဝီလၢဘၣ်တကပၤန့ၣ်, ဘၣ်လဲၤဘၣ်ဝဲတနံၤမုၢ်ကျဲန့ၣ်, တနံၤမုၢ်ကျဲထီၣ်ဘးလၢတသီညါ တၢ်တဲဝဲတၢ်န့ၣ်တၢ်ကျဲတမုၢ်ကျဲတအိၣ်က့ဘၣ် တၢ်န့ၣ်ခူပူၤပှၢ်ပူၤကန့ၣ်, အဃိန့ၣ်ဒီး အကွၢ်ဝဲအါ, နတၢ်ဟူဘၣ်ပျီၢ်ဘၣ်လၢ ပှၤဒူပှၤတဝီလၢလာ်တဖျၢၣ်နာ်က့အတၢ်တဲနၢၤက့န့ၣ်, တၢ်ပှၢ်အိၣ်ဖဲန့ၣ်တဘ့ၣ်တၢ်တဲဝဲ, ပှၢ်တဘ့ၣ်န့ၣ်န့ၣ် တမ့ၢ်လၢလဲၣ်ထဲန့ၣ်ညါဘၣ် ဘၣ်ဆၣ်သနာ်က့န့ၣ် ပှၢ်တဘ့ၣ်န့ၣ် အကဟုအသးဒီးပှၢ်ဂၤအါ, အဃိန့ၣ် ပှၢ်တဘ့ၣ်န့ၣ် တဲဝဲအိၣ်ဒီးအကစၢ်ဖဲန့ၣ် ပှၢ်ကစူၤပှၢ်ကစၢ်ဖဲန့ၣ်တရၢန့ၣ် အၢသံလီၤနၤဧၢ, နပှၤဒူဖိပှၤတဝီဖိ, ပှၤတဂၤဂ့ၤတဂၤဂ့ၤလၢမ့ၢ်လဲၤဃုအီၣ်ဃးအီၣ်တၢ်ဖဲန့ၣ်, မ့ၢ်ပှၤမုၢ်လံၤမုၢ်ပှၢ်လဲၤဃုအီၣ်ဘီၣ်လဲၤဃုအီၣ်တၢ်ဒီတၢ်လၢ်သ့ၣ်ညါဘၣ်နၤ, လီၤမၢ်လၢာ်ကျါ, ပှၤဟဲက့ၤဘၣ်နီတဂၤလၢၤဘၣ် ပှၤဒူဖိတဝီဖိနာ်က့တၢ်တဲဝဲ, တၢ်ကတၢၢ်ယံၤလီၤနၤဧၢ ပှၤဒူဖိတဝီဖိကတၢၢ်တဘျီန့ၣ် နလဲၤဟူတသးဘၣ်လၢမိၤဆိသၢဂၤဒီးနၢ်ဟူနၤဧၢ, နတၢ်တီဖျဲးခွါ, ပှၤတဲလၢဘၣ်ခီန့ၣ်, ပတဝီလၢလာ်တဖျၢၣ်န့ၣ် တဲဝဲအပှၢ်အိၣ်ဖဲန့ၣ်တဘ့ၣ်ဒီး ပှၤမုၢ်လံၤမုၢ်ပှၢ် ပှၤကူပှၤကညီမ့ၢ်လဲၤဃုအီၣ်ဃးအီၣ်တၢ်လီၤမၢ်, ဒီးပှၢ်ဒီးလၢပျၢၤလၢညါတၢ်တဲအီၤခွါဒီးပလဲၤဘၣ်က့ၤမး အကစူၤအကစၢ်တအိၣ်ဒီး နထီၣ်ထီမးလၢတဘျီညါဒ်လဲၣ်, အသကိးလၢအဝဲတဂၤခံဂၤန့ၣ် တတီတၢ်တီခွါ, နဟးဂီၤသံဆးကျါဒၣ်ကန့ၣ်တဂ့ၤ, တၢ်လၢခူကစၢ်ပှၢ်ကစၢ်တၢ်တရၢန့ၣ်နာ်က့န့ၣ် အဒ်သိးပှၤက့ၤလီၤ, ဝဲဒၣ်န့ၣ် ပအိၣ်တဝီတဖျၢၣ်အံၤနီၤ တၢ်ဒိ, ပအိၣ်အိၣ်အိၣ်အစ့မ့ၢ်တပျ့ၤလၢၤဘၣ်န့ၣ် ပပျ့ၤအီၤလၢတၢ်လီၢ်အဂၤတတီၤက့ၤလီၤ, အသုသ့ၣ်နာ်က့ကန့ၣ်လီၤ တၢ်တဲအီၤခွါ, နဲနနၢ်တပၢၢ်ဟဲ, ဘၣ်ဃးလၢပျုၤလၢခိန့ၣ်, အတၢ်ဂ့ၢ်တရၢန့ၣ်, ဘၣ်စ့ပၠးနတစဲးဖိတၢ်တဲအီၤခွါ, အအံၤန့ၣ် တၢ်တဲအီၤခွါဧၢ, တၢ်လၢပာ်ဝံပာ်ကလၤ, ပာ်သံပာ်ဝံပာ်ကလၤတရၢန့ၣ် အက့ၢ်အိၣ်လၢနတပၤန့ၣ်, နဆိကမိၣ်န့ၣ်အက့ၢ်အိၣ်ဒ်လဲၣ်, အက့ၢ်အိၣ်န့ၣ် ဒ်သိးဝဲပအိၣ်လၢခိလီၤ တၢ်မ့ၢ်သးလီၤဆီလိာ်သးလၢ ပတထံၣ်လိာ်သးဘၣ်, ပတနၢ်ဟူလိာ်သးဘၣ်, ပတူၢ်ဖီၣ်ပခွဲးပတဲပသကိးတၢ်တသ့ဘၣ်, အလီၤဆီဒၣ်ခံပၤလီၤ, အလီၤဆီဒၣ်လၢကန့ၣ်လီၤ. အဃိန့ၣ် ပာ်သူၣ်က့သးပှၢ်တဲဝဲလၢကီၢ်ကဒၢ, ကီၢ်ကဒၢ နတနၢ်ပၢၢ်အီၤ, နညါအိၣ်ထီၣ်နံၣ်ပှဲၤလံဒီး နတနၢ်ပၢၢ်ဒံးတၢ်တဲအီၤခွါ, အဃိန့ၣ်နာ်က့န့ၣ် အသုသ့ၣ်န့ၣ် အိၣ်ဝဲမ့ၢ်တမုာ်ဒီး ပယီၤလီၢ်ပယီၤကျဲက့ၤလီၤ. တၢ်မ့ၢ်သးဒီးဒ်သိးလၢအိၣ်ဒီးအကစူၤအကစၢ်လၢအကၠိကမီၤဆူၣ်တရၢဒုး နနကဘၣ်သ့ၣ်ညါလၢ ပှၤတရၢန့ၣ်န့ၣ် လၢညါဒုးကဲဒံးဝဲပှၤကူပှၤကညီခါဒုး အကဘၣ်မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့. အဃိန့ၣ်တၢ်တဲအီၤခွါဧၢ, တၢ်လၢခူကစၢ်ကီၢ်ကစၢ်န့ၣ် တမ့ၢ်လၢဟဲလိာ်ဒီးဟဲဖးဒီးသးဘၣ်တၢ်တဲအီၤခွါ, ဟဲခီဖျိတၢ်န့ၣ် ဟဲခီဖျိဝဲဒၣ်လၢတၢ်ကသွံကဖး တၢ်တရၢန့ၣ်လီၤ. တၢ်လၢခူကစၢ်ကီၢ်ကစၢ်န့ၣ် ဒ်သိးလၢတၢ်ဝံတၢ်နါသ့ၣ်, ဒ်သိးလၢဘီၣ်သိၣ်ဝံဘီၣ်သိၣ်နါသ့ၣ်န့ၣ် တၢ်တဲအီၤခွါဧၢ, ဟဲခီဖျိကဲထီၣ်ဝဲသးလၢ ဘီၣ်သိၣ်လၢအီၣ်ပှၤကူပှၤကညီအါထီၣ်ဒီးဝံထီၣ်နါထီၣ်အိၣ်က့ၤ. အဃိန့ၣ်န့ၣ် ဘီၣ်သိၣ်လၢကဲဝဲဒၣ်လၢညါန့ၣ် သုသ့ၣ်ကဲပှၤကညီ ဒီးမၤဝဲ နီၢ်ဘီၣ်သိၣ်တၢ်အူတၢ်ပီတၢ်ကသွံကဖးသံလီၤဒ်န့ၣ် အဝံအကလါန့ၣ် ပှၤ နက့ၤက့ၤဝဲကျဲတဘၣ်လၢၤဘၣ် ကဲထီၣ်က့ၤဘီၣ်သိၣ်တၢ်အူတၢ်ပီ, ဒီးတနီၤနီၤန့ၣ် ဆဲးဝဲ, ထ့သးတန့ၢ်ဘၣ် ကဲထီၣ်က့ၤဘီၣ်သိၣ်ဝံဘီၣ်သိၣ် နအိၣ်ဒီဒူၣ်တၢ်တဲအီၤခွါ, နနၢ်တပၢၢ်ဘၣ်တၢ်လၢနထံၣ်အီၤတသ့ဘၣ်န့ၣ်, အဃိန့ၣ် တလိၣ်ဘၣ်ပျံၤဘၣ်ဖုးဘၣ်, ပကွၢ်ပတၢ်အိၣ်သးတဘျီ, ဘၣ်တဘၣ်, တၢ်န့ၣ်ပလဲၤဆှါကွၢ်တသ့လီၤ. အသုသ့ၣ်န့ၣ် တဲလိာ်သးဘၣ်နၤဘၣ်နၤ အဘၣ်လဲၤဆှါလဲၤဆှါယၤ, တဘျီန့ၣ် အိၣ်ဝဲဒၣ်န့ၣ်တနံၤဝံၤတနံၤ တသီဝံၤတသီ အိၣ်ဝဲဒၣ်န့ၣ်ထီၣ်ဘးတယံာ်တမီၢ်န့ၣ် နသုသ့ၣ်န့ၣ် ပှၤကလဲၤလီၤနၤ လဲၤတဲကျၢၤတဝီသးပှၢ် တဝီသးပှၢ်တဲအီၤ တၢ်တဲအီၤဖိဒိၣ်, သုကလဲၤဟးလၢခူပူၤပှၢ်ပူၤလၢန့ၣ် ပှၤတဲဝဲပှၤလီၤမၢ်, ပှၤလဲၤပှၤလီၤမၢ်မ့ၢ်သုနၢ်ပူၤန့ၣ် အတအိၣ်ဘၣ်ဃီ, လဲၤမၤပျုၤတဂ့ၤ, လၢဝဲတဂ့ၤတၢ်တဲအီၤ တမ့ၢ်သုတၢ်လဲၤဘၣ်, သုတရၢန့ၣ်သုတၢ်ဂ့ၤတၢ်ဝါတအိၣ်နီတမံၤမး ဖါတံၢ်ကွၢ်မးသု ထါမတၤအံၣ်စပရ့လီၤမး, သုသ့ၣ်သၢဂၤန့ၣ် အါအါတၢ်တဲအီၤတံၢ် နတဲလီၤခရံာ်ဒံးဆါန့ၣ်တဂ့ၤသု, အိၣ်ဝဲနာ်က့ တတဲလၢတၢ်ဂ့ၤတၢ်ဝါတအိၣ်ဘၣ်ဆၣ်သနာ်က့ ဘှဲသၢဂၤအံၤဖးန့ၢ်လီၤတၢ်တဲအီၤဖါတံၢ်, ပယီၤပတြၢၤလီၤအ့ၣ်ကိးလိာ်, တၢ်တဲအီၤဖါတံၢ်ဧၢ, ကျိသၢကျိာ်အံၤ ဖုဖးဒိၣ်ဟ့ၣ်ပှၤလၢညါနီၣ်ဝဲလၢအီၤ, အဖုဖးဒိၣ်နာ်က့မိၢ်ဆိယံာ်လီၤဒီး ကျိသၢကျိာ်အံၤဒုး ခွဲးထီၣ်တဂ့ၤ ခွဲးထီၣ်ဒုး, ဒ်သိးလၢ မ့ၢ်ဘၣ်ဃးလၢနကျိချံ မုၢ်ဆ့ၣ်မုၢ်ဂီၤဘၣ်ပှၤမ့ၢ်တဒုးဘၣ်လၢအံၤ ကျိချံလၢဘၣ်တၢ်နုာ်အိၣ်တၢ်တဲအီၤ ဖါတံၢ်, တၢ်ဝံတၢ်နါတၢ်တဲပြဲၣ်ပီတဃာ်န့ၣ် တူၢ်ဝဲတန့ၢ်ဘၣ်. မိၢ်ဆိသၢဂၤန့ၣ် ပှၤလၢလံလၢကျိာ်ဒ်နၢ်လီၤသးပူၤ ဖါတံၢ်တဝီသးပှၢ်တဲအီၤ တၢ်တဲအီၤဖိဒိၣ်ဧၢ, မၤဒ်တဂ့ၤ မၤဒ်တဂ့ၤ ခီနီၣ်တတီၤ, ခီတတီၤန့ၣ်ကွၢ်လၢ တၢ်ဟူးတၢ်ပျီၢ်မ့ၢ်ယံာ်ဒီး ယံာ်ဒီး ပှၤတူၢ်တန့ၢ်ခးမ့ၢ်တကဲလၢၤဘၣ်န့ၣ် လဲၤဃ့တၢ်မၤစၢၤလၢမိၢ်ဆိဖးကီၢ်ဝါအအိၣ်န့ၣ်, အသုသ့ၣ်န့ၣ်နီၣ်ဘၣ်လၢမိၢ်ဆိဖးကီၢ်ဝါနၤဧၢ, ဘျီန့ၣ်ဒီး သုသ့ၣ်ကွၢ်လီၤမဲာ်န့ၣ် ခွါ, မ့ၢ်ဒီး ခွံကလး ပသးပ့ၤနီၣ်လၢ အဝဲပတကိးခွါ ဖးကီၢ်ဝါဒီး, နတၢ်န့ၣ်ဖါတံၢ်, ဘၣ်လဲၤကွဲအီၤခဲယၤသၢ, တၢ်တဲအီၤဖိဒိၣ်, ပှၤသုလဲၤမၤစိာ်မၤစဲးဒီးပှၤညီတဂ့ၤ, အအံၤဒီးခိးကွၢ်ကွၢ် ပှၤဂၤတဘ့ၣ်န့ၣ် တၢ်အိၣ်သးတဘျီဖိ တမ့ၢ်လၢဖါတံၢ်တအဲၣ်ဒိးမၢသုလဲၤတမ့ၢ်ဘၣ်, သုမ့ၢ်လဲၤန့ၣ် ပှၤဒူဖိတဝီဖိလၢလာ်နာ်က့ပှၤဒုးဝဲက့ၤလီၤ တုၤလၢပှၤလဲၤလီၤမၢ်တဂၤခံဂၤန့ၣ်, မ့ၢ်ပှၤလဲၤလီၤမၢ်တၢ်မံၤကဲန့ၣ်ဘျီဒီး ပှၤလဲၤန့ၣ်ပှၤသံတၢ်တဲအီၤဖိဒိၣ်, မ့ၢ်တသံဘၣ်ဟဲက့ၤလၢာ်လီၤ. အဃိန့ၣ် တမံၤဂ့ၤတမံၤဂ့ၤဒီး နခီကနၣ်ဖုတစဲးကွဲဖိဒံး, ကနၣ်ဝဲတဝီသးပှၢ်ကလုၢ်ယံၤလီၤ. ဒီးတဘျီန့ၣ် နတၢ်တဲဝဲဒၣ် အသုသ့ၣ်န့ၣ် အိၣ်ခိးဝဲတၢ်ဒီးတၢ်ဟူထီၣ်သါလီၤ နၢ်ဟူဒီးပှၤတဘ့ၣ်န့ၣ် အဂ့ၢ်န့ၣ် တသီခံသီတဘျီ တသီခံသီတဘျီ, ပှၤဒူဖိတဝီဖိလၢအယံၤအယီၤန့ၣ် ပှၤမ့ၢ်လဲၤဃုအီၣ်ဃာ်အီၤတၢ်န့ၣ် ပှၤလီၤမၢ်, ဒ်သိးလၢတဝီဖဲန့ၣ်အသုသ့ၣ်အိၣ်နာ်က့န့ၣ် ပှၤဒူဖိတဝီဖိလဲၤန့ၣ် ပှၤလီၤမၢ်နၤထီၣ်ဘးမ့မ့ၢ်န့ၣ်ခံဂၤသၢဂၤလီၤန့ၣ်န့ၣ် ပှၤတဝီသးပှၢ်န့ၣ် ကိးထံၣ်ဝဲဒၣ်မိၤဆိသၢဂၤန့ၣ်, နတုၤလၢထံၣ်လီၤန့ၣ် ဖိဒိၣ်ဧၢ, အဒုးပှၤဖါတံၢ်ဒုးဘၣ်ဟ့ၣ်လီၤကဒီးသုမူသုဒါ mission, မမၤလၢကီၢ်လီၤဝါကျိာ် mission, အဃိန့ၣ် သုကဘၣ်လဲၤကိးဝဲဒၣ်မိၤဆိဖးကီၢ်ဝါတထံၣ်, အဒုးအတဝီဒုး ဖါတံၢ်ဆိကမိၣ်ဒုးသုကထံၣ်လီၤ. ဘၣ်မနုၤဃိလဲၣ် တၢ်သုလဲၤထီၣ်တၢ်လူၢ်တဲဝဲအအိၣ်လၢန့ၣ်တကပၤဒုး သုလဲၤတခီ သုထံၣ်လီၤ. နတဘျီန့ၣ် အသုသ့ၣ်သၢဂၤန့ၣ် ကၠီထီၣ်ဝဲကျိဖိဝၣ်ဖိန့ၣ် လဲၤလဲၤလဲၤဝဲလၢကျဲခါန့ၣ် ပှၤလဲၤထီၣ်ဃီၤဝဲတၢ်လူၢ်န့ၣ် တဲတသ့လၢၤဘၣ် မ့ၢ်တၢ်ခးဝဲတၢ်အုးတၢ်တြီၢ်လံၤအလူၤ နိၣ်ဃဲယုၢ်ဖိဃဲဖိန့ၣ် တပျ့ၤ တပျ့ၤတပျ့ၤဝဲန့ၣ် ခွါဧၢ ပလဲၤခးဒီးပတကိးဧဲ, ဟဲမၤစၢၤပှၤပှၢ် ဖးန့ၣ်ဒီးခး, အသုသ့ၣ်န့ၣ် လဲၤခးဝဲန့ၣ် ပှၢ်ခးဒီးထဲဆူၣ် ခးဒီးထဲဆူၣ် ပှၢ်တဘ့ၣ်န့ၣ် အိၣ်ထဲန့ၣ် ထိၣ်ဆူၣ်လံာ်ဆူၣ်လဲၤလဲၤလီၤ, ထိၣ်ဆူၣ်လံာ်ဆူၣ်နီၤ, ဟဲကပှၤကနၣ်ဝဲတစဲးဘၣ်, ပကတဲလၢထိၣ်ဆူၣ်လံာ်ဆူၣ် ပှဲၤပှဲၤ, တဘျီန့ၣ် ပှၢ်နသုသ့ၣ်တုၤလၢလဲၤတၢ်အုးဝဲလၢမိၤဆိဖးကီၢ်ဝါဒူတဝီန့ၣ် တထံၣ်ဝဲဟံၣ်ဃီနီတဘျီ, အထံၣ်ဒီးန့ၣ် ဟဲဖိဒိၣ် နပှ့ၤသုတီထုးပသံ သုထိၣ်မံညါဆီမံညါရလးလံ, သုဟဲတလဲအီၤဒီးဘံၣ်ဘ့ၣ်ဟုသး, သုဆါအီၤဃီ, တၢ်တဲပဟဲခးဒုးအီၤပသကိး, နသကိးလၢမတၤတဂၤလီၤ, အီ ဆိကမိၣ်ပကဟဲခး ပကဟဲကၠီၣ်ဒုးအီၤဝဲမိၤဆိဖးကီၢ်ဝါမး, ဟါ, တၢ်တဲအီၤဖိဒိၣ်, မိၤဆိဖးကီၢ်ဝါဒီး နဟဲကၠီၣ်ဒုးအီၤထုးပသံအီၤတၢ်သၢဝံညါ နတၢ်အီၣ်ဝဲလၢာ်ဝဲလဲၣ်, ပှၤန့ၣ်တမ့ၢ်ပှၤပံဒံသီနိဘၣ်, ပှၤအဲၣ်ပှၤဒူဖိတဝီဖိကိးဂၤဒဲးလီၤ ကဲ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 , လ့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  မၤထံမၤထံ, သုလဲၤတလဲဒုးအီၤလၢဟုဘ့ၣ်ဟုသးန့ၣ်, လဲၤထီၣ်ကၠီၣ်န့ၣ်လီၤဒုး ပှၤဟ့ၣ်လီၤဟုဘ့ၣ်ဟုသးဖဲန့ၣ် ပှၤအိၣ်ဘၣ်ဖဲန့ၣ် လွံၢ်တလီၤယဲၢ်တလီၤ လဲၤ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 န့ၣ် ပှၤ လဲၤတလဲဝဲနံၣ်ဖးအါညါက့ၤ, ပှၤ ဟုဘ့ၣ်ဟုသးနကွၢ်ဂ့ၤ, န့ၢ်ဘၣ်ဖဲန့ၣ်တထၢၣ်. တဘျီန့ၣ်တုၤလၢ ပှၤလဲၤတဲန့ၢ်အီၤတုၤလၢဖးကီၤဝါဒီး အဖးကီၤဝါလၢဒၢပူၤန့ၣ် မ့ၢ်မတၤဟဲသိးဝ့လ့ဝ့လ့လဲၣ်, ဖးပျဲၢ်ကွၢ်လီၤ ဟု ဘၣ်ထံၣ်လၢခွါသၢဂၤနၤ, အါ တၢ်တဲအီၤပၢ်, ဟါလၢဂ့ၤခွါ ဟါလၢဂ့ၤခွါ ပၢ်သုပာ်အၢထီၣ်, ဒီးသုဝံၤမနုၤဒ်လီၤ ပိာ်လိၤလိၤပ့လ့ သုပျီစခါတမ့ၢ်ဘၣ်လီၤ. အါ တၢ်တဲအီၤခွါ ပျီစခါဝဲလဲၣ် ဟဲလၢနအိၣ်ဝဲ တၢ်ဂ့ၢ်အရ့ဒိၣ်တဝီသးပှၢ်မၢလီၤ. လဲၤထီၣ်လၢဒၢပူၤန့ၣ်, ကွၢ်ထိၣ်မံၤညါ ဆီမံၤညါဒ် ထိၣ်မံၤဆီမံၤဒ်အိၣ်တၢ်အိၣ်ဒီဒူၣ်, ဟ့ၣ်လီၤဖးကီၤဝါ ဖးကီၤဝါပာ်ဃဲခဲ တဘျီန့ၣ်, တဘျီန့ၣ်သုသ့ၣ်ကၢ်လီၤသးတဲတၢ် တမ့ၢ်ဘၣ်နၤခွါ, အအံၤဒီးမ့ၢ်နချုးနဒါယၤတၢ်တကတီၢ်အံၤ ပတဝီသးပှၢ်ဒ်မၤလီၤကဒီးပှၤဒ်တၢ်ရ့ဒိၣ် တၢ်တဲခွါ, တၢ်ရ့ဒိၣ်မ့ၢ်တအိၣ်ဘၣ်ဝဲရၢ ပတပၢၢ်ထီၣ်ဘၣ် ပတၢ်ဖံးတၢ်မၤအါက့ၤ ဒီးဖးကီၤဝါတဲအီၤဒီးခွါ, တၢ်ရ့ဒိၣ်မနုၤလဲၣ်, ယမၤစၢၤသုမ့ၢ်သ့န့ၣ် ယကမၤစၢၤနသု, ယမၤစၢၤသုမ့ၢ်တသ့ဘၣ်ဒီး ယမၤတသ့ယဘၣ်, တၢ်လၢယၤအံၤန့ၣ် ယတဲလီၤတံၢ်တၢ်တသ့ဘၣ် တၢ်တဲအီၤခွါဧၢ, ပှၤသးပှၢ်တဲဝဲလ့ၣ်လိၤလ့ၣ်လိၤကဟၣ်ဒီး တဘုးဘုးတဖှၣ်လၢၤလၢၤလီၤ. အဃိန့ၣ်ဒီး တဲလီၤတံၢ်တသ့ဘၣ်တၢ်အိၣ်မူပူၤန့ၣ်, တၢ်လၢတၢ်မၤန့ၣ် ပတတဲဆၢဘၣ်, ပမၤမ့ၢ်ဝံၤမး ပတဲက့ၤလၢခံလီၤ. ကဲခွါ, တဲတထံၣ်, တၢ်ကီတၢ်ခဲအိၣ်မနုၤလဲၣ်. တဘျီန့ၣ် သုသ့ၣ်သၢန့ၣ်တဲဝဲအါခွါ, လၢပတဝီမုၢ်နုာ်ဘၣ်ခီတကပၤန့ၣ်, ပှၤလၢညါဒ်ပှၢ်တရၢန့ၣ်ဒ်ပလဲၤဟးဘၣ်က့ၤ အပူၤကွံာ်စှၤနံၤန့ၣ်, ဆၣ်ဖိကီၢ်ဖိသ့ၣ်တပီၢ်အိၣ်ဘၣ်တၢ်ဘၣ်မနုၤအဃိလဲၣ် အဘူးဒီးလၢပှၤဒူပှၤတဝီ, ဒီးပှၢ်အိၣ်ဖဲန့ၣ်တဘ့ၣ်ပှၢ်ဖိလီၤ. အဆၢန့ၣ်အိၣ်က့ၤ ဒ်သိးထံကျိ, ထံကျိတုၤလၢ အဝဲယီၢ်ဒ့န့ၣ်အိၣ်က့ၤ ဘၣ်တကွဲးကွဲး တတီၤတီၤတုၤလၢခီၣ်လုၢ်ခိၣ် အဆၢအိၣ်လၢထံကျိမးဝါကဝီၤကျီလီၤ ပှၢ်တဘ့ၣ်န့ၣ်, တၢ်လီၢ်ဒီးမုာ်က့ၤ, ဒီးခဲခဲဘျီဒီးတၢ်ဟူထီၣ်သါလီၤက့ၤလၢ အအီၣ်တုၢ်အီၣ်ကလီၢ်ပှၤကညီတၢ်တဲအီၤခွါ, အအိၣ်ဒီးမ့ၢ်တဲဝဲလၢ ပှၤတဝီလၢလာ်န့ၣ် ဟူဘၣ်ပျီၢ်ဘၣ်ပှၤက့ၤ, တဲလၢတၢ်အိၣ်ဒီးခူကစၢ်ဒီးကီၢ်ကစၢ်ဒီးအၢအၢသီသီ နပှၤလဲၤန့ၣ်ပှၤလီၤမၢ်, ပှၤမုၢ်လံၤမုၢ်ပှၢ်လဲၤဃုအီၣ်ဘီၣ်ကျီအီၣ်ဘီၣ်န့ၣ် လီၤမၢ် ပှၤဒူဖိတဝီဖိ ပှၤလဲၤခးအီၣ်ထိၣ်ဖိလံၣ်ဖိလံၣ်လိၤ နိဃဲယုၢ်ဖိဃဲဖိတၢ်အုးတၢ်တြီၢ်န့ၣ်, ပှၤလီၤမၢ် ပှၤလဲၤခးအီၣ်ထိၣ်ဂံၢ်ဆီမံၤ, ပှၤလဲၤခးအီၣ်တၢ်ဟိတၢ်ဃီထီတံၢ်ထီမံၤန့ၣ် ပှၤလီၤမၢ်, အိၣ်ထံန့ၣ် ပှၤလီၤမၢ်လီၤအံၤန့ၣ်, ပကလဲၤလၢညါဒီးပတဝီသးပှၢ်တြီဘၣ် တၢ်မ့ၢ်သးတုၤလၢပပှၤတဝီဖိလီၤမၢ်ခံဂၤလီၤဒီး, တဝီသးပှၢ်မၢပဟဲကိးနၤသဝးတဲအီၤခွါ, အမိၢ်ဆိဖါကီၢ်ဝါကနီၤနၤ နခွါ, တၢ်လၢခူကစၢ်ကီၢ်ကစၢ်တၢ်အၢတၢ်သီကၢ်န့ၣ် မ့ၢ်တဘၣ်မၤဘူၣ်ပှၤဒူဖိပှၤတဝီဖိဘၣ် သုသ့ၣ်န့ၣ်အိၣ်အလီၢ်အကျဲတဘၣ်ဧါ တၢ်တဲအီၤခွါအပျီအ့ၣ်ဒရၢကမၣ်မး, နပာ်ခီမ့ၢ်ယၤလီၤ, တၢ်တဲအီၤခွါ သုသ့ၣ်န့ၣ်ကဘၣ်အိၣ်လၢခူယိာ်ပှၤယိာ်, လၢပှၤလဲၤတတုၤက့ၤတသ့, လၢပှၤလဲၤတဖျိက့ၤတဘၣ်, အကဘၣ်အိၣ်လၢန့ၣ် မၤဝဲလၢဒူပူၤတဝီဃၢၤ မၤလၢခူဘူၣ်ပှၢ်ဘူၣ်လၢပှၤဒူပှၤတဝီ ဒီးတၢ်တဲအီၤခွါ နတဲပှၢ်တဘ့ၣ်န့ၣ် ပှၢ်ဖးဒိၣ်ဖိညါက့ဧါ, တၢ်တဲအီၤခွါ ပှၢ်တဘ့ၣ်န့ၣ် တမ့ၢ်လၢတထဲန့ၣ်ဘၣ် နဟးဝးတနံၤကျဲလဲၣ် တၢ်တဲအီၤခွါ, တၢ်တဘူၣ်ဒီးပတဝီလဲၣ်, ပှၢ်တဘ့ၣ်န့ၣ် နယီၢ်လီၤအလီၢ်ကဝီၤပူၤတုၤတၢ်, နဟးဂီၤတနံၤန့ၣ် နဟးဝးလဲၣ် တၢ်တဲအီၤခွါ, အီ ဒီးခွါ, နတဲပှၢ်တဘ့ၣ်န့ၣ် တဒိၣ်ထဲန့ၣ်နီၤ, ခွါပှၢ်တဘ့ၣ်န့ၣ် တဒိၣ်ထဲန့ၣ်ဘၣ် ဘၣ်ဆၣ်သနာ်က့န့ၣ် အိၣ်ဒၣ်လၢသ့ၣ်အါဝးအါ, တကးဒံးဘၣ်န့ၣ် သ့ၣ်တခိၣ်တခိၣ်န့ၣ် ဖးဒိၣ်ကံ လီၤကဟုလီၤကညီဘၣ်, အိၣ်ဒၣ်ကန့ၣ်လီၤ. တဘျီန့ၣ် မိၢ်ဆိဖါကီၢ်ဝါတဲကဲခွါ, မ့ၢ်ကဲန့ၣ် သုဘၣ်မံအီၤကိးယၤတသီအသၢခဲ, ခဲခဲဒုးက့ၤစဲၤခံလံနီၤ မၤလၢခဲဂီၤဝံၤလီၤ. တဲလီၤသးဘၣ်နၤဘၣ်နၤန့ၣ် မိၢ်ဆိဖါကီၢ်ဝါန့ၣ် လဲၤတဲကျၢၤကဒီးဝဲမုၢ်ဂၤဖါတံၢ်ဖဲန့ၣ်ခံဂၤန့ၣ် လၢကဘၣ်ကွၢ်န့ၢ်ဝဲထိၣ်ဖိဆီဖိ, ခွဲးသိၣ်ခွဲးပျီန့ၢ်အဟံၣ်ဖိဃီဖိ လဲၤကၠီၣ်ဒီးဝဲ ထိၣ်ဂံၢ်ဆီမံၤညၣ်လၢ အသကိးသၢဂၤန့ၣ် ဟဲကၠီၣ်ဒုးအီၤန့ၣ်, တၢ်လၢမိၢ်ဆိဖါကီၢ်ဝါန့ၣ် အဝဲန့ၣ်လီၤဆီ ရ့ဝဲညီသ့ကိးဂၤဒဲးလီၤ. အတၢ်ဒူၣ်တၢ်ဆၢတအိၣ်ဘၣ်, ပှၤနီၢ်ဆံးဂ့ၤ, ပှၤနီၢ်ဒိၣ်ဂ့ၤ, ပှၤသူၣ်ခ့ဂ့ၤ, ပှၤသးပှၢ်ဂ့ၤန့ၣ်, အဝဲတၢ်လၢဖါကီၢ်ဝါန့ၣ် အမုာ်မးမးလီၤ. ဒ်သိးလၢကသူၣ်ဒိၣ်သးဖျိးသးဒ်တအိၣ်ကကြီဘၣ်. အဝဲန့ၣ်အါလၢမဲာ်န့ၣ် ပှဲၤဒီးတၢ်နုာ်မူလၢအဃိန့ၣ် ပှၤဒူဖိတဝီဖိလၢဒူဖိတဝီဖိန့ၣ်, အါလၢပှၤအဲၣ်ဘၣ်အီၤကိးဂၤက့ၤလီၤ. နတဘျီန့ၣ် မိၢ်ဆိဖါကီၢ်ဝါန့ၣ် အဖါပျဲၢ်န့ၣ်ထးအုးထီၣ်ဝဲဘၣ်ဃးလၢအဘျါအံၤနၤဧၢ, ဖါပျဲၢ်ထးအုးထီၣ်ညါဘျါအံၤန့ၣ်လၢဒီးခါဖိဖဲန့ၣ် တဖျၢၣ်န့ၣ်ပူၤန့ၣ်ထုးထီၣ်မးတတဲ, တတဲတတဲ, ဝ့ခွါ, ပနမၤတၢ်တရၢန့ၣ်ဘျါအံၤဧါယၢ, တၢ်တဲအီၤခွါ, ဘျါအံၤ, ပဒီးခွါ နကလဲၤတၢ်ဒီးတဘျီဒီးနမၤထုးပသံနဘျါအံၤ တဲနတၢ်န့ၣ်ဖးဒိၣ်ကံမ့ၢ်တၢ်တဲအီၤခွါ ခွါ, ဘျါအ့ၣ်ဝဲအံၤတမ့ၢ်လၢတၢ်ဂုၤတၢ်ဂၤအဂီၢ်ဘၣ်, ပှၢ်တဘ့ၣ်န့ၣ်အဂီၢ်လီၤ. ယကလဲၤဒိဝဲထီၣ်ပှၢ်တဘ့ၣ်န့ၣ် ဒီးပှၢ်တယဲၢ်န့ၣ်တဲ, ပှၤသုသ့ၣ်သၢဂၤန့ၣ်ကွၢ်လီၤမဲာ်, နပခွါဂၤမ့ၢ် အပှဲၤဒ်သိးလၢညါလီၢ်ယၤ, ခိၣ်နူာ်လီၤကျါကဲဒ်မ့ၢ်ဝဲလဲၣ်, ပှၤပှၤနဒဝဲၢ်ထီၣ်လၢဘျါအ့ၣ်တမီၢ်မီၢ်အံၤလီၤဒုး, ပှၤကဲထီၣ်လၢာ်ဝဲယၤ, ဒီးခွါ, နတၢ်န့ၣ်နဘျါအ့ၣ်တမီၢ်မီၢ်န့ၣ် နဒဝဲၢ်ထီၣ်ဖုဒုး, ပှၤအူသံဒီဘ့ၣ်တကးဘၣ်ဒ်နလဲၤဖဲအီၤခုန့ၣ်လီၤတလီၤသၢ တၢ်တဲအီၤခွါ, လဲၤဖဲခုဝဲလဲၣ်, ပကလဲၤမၤလီၤတူၢ်က့ၤဘၣ်ဃးလၢပှၢ်တဘ့ၣ်န့ၣ် အစၢၤဒ်သိးလၢ တၢ်အၢတၢ်သီတရၢန့ၣ်မး, နပကလဲၤမၤတထံၣ်ဧဲ, အဃိန့ၣ်ဒီး, ဒ်သိးဒီးလၢ နပှၢ်တဘ့ၣ်န့ၣ် သ့ၣ်ဖိဝၣ်ဖိကဒီကမဲထီၣ်က့ၤလၢခံအဂီၢ်န့ၣ်န့ၣ်, ကဃံကလၤက့ၤ တကးဒံးဘၣ်န့ၣ် တၢ်အၢတၢ်သီန့ၣ်တအိၣ်လၢၤဘၣ်, အဃိန့ၣ် ကကမွၤဒ်န့ၣ်မး တၢ်တဲအီၤခွါ နသုသ့ၣ်ကွၢ်လီၤမဲာ်ယၤခီယၤခီဒီးခွါ, နတဲလၢပှၤပှၤ, နတဲလၢပကလဲၤခါန့ၣ် နပာ်ခီမ့ၢ်ယၤလီၤ. ဒီးခွါ, သုခံဂၤသၢဂၤအံၤ သုတနၢ်ပၢၢ်အီၤ, ဒီးသု, ကဲ ယကသံကွၢ်သုဒံး, သုဘၣ်လၢသုကလဲၤပိာ်ယခံယမ့ၢ်ဧါ, ပှၤသုသ့ၣ်န့ၣ်သူၣ်ခုသးခု, ဟံ, အခွါ, ပှၤန့ၣ်, Thank you so much အခွါ ပဘၣ်သးလဲၤပှၢ်တဘ့ၣ်လၢညါလံ, ပှၤနမ့ၢ်ကွဲပှၤဒုး အခွါ ပဆိကမိၣ်ပကစၢ်နၤက့ၤ တၢ်မ့ၢ်သးဒုး, နကွဲပှၤ, ပှၤမ့ၢ်မုာ်ဒုး ပသးခုဝဲသ့, တၢ်တဲခွါ, မိၤဆိဖါကီၤဝါကွၢ်တၢ်န့ၣ်ဒီး သုသၢဂၤဒုး ယမ့ၢ်တဲသုလၢလၢအစ့ဒုး နသုအိၣ်ဒီးတၢ်ပလီၢ်ပဒီ, ပှၤကညီလၢအိၣ်ဒီးတၢ်ပလီၢ်ပဒီန့ၣ်, ယပာ်လုၢ်ပာ်ကဲဒီးယနၢ်ဘူးလီၤ. သုတနီၣ်ဘၣ်လၢလၢညါတဘျီအခါ, ယတိၢ်နီၣ်ကိးသုန့ၣ်မး တၢ်တဲခွါ, ယတိၢ်နီၣ်ကိးသု ယကွၢ်ကၠိသုလၢအဟၢလၢသုခးန့ၢ်ဝဲတၢ်ဟိ သုကူလီၤကါလီၤ, တခံဂၤ, မ့မ့ၢ်လၢနဲတဂၤန့ၣ် ခွါနတနီၣ်ဘၣ်လၢ နဆၢထၢၣ်ကွၢ်စူၤတၢ်လၢတၢ်ကပၤန့ၣ်, နဆၢထၢၣ်ကွၢ်စူၤတၢ်လၢသ့ၣ်ဖူခိၣ်, နကွၢ်တၢ်စုစ့ၣ်စုထွဲ နကွၢ်တၢ်အၢတၢ်သီ နကွၢ်တၢ်ခိၣ်တၢ်ဃၢၤ, အဝဲန့ၣ်ယနာ်သုဘူး, သုသၢဂၤန့ၣ် သုအိၣ်ဒီးတၢ်ပလီၢ်ပဒီ, လၢယလဲၤဘူးထီၣ်တဘျီဃီန့ၣ် သုဂဲၤဆၢထၢၣ်တဘျီဃီ သုကၠီၣ်ထီၣ်ကျိတဘျီဃီ, အဝဲန့ၣ် ခွါ, ပှၤသးပှၢ်တဲဝဲတၢ်ပလီၢ်ဂ့ၤန့ၣ်တၢ်အူ, မိၤဆိန့ၣ်ကဘၣ်မ့ၢ်ယၤန့ၣ်, တၢ်တဲခွါ, သုဘၣ်သးကဲမိၤဆိဖးန့ၢ်ဧါ, သုမ့ၢ်ဘၣ်သးကဲမိၤဆိဖးန့ၢ်န့ၣ်, ပျၢ်ယခံ, သုမ့ၢ်ပျၢ်ယခံဒီး ကနၣ်ယကလုၢ်န့ၣ် သုကန့ၢ်ဘၣ်တၢ်မၤလိ, သုကမဲာ်န့ၣ် ကချ့ထီၣ်, သုသးန့ၣ်ကဆါထီၣ်, ဒ်သိးလၢသုသးန့ၣ် ကဖျဲးထီၣ်, သုခိၣ်နူာ်ကချ့ထီၣ်, သုမဲာ်သးချံကစံၣ်ကလဲၢ်ထီၣ်, အဃိန့ၣ်တၢ်တဲခွါ, သုဘၣ်သးပျၢ်ယခံဧါ, အိ အသုသ့ၣ်သၢဂၤန့ၣ် ပသးခုဒဲစုပှီၢ်ခီအယူဘူးသ့လီၤနၤဧၢ နပှၤသးခုဝဲတပှၢ်တၢၢ်အါခွါ, ထံဆးလီၤ, ပပျၢ်နခံန့ၣ်မ့ၢ်အဲၣ်ဒိးတၢ်ဘျုးလီၤ, တၢ်တဲခွါ, သုမ့ၢ်ပျၢ်ယခံဒုး ဘျါအ့ၣ်သၢတဲာ်သုဘၣ်ဝံၤအီၤ, အါခွါ, no problem ဘၣ်ဆၢနီတမံၤဝဲလဲၣ်, ဘျါအ့ၣ်သၢတဲာ်ဒုးတၢ်ထမဒါအံၣ်စံးပြဲးလီၤဧဲ, ဘၣ်နီတမံၤဘၣ် ဘၣ်နီတမံၤဘၣ်, ဝဲဘျါအ့ၣ်သၢတဲာ်န့ၣ် ဖးဃၢဖိညါတၢ်ဘျါအ့ၣ်နီၤ, ဝဲသုသ့ၣ်သၢဂၤန့ၣ် သူၣ်ခုသးခုဝဲဒိၣ်ကတၢၢ် တဘျီန့ၣ် မိၤဆိဖါကီၤဝါန့ၣ် တၢ်တဲကဲခွါဧၢ, ဒ်ပမၤအီၣ်မၤအီပှၤမ့ၢ်အထံဝံၤဒီး ပတီၢ်လီၤမံလီၤ ခဲမုၢ်ဆ့ၣ်ဒီးပဟးဒီးဂီၤလီၤ. တဘျီန့ၣ်သုသ့ၣ်န့ၣ် ပှၤမၤအီၣ်မၤအီပှၤ မိၤဆိဖါကီၤဝါကဖီအီၣ်ဒီးသုသ့ၣ်တအဲၣ်ဘၣ်နၤဧၢ, တၢ်တဲခွါ, ပကဖီအီၣ်ပကဖီ, တၢ်တဲတၢ်လၢမိၤဆိဖါကီၤဝါန့ၣ် ခီဖျိလၢသူၣ်ဂ့ၤသးဂ့ၤအဃိန့ၣ် ပှၤအဲၣ်ပှၤကွံအီၤ ပှၤပာ်လုၢ်ပာ်ပှ့ၤအီၤလီၤ. ပှၤကနၣ်ကလုၢ်က့ၤလီၤ. မိၤဆိဖိသၢဂၤနာ်က့န့ၣ် အသုသ့ၣ်န့ၣ် အဝဲတဂၤအကျါန့ၣ် အညါကပှၤန့ၣ် မိၤဆိဖါကီၤဝါတကဲးဒံး, ကကွၢ်လၢအနံၣ်န့ၣ်, အဝဲနာ်က့န့ၣ် ပာ်ကဲမိၤဆိဖါကီၤဝါ ဘၣ်မနုၤဃိလဲၣ် လီၤယံာ်ယီၤပာ်ကဲလီၤ ဖါကီၤဝါန့ၣ် သူၣ်ဂ့ၤသးဂ့ၤက့ၤ, မၤတအိၣ်က့ၤဘၣ် လီၤကီမၤက့ၤဘၣ်ဖါန့ၣ်, တဘျီဒ်န့ၣ် မိၤဆိဖါကီၤဝါန့ၣ် ကစၢ်န့ၣ်ဆ့ၣ်နီၤဘုၣ်အီၣ်သးအီထံချီခါန့ၣ် အသကိးလၢအဝဲတဂၤန့ၣ် ပှၤဖီအီၣ်ဖီအီတၢ်ထီၣ်ပှၤဟံၣ်လီၤဒုး ပာ်ဝဲဒ်သိးဒီးကစၢ်ဟံၣ်လီၤ. တဘျီန့ၣ် မၤအီၣ်မၤအီတၢ်ဝံၤန့ၣ် အီၣ်သကိးမ့ၤအီသကိးထံဝံၤန့ၣ် မိၤဆိဖါကီၤဝါက့ၤဟံးန့ၢ်လီၢ်မံလီၢ်ဒါ, အဝဲန့ၣ် နတီၢ်လီၤနမံ မိၤဆိဖါကီၤဝါက့ၤလီၤလၢ ဒီးခါဝူၤန့ၣ် က့ၤထုကဖၣ်သးကမီၤက့ၤဘူၣ်တၢ်ဘါတၢ်က့ၤ, ဒီးကစၢ်နာ်က့န့ၣ် ကိးကွဲးဒ်သိးလၢ တၢ်လၢခံလၢပျၢၤသ့ၣ်ခီဒ်နီၤ ပှၤတၢ်ဘူၣ်တၢ်ဘါသ့ၣ်န့ၣ် အိၣ်ဒၣ်လၢပှၤစူၢ်ပှၤနာ်လၢ သ့ၣ်ကစၢ်ဝၣ်ကစၢ်လၢဖံဖးဒိၣ်ဖုဖးဒိၣ်, လၢခူကစၢ်ပှၤကစၢ်လၢအဂ့ၤအဝါ, ပှၤကိးကွဲး ပှၤအိၣ်ဒၣ်ပှၤစူၢ်ပှၤနာ်လၢသ့ၣ်ခိၣ်မုၢ်ဃါလီၤ. အဃိန့ၣ် မိၤဆိဖါကီၤဝါနာ်က့န့ၣ် ကိးကွဲးဒၣ်က့ၤ, ပှၤကလီၤဒီးဝဲဒၣ်တၢ်မူမနီၤနီၤဝံၤန့ၣ် ဖါပျဲၢ်ကိးကွဲးလီၤသး, ကၠီလီၤက့ၤသး, ဝံၤန့ၣ်အဝဲကွၢ်ဝဲလံာ်တၢ်အူတၢ်ပီလၢ လဲၤန့ၢ်ဝဲလၢ ဖုသးပှၢ်ဒၢးတဘ့ၣ်န့ၣ်, ဖါပျဲၢ်ကွၢ်ဃဲ, အဝဲန့ၣ်ပာ်ဃာ်လၢကဒ့ၣ်ဖးလၢ်ဖဲန့ၣ်နၤဧၢ, ထုးဒီးကွၢ်ဝဲယၤခီ, ယၤခီ, ဆိကမိၣ်နၤလၢအသးပူၤ ပှၤလၢဒူပူၤတဝီပူၤဖဲန့ၣ် က ကဲမိၤဆိဒုးကဲဘၣ်က့ၤ, ပှၤအိၣ်ဒုးအိၣ်အါဂၤက့ၤ လၢဖီၣ်ထီၣ်ကျိကဲမိၤဆိန့ၣ် နဘၣ်ဆၣ်သနာ်က့ဒီး ယတသူၣ်အိၣ်သးဂီၤလၢ ယကမၤလိအသုသ့ၣ်လၢတၢ်ကသွံကဖးနီတဂၤဘၣ်. အဘၣ်ဆၣ်နာ်က့ပှၤသၢဂၤဒုး ကဲဝဲဒၣ်ပှၤလၢပှၤပ့ၢ်ပှၤချ့ပှၤအိၣ်န့ၣ်တၢ်ပလီၢ်. အဃိန့ၣ် ပှၤသၢဂၤအံၤ မ့ၢ်လွဲပျၢ်နီၤဒီးယၤဒီး ယကကွၢ်ပှၤခီၣ်ခါတစဲးကွဲဖိ, ယကကွၢ်ခီၣ်ခါပှၤသၢဂၤအံၤ, မ့မ့ၢ်မးလၢ အလီၤတံၢ်လီၤဆဲးဘၣ်ယမဲာ်လီၤယသးန့ၣ်, ပှၤသၢဂၤအံၤ ယကမၤလၢ ယပျဲၢ်န့ၣ်, ယကသဲၣ်လိသုသ့ၣ်လၢတၢ်ကသွံကဖး, ယဲဒၣ်အံၤတခီမ့ၢ်လၢကဲထီၣ်ပှၤကညီအံၤန့ၣ် ဃုအီၣ်ဃးအီၣ်အီၣ်ပှၤလီၤ. ဒီးတုၤလၢယမ့ၢ်န့ၢ်ဒီးယပျဲၢ်လီၤဒီး ယကအိၣ်ဘှံးအိၣ်သါညီတစဲးဖိ, ဖးပျဲၢ်တိာ်ပာ်ဝဲဃဲ, ဒီးမိၤဆိသၢဂၤလၢအဝဲနာ်က့န့ၣ် ဖိတအိၣ်မါတအိၣ်ယံာ်ဘၣ် ပှၤသၢဂၤနာ်က့န့ၣ် ကၠီပှၢ်လီၤ. ဒ်သိးလၢအဖုၣ်သ့ၣ်န့ၢ်ဖိထီၣ်ပှၢ်လၢာ်လံ. သုသ့ၣ်သၢဂၤန့ၣ် ဒီသကိးသၢဂၤန့ၣ် အကဲမိၤဆိဘၣ်. ပှၤသၢဂၤန့ၣ် လၢညါန့ၣ်အသရၣ်အိၣ်က့ၤ, တၢ်တဲဝဲအသရၣ်ဒ်တမ့ၢ်ဒ်သိးလၢ အတၢ်မၤလိသုသ့ၣ်လၢတၢ်ကသွံကဖးဘၣ်. အသရၣ်ဘၣ်ဃးလၢမိၤဆိဖးဒိၣ်န့ၣ်, မိၤဆိနာ်က့န့ၣ် တၢ်တဲဝဲလၢဖးန့ၢ်က့ၤလီၤ. လၢခူပူၤပှၢ်ပူၤန့ၣ် တၢ်ပလီၢ်ပဒီသ့ၣ် တကးဒံးဘၣ်န့ၣ် ကျိလၢသုသ့ၣ်ကၠီၣ်ဝဲန့ၣ် ဒ်အသုသ့ၣ်သၢဂၤန့ၣ် တၢ်ဂ့ၤတၢ်ဝါအိၣ်က့ၤနီၤ, တစဲးဖိတမှဲဖိ ဒ်သိးလၢကျိတၢ်အူတၢ်ပီန့ၣ် တၢ်မ့ၢ်သးဒ်တဆူၣ်ဒ်သိးဒီးဖးကီၢ်ဝါဘၣ်. ဖးကီၢ်ဝါန့ၣ် ခီဖျိလၢဆူၣ်, အဃိန့ၣ် သုသ့ၣ်အိၣ်သၢဂၤနာ်က့န့ၣ် တဆူၣ်တဝၢ်ထဲန့ၣ်ညါဘၣ်. ကျိချံတၢ်အူတၢ်ပီဒ်အိၣ်ဒ်အိၣ်က့ၤ, ဘၣ်ဆၣ်နာ်က့န့ၣ် အိၣ်ဒၣ်လၢခးတဲပြဲၣ်ပီတဃာ် တၢ်ဝံတၢ်နါမုၢ်ဆ့ၣ်မုၢ်ဂီၤလီၤ. မၤဒ်သိးလၢဆူၣ်ဆူၣ်ဒီး ပှၤမၤဝဲတန့ၢ်က့ၤဘၣ် သုသ့ၣ်သၢဂၤန့ၣ် နၢ်ကၠိကၢ်က့ၤလီၤ. အဘျီန့ၣ်ဒီးတၢ်မံဝဲဂဲၤဝဲန့ၣ် မံမံတုၤလၢမုၢ်ဝါဒီး တုၤလၢမုၢ်ဝါထီၣ်ထိၣ်အိၣ်ဆီအိၣ်ဝံၤတဘျီန့ၣ် တၢ်ပမၤအီၣ်မၤအီအီၣ်မ့ၤအီထံဝံၤန့ၣ် ပဘီၣ်အိၣ်ထီၣ်ဝဲမ့ၤဘိၣ်ဖဲန့ၣ်တဂၤတဘိၣ်, သၢဂၤန့ၣ်သၢဘိၣ် လွံၢ်ဂၤန့ၣ်လွံၢ်ဘိၣ်ဒီးဖးကီၢ်ဝါန့ၣ်, တဘျီန့ၣ် ကၠီၣ်ထီၣ်ဝဲကျိဖိဝၣ်ဖိထၢၣ်ဖိမိၢ်ဖိ မ့မ့ၢ်လၢန့ၣ် သၢဂၤန့ၣ် အဝံထီၣ်ဘျဲၣ်ဖဲန့ၣ် သၢဝံ သၢတဲာ်န့ၣ် ချၢဃံန့ၣ် တၢ်ဂၤတၢ်အီၣ်ဝံ အအါ ပာ်သးကဖိလိ, ကဲကြၢးသးဖးန့ၢ်, ပှၤဒူဖိတဝီဖိပှၤထံၣ်လီၤ ဖိဒိၣ်ဖးကီၢ်ဝါဂၤမွၤဒီးမတၤဒုးတဲာ်လီၤလီၤ, တၢ်အိၣ်လၢအပူၤမ့ၢ်မလဲၣ်. တဘျီန့ၣ် ဒ်သိးလၢမုၢ်ဂၤဖါတံၢ်ဖဲန့ၣ်ခံဂၤန့ၣ် ဟဲဝဲလၢမိၤဆိဖးကီၢ်ဝါဒၢးန့ၣ်, တုၤလၢဟဲတုၤလီၤဒီး ဖိဒိၣ်, လွဲၤလံဧါနတၢ်န့ၣ်, လွဲၤလီၤလွဲၤလီၤမုၢ်ဂၤ, ပှၤထုကဖၣ်သးကမီၤ ပှၤဆၢဂ့ၤဆၢဝါန့ၣ်လၢအဂီၢ်လီၤန့ၣ်န့ၣ်, ပှၤပျၢ်ထီၣ်ဝဲလီၤသးဖဲန့ၣ်ခံလွံၢ်ဂၤန့ၣ် ပှၤက့ၤဝဲနၤ ပှၤသုသ့ၣ်သၢဂၤန့ၣ် ပှၤသူၣ်ခုသးခုခါခီၣ်ဖျဲၣ်တံၢ်နၤ က့ၤက့ၤက့ၤထီၣ်တုၤလၢတၢ်လူၤပျိခီန့ၣ်, ဝ့ၢ်ခွါ, နကအီထံဧါလံ, ဒ့ၣ်နၤထံ, ပှၤသုသ့ၣ်န့ၣ် အတၢ်တဲဝဲဟးတၢ်ဘှံးသးထဲလဲၣ်ထဲလဲၣ်နာ်က့လီၤဘှံးဘၣ်, ပျၢ်ဘၣ်ဖးကီၢ်ဝါခံဧါ, သုသ့ၣ်န့ၣ် ပှၤကဲဖးကီၢ်ဝါက့ၤနၤဧၢ, အထံၣ်ဘၣ်ဝဲအတၢ်သ့တၢ်ဘၣ်အါအါ ပှၤဖးန့ၢ်ဒီးပှၤတဂၤအံၤ, အဃိန့ၣ်ဒီး ပာ်ကဲဝဲတလီၤဆီဒီးသရၣ်က့ၤဘၣ်, အနၢ်ဒ့ၣ်န့ၢ်ဝဲထံ ပှၤဖးန့ၢ် က့ၤက့ၤမ့ၢ်တဲလၢဖုၣ်န့ၣ် က့ၤလၢကျဲန့ၣ် က့ၤဃုအီၣ်ဃုအီတၢ်ဒ်န့ၣ်က့ၤ ဖးကီၢ်ဝါန့ၣ်, က့ၤခးအီၣ်တၢ်ဒ်န့ၣ် ကဲဖိတမှဲဖိက့ၤတၢ်လၢအဆံးန့ၣ်, အက့ၤဝဲတၢ်မုၢ်ဘၣ်လီၤတုၢ်, ပှၤမုၢ်ဘၣ်လီၤတုၢ်တၢ်က့ၤဖျဲၣ်က့ၤတၢ်ဒဲးဝဲ, က့ၤဝဲတုၤလၢသုသ့ၣ်တဝီန့ၣ်, ပှၤတုၤလၢက့ၤလီၤဝဲတၢ်လၢသုသ့ၣ်တဝီန့ၣ် အိၣ်ပှၤဒူဖိတဝီဖိထံၣ်ဒီး ဟဲ မိၤဆိဧၢ, ဖိဒိၣ် ဟါလၢဂ့ၤ ဟါလၢဂ့ၤ, 90000 တၢ်ဝါဖျီနၤလံမုၢ် နတၢ်န့ၣ်ဒုး ပှၤဘၣ်လဲၤလၢတဝီသးပှၢ်ဒီး ကလဲၤကနၣ်တၢ်ဂ့ၤတၢ်ကျိၤနၤဧၢ, ပှၤတဲဟူလီၤသးန့ၣ် တနီၤနီၤန့ၣ် ပှၤလဲၤလၢတဝီသးပှၢ်ဒီး ဖးကီၢ်ဝါလဲၤတုၤလၢတဝီသးပှၢ်ဒီး ပှၤ အတကိးဖဲန့ၣ်သၢဂၤန့ၣ် အဆၣ်အုလီၤဘျါအံၤဖဲန့ၣ် ထုးထုးထုးသၢတဲာ် တဝီသးပှၢ်ကွၢ်ဒီး ဒီးဖိဒိၣ် အိၣ်အံၤန့ၣ်နမၤထုးပသံတၢ်မနုၤကျါလီၤ သၢတဲာ်န့ၣ် တၢ်တဲအီၤဖါတံၢ် ဘျါအ့ၣ်, ဒီးဖိဒိၣ်ဘျါအ့ၣ်ဒီးနယါထုးညါဘျါအ့ၣ်သၢတဲာ်ညါ ဖါတံၢ် ဘျါအ့ၣ်သၢတဲာ်ဝဲ, ဘျါအ့ၣ်သၢတဲာ်တၢ်တဲအီၤဖါတံၢ်ဧၢ, တမ့ၢ်ဘျါအ့ၣ်မုၢ်ဆ့ၣ်မုၢ်ဂီၤဘၣ်. တုၤလၢအဝဲတဲဝဲဒ်မးဒီး တဝီသးပှၢ်န့ၣ်အီၣ်ဘၣ်လီၤ. ဘၣ်မနုၤအဃိလဲၣ် တဝီသးပှၢ်န့ၣ် အပှၤကညီလံ တၢ်အူတၢ်ပီတၢ်ကသွံကဖးတစဲးဖိတမှဲဖိဒီးသ့ၣ်ညါဝဲက့ၤ, အဃိဒီး ဖးကီၢ်ဝါတဲဝဲဒ်မးဒီး နကစၢ်န့ၣ်အီၣ်ဝဲဘၣ်လီၤ. တဘျီဒီးမ့မ့ၢ်လၢဖးကီၢ်ဝါကျိခံကျီၢ်န့ၣ် လဲၤဘျးလီၤလၢတဝီသးပှၢ်ဒီးကပၤဖဲန့ၣ်ဃဲ တဘျီန့ၣ် နဆ့ၣ်နီၤတဲသကိးတၢ်ပှၤ တဲသကိးတၢ်တဘျီဖိန့ၣ် တဝီသးပှၢ်ဒံၣ်ဖိဖိလံၤဖီမါန့ၣ် ဖီအီၣ်ဖီအီတၢ်ဝံၤန့ၣ်ပှၤ နအီၣ်သကိးမ့ၢ်အီသကိးထံဖဲန့ၣ် ဝံၣ်ဒိၣ်မးဘဲဒိၣ်မးနၤဧၢ, မိၤဆိသၢဂၤန့ၣ်နာ်က့န့ၣ် နလၢတဝီသးပှၢ်ဒီးကရံးဖးန့ၢ်က့ၤလီၤ. ပှၤဒူဖိပှၤတဝီဖိဒီးဟဲအိၣ်ဖဲန့ၣ်တဂၤခံဂၤဒီးအီၣ်သကိးမ့ၢ်န့ၣ် တၢ်ကဲဒၣ်လၢတဝီသးပှၢ်ဒီး တ တၢ်အိၣ်လၢအိၣ်ပှဲၤလီၤ ထိၣ်ဖိဆီဖိ ထိၣ်ဖိထီဖိန့ၣ်, ပှၤ ဝံၤလီၤဖီအီၤဖဲန့ၣ် အါအါ ဒၢပူၤန့ၣ် ပှဲၤထါဒီးတဲဝဲ, တဝီသးပှၢ်န့ၣ် သူၣ်ဂ့ၤသးဝါဘၣ်န့ၣ် ပှၤမၤဘူၣ်မုၢ်ကဒီးက့ၤ တဘျီန့ၣ်ဒီး တၢ်ကစၢ်ဒၣ်ဆိကမိၣ်တၢ်လၢသးပူၤဝဲ, အမၤဘူၣ်ဖိမၤဘူၣ်လံၤဘၣ်ဃးလၢထိၣ်ဖိဆီဖိလီၤ တၢ်ဂ့ၢ်ကီဒိၣ်ဘၣ် ပှၤသးပှၢ်တဲမၤဘူၣ်ဃိဖးဒိၣ်တဂ့ၤ, မၤဘူၣ်ဃိဖိန့ၣ်ဘူၣ်ချ့န့ၣ် ကစၢ်ဆိကမိၣ်ဝဲ, ပှၤ တဘျီန့ၣ် တုၤလၢပှၤမၠးထံဝံၤဒီး ပှၤတီပြးဝဲပှၤသးအိၣ်ဒီးပှၤသူၣ်က့သးပှၢ်လၢလဲၤကနၣ်တၢ်ဂ့ၢ်တၢ်ကျိၤန့ၣ် နပှၤတီပြးသးလၢာ်န့ၣ် တဝီသးပှၢ်သံကွၢ်က့ၤဖးကီၢ်ဝါန့ၣ် ကဲဖိဒိၣ်ဧၢ, အအံၤနကဖျီၣ်ခဲဂီၤဧါ, ဖါတံၢ်, ဘၣ်ဖျီၣ်ခဲဂီၤလီၤ, ကဲတၢ်ဒီးအခွါ, သုသၢဂၤန့ၣ် ခဲဂီၤဟဲအိၣ်ယၤမ့ၢ်ဆိအီၤ တဘျီန့ၣ် ပှၤက့ၤခံကဒၢပ့ၤတၢ်သူၣ်ခုသးခုပူၤန့ၣ် တဝီသးပှၢ်ခီၣ် ဒၢးဖိဒိၣ်, အ့ နကလဲၤကွဲလၢယပှၤသၢဂၤန့ၣ်အီၤ, အါ, တၢ်တဲအီၤဖါတံၢ်ဧၢ, နပှၤသၢဂၤဒီး ယကလဲၤကွဲဆိကမိၣ်, အဃိန့ၣ်ဒီး အသုသ့ၣ်ဒီးယကဲလီၤ, တၢ်တဲအီၤဖိဒိၣ်, ယပှၤသၢဂၤအံၤတၢ်, တမ့ၢ်ပှၤကလီကလးကဲ ပှၤသၢဂၤအံၤ, လၢညါခါန့ၣ် ယတဝီန့ၣ် တၢ်တဲအီၤယပၢ်အိၣ်ဒံးခါန့ၣ်န့ၣ် နတၢ်မၤလိသုသ့ၣ်ဘၣ်ဃးလၢ တၢ်ဃုအီၣ်ဃးအီၣ်ဆၣ်ဖိကီၢ်ဖိ ဟးကွၢ်ဆၣ်ဖိကီၢ်ဖိ ခီၣ်လီၢ်သ့ၣ် တိတၢ်ဒူတၢ်ကိၢ်သ့ၣ် တဝီပူၤပှၤမိၤဆိသၢဂၤလီၤ. ပှၤဖးန့ၢ်န့ၣ် တဝီပူၤဒီးယအါကိးအါထးဘၣ်က့ၤ တၢ်မ့ၢ်သးသုသ့ၣ်ဒုဒီး ကကူးဘၣ်ကူးသ့လဲၤထီၣ်လဲၤထီဒ်သိးနၤဒုတသ့တဝၢ်ဘၣ်ဒီး တဲအီၤဖိဒိၣ်, ပှၤမ့ၢ်သ့ဒုပှၤသၢဂၤန့ၣ် ကနၣ် ဖးကီၢ်ဝါဖိလၢခါဆူၣ်ဃဲဃဲ တၢ်တဲအီၤဖါတံၢ်ဧၢ, တမံၤဂ့ၤတမံၤဂ့ၤဒု တၢ်ကူးဘၣ်ကူးသ့လၢအိၣ်ဒီးယၤဒု တမ့ၢ်လၢအါအါဂီၢ်ဂီၢ်ဘၣ်. နတဲဒၣ်အိၣ်ဒၣ်လၢကွၢ်ထွဲဒူဖိတဝီဖိ, ကွၢ်ထွဲပှၤခိၣ်ပှၤဃၢၤလၢပှဲၤဒၣ်တစဲးဖိတမှဲဖိလီၤ. တဘျီဒီးတမံၤဂ့ၤတမံၤဂ့ၤ, တၢ်မုာ်ဘၣ်မံဘၣ်ဂဲၤဒီးသုသ့ၣ်တီၢ်လီၤဒီးမံ, မံ မံမ့ၢ်တဲလၢဖုၣ်န့ၣ်တုၤလၢမုၢ်ဝါဒီးန့ၣ်, တုၤလၢမုၢ်ဝါဒီးတဘျီန့ၣ် တဲတသ့လၢၤဘၣ်. နသုသ့ၣ်န့ၣ် နတၢ်ဟဲပိာ်ကၠိဝဲမိၤဆိဖးကီၢ်ဝါန့ၣ်, ပှၤဟဲပိာ်ကၠိဝဲမိၤဆိဖးကီၢ်ဝါန့ၣ် ပှၤသုသ့ၣ်ဒု နကွၢ်ဘူၣ်ဝဲလဲၣ်, တၢ်ဖိတၢ်လံၤလၢပှဲၤကပၤန့ၣ် ဒီတဂၤတဘ့ၣ်ထၢၣ်တဂၤခံဖျၢၣ်, ပှၤမၤဒီးယၤထါဖဲန့ၣ် ပှၤမၤဝဲကနၣ်က့ၤ, ဆ့ကလဲကၤကလဲနတစိၤ, မၤပာ်ဝဲကနၣ်လီၤနၤဧၢ. နချၢဃံန့ၣ် ဖံဘၣ်ခိၣ်န့ၣ် ဝံဒီးကျိတကျီ, အလဲၤထီၣ်တုၤလၢဒၢးပူၤန့ၣ် ဆၢဂ့ၤဆၢဝါလီၤဝဲသးဝံၤလီၤဒီး ဝံထီၣ်ဝဲဘျါအံၤသၢတဲာ်န့ၣ် ပာ်အုၣ်ဒီးလၢဖံဘၣ်ခိၣ်ထး, နတၢ်တဲအီၤဖိဒိၣ်, ဒီးသုသၢဂၤန့ၣ် ဘျါအံၤသၢတဲာ်န့ၣ် ဝံဒီးပျံၤဒီးဖီမုၢ်မုၢ်နီၢ်နီၢ်သု, အါ, တၢ်တဲအီၤဖါတံၢ် တၢ်တနံၤမုၢ်ကျဲလီၤဧါနၤ, ဘျါအံၤသၢတဲာ်ဖိကလီဒီး ဘၣ်ဆၢနီတမံၤဝဲလဲၣ်, ပဝံလၢညါမးတၢ်ဟိဒီဒုတၢ်ဃီဒီဒု ပဟဲက့ၤလီၤတလူၢ်ထီၣ်တကွၢ် ပတတဲနီတမံၤန့ၣ် ဘျါအံၤသၢတဲာ်လီၤဒု ထးမတၤအ့စံးပြလီၤ, အခွါ, ဖျီၣ်တခီ, တဘျီန့ၣ်သုသ့ၣ်န့ၣ် တဲလီၤသးဘၣ်နၤဘၣ်နၤန့ၣ် တဝီသးပှၢ်တဲအီၤဖိဒိၣ်ဧၢ, လဲၤဒီးကွၢ်ထွဲလီၤသုသးမုၢ်နီၤ သုအိၣ်ဒၣ်သၢဂၤလီၤ, ကနၣ်ဝဲ သုတကိးခွါဂၤအံၤကလုၢ်က့ၤ, တၢ်တဲအီၤဖါတံၢ်, ကနၣ်ဝဲသု, ခီဖျိလၢပကနၣ်အဃိမးလီၤကွဲပှၤ မ့တမ့ၢ်လၢပတကနၣ်ဘၣ်ဒီးတကွဲဘၣ်ဘၣ်, ပှၤမိၤဆိဖးကီၢ်ဝါနံၤဒီးမိၢ်လံၤမိၢ်လံၤ, နတဘျီန့ၣ် သုသ့ၣ်သၢဂၤန့ၣ် တၢ်ထွဲဒီးခီဒီးလွဲဝဲနၤလွဲ လွဲလွဲန့ၣ် ပှၤတဝီဖိကွၢ်ထွဲခံကွၢ်ကွၢ်ကွၢ်တုၤလၢလဲၤဝဲလၢ တဝီဃၢၤဒီးလီၤမၢ်န့ၣ် အသုသ့ၣ်န့ၣ် လွဲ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 ဝဲ ပှၤမ့ၢ်တဲလၢဖုၣ်န့ၣ် တုၤလၢမုၢ်ဘၣ်လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် လဲၤဝဲတုၤလၢကစၢၢ်ကတၢၢ်န့ၣ် လဲၤတုၤလၢကစၢၢ်ကတၢၢ်တၢ်ဝးဘးခီန့ၣ်ကွၢ်ဒီး ပှၢ်တဘ့ၣ်န့ၣ်ဖျါထီၣ်လံ လၢဘးခီန့ၣ် အိၣ်တဘူးတယံၤလၢၤဘၣ်နၤဧၢ, လဲၤလီၤကဒီးနီၤ တၢ်လူၤဖိတစဲးဖိန့ၣ် တခီနၣ်ရံၣ်ဖဲန့ၣ်တအိၣ်ဘၣ်ဃီ, လွဲတုၤလီၤ, တၢ်ဘူးတံၢ်လံလဲၣ်ကွၢ်က့ၤဝဲန့ၣ် တၢ်မ့ၢ်သးဒၣ်ဆၢန့ၣ်အိၣ်ဒီးထံဖိကျိဖဲန့ၣ်တဘိ, အတဘျီန့ၣ် မိၤဆိဖးကီၢ်ဝါန့ၣ်တဲဝဲကဲခွါဧၢ, တၢ်တနၤညါဒုး နပကဘၣ်မံဖဲလီၤ, ထံကျိဝၢ်ဘးခီပလဲၤခီတသ့လၢၤဘၣ်, ပမ့ၢ်လဲၤခီကီးလၢထံကျိဝၢ်ဘးခီဘၣ်ဒီး ပတအိၣ်ဘၣ်တၢ်မုာ်ဘၣ်, အဝဲတၢ်မုာ်ဟါန့ၣ်စ့တပ့ၢ်ဘၣ်, ပကမံထီၣ်ဂံၢ်ထီၣ်ဘါဖဲတပဲာ်ဖိ, ကဲတၢ်တဲခွါ, တမံၤဂ့ၤတမံၤဂ့ၤဒုး ဃုပာ်သ့ၣ်မုၢ်ဃိဝါနီၤ မ့ၢ်တီၢ်, ကွၢ်လီၤမဲာ်ဘၣ်ဂီၤဘၣ်ဂီၤ, တဝံၣ်ဂီၤဖဲတပှီၢ်ကျါန့ၣ် တၢ်ဃုပာ်ဝဲသ့ၣ်မုၢ်ဃိဝါဃဲ ဃဲဃဲလၢဘၣ်ဂီၢ်န့ၣ်, ဃုပာ်ဝဲသ့ၣ်မုၢ်ဃိဝါဝံၤန့ၣ် မိၤဆိဖးကီၢ်ဝါခီန့ၣ် ကစၢ်န့ၣ်ဟးဆှဲးကွၢ်တၢ်ခိၣ်တၢ်ဃၢၤန့ၣ်ကွၢ်ဒီး တၢ်လီၢ်တၢ်ကျဲဝဲဒုး တၢ်လီၤဆူနၤ, လၢထံကျိဝၢ်ဘးခီလၢပာ်န့ၣ် မိၤဆိဖးကီၢ်ဝါန့ၣ် တူၢ်မးနၤလဲၤမးကိၢ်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 န့ၣ်, ထိၣ်ကံၢ်ထီၣ်မးရၤရၤနၤ ကစၢ်သ့ၣ်ညါဝဲ, တၢ်လီၢ်ဝဲဒုးဆူၣ်, အဆူၣ်အဃိန့ၣ်သု, ပှၤဒူဖိတဝီဖိလီၤမၢ် မ့ၢ်တဆူၣ်ပှၤဒူဖိတဝီဖိလီၤမၢ်ဝဲလဲၣ်, မိၤဆိဖးကီၢ်ဝါသ့ဘၣ် နတုၤလၢ ပှၤလဲၤဃုလဲၤဃာ်ဝဲသ့ၣ်မုၣ်ဃိးဝံၤန့ၣ် သုသ့ၣ်န့ၣ် တၢ်မၤအီၣ်မၤအီန့ၣ် မံဝဲလၢသ့ၣ်ခီၣ်ထံးလီၤ. တမၤလၢသ့ၣ်ခံဝၣ်ခံဘၣ်. ဒီးတဘျီန့ၣ်န့ၣ် တုၤလၢသုသ့ၣ်ဃုပာ်ဝဲသ့ၣ်မုၣ်ဃိးဝံၤန့ၣ် ပိာ်လီၤဖဲန့ၣ်ခံပူၤ, ခံပူၤန့ၣ် ဖးဒိၣ်ယံၤ. တဘျီန့ၣ် တၢ်အိၣ်ဝဲဒၣ်န့ၣ်တုၤလၢမုၢ်ဘၣ်လီၤတုၤန့ၣ် မုၢ်ခံလီၤတုၤန့ၣ်, မုၢ်ခံလီၤတုၤန့ၣ် ပှၤသုသ့ၣ်န့ၣ် ဒိထီၣ်ဝဲထံချီ, ပှၤမၤအီၣ်မၤအီဝဲထံချီကလၢၤဖိ ပှၤအီထံချီဘဲက့ၤနၤ မိၤဆိဖါကီၢ်ဝါန့ၣ် မ့မ့ၢ်လၢတကိးလၢဝဲခံဂၤသၢဂၤန့ၣ် ပှၤဖၢဒီးမီၢ်ကျိဆၢၣ်တဂၤတဖၢ နဖါကီၢ်ဝါန့ၣ် အိၣ်ဘှံးအိၣ်သါတီၢ်လီၤဃဲ, နပိာ်ထီၣ်ဝဲမ့ၣ်အူန့ၣ် ပှၤဖးဒိၣ်ကံ, မ့ၣ်အူန့ၣ်ကဲကပျီထီၣ်မး, တၢ်လီၢ်အိၣ်ဝဲအိၣ်ဝဲတကွဲးန့ၣ် တၢ်လီၢ်ပျီကဒီးက့ၤ, အဃိန့ၣ်ဒီး ပှၤအိၣ်ဒီးသ့ၣ်မုၣ်ဃိးဝါဖးဒိၣ်နာ်က့ တၢ်ဟ့ၣ်ကီဒိၣ်ဘၣ်. တဘျီန့ၣ် အိၣ်ဝဲတၢ်န့ၣ်တုၤလၢလါဟဲထီၣ်န့ၣ် လါဟဲထီၣ်မုၢ်ခံတုၤလီၤန့ၣ် ခီခီတၢ်တုၤလၢ 7 နၣ်ရံၣ် 8 နၣ်ရံၣ် လူၤဆံးမၤဆံး မုၢ်ခံတုၤလီၤန့ၣ်ဘျီန့ၣ် လၢဘၣ်ခီပၤန့ၣ်တဲတသ့လၢၤဘၣ်. တၢ်သီညါမး တၢ်ကထူၣ်ကထီန့ၣ် နမိၤဆိဖါကီၢ်ဝါန့ၣ် ပှၤလ့ခီတဒွးဝဲကမံဆိကပၢၢ်ထီၣ်ဂီၤန့ၣ် တသ့ဘၣ်နၤ, တၢ်သီညါမး ဝဲန့ၣ်မ့မ့ၢ်လၢ အတကိးသၢဂၤန့ၣ် သ့ဘၣ် ကွၢ်လၢဖါကီၢ်ဝါလီၤ. ဖါကီၢ်ဝါကမၤမလဲၣ်မလီၤ ကွၢ်လၢဖါကီၢ်ဝါလီၤဝဲန့ၣ် ဖါကီၢ်ဝါမူဒါဧၢ အသုသ့ၣ်သၢဂၤန့ၣ် တဲပိာ်တဲအတၢ်နီတမံၤဘၣ်. တၢ်သီညါမး ဝဲတဘံၣ်အဖိလဲၣ် လၢဘၣ်ခီပၤတဘူးတယံၤန့ၣ် နတၢ်တဲဝဲတၢ်န့ၣ်လဲၤတစဲးဖိန့ၣ် တုၤလၢတၢ်အိၣ်ဒီးထံကျိလၢထံကျိ ဝၤဘၣ်ခီလၢပှၢ်ဖးဒိၣ်ပှၢ်ဖးသူ လၢပှၢ်ဖးသူပှၢ်ဖိဖးသူန့ၣ်တကပၤန့ၣ် ပှၢ်တဘ့ၣ်န့ၣ် တၢ်တဲဝဲအမံၤလၢပှၢ်ဖးသူ တၢ်သူဒီဘ့ၣ် သ့ၣ်သူဝၣ်သူ လီၤကဟုလီၤကညီရၣ်နၤ တၢ်မ့ၢ်သးတလဲၤဘၣ်လၢနီၢ်ကစၢ်ဘၣ်ကဲတဲတသ့ယံၤဘၣ်. ပှၢ်တဘျီန့ၣ် နတၢ်ကလုၢ်သီၣ်နၤဧၢ, သုလွံၢ်ဂၤန့ၣ် သုစံၣ်ကူလီၤသုသးလၢသုကဟဲလၢယတၢ်လီၢ်တၢ်ကျဲနၤ, ဟဲမ့ၢ်ဘူၣ်န့ၣ် ဟဲဒံး, သုဟဲသုခီလီၤအိၣ် သုက့ၤသုခီလီၤတအိၣ်လၢၤဘၣ်, ဟဲ မိၤဆိဖါကီၢ်ဝါကနၣ်ဒၣ် လဲၤတတုၤလၢနတၢ်လီၢ်ဒီးနကသူၣ်ဂဲၤမီၢ်န့ၢ်မးတဘၣ်ဘၣ်န့ၣ် ဖါပျဲၢ်ထးအုးဒီးဝဲကျိလၢ နဝဲခးဝဲတၢ်အိၣ်ဒၣ်သးသမူကျိာ်န့ၣ် ဖါပျဲၢ်ပှၢ်ထူဒီးညါတၢ်ကသုကဖးန့ၣ် အိၣ်ဖး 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 အိၣ်လီၤဝဲလၢကျိပျီခိၣ်ထီၣ်န့ၣ် ဖါပျဲၢ်ဂဲၤထၢၣ်ယီၢ်လီၤမးဟီၣ်ခိၣ်ခိၣ်ထူၣ်ထူၣ်ထူၣ် သၢထံၣ်န့ၣ် ဂီၢ်ထီၣ်ကျိလၢမူဖးဖီန့ၣ် ဖါပျဲၢ်ဂီၢ်ထီၣ်ကျိလၢမူဖးဖီဒီး အသကိးသၢဂၤန့ၣ် တဲပိာ်တဲအါတၢ်ဘၣ်ပှၤသၢဂၤန့ၣ် ပှၤဘှ့ၣ်လီၤ ပှၤတၢ်လဲၤခီဖျိအိၣ်ဝဲ နဘၣ်မနုၤအဃိလဲၣ် တၢ်ဟးပိာ်ဘၣ်ဖုဖးဒိၣ်ခံယံၤဒီး တဝီသးပှၢ်ပၢ်န့ၣ် ကဲဝဲအဖုဖးဒိၣ်လီၤ သုသ့ၣ်သၢဂၤန့ၣ် ပာ်ဝဲဒ်သိးဒီးဖုဖးဒိၣ်လီၤ. အတၢ်ဂီၢ်ထီၣ်ကျိလၢမူခိၣ်န့ၣ် မိၤဆိဖါကီၢ်ဝါခီဝဲလီၤတထံၣ်ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ် ဘျါအံၤန့ၣ်ခုၣ်လံလူဝါကလၢ်ပၢ် တဘျီန့ၣ်တဲသ့လၢၤဝဲလဲၣ် တၢ်ဘၣ်ဃးလၢထံကျိဖိဝၣ်ဘၣ်ခီလၢဘၣ်တကပၤန့ၣ် ပှဲၤ တၢ်ကိးပသူလီၤပာ်တီၤဖဲန့ၣ် နတလီၤဆီဒီးပှၤပျံၤတၢ်ဖုးတၢ်ဘၣ် တၢ်န့ၣ်တၢ်တဲဝဲတဘျီဖိလဲၣ် တၢ်သီၣ်ဘှံးပြး ဖဲန့ၣ်မိၤဆိဖါကီၢ်ဝါအိၣ်ဝဲတကွဲးန့ၣ်တဲတသ့လၢၤဘၣ်. ထိၣ်ယူၤကပျီၢ်လံာ်ယူၤကပျီၢ် ထိၣ်ဖိလံာ်ဖိပှ့ၢ်ဖုသံပျီၢ်ဂီၤလံာ်လိၣ်နိဃဲကၠဲတထံၣ်န့ၣ် နကွၢ်ဒီးဂ့ၤဒီးတဲဝဲ တၢ်တဘျီအဃိန့ၣ် နတၢ်အိၣ်မးဘှံးယုၢ်ကျါန့ၣ် လၢပှၢ်လၢဘၣ်ခီဖိ တၢ်တသီၣ်တသဲ ဖဲန့ၣ်သုသ့ၣ်အိၣ်န့ၣ် နတၢ်တသီၣ်တသဲဘၣ်. မိၤဆိဖါကီၢ်ဝါတ့ၢ်လီၤက့ၤဝဲကျိချံဃဲ ဃဲဃဲဝံၤန့ၣ် ဖါပျဲၢ်အိၣ်ဃဲ နဝံၤတဘျီန့ၣ် မိၤဆိဖါကီၢ်ဝါန့ၣ် အဟဲက့ၤလၢအလီၢ်န့ၣ် ထးအုးထီၣ်ဝဲဒၣ်ဘၣ်ဃးလၢလိာ်ချံဖဲန့ၣ်သၢဖျၢၣ်, ထးအုးထီၣ်ဝဲလိာ်ချံဖဲန့ၣ်သၢဖျၢၣ်ဝံၤန့ၣ် ဟ့ၣ်လီၤဝဲဒၣ်ပှၤသၢဂၤန့ၣ်န့ၣ် ဟ့ၣ်လီၤဝဲတဂၤတဖျၢၣ်, တဲဒၣ်ဒီးခွါဧၢ, အအံၤန့ၣ် ကဟ့ၣ်လီၤသုလိာ်ချံက့ညၣ်ဝဲသၢဖျၢၣ်, တုၤလၢပမ့ၢ်လဲၤခီကီးလၢပှၢ်ဘၣ်ခီတကပၤန့ၣ် ယမ့ၢ်တဲသုလၢတံၤလီၤပာ်န့ၣ် သုကဘၣ်တံၤလီၤပာ်, န့ၣ်သုတဘၣ်တံၤလီၤပာ်ဒံးဘၣ် ပာ်ဃာ်ဘၣ်ကၠီ, တဘျီန့ၣ်သုသ့ၣ်ပာ်ဃာ်ဝဲဃဲ, ပှၢ်သုသ့ၣ်သၢဂၤန့ၣ် ဆိကမိၣ်လၢအသးပူၤ နဘၣ်ဃးလၢ ခွါဖါကီၢ်ဝါတဂၤဒီး တမ့ၢ်ပှၤကလီကလးဘၣ်, ပှၤဒ်သိးပှၤတဂၤအံၤန့ၣ် တုၤလၢခးပာ်အိၣ်ဒီးကျိမးတၢ်ဘှ့ၣ်မးဒီး ပှၤဒ်ပှၤကၠိကဖးဆူၣ်ညါ, ကွၢ်ဝဲန့ၣ် ဖါကီၢ်ဝါကိာ်ဘိလိၤဒီး တၢ်ဃံတၢ်ကွဲတၢ်မဲသ့ၣ်ညါဘၣ်နၤ, မ့ၢ်လၢာ်ဂီၤလ့ဝါပှၤအိၣ်ကလး, ဖါပျဲၢ်ကွၢ်န့ၣ် ဘၣ်ဒီးပှၤတဂၤဒီး အဘၣ်တဘၣ်ဒီး ပကဘၣ်ကိးလၢသရၣ်ပှၤအံၤ, ပတကိးလၢသရၣ်ဘၣ်တသ့ဘၣ်, ညါမ့ၢ်ထဲသိးပှၤမ့ၢ်ဘီၣ်န့ၢ်ပှၤလၢအနံၣ်အလါဘၣ်ဆၣ်သနာ်က့ဒီး ပှၤအံၤဒီး တၢ်ကူၣ်ဘၣ်ကူၣ်သ့ပတီၢ်ဖးထီပၠီ, ပကဘၣ်ဃီလၢသရၣ်ဒၣ်ဃီ ဆိကမိၣ်လၢသးပူၤဃဲ ဒီးတဘျီန့ၣ် အသုသ့ၣ်ဒီးတီၢ်လီၤဒီး မံဝဲတၢ်တနၤန့ၣ်ဖျိလၢမုၢ်ဝါန့ၣ်, တုၤလၢမုၢ်ဝါန့ၣ် တၢ်ကီတၢ်ခဲတၢ်တမၤတံာ်တာ်သုသ့ၣ်တၢ်နီတမံၤလၢၤဘၣ်, ပှၤမံဝဲလၢဘျဲမံ, တဘျီန့ၣ် ဂီၤခီန့ၣ် မၤအီၣ်မၤအီတၢ်ဃဲ ဃဲဃဲဃဲန့ၣ် ပှၤဒ်သိးလၢမ့ၣ်အူန့ၣ် တၢ်တလီၤပံာ်ဘၣ်, နမၤလီၤပံာ်ဂဲၤဃဲဃဲဝံၤန့ၣ်, ဝံၤဒီးကဒီးဝဲကျိဖိဝၣ်ဖိထၢၣ်ဖိမီၤဖိန့ၣ်, အပျဲၢ်ဖဲန့ၣ် အသကိးဖဲန့ၣ်သၢဂၤန့ၣ် ဝံထီၣ်ဘျါအံၤဖဲန့ၣ်သၢတဲာ်န့ၣ်, ဟဲခွါ, လွဲတခီ, အသုသ့ၣ်န့ၣ်လွဲ လွဲလွဲဒီးခီဃီၤဝဲလၢဝၤဘးခီဒီးကပၤန့ၣ် မုၢ်ဝါထီၣ်တုာ်ဒီး, ဒ်သိးလၢမုၢ်ဟဲထီၣ်တုာ်ဒီး, လွဲဝဲတၢ်အုးလီၤလၢပှၢ်တဘ့ၣ်နၤပူၤက့ၤလီၤ, တၢ်သုသ့ၣ်န့ၣ်မံလၢဘျဲမံ, အီၣ်ဝဲလၢဘျဲအီၣ်တၢ်ဂံၢ်ပှဲၤထါဒီးတဲဝဲ, နတုၤလၢ လဲၤဝဲလၢပှၢ်တဘ့ၣ်န့ၣ် တချုးယီၢ်လီၤဝဲဒၣ်လီၢ်ကဝီၤဒံးဘၣ်န့ၣ်, ဖးကီၢ်ဝါန့ၣ် ထုကဖၣ်သးကမဲာ်တၢ်ရူဒီးဝဲတၢ်ကသုကဖၣ်န့ၣ်, နံၤနူၤနံၤနူၤဃ့တၢ်လိာ်သးနၤဧၢ, ဃ့တၢ်လိာ်သး နမ့ၢ်ဒူဒီး နခၢ ယမ့ၢ်ဒူဒီးယခၢ နမ့ၢ်မၢဒီး နခၢ ယမ့ၢ်မၢဒီးယခၢန့ၣ်, ဒွးဝဲဒ်ဟဲတဘျီညါလၢလၢကဟဲစ့က့ၤတၢ်အၢတၢ်သီအဂီၢ်န့ၣ်, မိၤဆိဖးကီၢ်ဝါန့ၣ် တၢ်လီၤဝဲဒီးကီၢ်ကစၢ်န့ၣ် နတဘျီန့ၣ်, ယီၢ်လီၤလီၤဝဲပှၢ်ဖိတဘ့ၣ်နၤပူၤဒီး, အသုသ့ၣ်န့ၣ်လွဲလီၤဝဲနၤလွဲ, လွဲလွဲလွဲတၢ်န့ၣ်တၢ်လွဲဖဲန့ၣ်တုၤလၢမုၢ်ဟဲထီၣ်န့ၣ်, လဲၤတိဝဲလၢမီၢ်လီၢ်တတီၤဒီး, မီၢ်လီၢ်တတီၤန့ၣ် ဆၣ်ဖိကီၢ်ဖိလီၢ်ဒုးဖးအါဖိညါတၢ်ဒဲးဝဲ, လဲၤကွၢ်ဝဲထီၣ်တံၢ်ထီၣ်မံၤခီၣ်လီၢ်တၢ်ဟိတၢ်ဃီခီၣ်လီၢ်ဒုး, နသီသီကဲဘှဲလီၤမီၢ်ပူၤတပူၤန့ၣ်, အမိၤဆိဖးကီၢ်ဝါကွၢ်မီၢ်တတီၤအံၤ မီၢ်အံသၣ်မုၢ်, ဟီၣ်ခိၣ်န့ၣ်ကဘၣ်ဟီဟီဝဲ, ဘၣ်ပိာ်, ကွၢ်ဝဲန့ၣ်သ့ၣ်အိၣ်ဖဲန့ၣ်သၢထူၣ်ထီကတၢၢ်န့ၣ်, သ့ၣ်သၢထူၣ်န့ၣ် မိၤဆိဖးကီၢ်ဝါတဲဝဲဒၣ်သကိးသၢန့ၣ် ကဲခွါဧၢ, သ့ၣ်သၢထူၣ်အံၤဒုး, လ့ၣ်တထူၣ်, ပကထီၣ်တ့ဒဲဖိကၠီၤလၢအခံ, အဃိန့ၣ် ကျီန့ၢ်သ့ၣ်ဖိဝၣ်ဖိ နဘံလၢမးမးလီၤ. အဃိန့ၣ်ဒီး တၢ်သၢထူၣ်အံၤန့ၣ် လၢတထူၣ်ဒုးမၤသးဒိၣ်တၢ်ဖုတစဲးဖိ ပကမၤလၢအဒိၣ်တထူၣ်အံၤ, အဒိၣ်တထူၣ်အံၤ ပှၤကနၣ်, အသုသ့ၣ်သၢဂၤန့ၣ် ကနၣ်ဝဲဖးကီၢ်ဝါကလုၢ်လီၤ. လဲၤကျီန့ၢ်ဝဲသ့ၣ်ဖိဝၣ်ဖိန့ၣ် ကျီဒီးကျီ, ကျီဒီးကျီ, လဲၤကျီန့ၢ်ဝံၤန့ၣ် တ့ဒီးဝဲဒဲဖိကၠီၤတဖျၢၣ် ကျီဖဲန့ၣ်န့ၣ် ခဲလၢာ်ခဲဆ့န့ၣ် နွံဘိလီၤ. နွံဘိနာ်က့န့ၣ် တမ့ၢ်ဒ်သိးလၢနွံဘိမုၢ်ဆ့ၣ်မုၢ်ဂီၤဖိတနံၤဖိက့ဘၣ်, တဘိတဘိနဲခီဒ်သိးညါ အဃိန့ၣ်ဒီး ကျီဝဲဒုးကဘၣ်ခံချံခံချံန့ၣ်, ထီၣ်ဝံၤဝဲပှၢ်ဒီးပျံၤမုၢ်ဆှီၣ်ဘိပှၢ်တပျ့ၤတပျ့ၤ တ့ဝဲတၢ်န့ၣ်တုၤလၢမုၢ်ဘၣ်လီၤဖဲန့ၣ် 2 နၣ်ရံၣ်န့ၣ်, တ့ဒဲဖိကၠီၤတဖျၢၣ်န့ၣ် တ့ဝဲတ့ၢ်တၢ်ဖးယံာ်ညါ, မၤဝဲကျၢၤကျၢၤလီၤ. မိၤဆိဖးကီၢ်ဝါသ့ၣ်ညါဝဲပှဲၤကံပှဲၤဂီၤဧဲ တၢ်တုၤလၢတၢ်လီၤသးညါဘျီ, တဘျီန့ၣ် မိၤဆိဖးကီၢ်ဝါန့ၣ် တၢ်အသုသ့ၣ်န့ၣ် တၢ်လဲၤထီၣ်ပာ်ဝဲဘျါအ့ၣ်သ့ၣ် တၢ်ဖိတၢ်လံၤလၢကယဲၢ်မ့ၢ်အိၣ်ဒီးအသုသ့ၣ်န့ၣ် လဲၤထီၣ်ပာ်လၢဒဲဖိကၠီၤပူၤဃဲ, တဘျီန့ၣ် တၢ်ဟဲက့ၤလီၤမၤအီၣ်မၤအီဖီအီၣ်တ့အီၣ်တၢ်ဝံၤန့ၣ် မုၢ်ခံလီၤပီတုာ်န့ၣ်ထီၣ်ဝဲလၢသ့ၣ်ခံန့ၣ် သ့ၣ်ခီၣ်ထံးတဆါလီၤစံမုၢ်စံကွီၤတၢ်နီတမံၤဘၣ်တတဲဝဲ. တဘျီန့ၣ် မိၤဆိဖးကီၢ်ဝါန့ၣ် တဲဝဲဒၣ်သကိးသၢဂၤန့ၣ် ကဲခွါဧၢ, အံၤန့ၣ် မ့ၢ်ဘၣ်ဃးလၢသုကျိချံသၢဖျၢၣ်န့ၣ် တံၢ်လီၤဖဲန့ၣ် လၢန့ၣ် ခွါ တံၢ်လီၤသုဝဲ. တဘျီန့ၣ် သုသ့ၣ်န့ၣ် ပတံၢ်လီၤဝဲကျိချံဖဲန့ၣ် ဃဲဃဲတံၢ်လီၤဝဲလိာ်ချံန့ၣ် တလိဒိပှၢ်သံဖဲန့ၣ်တဂၤတဖျၢၣ် တံၢ်လီၤဝံၤန့ၣ်ခီ ခီခီဒၣ် မ့ၢ်တဲလၢဖုၣ်န့ၣ် မုၢ်ဟါတုာ်န့ၣ် မုၢ်ဟါတုာ်န့ၣ် လၢအယံၤန့ၣ် တၢ်ဟဲသီၣ်ဖြါဖြါ ဖြါဖြါန့ၣ် ဒ်သိးလၢဆၣ်ဖိကီၢ်ဖိတၢ်အိၣ်မၤဘှံးယုၢ်လၢ တၢ်ဟဲဘူးထီၣ်ဘူးထီၣ်ဒီး ကွၢ်ဝဲဖဲန့ၣ် မုၢ်ခံလီၤကဒၢဒၢကဒၢဒၢဒီးတၢ်ပာ်အၢၣ်ဒီးလၢပှၤကညီသၢဂၤနၤဧၢ, ဝဲဒီးဃဲးမါကူဖဲန့ၣ်တဂၤတဘ့ၣ်ဃဲးပာ်ဝါန့ၣ်, တဘျီန့ၣ် အတၢ်ဟဲတုၤလၢသ့ၣ်ခီၣ်ထံးဒီးကိးဝဲတၢ်လၢသ့ၣ်ခံန့ၣ် တဲဒၣ်ဖဲန့ၣ် ကသုသုကဖးဖး ကသုသုကဖး တဘ့ၣ်အဝဲန့ၣ်တၢ်ကလုၢ်သီၣ်, ဝ့ခွါ, ဝ့ခွါ, ပှၤအိၣ်လၢသ့ၣ်ခံတဂၤဂၤ, အအံၤသ့ၣ်ခိၣ်အံၤန့ၣ် ပတဝီသးပှၢ်ဒီးမၢလီၤပှၤလၢပကဘၣ်ဟဲကူၣ်က့ၤ, အဃိန့ၣ်ဒီးဝံသးစူၤလီၤနၤဧၢ, ပှၤမ့ၢ်အိၣ်လၢသ့ၣ်ခံတဂၤဂၤဒီးဟဲက့ၤလီၤ ခဲကအုဒီးပာ်ကိးအူန့ၣ်န့ၣ်, ဒီးကဘၣ်ဒိဘၣ်ထံးလီၤကၢ်ဘၣ်ဒီးသု, ဟဲက့ၤလီၤတၢ်တဲအီၤခွါ, မၤလၢသ့ၣ်အဂၤတခိၣ်ဒီး လၢန့ၣ်ခံဂၤသၢဂၤလွံၢ်ဂၤန့ၣ်သဲဘၣ်, မ့မ့ၢ်လၢမိၤဆိဖးကီၢ်ဝါသကိးသၢဂၤန့ၣ်တသဲနီတမံၤဘၣ်, နပှၢ်ကိးဒီးကိးတဲဒီးတဲ, ဖးကီၢ်ဝါကွၢ်တၢ်ဘျးဘျး, ကဲခွါ, အဝဲန့ၣ် သုကတီၢ်သးလံဧါ, လၢန့ၣ်ခံဂၤသၢဂၤတဲဝံၤဒီးအယါထီၣ်ဃဲၤတၢကွၢ်, တၢကွၢ်နၤ ကိးအူဒီးကူၣ် ကိးအူဒီးကူၣ် ကူၣ်သ့ၣ်ဖးဒိၣ်န့ၣ်, တဘျီန့ၣ် ဖးကီၢ်ဝါမၢဝဲအသကိးသၢဂၤန့ၣ် ပညိၣ်လီၤကျိန့ၣ် လၢန့ၣ်သၢဂၤပညိၣ်လီၤကျိက့ၤလီၤ. အဝဲပညိၣ်လီၤဝဲန့ၣ် တၢ်တယံၤဒံးဘၣ် တၢ်ကွၢ်လီၤဝဲဖျါမူနီၢ်ယါန့ၣ်, တဘျီန့ၣ် အသုသ့ၣ်သၢဂၤန့ၣ် ပညိၣ်လီၤဝဲလိၤလံဧါ လိၤလံထံၣ်န့ၣ်, နမိၢ်ဆိဖါကိးဝါတဲအီၤမ့ၢ်လိၤန့ၣ်ခးတခီ, ကိးဒီးဝဲတၢခံသၢန့ၣ် လၢတၢခံသၢဝံၤန့ၣ် သုသ့ၣ်သၢဂၤခိးဝဲလီၤထံၣ်န့ၣ် ကျီပအိၣ်ဒီးဖဲန့ၣ်သၢထံၣ်လံနၤဧၢနၤ. ဒီးတုၤလၢကျီပအိၣ်ဒီးဖဲန့ၣ်သၢထံၣ်တဘျီဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပၢ်, တဘျီန့ၣ်ဘၣ်ဃးပၢ်ကူၣ်သ့ၣ်လၢသ့ၣ်ခီၣ်ထံးသၢဂၤန့ၣ် တဲတသ့လၢၤဘၣ်. နပၢ်ကီၢ်ပၢ်သူပှၢ်သံထံဝဲလၢကလုၢ်သၢထံၣ်ဖဲန့ၣ်ပူၤန့ၣ်, ရၤအံၤလီၤလၢဟီၣ်ခိၣ်လိၤန့ၣ် ပှဲၤကီၢ်ပၢ်သူခံခူငွဲလူန့ၣ်, တဘံၣ်အဃိန့ၣ် တၢ်တဲဝဲအိၣ်မးဖဲန့ၣ်ဆိၣ်ထီၣ်ကျီန့ၣ်, နသုသ့ၣ်သၢဂၤန့ၣ်ကွၢ်လီၤဝဲ, ကနၤမ့ၢ်ဝဲ, ပှၤသးခုဝဲဒိၣ်ကတၢၢ်, ခးသံဘၣ်တၢ်ဒူတၢ်ကိၢ်တၢ်အၢတၢ်သီမံၤကဲ, မိၢ်ဆိဖါကိးဝါတဲ, ထံဆးထံဆးခွါ, ပှၤသုသၢဂၤဒုး, နသုခးကျိဒုးသုကံဒ့ဘျၢဂ့ၤကတၢၢ်နၤ, တၢ်တဲခွါ, စုဒ့တဘျၢကလဲၣ် စုဒ့ဘျၢဝဲသ့, တဲဒၣ်ဖဲန့ၣ် ကသုသုကဖးဖး ကသုသုကဖးဖးပူၤန့ၣ် နတပစၢ်ဖိဒီး, လၢယံၤန့ၣ်တၢ်ဟဲကိးဖးတခါနၤဧၢ, နတၢ်ကိးန့ၣ်, ဖုလံ, ဖုလံ တဘျီန့ၣ် မ့မ့ၢ်လၢမိၢ်ဆိဒီသကိးသၢဂၤန့ၣ် ဟ့ၣ်ဝံခွါခွါခွါ, အမိၢ်ပှၢ်ဟဲလံ အမိၢ်ပှၢ်ဟဲလံ, အမိၢ်ပှၢ်ဟဲဒုး, ဘၣ်အါလၢနစုဘိလီၤနၤဧၢ, နၤဧၢ, တဘျီန့ၣ် ပှၤသုသ့ၣ်န့ၣ် ဂုၤလီၢ်ခံဃဲ, ပှၤတၢ်ကိးပသူန့ၣ် ဘူးထီၣ်ဘူးထီၣ်တဘျီအဃိန့ၣ် တၢ်ပာ်အီၤဒီးလၢဖုသးပှၢ်ဝါခီၣ်တဂၤန့ၣ် ခိးသးခုဆိဝါဟၢကျါ, အဲကွၢ်လီၤဒုး နထံၣ်လၢန့ၣ်ပှၤရ့လီၤဖဲန့ၣ်သၢဂၤန့ၣ် ဝါတဘျီအဃိန့ၣ်, ဟဲကိးပသူကိးဖှါန့ၣ် ပှၤဒၢဟီၣ်ဒၢယဲန့ၣ်, ယလံၤဖိ, မ့ၢ်မတဂၤတၢ်မၤအၢမၤသီမၤအူမၤဝ့ၢ်မၤသုတဘၢဘၢဂၤလဲၣ်, တၢ်မၤသုကဲဘၣ်သးထံၣ်မးလၢအမိၢ်ပှၢ်န့ၣ် ဖုလံ ဖုလံဧၢ, ပှၤကိးဖှါဝဲန့ၣ် နတဘျီဖဲန့ၣ်, တဘျီဖိနၤ ပှၤသးပှၢ်န့ၣ် ကိးဖှါဖဲန့ၣ်ဝံၤန့ၣ် ကွၢ်တၢ်လၢ သုးထံၣ်န့ၣ်မ့ၢ်သး ချံန့ၣ်အိၣ်မးဂီၤအု, ဖးပျဲၢ်ပိၢ်န့ၣ် သုးခံဂၤသၢဂၤလွံၢ်ဂၤန့ၣ် ဟဲက့ၤလီၤလၢသ့ၣ်ခီၣ်ထံးလံတဘျီဃီ, ဟဲက့ၤလီၤမ့ၢ်တဟဲက့ၤလီၤလဲၣ်, ထံချီဆၢဖိ, ပှၤ အဝဲန့ၣ်ကိးပသူကိးဖှါန့ၣ် တဘျီန့ၣ်ဒီး မိၤဆိဖါကီၢ်ဝါဒုးအပှၤကညီ ကမၤတဘၣ်ဘၣ်အံၤ ဖးပျဲၢ်န့ၣ် တၢ်တၢ်ထးအုးထီၣ်ဝဲပစီၣ်လၢကိာ်ဘိလိၤ မ့ၢ်တၢ်ဂ့ၤတၢ်ဝါသ့ၣ်ညါဘၣ်. ဖးပျဲၢ်ဘ့ပအါထီၣ်ဝဲလၢကျိပျီခိၣ်ထီၣ်ပူၤန့ၣ်, ဖးပျဲၢ်ဂီၢ်လီၤဝဲကျိန့ၣ်, နထုကဖၣ်သးကမဲရူဒီးဝဲတၢ်ကသွံကဖၣ်န့ၣ် နံၤနူ နံၤနူနံၤနူတဘျီဖိန့ၣ်မၤလၢ အိၣ်ဖှါ အိၣ်ဖှါ အိၣ်ဖှါ, ပှၤဆ့ၣ်လီၤဝဲလိၤလိၤဒီးဖုသးပှၢ်တဂၤန့ၣ် ခိၣ်တိသးဒီးခိၣ်တိသးန့ၣ်, တဘျီန့ၣ် မိၤဆိဖါကီၢ်ဝါဆ့ၣ်လီၤဝဲလိၤလံဧါ, လိၤလံထံၣ်န့ၣ်, မိၤဆိဖါကီၢ်ဝါခိးဝဲလီၤထံၣ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်ထံၣ်ဃီန့ၣ်, နဘၣ်ဃးလၢသ့ၣ်ခီၣ်ထံးဖုသးပှၢ်တဂၤန့ၣ်, နပာ်ကီၢ်ပာ်သူဂဲၤပျဲဝဲဖဲန့ၣ်ဟီၣ်ခိၣ်ကျါမ့ၢ်သ့ၣ်ညါလၢၤဘၣ်. နသ့ၣ်လၢအူကျါဝဲလၢအူကျါန့ၣ် ပာ်ကီၢ်ပာ်သူဝဲလၢကလုၢ်ပှၢ်သံတထံၣ်န့ၣ်, တၢ်တဲဝဲဒၣ်ဖဲန့ၣ် တၢ်ခိၣ်တၢ်ဃၢၤန့ၣ် တၢ်သီၣ်တၢ်သဲတၢ် နမ့ၢ်တဲလၢအလၢာ်န့ၣ် ကလံၤမးတအူလၢၤဘၣ်နၤဧၢ, နဘှ့ၣ်ယုၢ်ကလဲၣ်, ကီၢ်ပာ်သူဝဲဖဲန့ၣ် ကတၢၢ်ဒုးရံးလီၤမးဖဲန့ၣ် ဘိ အိၣ်မးဆိၣ်ထီၣ်ကျီ သူယုၢ်တဒုန့ၣ်, တဘျီန့ၣ် မိၤဆိဖါကီၢ်ဝါန့ၣ် အူဝဲအကျိပျီခိၣ်ထီၣ်န့ၣ် အိၣ်ဖှါ တၢ်လၢကဲအီၤမိၤဆိဒုးကဘၣ်မ့ၢ်ယဲအံၤ, ဝါဒ်သိးလၢ အသကိးအခွါဖိသၢဂၤန့ၣ်သၢ, နတၢ်ကိးဝဲ, ဘၣ်ဃးလၢပှၤဒုး, ပှၤဃးဃ့နၤ ပှၤလံတကံကၠီၣ်ဝဲကဲနၤ, ခူကစၢ်ကီၢ်ကစၢ်အံၤ, တဘၢဘၢအံၤန့ၣ် ခးဝဲထံဃီတၢ်ရ့ဒုး, နပှၤဒုး, တၢ်သ့တၢ်ဘၣ်ကဖးအါ, သုသ့ၣ်သၢဂၤန့ၣ် ကွၢ်လီၤမ့ၢ်ယၤခီယၤခီသ့ဘၣ်. တဘျီန့ၣ်ဒ်သိးလၢ မိၤဆိဖါကီၢ်ဝါန့ၣ် ဖးပျဲၢ်တၢ်အံၤလီၤကဒီးကျိချံပှၤသးလိၤချံလၢအသီန့ၣ်, တ့ၢ်လီၤဝဲလၢမုၢ်နီၢ်ဝံၤန့ၣ် အဝဲခီဝဲတၢ်တသီၣ်တသဲဘၣ်. နတဘျီဖိလၢတၢ်တဲဝဲ, တၢ်ဘၢၣ်စၢၤကအိၣ်ဖဲန့ၣ်တခီနၣ်ရံၣ်မးတအိၣ်ဘၣ်. လၢယံၤန့ၣ် တၢ်ဟဲသီၣ်ညါမး, တၢ်ဟဲသီၣ်ဘူးထီၣ်, ဘူးထီၣ် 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 ဟဲသီၣ်တုၤန့ၣ် ပှၤတၢ်ပာ်အၢၣ်ဒီးလၢပှၤကူပှၤကညီတကူၣ်သ့ၣ်နၤဧၢ ကဘၣ်မးပှၤဂၤ 20 ဘျဲၣ် 30 န့ၣ်, ဟဲဟီၣ်ညါမးဧၢ, တဖု, ဂၢၢ်ထၢၣ် ဂၢၢ်ထၢၣ်န့ၣ်, တၢ်ပှၤသံနကိးဂၢၢ်တလၢၤ နဟဲဟီၣ်ကိးဖဲဖဲန့ၣ်တဘ့ၣ်အဃိန့ၣ်, ကၠီဒီးက့ၤမးဖုသးပှၢ်ကၠိပှၤသၢဂၤနၤကၠိကၠီဒီးဝဲဝံၤန့ၣ်, ပၢ်, အနၤတၢ်, တၢ်ကိၢ်တၢ်ဂီၤဘၣ်မးပှၤလဲၣ်, သုသ့ၣ်န့ၣ်တၢ်တဲဝဲကဲခံကဒၢလီၤမၤစှၤ, က့ၤဖဲန့ၣ်တၢ်မိၤဆိဖါကီၢ်ဝါကွၢ်လီၤတၢ်သဲဘၣ် နတဘျီန့ၣ်ခီဝဲနၤ, ပှၤနၤခီ, ခီခီခီန့ၣ် ပှၤတဘျီန့ၣ်တၢ်ကဘၣ်လၢဖးဖီမုၢ်တကွၢ်လါန့ၣ်, တုၤမးလၢဖးဖီမုၢ်တကွၢ်လါန့ၣ်, လီၤလၢလၢ်တကပၤန့ၣ် ပှၤတၢ်ဟဲကိးသီတခါနၤဧၢနၤ, အၢ တၢ်ဖု, အၢ တၢ်ဖုအီၤ, အၢ တၢ်ဖု မိၤဆိဖါကီၢ်ဝါဆိကမိၣ်ဝဲလၢသးပူၤ, လဲၤပှၤဂၤတဘ့ၣ်, မ့ၢ်အကစူးကစၢ်အါရၣ်လံ, အကစူးကစၢ်အါထုးပသံတဘၢဘၢဘျီဒုးဘၣ်ဒီး, ခူကစၢ်ကီၢ်ကစၢ်ကဟဲက့ၤအိၣ်ညါဒီခူဒီဝ့ၢ်အသးဒၣ်လံ, မွၤတထံၣ်မွၤတထံၣ်, ဒွးဝဲကဘၣ်ထီၣ်လၢခဲဂီၤန့ၣ်, တဘျီန့ၣ်, အတၢ်ဟဲကိးဘူးထီၣ်ဘူးထီၣ်တဘ့ၣ်အဃိန့ၣ် တၢ်ပာ်အၢၣ်ဒီးလၢဖံသးပှၢ်နၤကၠီဒီးဆိခံတခံန့ၣ်, ဟဲမၤဂီၤန့ၣ်, ဟဲအတုၤလီၤဒုး, ထိလီၤကွၢ်တၢ်ကွၢ်တၢ်ဘျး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  နယီၤဒီးကိးလၢသုးခံန့ၣ်, ကွၢ်ဒီးယၤခီယၤခီ, အၢ ယလံၤဖိ, ဝဲဖံလံၤ, ပယဲၢ်ဖံလံၤ သုအိၣ်မးလၢသုးခံန့ၣ် မ့ၢ်သုထံၣ်ပှၤဟဲဃ့ၢ်ဟဲဟးပာ်, သုထံၣ်တၢ်ဖုဝါခိၣ်ဟဲဖဲနီၣ်ဂၤယၤ, အအံၤဒၣ်, အတၢ်လိၣ်တၢ်လဲၤအိၣ်ဒီး ယဟးဃုမးလၢမုၢ်ဆါဒီနံၤ ဟဲဃုအီၣ်ဃာ်တၢ်လီၤမၤထၢၣ်ဒီး, ယလံၤဖိ, မ့ၢ်သုထံၣ်သုသ့ဘၣ်နီၣ်ဂၤယၤ သုမ့ၢ်ထံၣ်ဒီးတဲပျးကွၢ်ဖံလံၤ, ပှၤအိၣ်ဃဲ နပာ်တသဲဘၣ်, မိၤဆိဖါကီၢ်ဝါကွၢ်တၢ်ဘျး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 , ဖံသးပှၢ်န့ၣ် ကိးဒီးကိးကိးဧါ, ယလံၤဖိဧၢ, အအံၤဒီးမ့ၢ်တပိၢ်ဂ့ၤမ့ၢ်တတဲဂ့ၤန့ၣ် ဟဲက့ၤလီၤလၢသ့ၣ်ခီၣ်ထံးလၢယဲၢ်ဖံဆံး, ပၢ်ဟဲက့ၤယါအီၤတဘျုးတၢ်ခါ ဟဲက့ၤအီၣ်သဲမုၢ်သဲသၣ်, ပှၤဟဲက့ၤအီၣ်မိၢ်အီၣ်ခွါလၢသ့ၣ်ခီၣ်ထံးလၢယလံၤဖိ, နကိးဒီးကိး, ကိးဒီးကိးနၤ, မိၤဆိဖါကီၢ်ဝါဆိကမိၣ်တလါသးပူၤ တၢ်လၢတၢ်အၢတၢ်သီဒီးမွၤဒီး ကဘၣ်မွၤကၠီဖဲလီၤ ပာ်တ့ၢ်စံးတပံးဘၣ်, ဖးပျဲၢ်ဂီၢ်လီၤဝဲကျိလိၤလိၤဖံသးပှၢ်န့ၣ်, ပဲအိၣ် ယလံၤဖိဧၢ, ခးဖံ, ပၢခးဖံတဂ့ၤယၢ, နခးဖံဖံမၤပ့ၢ်ဝဲလဲၣ်, ဖးကီၢ်ဝါကွၢ်လီၤသဲဘၣ်နၤ, ကွၢ်ဝဲတၢ်ဖံသးပှၢ်န့ၣ် ဟူထီဟူလီၤ တၢ်ဆ့ၣ်ဝဲတလိၤက့ၤဘၣ် တဘျီန့ၣ်တၢ်ကိးဖှါန့ၣ်ဖံလံၤ, ခးဖံတဂ့ၤ, ခးဖံတဂ့ၤန့ၣ်, မိၤဆိဖါကီၢ်ဝါအါ, ကွၢ်ဖံသးပှၢ်, လဲၤ, ခွါ, ဖံသးပှၢ်ဂ့ၤ မ့ၢ်သုဝၣ်လီၤဆဲးခိၣ် သုမွၤတဘူၣ်ယၤ, တၢ်တဲအီၤသ့ၣ်ညါခွါ, မၤဘူၣ်မၤ, မၤ, တဘျီန့ၣ် သုသ့ၣ်သၢဂၤန့ၣ် ဟဲက့ၤလီၤတၢ်ဖိထံလၢသ့ၣ်ခီၣ်ထံးဃီဃာ်ဃီဃာ် တၢ်ဖိဝဲဝံၤန့ၣ် နကွၢ်ဒီးဖဲန့ၣ်တဘ့ၣ်အဖိလဲၣ် ဖံသးပှၢ်ကနၣ်အီၣ်ထံန့ၣ် ဘံဘူစၢၤသၢကလၢ်ပာ်, ခဲအံၤခီဒီးခံခူ, ခံခူခံခူတဘ့ၣ်အဖိန့ၣ်, နသုသ့ၣ်သၢဂၤန့ၣ် မွၤဝဲဖံသးပှၢ်တန့ၢ်တဝၤမးနၤ, ဖံသးပှၢ်န့ၣ် ခီၣ်ဒ့နဲစဖရဲကိးလီၤ နပှၤ, စံၣ်အကနိတၢ်ဂံၢ်ဆူၣ်တံၢ်နၤ, တဘျီန့ၣ် မိၤဆိဖါကီၢ်ဝါန့ၣ်, ဖးပျဲၢ်ဟဲက့ၤလီၤကီၢ်ငါ, ကီၢ်ငါဟဲက့ၤလီၤလၢဘူးတံၢ်လံန့ၣ်, ပှၤဖံသးပှၢ်န့ၣ် ကွၢ်ညါမးမိၤဆိဖါကီၢ်ဝါန့ၣ်, ဖဲလဲၣ်ဖံလံၤ, နဖံဟဲလၢတၢ်ဂ့ၤဝါဒီး နမၤမၤဖံလၢတၢ်အၢတၢ်သီ, နဆိကမိၣ်လၢသးလၢနမိၢ်န့ၣ်ဆံးဃဲလဲၣ်, နခးပှၤဖံတထံၣ်မ့ၢ်ကကဲက့ၤ, မ့ၢ်ကဲကဲ မ့ၢ်တကဲဘၣ်န့ၣ် နပှၤသၢဂၤဒီး ဖံဘီကီးကိးဂၤလီၤ. မိၤဆိဖါကီၢ်ဝါကွၢ်ကွၢ်, ဖံဧၢ, ပှၤသးပှၢ်တဲဝဲဒၣ်, နီၢ်ဒူကူအနၢ်တလိၤ, အနၢ်ဘျးထီလၢလ့လိၤတဲဝဲ, သိၣ်တန့ၢ်လၢနီၢ်တီယီၤ, ဒ်သိၣ်ဒ့ဟးဖျိးလီၤ. နမ့ၢ်ဘၣ်သးတၢ်တၢ်, ဖးပျဲၢ်ဂီၢ်ဃီကျိန့ၣ် လိၤလိၤဖဲဖံသးပှၢ်သးနၢပှၢ်ဒီးသးနၢပှၢ်န့ၣ်, ဖံသးပှၢ်န့ၣ် ကွၢ်တၢ်မၢဒီး, နမ့မ့ၢ်လၢဆိမုၢ်ဆိခံသ့ၣ်ညါဘၣ်နၤ တၢ်လီၤမၢ်လၢကၠီ တၢ်လီၤပံာ်လၢကၠီန့ၣ်, ဖးကီၢ်ဝါဆ့ၣ်ဂီၤလိၤလိၤဖဲန့ၣ် သးနၢပှၢ်ဒီးသးနၢပှၢ်န့ၣ် ဖးပျဲၢ်ခိးဝဲထံၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်နၤ ဖံသးပှၢ်န့ၣ် သးနၢပှၢ်န့ၣ် တၢ်တဲဝဲလီၤလဲၤခွါန့ၣ် ပကိးပသူသူၣ်ဂဲၤမီၤန့ၢ်ချုးလၢၤဝဲလီၤ. ရံအီၤထီခိၣ်မးလၢချၢဃံန့ၣ် ဘိ, ကစၢ်မၤညါ သံဝဲဖဲန့ၣ်ဆိၣ်ထီကျီန့ၣ်, မ့မ့ၢ်လၢတကိးခွါသၢဂၤန့ၣ် ဟဲက့ၤကွၢ်လီၤဝဲအါအါ, နပာ်သးပှၢ်ဂၤဒၣ်, ဂၤပာ်ကူပာ်ကညီနီတဘျီဝဲလီၤ. တၢ်တဲဝဲဒီးသးနၢပှၢ်န့ၣ် ဖျိဖရၣ်န့ၣ် ပူၤဃီမးတကိးဖဲန့ၣ်, နကွၢ်ဂ့ၤ, မိၤဆိဖါကီၢ်ဝါဟဲက့ၤလီၤကွၢ်ဒီး ကဘၣ်မံဝဲဒ်အံၤဧၢ, သးခုဝဲဒိးကတၢၢ်ကွၢ်ဝဲပာ်သၢဂၤဒုး, အတၢ်နးကလုၢ်မုာ်နီၤနၤ, က့ၤထီၣ်ကဒါက့ၤလၢသ့ၣ်ခံတဘျီန့ၣ် အိၣ်ဝဲတုၤလၢမုၢ်ဝါထီၣ်န့ၣ် နတုၤလၢမုၢ်ဝါထီၣ်ဘျီန့ၣ် မိၤဆိဖါကိးဝါကွၢ်ဒီးယၤခီယၤခီ ပာ်သံပာ်ပှၢ်ထံၣ်ဝဲအလီၢ်အကျဲတၢ်နီတမံၤလၢၤဘၣ် သ့ၣ်န့ၣ်ပှၤတကူၣ်ပှၤတလဲဘၣ်, သ့ၣ်ညါဝဲလၢတၢ်ဂဲၤအီၤမနုၤမးနီၤ. တဘျီန့ၣ် မိၤဆိဖါကိးဝါန့ၣ် တဲဝဲဒၣ်ပှၤသၢဂၤန့ၣ် ကဲတၢ်ဒီးခွါဧၢ, ဒုးဘျါအ့ၣ်ဒုးပကစးထီၣ်ဒွဲၣ်လီၤ. ကဲ, တီလီၤကွီၤတခီ, သုသ့ၣ်န့ၢ်ထီၣ်ဝဲဘျါအ့ၣ်န့ၣ် ပှၤတီလီၤဝဲအကျိၤန့ၣ် တၢ်တဲတသ့လၢၤဘၣ်နၤ တပျ့ၤ တပျ့ၤတပျ့ၤန့ၣ် ပှၤတကွဲးဝံၤတကွဲး တကွဲးဝံၤတကွဲးန့ၣ် တၢ်မၤဝဲတုၤလၢမုၢ်ထူၣ်ထီၣ်ညါက့ၤ, အဒီးဝဲဒီးထံၣ်န့ၣ် ပၢ ကဲကပြုၢ်ပာ်မုၢ်ထူၣ်ပှၢ်န့ၣ် ပၢ သုသ့ၣ်န့ၣ်အိၣ်လၢတၢ်လူၢ်ခီၣ်ထံး ဟဲက့ၤအိၣ်က့ၤလၢထံဝၢ်ဘးခီတကပၤန့ၣ် နတၢ်မ့ၣ်အူကဲတၢ်ပျီရ့ တၢ်ဘျါအ့ၣ်ဒီး နဒွဲၣ်အီၤကဲဝဲသု, တၢ်ကလုၢ်ကီသီၣ်ညါန့ၣ် ပၢ တၢ်လီၢ်အံၤအိၣ်တသ့အိၣ်တဘၣ်အိၣ်တဘူၣ်အိၣ်တကဲလၢၤဘၣ်, တၢ်ဒူတၢ်ကိးအလီၢ် တၢ်အၢတၢ်သီအလီၢ်ဧၢ, ပယီၤတခီ, ပယီၤတခီန့ၣ် တၢ်မ့ၢ်ခူကစၢ်ပှၢ်ကစၢ်ဒံး ဖိဖိလံၤသ့ၣ်ညါမးနၤ, ပာ်တၢ်အၢထံန့ၣ်လီၤမၢ်စှၢၤ, တဘျီန့ၣ် နမိၤဆိဖါကိးဝါန့ၣ် အိၣ်ဝဲတုၤလၢမ့ၣ်အူယၤမ့ၣ်အူပံၤန့ၣ်, သုသ့ၣ်ကွၢ်လီၤမဲာ်ဘၣ်နၤဘၣ်နၤ, ဘၣ်က့ၤလီၤဝဲ, ထွဲဒီးခီဒီးဟဲက့ၤနၤ, ဒီးမ့ၢ်တဲလၢဖုၣ်န့ၣ် ဟဲက့ၤတဲဝဲပျးဝဲတဝီသးပှၢ်သ့ၣ်, ဟဲက့ၤတုၤလၢတဝီန့ၣ် တဲပျးဝဲပှၤဒူဖိတဝီဖိလၢတၢ်ဂ့ၢ်တၢ်ကျိၤ ပာ်ပာ်သူၣ်ခုသးခုနၤဧၢ, တဘျီန့ၣ် မ့မ့ၢ်လၢမိၤဆိသၢဂၤန့ၣ် အအါတဲဝဲမိၤဆိဖါကိးဝါလၢဘျီညါဒုး ပကဘၣ်ကိးနၤလၢသရၣ်လီၤ. နဃ့ကဲဝဲအပျဲၢ်ဒီး မိၤဆိဖါကိးဝါတဂ့ၤလိာ်ဘၣ်, တၢ်တဲပျးဝဲမိၢ်ပၢ်ဝံၤန့ၣ် ပယၢ်ထီၣ်ဝဲမိၤဆိဖါကိးဝါခံန့ၣ်, က့ၤဝဲလၢဖါကိးဝါဟံၣ်ဃီန့ၣ်, တုၤလၢက့ၤတုၤလၢဖါကိးဝါဟံၣ်ဃီဒီး ပာ်ကဲဝဲဖါကိးဝါလၢသရၣ်, ပှၤပာ်ကဲဝဲဖါန့ၣ်, တဘျီန့ၣ် နဒ်သိးလၢမိၤဆိဖါကိးဝါန့ၣ် နကစၢ်ပာ်လီၤဝဲသး, တဘျီညါဒုးမ့မ့ၢ်မးလၢ ယအိၣ်ဒီးယပျဲၢ်ဒုး ယမ့ၢ်ဘၣ်မၤလိအီၤလၢတၢ်ကသွံကဖးသ့, ယမၤလိသ့လီၤ. ဘၣ်ဆၣ်သနာ်က့န့ၣ် တုၤမးလၢယအိၣ်ဒီးယပျဲၢ်ဘျီအံၤဒုး ယဲဒၣ်အံၤန့ၣ် ယကဘၣ်ကွၢ်ဟံၣ်ကွၢ်ဃီလီၤ. ဘၣ်ဃးလၢမိၤဆိတကပၤဒီး ဘၣ်ဒီးဒုးဆူညါဒုး ယကဘၣ်ပတုာ်က့ၤလီၤ. ယတဟးအီၣ်ခူအီၣ်ပှၢ်ကြီကြီလၢၤဘၣ်. တုၤလၢအိၣ်ဒီးပျဲၢ်ဘျီဒုး နကဘၣ်ကွၢ်တၢ်လၢဟံၣ်လၢဃီလီၤ. တဘျီန့ၣ် မိၤဆိဖါကိးဝါန့ၣ် ပာ်က့ၤဝဲအကျိအဝး ထူၣ်ပျီဝဲန့ၣ် ဂီၢ်ဒီးက့ၤလၢတပှၢ်ခိၣ် ပာ်က့ၤလၢအလီၢ်အကျဲဒီးအကစၢ်န့ၣ် ပတုာ်က့ၤအမိၤဆိတၢ်မၤ, သဲၣ်လိက့ၤဝဲလၢအပျဲၢ် ဘၣ်ဃးလၢတၢ်ကသွံကဖး ဒီးတၢ်သူတၢ်ဂ့ၤတၢ်ဝါ တၢ်တရၢန့ၣ် အဝဲန့ၣ်မၤလိက့ၤဝဲလၢအပျဲၢ်, ဒီးအကစၢ်န့ၣ် တၢ်ကဲက့ၤပာ်ခီၣ်ဟံၣ်ခီၣ်ဃီကွၢ်ဒူကွၢ်တဝီ ကဲက့ၤလၢသရၣ်တကပၤန့ၣ် ဒီးတဘျီန့ၣ် အဝဲဒီးအိၣ်ဖံးအီၣ်မၤအီၣ်အိၣ်ဝဲဒ်လၢညါပူၤကွံာ်အသိးဒီး ကတၢၢ်ဝဲဒၣ်န့ၣ်လီၤ. မိၤဆိဖါကိးဝါ, မိၤဆိဖါကိးဝါအံၤတကူးဒုး ကတၢၢ်ဝဲဒၣ်လံ. ယတဲဒၣ်ဒီးလီၤတိၢ်လီၤတဲာ်ကမူၤကမၣ်တလၢကၠီပှၤကအိၣ်, ဒီးပှၤလၢကနၣ်မ့ၢ်မုာ်ဒီးဟ့ၣ်ဂံၢ်ဘါနီၢ်ကိးဒံကိးဂၤဒဲး ဘၣ်ဃးလၢဖးဘံၣ်ခိၣ်ဒုး လၢခဲဂီၤမး လဲၤတၢ်မၤဟဲက့ၤမ့ၢ်ချုးမး, အဃိန့ၣ်ဒီး မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, မၤလၢဂီၤဘၣ်လၢဂီၤ, မၤလၢဟါအီၣ်ဘၣ်လၢဟါ, မၤတသီအီၣ်တလ့ၣ် မၤတလ့ၣ်အီၣ်တမံၤနံၤ, အဝဲန့ၣ်မ့ၢ်တၢ်ဆၢဂ့ၤဆၢဝါဘၣ်သုကိးဂၤဒဲး, တၢ်ဘျုးလီၤနီၤ.